ဖုဖုမံၤလၤကဟဲတဲလီၤဒီးတၢ်လၢပျၢၤဖိတဖျၢၣ်လီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ဖုမံၤလၤကဟဲတဲလီၤမတၤလၢပျၢၤလဲၣ်, နီၣ်ထိၣ်လွံၢ်ထူဒီး အဝဲဒၣ်နီၣ်ထိၣ်လွံၢ်ထူ အဝဲဒၣ်ကၠီဒ့တနၤ နဖုမံၤလၤကဟဲတဲ နီၣ်ထိၣ်လွံၢ်ထူဒီးကၠီဒ့တနၤလီၤ. အိၣ်ခိးကနၣ်ဝဲကိးဒံကိးဂၤဒဲး ဖိသ့ၣ်လံၤသ့ၣ်ဧၢ, အံၤ ဖုမံၤလၤကဟဲတဲဝဲဒၣ် နီၣ်ထိၣ်လွံၢ်ထူဒီးကၠီဒ့တနၤ, ခိးကနၣ်ဝဲကိးဂၤဒဲး ကၠီဒ့တနၤန့ၣ် အိၣ်ဝဲဒၣ်လၢသဝီတဖျၢၣ်က့ၤ, နီၣ်ထိၣ်လွံၢ်ထူန့ၣ်ဒုး အိၣ်ဝဲဒၣ်လၢသဝီတဖျၢၣ်က့ၤ, နတထံၣ်န့ၣ် ဒ်သိးလၢ အဝဲဒၣ် ကၠီဒ့တနၤန့ၣ်ဒုး မၤသးလၢ တၢ်တအိၣ်တယၢၤက့ၤဘၣ်, နတထံၣ်န့ၣ်ဒုးတဲပၠးဝဲဒၣ် နီၣ်ထိၣ်လွံၢ်ထူဃီန့ၣ် မ့ၢ်လၢပှၤတၢ်အိၣ်တၢ်ယၢၤဖိလီၤ. ကၠီဒ့တနၤန့ၣ်ဒုး ပှၤမ့ၢ်တထံၣ်န့ၣ်ဒုး ကၠီဒ့တနၤန့ၣ် တဲဝဲဒၣ်အမိၢ်ပၢ်န့ၣ်, နတဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ, အံၤဒုး သးဝဲဒၣ်ဒုး သးအိၣ်ဒီးသုဒုးအိၣ်နၤအံၤဒုး ဘၣ်မၤဒ်လဲၣ် တၢ်တယာ်တဘၣ်လၢၤဘၣ်. နတဲဒၣ်အမိၢ်ပၢ်တဲအီၤဖိခွါဧၢ, ဒီးတၢ်နအိၣ်တဂၤလဲၣ် နလဲၤဖဲးအီၣ်သံဖဲးအီၣ်ဃုာ်နၤပှၤ တဲဝဲဒၣ် မိၢ်ပၢ်ဧၢ, တၢ်ကၢၣ်သးဒိၣ်မးနၤလၢဖဲးသံဖဲးဃုာ်ဒုး ဘၣ်သးဟးယိးထီၣ်လၢကျိ ဘၣ်သးလဲၤဃုအီၣ်ဃာ်န့ၣ် ကၠီဒ့တနၤန့ၣ် အါ ဒီးနကလဲၤဃုအီၣ်ဃာ်အီၣ်တၢ်ဖုလဲၣ် နအါ တဲဝဲဒၣ် အိၣ်ဝဲဒၣ်လၢတၢ်ပှၢ်မုၢ်သီထိဘိ ပဘၣ်လဲၤဃုလဲၤဃာ်ဝဲတၢ်န့ၣ် နသ့ၣ်ဒုး အါ သ့ၣ်ညါယဲလဲၣ်န မ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၤန့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်သးဝဲဒၣ်ဒုး ဘၣ်ဒီးသးကဃုအီၣ်ဃာ်အီၣ်တၢ်လီၤ သးမိၢ်သးပၢ်ဒုး ဘၣ်ကိၢ်ဘၣ်ဂီၤဘၣ် နထံၣ်န့ၣ်ဒုး မ့ၢ်ကၢ်သိးလၢကၠီဒ့တနၤန့ၣ် တထံၣ်န့ၣ်ဒုး ဝဲအိၣ်ဝဲဒၣ်လၢဟံၣ်လၢဃီန့ၣ် လဲၤဖဲးန့ၢ်အမိၢ်ပၢ်ဃုာ်တလီၢ်ယဲ နတဲပၠးဒၣ် လဲၤဖဲးန့ၢ်ဝဲမိၢ်ပၢ်ဃုာ်ဝံၤလံ နသ့ၣ်ဒုး ဖဲးဝဲဝံၤဘျီဒုး တဲဝဲဒၣ် မိၢ်သ့ၣ်ပၢ်သ့ၣ်ဧၢ သးဖဲးန့ၢ်သုဃုာ်ဝံၤလံ အံၤဒုးသးကဟးထီၣ်ယဲလီၤ ယိးထီၣ်ဝဲဒီး အပၢ်ကျိတခိၣ်ယဲ နတထံၣ်န့ၣ်ဒုး ယံာ်ဒုးဝဲလဲၤဝဲလၢပှၢ်ပူၤတထံၣ်န့ၣ်ဒုး ပှၤလဲၤလၢပှၢ်ပူၤလံ တဂၤလီၤ နကၠီဒ့တနၤန့ၣ် ပှၤဟးဃုခးဝဲဒၣ်တၢ်ဖိတၢ်လံၤ ခးဝဲတပှၢ် နတထံၣ်န့ၣ်ဒုး ခးသၣ်ဃ့ဝဲဒၣ်ဝံၤ ကနၤ နတထံၣ်န့ၣ်ဒုး ခးသၣ်ဃ့ဝဲမူးမူးနီၢ်နီၢ်ဘျီဒုး ပှၤဟးက့ၤကၠီၤပၠးကွၢ်လၢဟံၣ်လၢဃီယဲ နတဲဝဲဒၣ်တၢ်မ့ၢ်ပှၤကပှ့ၤအီၤယၤ ပှၤဟးက့ၤကၠီၤပၠးပှ့ၤတၢ်လၢာ်ကၠီ ဖံးကလ့နတထံၣ်အါ တဲဝဲဒၣ်တၢ်ထံၣ်ဒုး ဘၣ်ဒီးအိၣ်ဝဲဒၣ်တယံာ်တမီၢ်ဘၣ် ထံၣ်န့ၣ်ဒုး အမိၢ်န့ၣ်ဒုးဒွဲၣ်ဃုာ်လံ နထံၣ်ဒုးဖိခွါဧၢ တဲဝဲဒၣ် နလဲၤဃုအီၣ်ဃာ်အီၣ်တၢ်ဒုးတသ့လီၤအါ သ့ၣ်ညါယဲလဲၣ် တဲဝဲဒၣ်အမိၢ် ပှၢ်အမိၢ်န့ၣ်ဒွဲၣ်ဃုာ်ဘျီဒုးတၢ်အူလံ နထံၣ်န့ၣ်ဒုး ပှၢ်ကၠီဒ့တနၤဒုး ပှၢ်တၢ်ဒုး ကဘၣ်မၤစၢၤပှၤဃုာ်တသီခံသီနၤ ဒုး နတမူတကိးအိၣ်တဂၤက့ၤ နထံၣ်န့ၣ်ဒုး တမူတကိးအိၣ်ဝဲလၢ သဝီပူၤန့ၣ် ဝဲန့ၣ်အိၣ်လၢပှၢ်ပူၤလီၤ ကၠီဒ့တနၤန့ၣ် အိၣ်ဝဲလၢပှၢ်ပူၤဃီပူၤလံ တထံၣ်န့ၣ်ဒုး ကၠီဒ့တနၤန့ၣ်ဒုး ပှၤတဲဝဲဒၣ်သးဆံးတဂ့ၤ မိၢ်သ့ၣ်ပၢ်သ့ၣ်ဧၢ တဲဝဲဒၣ် သုဒွဲၣ်သံၣ်ဒွဲၣ်ဃုာ်ဝံၤလံဒီးအံၤဒီး သုကထိၣ်လီၤက့ၤ သးကလဲၤထိၣ်န့ၢ်က့ၤနၤတထံၣ် မ့ၢ်တထံၣ်န့ၣ်ဒုး ဝဲကိးထီၣ်ဒၣ်တကိးဖဲန့ၣ်တဂၤက့ၤ နထံၣ်န့ၣ်ဒုး ကိးထီၣ်ဒၣ်တကိးလံ တထံၣ်န့ၣ်ဒုး ကိးထီၣ်ဝဲဒၣ်ဝံၤမူးမူးနီၢ်နီၢ် နတထံၣ်န့ၣ်ဒုး ကိးထီၣ်ဒၣ်ကၠးကၠးနးနး ထံၣ်န့ၣ်ဒုး လဲၤထိၣ်န့ၢ်ဝဲဒၣ်အမိၢ်အပၢ်ဃုာ်န့ၣ်ဒုး ပှၢ် ထံၣ်န့ၣ်အမိၢ်ဒီးပၢ်ဂီၢ်ထိၣ်ပှၢ်ဒီးတကိးန့ၣ်ဒုး တပျုၤထိၣ်ပျုၤထိၣ်ဒုးတၢ်ဝံၤ ညီယဲနၤတၢ်ကလီၤ ခံနၤဘျဲၣ်နၤထိၣ်ဝဲဒၣ်ဝံၤလံ ခံနၤတဘိဒုး အတၢ်လီၤန့ၢ်အီၤလံ နတဲဝဲဒၣ်မိၢ်ဒီးပၢ်ဧၢ အံၤဒုးသုတၢ်ဒုးခံနၤတဘိလီၤ သုကျီနီၣ်ဒုးယၢဃာ်လီၤသးဝဲဒၣ်ဒုး သးကဃုအီၣ်ဃာ်အီၣ်ယဲ နတဲဝဲဒၣ် ဒ်သိးလၢကၠီဒ့တနၤန့ၣ်ဒုး ဃုအီၣ်ဃာ်အီၣ်လံ က့ၤတထံၣ်န့ၣ်ဒုး ဃုအီၣ်လဲၤဝဲဒီး လၢပှၢ်ပူၤနၤတထံၣ်န့ၣ် လဲၤဝဲတထံၣ်န့ၣ်ဒုး ပှၢ် ဃုခးဝဲဒၣ်ထိၣ်ဖိလံၣ်ဖိဒုးတခးဘၣ်ခးလၢတၢ်ဒိၣ်လီၤနၤတထံၣ်န့ၣ်ဒုး ပှၢ်မ့ၢ်တထံၣ်န့ၢ်ဝဲဒၣ်လၢ တၢ်ဟိ လၢတၢ်ဃီနၤတထံၣ်န့ၣ်ဒုး ပှၢ် အါ ပှၤဒုး ဝဲအိၣ်လၢသးမး သးကကဲထီၣ်က့ၤလၢမူၤဆိလီၤ ဘၣ်ဒီးကၠီဒ့တနၤဒုး မ့ၢ်တထံၣ်န့ၣ်ဒုး ဝဲအိၣ် ဝဲဒၣ်လံ နၤတထံၣ်န့ၣ်ဒုး ပှၤဝဲလဲၤခးတၢ်ဝံၤဘျီဒုး ဝဲဟးကွၢ်တၢ်ဟးကွၢ်တၢ်ဒ်န့ၣ် ပှၤဝဲထံၣ်ဝဲဒၣ်လၢမီတဖျၢၣ်ယဲနၤကၠီဒုး ပုၢ်တမီတဖျၢၣ်ဒုး တၢ်ဒုးတၢ်ဖိတၢ်လံၤဒုး ဘၣ်ဒီးတၢ်ကအီၣ်နၤတထံၣ်ဒုး ဝဲထံၣ်ဃီၤမီတဖျၢၣ်ဒုး အါ မီဝဲဒုး မုၢ်ဟါလီၤလံ တထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး လဲၤခိးမီလံ နၤတထံၣ်န့ၣ်ဒုး လဲၤခိးဝဲဒၣ်မီန့ၣ်ဒုး ပှၤဝဲကွၢ်တၢ်ဖိတၢ်လံၤဒုး ပှၤဝဲဟဲလီၤဖးဒိၣ်ဖးထီနၤ ပိာ်တၢ်ဒုးမ့ၢ်ကခးဘၣ်ဖုလဲၣ် နၤတထံၣ်ဒုးနၤ ကၠီဒ့တနၢ်န့ၣ်ဒုး ပှၤတထံၣ်န့ၣ်ဒုးအိၣ်ခိးဝဲဒၣ်ခိးခိးအီၣ်ဝဲကွၢ်တၢ်ဒုး အိၣ်တၢ်ဃီဖးဒိၣ်ဒုးဟဲလီၤလံ နၤတထံၣ်န့ၣ် ဝဲခးညီတထံၣ်တၢ်အုးဝဲလီၤ ပှၤတၢ်ဘၣ်ဘျီတၢ်ရံးကွံာ်ဝဲန့ၣ်တၢ်သံညီနၤတထံၣ်န့ၣ်ဒုး ပှၤသံလံ အါ တၢ်လီၢ်တၢ်ကျဲဝဲဒုး အကိးဘၣ်ဂီၤဘၣ် မ့ၢ်တထံၣ်န့ၣ်ဟးက့ၤ ကါလီၤဖဲန့ၣ် နတၢ်အိၣ်တၢ်ဃီ ကါလီၤဝဲဖဲန့ၣ်ဒုး ကကနန နတထံၣ်ဒုး ကါလီၤဝဲဒၣ်ဝံၤလၢာ်လံ ကၠီဒ့တနၢ်န့ၣ် ကါလီၤဝဲဝံၤလၢာ်ဘျီဒုး ဟးက့ၤယိးဃီၤဝဲဒၣ်လၢမ့ၢ်လၢခိၣ်န့ၣ်န့ၣ် ဟးက့ၤတုၤဃီၤဝဲတခါဝံၤတခါ တခါဝံၤတခါနတထံၣ်န့ၣ်ဒုး ပှၤဟးက့ၤတုၤတထံၣ်ဃီဒုး ပှၤယိးဝဲဒၣ်ဒီးဘ့ၣ်ဒီးကုဒီး လၢာ်ပျီ ညီက့ၤနထံၣ်န့ၣ်ဒုး ယိးဝဲဒၣ်ခဲလၢာ်ပျီတ့ၢ် ထံၣ်န့ၣ်ကၠီဒ့တနၢ်န့ၣ် ယိးဝဲဒၣ်လၢာ်ကၠီတထံၣ်န့ၣ် ပှၤ ဟးက့ၤတုၤလၢအတၢ်လီၢ် ဟးက့ၤတုၤလၢအတၢ်ကျဲနၤဧၢ မ့ၢ်ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ် မ့ၢ်ထံၣ်ဒုး ဟးက့ၤတုၤဝဲလၢအတၢ်လီၢ်တၢ်ကျဲဘျီဒုး ပှၤ သးဃ့ထီၣ်တၢ်လံ နထံၣ်ဒုး သးဃ့ထီၣ်ဝဲဒၣ်ဃုန့ၢ်သ့ၣ်မုၢ်ဃိဝါ တဂၤလီၤနထံၣ်န့ၣ်ဒုး ပှၤတၢ်မ့ၢ်ဟဲကွဲဒီးသးတကိးဒုး ကိးအံၤဒီးဝံကလၢာ်ဝဲလဲၣ် နထံၣ် တၢ်တၢ်ဃီဒီတဒုညါဒီးပှၤကညီတဂၤ အါ တထံၣ်န့ၣ်ဒုး ကၠီဒ့တနၢ်သးဃ့ထီၣ်လံ တထံၣ်န့ၣ်ဒုး သးဃ့ထီၣ်ဝဲဃဲ ဃဲ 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 ဃဲဘျီဒုး ပှၤတၢ်ဃ့လံ တထံၣ်ဒုး ဃ့ဘျီဒုးဝံထီၣ်ဝဲဒၣ်လံ နထံၣ်န့ၣ် ဝံထီၣ်ဝဲဟးက့ၤထီၣ်ယိးဒီးအကျိက့ၤဘျီ ဟးက့ၤဝဲလၢဟံၣ် ဟးက့ၤဝဲလၢအဃီန့ၣ် နထံၣ်န့ၣ် ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် ဟးက့ၤ ဟးက့ၤတုၤဘျီဒီး ပာ်လီၤတဲဝဲဒၣ်မိၢ်ပၢ်ဧၢ တဲဝဲဒၣ်လဲၤဝံစၢၤက့ၤသးတၢ်ဒ် ပှၤ အပၢ်ဂီၤဒုးလဲၤဝံစၢၤဝဲဒၣ် မုၢ်မုၢ်နီၢ်နီၢ် နဒီဖိပၢ်ခံဂၤန့ၣ် ဝံဝဲဒၣ်ကကနန နတထံၣ်န့ၣ်ဒုး ဝံဝဲဒၣ်ဝံၤလံ ထံၣ်န့ၣ်ဒုး ဝံဝဲဝံၤဘျီဒုး ပှၤဟးက့ၤတုၤအပၢ်ဖီအီၣ်တ့ၤအီၣ်အု ကန ဘၣ်ကိၢ်ဘၣ်ဂီၤဘၣ် ပှၤတဲဝဲဒၣ်ပၢ်ဧၢ တၢ်လီၢ်လၢန့ၣ်မး နတဲဝဲဒၣ်မီတဖျၢၣ်န့ၣ်အပူၤဒုး တၢ်အီၣ်တၢ်အီရၤမး နတဲဝဲဒၣ်အါ ဖိခွါဧၢ လဲၤကီၢ် ပၢ်အိၣ်လၢလီၢ်ခံဒီး ပၢ်ကကျီနီၣ်ကျီမံၤယါန့ၣ် ပှၤတထံၣ်န့ၣ်ဒုး အပၢ် ဖိခွါဟးက့ၤကၠီတၢ်ဃီဒီး ဒုးန့ၣ်ဖီအီၣ်ဝဲလၢအစုလိၤဃ့ခီၣ်လိၤဃ့ဘျီဒုး ပှၤ အဝဲဟးဆါဝဲလံ နထံၣ်န့ၣ် ထိၣ်နိအညၣ်န့ၣ် ဟးဆါဝဲဒၣ် ဒ် တထံၣ်န့ၣ်ဒုး ဟးဆါ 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 ဟးဆါဝဲဒၣ် ပှၤ လၢာ်ထီၣ်လံ တထံၣ်န့ၣ် တဲဝဲဖိခွါဧၢ တဲဝဲဒၣ်လၢာ်ထီၣ်လံ တဲဝဲဒၣ်အံၤဒုး တဲဝဲဒၣ်ပှၤန့ၢ်ထီၣ်ကျိၣ်န့ၢ်ထီၣ်စ့လံယဲ လၢဟးဆါလီၤလဲၤပှ့ၤန့ၢ်ဖျါအ့ၣ်ပှၤသးယၣ်သၢ တဲပျးတၢ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲအိၣ်လီၤနထံၣ်န့ၣ် အိၣ်ဝဲဒၣ်ဝံၤဘျီဒုး ပှၤ တထံၣ်န့ၣ်ဒုး ပှၤတဲဝဲဒၣ်အံၤဒုးပၢ်ဧၢ တဲဝဲဒၣ် သးမ့ၢ်လဲၤဒီးတဝီဒုး ဘၣ်ဒီးမ့ၢ်ကယံာ်ဧါ မ့ၢ်ကမီၣ်ဒုး ကျီနီၣ်ကျီမ့ၢ်ဆူၣ်အါ ဖိခွါဧၢ တဘၣ်ကိၢ်ဘၣ်ဂီၤဘၣ် ပၢ်န့ၣ်ဘၣ်ဒီးကပာ်အီၣ်ဝဲဒၣ် သးလဲၤရှါဘၣ်ကွၢ်မး တဲဝဲဒၣ်အါ ဖိခွါဧၢ ကွၢ်လၢနမၤလိထီၣ်န့ၣ် ပှၤမ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၢ်န့ၣ်ဒုး လဲၤဒီးလံ နတထံၣ်န့ၣ်ဒုး လဲၤ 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 လဲၤဝဲတုၤလၢ ပှၤဖးဒိၣ်တဘ့ၣ်အပူၤနထံၣ်န့ၣ် ဟးကွၢ်ဝဲဒၣ်ဝး ဝးဝးနကၠီဒ့တနၢ်န့ၣ် ဟးကွၢ်ဝဲကကနန တထံၣ်န့ၣ်ဒုး ဟးပှၤ မ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၢ်ဒုး ပှၤ တထံၣ်န့ၣ်ဒုး ပှၤလဲၤတုၤဝဲလၢတၢ်လီၢ်တၢ်ကျဲ လၢအတၢ်လီၢ်ဖးဒိၣ်န့ၣ် နတထံၣ်န့ၣ် ပာ်လီၤအီၣ်ပာ်လီၤအီဝဲဒၣ်တၢ်မုၢ်မုၢ်နီၢ်နီၢ် နမ့ၢ်တထံၣ်န့ၣ်ဒုး ပ ပာ်လီၤဝဲဒၣ်ဝံၤဘျီဒုး ပှၤကဝီၤဃာ်တၢ်လီၢ်တၢ်ကျဲဘျီဒုး ဆ့ၣ်နီၤအိၣ်, နထံၣ်န့ၣ် ဆ့ၣ်နီၤအိၣ်လံ, မ့ၢ်တထံၣ်န့ၣ်ဘၣ်သးဆံးအလီၢ်တအိၣ်ဘၣ်, ကၠီဒ့တနၢ်န့ၣ်ဒုး ဆ့ၣ်နီၤအိၣ်ဝဲလံ, တထံၣ်ဒုးကထီၣ်က့ၤမူၤဆိလီၤ, နမ့ၢ်တထံၣ်ဒုး ပှၤ ဝဲဟးဃု ဟးကွၢ်ဝဲဒၣ်ဝး ဝးဝးန့ၣ် မုၢ်ဟါန့ၢ်အီၤဖဲန့ၣ်ဒီးတၢ် မ့ၢ်အိၣ်ဖဲတၢ်လိၣ်န့ၣ် မုၢ်ဟါန့ၢ်အီၤလံ, ထံၣ်န့ၣ်ဒုး ပှၤဒ်သိးလၢကၠီဒ့တနၢ်န့ၣ်ဒုး မၤကဲထီၣ်ဝဲမ့ၣ်အူဖးဆါဖီတ့ၢ်အီၣ်ဝဲယဲနၤ ထံၣ်န့ၣ်ဒုး အိၣ်ဝဲတဂၤလီၤနၤ ထံၣ်န့ၣ်ဒုး ပှၤ ဟးဃုကွၢ်ဝဲတၢ်လၢအံၤ ဟးဃုကွၢ်ဝဲတၢ်လၢဘါနၤ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်အိၣ်အတဂၤလီၤ ဟးကွၢ်ဒၣ်ဝဲတၢ် ဃဲ ဃဲနၤ တထံၣ်န့ၣ် ဟးကွၢ်ဝဲဒၣ်လၢအံၤလၢဘၣ်ဘျီဒုး အါ တၢ်လီၢ်တလီၢ်ဒုး ကဘၣ်ဆှၣ်လံ, တထံၣ်န့ၣ်ဒုး မုၢ်ဟါန့ၢ်အီၤဖဲန့ၣ်နၤ, မုၢ်ဟါန့ၢ်ကၠီဒ့တနၢ်လံ, တထံၣ်န့ၣ်ဒုး မုၢ်ဟါအံၤဘျီဒုး မုၢ်ဆ့ၣ်ထီၣ်ဂီၤနီၢ်ကုာ်ဘျီဒုး ဖီဝဲမ့ၤဖိထံဖိန့ၣ် အမိၢ်ပၢ်လၢလီၢ်ခံအီၤဒုး ကျီသံၣ်ကျီဃုာ်မၤတပှၢ်နၤ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်အိၣ်နီတမံၤဧါ, တထံၣ်န့ၣ်ဒုး ကၠီဒ့တနၢ်အိၣ်ဝဲဒၣ်မံမံမုၢ်ဝါ, တထံၣ်န့ၣ် မုၢ်ဝါလံ, တထံၣ်န့ၣ်ဒုး ကၠီဒ့တနၢ်ဒုး အီၣ်ဖီအီၣ်တ့ၤအီၣ်ဝဲတဂၤလီၤ လၢပှၢ်ပူၤ, ပှၤမ့ၢ်တထံၣ်န့ၣ်ဒုး ဖီအီၣ်တ့ၤအီၣ်ဝဲဒၣ်ဝံၤလၢာ်လံ, အီၣ်ဝဲတဂၤဃဲ ကဲပာ်လီၤဒီးမ့ၤကိၢ်မ့ၤနၢ် ကၠၢ်ကၠၢ်နးနး, နဒ်သိးလၢကၠီဒ့တနၢ်န့ၣ်ဒုး ပှၤပာ်ထီၣ်ဝဲဒၣ်မ့ၤကိၢ်ထံကိၢ်ဝံၤဘျီဒုး အီၣ်ဝဲဝံၤလံ, တထံၣ်န့ၣ်ဒုး ကၠီဒ့တနၢ်ဒုး အီၣ်ဝဲဝံၤဘျီဒုး အီထီၣ်မိၢ်အီထီၣ်ခွါ ဘျီဒုးကဟးလီၤ, နတထံၣ်န့ၣ်ဒုး ယိးထီၣ်ဒီးအကျိဖးဒိၣ်တခိၣ်လံ, နတထံၣ်ဒုး ယိးထီၣ်ဝဲဒီးအကျိတခိၣ်န့ၣ်ဒုး ပှၤဟးကွၢ်ဝဲတၢ်လၢအံၤ လၢဘၣ်က့ၤ, နပှၤတထံၣ်တၢ်လီၢ်တၢ်ကျဲနီတမံၤဘၣ်နၤ ကၠီဒ့တနၢ် ဟးကွၢ်ဝဲဒၣ်တၢ်လၢအံၤလၢဘၣ်ဘျီဒုး ပှၤဝဲလဲၤလဲၤလဲၤ ပှၤတထံၣ်တၢ်နီတမံၤဘၣ်ယံၤ, ဝဲဟးက့ၤမုၢ်ဟါဝဲတထံၣ်ဘၣ်နၤ ဝဲထံၣ်ပှၤခီလီၤဖျါလၢန့ၣ်တဂၤ, မ့ၢ်မတဂၤလဲၣ်ဒုး ဝဲတသ့ၣ်ညါဝဲက့ၤဘၣ်, မ့ၢ်တထံၣ်န့ၣ်ဒုး ယံာ်ဘျီဒုး ဖါပျဲၢ်အိၣ်လီၤတထံၣ်န့ၣ်ဒုး, ဖါပျဲၢ်အိၣ်လံ, မ့ၢ်တထံၣ်န့ၣ်ဒုး ဘၣ်သးဆံးတၢ်လီၢ်တအိၣ်ဘၣ်, မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်ဝံၤဘျီဒုး, ပှၤဟးဃုဟးဃးတၢ်ဘျီဒုး တဘၣ်လၢၤဘၣ် ဝဲက့ၤအိၣ်လံ, ဝဲက့ၤအိၣ်ဝဲလၢ အတၢ်လီၢ်တၢ်ကျဲဒုး အတၢ်လီၢ်လိၣ်ဒုး, ဘၣ်ဒီးဟးဃု ဟးဃးတၢ်တဘၣ်ဘၣ်နၤအံၤဒုး ကဘၣ်လဲၤဃုအီၣ်ဃးအီၣ်ဒီးလၢအဂၤတလိၣ်လီၤနၤတထံၣ်န့ၣ်ဒုး, ယံာ်ဘျီဒုး ဝဲအိၣ်လီၤတထံၣ်န့ၣ်ဒုး ဝဲအိၣ်လံ, တထံၣ်န့ၣ်ဒုး ဝဲအိၣ်ဝဲမုၢ်မုၢ်နီၢ်နီၢ်, ဒ်သိးလၢကၠီဒ့တနၢ်န့ၣ် အိၣ်ဝဲဒၣ်ဝံၤဘျီဒုး ဖီအီၣ်တ့ၤအီၣ်ဘျီဒုး ပှၤဝဲကွၢ်ဒၣ် လံာ်ဘီဒုးဟဲကိးလၢခိၣ်ဒီန့ၣ်ဘျီဒီး ဝဲခးဝဲလီၤဒီးတၢ်လီၤတဲာ်ဖဲန့ၣ်ဘျီဒီး အတၢ်သံနၤတထံၣ်န့ၣ်ဒုး လံာ်ဘီဒုးသံလံ, တထံၣ်န့ၣ်ဒုး ပှၤလံာ်ဘီသံဘျီဒုး ဝဲအိၣ်ဖဲန့ၣ်ဘျီဒုး အိၣ်ဝဲဒၣ်မုၢ်ဟါ, မုၢ်ဟါဘျီဒီး ဃိကးထီၣ်ဝဲဒၣ်လံာ်ဘီဒုးန့ၣ် ဖဲန့ၣ်, ဖဲန့ၣ်လံ, ဝဲဒၣ် မ့ၢ်တထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး အိၣ်ဝဲဖဲန့ၣ်, နဘၣ်သးဆံးတၢ်လီၢ် အိၣ်ဝဲဝံၤဘျီဒုး ပှၤမုၢ်ဆ့ၣ်ထီၣ်ဂီၤထီၣ်လံ, ယံာ်ဘျီဒုး ဖီမ့ၤဘျီဒုး ပုၢ်ထီၣ်ဒီးတၢ်ဖိတၢ်လံၤဘျီဒုး လဲၤဒီးဆူညါတကိးနၤတထံၣ်န့ၣ်ဒုး ဝဲလဲၤဆူညါတကိးလံ, တထံၣ်န့ၣ်ဒုး ဝဲလဲၤလၢညါတကိးဘျီဒုး ပှၤဝဲလဲၤဒီး လၢတၢ်လီၢ်တလီၢ်န့ၣ်ဒုး ပှၤတၢ်လီၢ်လီၢ်ဒုး တၢ်မုာ်တၢ်ပၢၢ်ယဲနၤ ကၠီဒ့, ပၢၢ်ဝဲဟးကွၢ်ဒၣ်ဝး ဝးတၢ်လီၢ်လီၢ်ဒုး တၢ်ဖးမုာ်တၢ်ဖးပၢၢ်ညါန့ၣ်ဒီး ပၢၢ်မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ကၢ်တၢ်နီတမံၤဘၣ် နၤတထံၣ်ဒုး တၢ်လီၢ်လီၢ်ဒုး တၢ်ပၢၤမးတဘၢဘၢန့ၣ်ဒုး ပှၤ သးဆံးဒုးတအိၣ်လၢၤဘၣ်, တထံၣ်ဒုးဝဲအိၣ်ဖဲန့ၣ်ဘျီဒုး ဝဲဟီလီၤဝဲဒၣ် တၢ်လီၢ်တၢ်ကျဲ ဘျီဒုးဝဲအိၣ်ဝဲဖဲန့ၣ်, အိၣ်ဝဲဝံၤဘျီဒုး ပှၤမုၢ်မၤလဲၤအိၣ်တၢ်လီၢ်န့ၣ် လဲၤလၢပှၢ်လဲၣ်န့ၣ်တဘ့ၣ်ဒုး အဝဲ မုၢ်တဘၣ်တဝၢ်ဘၣ်နၤ, ဝဲယံာ်ဘျီဒုး ဝဲဆ့ၣ်နီၤဟးဃုစံၣ်လီၤလဲၤဘုးအီၣ်ဝဲဒၣ် ဒ့ၣ်ဘုညၣ်လံၣ်က့ၤ, နၤတထံၣ်ဒုးလဲၤဃုအီၣ်ဃးအီၣ်ဝဲဒၣ်ဒ့ၣ်ဘုညၣ်လံၣ်လၢ အဝဲဒၣ်ထံကျိပူၤဒီး ပိာ်ဒ့ၣ်ဘုညၣ်လံၣ် မၤအါလံ တၢ်လီၤလိၣ်အံၤဒုး ပှၤဒ်သိးလၢကၠီဒ့တနၢ်န့ၣ်ဒုး ဟးဃုဝဲဒ့ၣ်ဘုညၣ်လံဘျီဒုး မုၢ် ပှၤနံၤအီၣ်တကပၤတကပၤယဲနၤတထံၣ်ဒုး နံၤအီၣ်ဝဲဒၣ်ဝံၤဘျီဒုး ဒ်သိးလၢကၠီဒ့တနၢ်န့ၣ်ဒုး ပှၤတထံၣ်ဒုး ဝါက့ၤတုၤဘျီဒုး ဝဲဖီထီၣ်ဝဲအီၣ်ဝဲတဂၤဒီးအလံၣ်ဒုး အီၣ်ဝဲကကန့ၣ် ဖီထီၣ်ဝဲဘျီဒုး ပှၤအမိၢ်ဒီးအပၢ်ဒုးအိၣ်ခိးအီၤလံ ဖိခွါဂၤဒုး လဲၤဃုအီၣ်ဃုအီတၢ်ဒီးလီၤမၢ် ပှၤသ့ၣ်ညါကဲလဲၣ်နၤ ဖဲန့ၣ်ဒုး ပှၤအမါဃီဒုး ဖဲကလဲၤဝဲဖဲကတုၤန့ၣ်ယၤဒီး မ့ၢ်တထံၣ်န့ၣ်ဒုး အဝဲသးတဆံးဘၣ် ကၠီဒ့တနၢ်န့ၣ် ဝဲလဲၤတုၤလၢန့ၣ် မုၢ်က့ၢ်ဝါထီၣ်တုၤဝံၤဘျီ အီၣ်ဝံၤဘျီဒုး မုၢ်ဝါထီၣ်လံ အီၣ်ဝဲဝံၤဘျီဒုး ဟးဃုတၢ်လံ နၤတထံၣ်န့ၣ် ဟးဟးတၢ်န့ၣ်ဒုး ပှၤ ဖးယံာ်ညီယဲနၤ ပၢၢ်ဝဲဒီးတၢ်လီၢ်ဒီးတထံၣ်ယံာ်ဘျီဒီး ဝဲဘျံးခိၣ်ဟးက့ၤညီနၤတထံၣ်န့ၣ်ဒုး ဒီးလၢကၠီဒ့တနၢ်န့ၣ် ဟးက့ၤလံ နၤတထံၣ်န့ၣ်ဒုး ဟးက့ၤ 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 ပၢၢ်ဝဲကွၢ်တၢ်ဃီဒီမိၢ်ဖါခံဒုဒုး တပြံဂီၤနၤ အါ တၢ်ဒုးကဘၣ်ခးန့ၣ် အဝဲကခးဝဲဒီးခးဝဲဒီးတချုးတဝါနၤ တၢ်စံၣ်ဂၤတၢ်ဖုလီၤဘျီ တၢ်လဲၤဝဲလီၤမၢ်ပုၢ် နၤမ့ၢ်တထံၣ်န့ၣ် တၢ်လဲၤဝဲလၢလၢဘၣ်ဘျီ တၢ်လီၤမၢ်လံ နၤအအ့ ပၢၢ်ဒီးမုၢ်ကဟးလီၤဒီး ဝဲပိာ်ပၠးဝဲခီၣ်လီၢ်တကုာ်ယံၤ နၤတထံၣ်န့ၣ်ဒုး တၢ်ဃီဒီးတၢ်က့ၤကီးဖဲန့ၣ် တၢ်စံၣ်လီၤမၢ်ဖဲန့ၣ် ဝဲပိာ်ဝဲတၢ်စုလီၢ်ခီၣ်လီၢ်တကုာ်ဖိလံ နၤမ့ၢ်တထံၣ်န့ၣ်ဒုး ပၠးထီၣ်ဝဲဒၣ်စုလီၢ်ခီၣ်လီၢ်ဘျီဒုး ထဲဂီၤမး ဟးက့ၤတုၤဘျီဒီးလဲၤဃုအီၣ်ဝဲဒၣ်ဒ့ၣ်ဘုညၣ်လံဒီးအီၣ်ဝဲကကန့ၣ် နၤတထံၣ်န့ၣ် မ့ၢ်တထံၣ်န့ၣ်ဒုး အီၣ်ဝဲဒ်ဝံၤလံ မုၢ်ဟါန့ၣ်အီၤဖဲန့ၣ် ဝဲမံနီၤတၢ် ဒုးတဲ တၢ်တကိးတအိၣ်တဂၤလီၤဒီးကွၢ်ဝဲဒၣ်တၢ်ဝးဝး ဝးဝးလၢလၢဘၣ်န့ၣ် တထံၣ်န့ၣ်ဒုး ဒ်သိးလၢကၠီဒ့တနၢ်န့ၣ်ဒုး ပှၤဝဲဃၣ်ညီဝဲကွၢ်ကၠိညီတၢ်လူၤန့ၣ် ခါဒီးမ့ၣ်အူကပီၤညီကီ ကလါဒီးအံၤ မ့ၢ်မတၤဒုလဲၣ် နၤတထံၣ်ဒုး ဒ်သိးလၢကၠီဒ့တနၢ်ခဲဂီၤကလဲၤကွၢ်ယဝဲ ဒ်ဘျီဝဲလဲၤဃီၤတကုာ်နၤတထံၣ်န့ၣ်ဒုး ဝဲလဲၤဃီၤတကုာ်လံ နၤတထံၣ်န့ၣ် ကၠီဒ့တနၢ်န့ၣ် ဝဲလဲၤဃီၤဝဲတကုာ်ဘျီဒီး ပှၤမုၢ်ဟါတၢ်အံၤဒုး ခဲဂီၤတၢ်ကပီၤ နၤဒုးတကပီၤဖျါကၠိဝဲမျးမျး မျးမျးနၤတထံၣ်န့ၣ်ဒုး ဝဲမ့ၢ်မတၤဒုလဲၣ် တၢ်လီၤလိၣ်ဒုး ပှၤယံာ်ဘျီဒုး ဝဲဟးက့ၤဝဲမံတီၢ်လီၤဘျီဒုး ဝဲတီၢ်လီၤမံဝဲဃဲ ဃဲဃဲလီၤတထံၣ်န့ၣ်ဒုး ဝဲတီၢ်လီၤဝဲမံဘျီဒုး ဝဲအိၣ် မံလံ တထံၣ်န့ၣ်ဒုး မံ မုၢ်ဆ့ၣ်ထီၣ်ဂီၤကလဲၤကွၢ်ကွၢ်ထံၣ်နၤ မ့ၣ်အူကပီၤတလိၣ်မတၤဒုးမံအိၣ်လဲၣ် နၤတထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဝဲမံမုၢ်ဆ့ၣ်ထီၣ်ဂီၤဘျီဒုး ဖီအီၣ်တ့ၤအီၣ်ဝဲဒၣ်ဝံၤလံ အီၣ်ဝဲဝံၤဘျီဒုး ကလဲၤကွၢ်ကွၢ်ထံၣ် မ့ၢ်မတၤဒုးလီၢ်မတၤဒုးကျဲလဲၣ် နၤမ့ၢ်တထံၣ်ဒုး ဒ်သိးလၢကၠီဒ့တနၢ်န့ၣ်ဒုး အီၣ်ဝဲဝံၤဘျီဒုး လဲၤဝဲလံ နၤမ့ၢ်တထံၣ်န့ၣ် လဲၤ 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 လဲၤဝဲဒၣ်တုၤလၢ အဝဲဒၣ်မ့ၣ်အူကပီၤဒီး ဖျါကၠိဖဲအံၤဒီးဟးဃုကွၢ်ဝဲဒၣ်တၢ် ဝးဝး ဝးဝးန့ၣ် နၤတထံၣ်န့ၣ် ဟးဃုကွၢ်ဃုကွၢ်ဝဲဒၣ်အၢ တထံၣ်ပှၤကညီနီတဂၤ ယံာ်ဘျီဒီးတၢ်ခီၣ်လီၤဒီးတထံၣ်လၢနၤအၢ မ့ၢ်မတၤဒုးမံအိၣ်လဲၣ် နၤတသ့ၣ်ညါယဘၣ် ပှၤယံာ်ဘျီဒုး ကၠီဒ့တနၢ်န့ၣ်ဒုး ဝဲလဲၤဃီၤဒီးတကုာ်ဖိဘျီဒုး ဝဲတိၤလၢ အဝဲဒၣ် ပှၤဒၢးဖျၢၣ်လံ နၤအိၣ်ဝဲတဖျၢၣ် ကျဲလီၤ အိၣ်ဝဲဒၣ်တဂၤလီၤဒၣ် အမံၤဝဲလၢ နီၢ်ကယိၣ်ဖီနၤ တၢ်ပိာ်မုၣ်ဂၤန့ၣ်ဒုး ပှၤဒိၣ်ပိာ်မုၣ်ဒုးဂ့ၤမး နီၢ်ကယိၣ်ဖီန့ၣ် အိၣ်ဝဲဒၣ်လၢပှၢ်ပူၤန့ၣ်တဂၤလီၤ တထံၣ်န့ၣ်ဒုး အမိၢ်တအိၣ်ပၢ်တအိၣ် မ့ၢ်တဝီအိၣ်ဖုလဲၣ်ဒုး တကျၢၤဘၣ် မ့ၢ်တထံၣ်န့ၣ်ဒုး ဝဲမံၤလၢနီၢ်ကယိၣ်ဖီဒုး ယံာ်ဘျီဒုး ဝဲလဲၤ အဝဲလၢဟံၣ်န့ၣ် နၤတထံၣ်န့ၣ် လဲၤဝဲတုၤလၢနီၢ်ကယိၣ်ဖီဟံၣ်နၤတထံၣ်ဒုး လဲၤတုၤဝဲနီၢ်ကယိၣ်ဖီဒီးတ့ဝဲဒၣ်ဒီးအဒဲဖိတကဲး မၤအီၣ်သံ မၤအီၣ်ဃုာ်လီၤဖဲန့ၣ်တဂၤလီၤ. နီၢ်ကယိၣ်ဖီန့ၣ် အိၣ်ဝဲလၢအနီၢ်ဆံးဆံး အမိၢ်သံအပၢ်သံတၢ်ဟုၣ်အီၤန့ၣ် ကစၢ်မၤအီၣ်မၤအီက့ၤဝဲန့ၣ်ဒီး မသ့ထီၣ်က့ၤဝဲဒၣ်ထံၣ် နီၢ်ကယိၣ်ဖီယံာ်ဘျီဒုး အဝဲလဲၤလံ နၤမ့ၢ်တထံၣ်န့ၣ်ဒုး အဝဲလဲၤတုၤလၢနီၢ်ကယိဖီအိၣ်နၤ, ကၠီဒ့တနၢ်န့ၣ်ထံၣ်န့ၣ်လဲၤတုၤဝဲလၢ အဝဲနီၢ်ကယိဖီအိၣ်န့ၣ် လဲၤဟးဝဲတုၤဒီးဒုးကဝဲတဲဝဲဒၣ် ဒ့မုၣ်ဧၢ တဲဝဲဒၣ်အံၤဒုး မ့ၢ်နဟဲအိၣ်ယဲၢ်ပှဲၤဂၤလဲၣ်, နပှၤအံၤ ကၠီဧၢ သးအိၣ်တၢ်လၢ သးနီၢ်ဆံးဆံးအိၣ်တုၤလၢသးမုၣ်ကနီၤဒၣ်အံၤ, သးအိၣ်ဒၣ်ဒုးတဂၤလီၤ တဲဝဲဒၣ်. နမ့ၢ်အိၣ်တဂၤကါန့ၣ်ဒုး ပတဲဝဲဒၣ်, ဒီးနအိၣ်ဒၣ်ဘူးယၤအါ, တဲဝဲဒၣ်သးမိၢ်သးပၢ်န့ၣ်မး သးမိၢ်သွါခိၣ်ဖဲန့ၣ် သးပၢ်သွါခိၣ်ဖဲန့ၣ်, နဲၣ်ဃီၤဝဲဒၣ် အကၠီန့ၣ် နထံၣ်န့ၣ်, နဲၣ်ဃီၤကၠီဒ့တနၢ်န့ၣ် တဲဝဲဒၣ်သးမိၢ်သးပၢ်သံလၢာ်လံ, တဲဝဲဒၣ်သးအိၣ်ဝဲယၤတဂၤ, တဲဝဲဒၣ် မ့ၢ်တထံၣ်န့ၣ်ဒုး ပှၢ်ဒ်သိးလၢ နီၢ်ကယိဖီကီဒုး ထံၣ်ဒ်သိးလၢနီၢ်ကယိဖီကီန့ၣ် အိၣ်ဝဲဒၣ်ဖဲန့ၣ်, မ့ၢ်ခံဂၤန့ၣ်ဒုး လဲၤတိၢ်နီၣ်လိာ်သးလံ, နထံၣ်န့ၣ်ဒုး တိၢ်နီၣ်တဲတကိးဝဲတၢ်န့ၣ်, ကးဝဲဒၣ် ပကၠီဧၢ, တဲဝဲဒၣ်သးအိၣ်ဝဲဒုးဖးယံၤဖးထီလံ, လၢသးနီၢ်ဆံးဆံး သးမိၢ်ဒီးသံသးပၢ်ဒီးသံဖဲအံၤလီၤ, တဲဝဲဒၣ် သးအိၣ်က့ၤဝဲဖဲန့ၣ် နီၢ်ကယိဖီန့ၣ်ဒုး အိၣ်ဝဲဖဲန့ၣ်လီၤ, ထံၣ်န့ၣ်ဒုး ပှၤ တဲဝဲဒၣ်နအိၣ်ဒၣ်ဒုးဖးယံၤဖးထီ, နဒုးအိၣ်နတဝီဖုလဲၣ်, နထံၣ်န့ၣ်ဒုး အဝဲကးဝဲလံ, ထံၣ်န့ၣ်ဒုး ဝဲဆ့ၣ်နီၤကးဝဲဒၣ်ဝံၤလံ, ကးဝဲဒၣ်ဒုး သးဒူသးတဝီဒုးသ့ၣ်ညါဘၣ်, တဲဝဲဒၣ် သးမိၢ်သးပၢ်ဟဲထီၣ်အိၣ်လၢသးနီၢ်ဆံးဆံးလံ, တၢ်လီၢ်ဖဲတၢ်လိၣ်ဒုး သးတယာ်ဘၣ်ဒုး ပှၤအံၤ တဲဝဲဒၣ်သးထံၣ်ဝဲပှၤကူ ထံၣ်ဝဲပှၤကညီနီတဂၤဘၣ်န့ၣ် တဲဝဲဒၣ်သးတိၢ်နီၣ်သးသူၣ်ခုသးခုမးလီၤ, တဲဝဲဒၣ် တဲဝဲဒၣ် အအံၤဒုးမ့ၢ်နကက့ၤပျၢ်ယခံယၤ, တဲဝဲဒၣ်အါ ဒီးသ့ၣ်ညါလဲၣ်, တဲဝဲဒၣ်နမ့ၢ်က့ၤပိာ်သးခံဒုး သ့မး, တထံၣ်န့ၣ် နီၢ်ကယိဖီဒုး ယမ့ၢ်က့ၤပိာ်နခံဒုး က့ၤအိၣ်ဒၣ်ဝဲဒီးနၤ, နတဲဝဲဒၣ်ကၠီဧၢ, ဘၣ်ဃးလၢသးအိၣ်ဖဲအံၤဒုး သးမိၢ်သးပၢ်သံလၢာ် ဒူတဝီဖုလဲၣ်, မၤသးသ့ၣ်ညါဘၣ်တိၢ်နီၣ်နၤဒုး သးမၤအီၣ်ဝဲဒၣ်ယၤအါ, တဲဝဲဒၣ်သ့ၣ်ညါယလဲၣ်, ဒူတဝီဖုလဲၣ်အါ, တဲဝဲဒၣ် သးက့ၤလီၤအိၣ်ဒီးနၤလၢတဝီပူၤက့ၤ, နတဲဝဲဒၣ် သးဟးဃုဟးအီၣ်မ့ၢ် မးသးဟဲကွဲနၤ တထံၣ်န့ၣ်ဒုး ယံာ်ဘျီဒုး အကၠီန့ၣ်က့ၤဟံးန့ၢ်ဝဲဒၣ်ထၢၣ် က့ၤဟံးန့ၢ်ဝဲဒၣ်မိၢ်န့ၣ် နကဟဲပာ်ဝဲလၢ အဒ့မုၣ်ဒဲလံ, နတထံၣ်န့ၣ် ဟဲပာ်လၢနီၢ်ကယိဖီဒဲလံ, တထံၣ်န့ၣ်ဒုး ဝဲဟးဃုလံ, တထံၣ်န့ၣ်ဒုး ဟးဃုဝဲဒၣ်တၢ်ဖိတၢ်လံၤ တဲဝဲဒၣ်ဒ့မုၣ်သးဆံးတဂ့ၤ, မ့ၢ်က့ၤလီၤအိၣ်ဒီးကၠီန့ၣ် ဘၣ်ခိၣ်ဘၣ်ဂီၤဘၣ် တဲဝဲဒၣ် မ့ၢ်တထံၣ်န့ၣ်ဒုး နီၢ်ကယိဖီကီအိၣ်ဝဲလၢဒဲန့ၣ် ဝဲဝဲဟးဃုခးတၢ်လၢဘၣ်နၤ ခးဝဲဒီးန့ၢ်က့ၤန့ၢ်ဖိဆံးထီၣ်ဒီးက့ၤ ကၠီအီၣ်ဝဲဖဲန့ၣ် ဒီးတဲဝဲဒၣ်ကၠီဧၢ, အီၣ်ဘၣ်တၢ်လၢနတလၢ်ကါဒုး ပကအိၣ်ဒၣ်ဝဲဒီးနၤတုၤလၢ ဝဲဒၣ်ပသးပှၢ်သံလီၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး တဲတကိးဝဲဒၣ်န့ၣ် နမုၢ်ဟါလီၤဒီးဒိးလဝီဒီး တဲတကိးဝဲဒၣ်လၢနဟံၣ်န့ၣ် နအိၣ်ယဲၢ်ဝဲ သးအိၣ်ဝဲဒၣ်ဒီဖိမိၢ်ဒီဖိပၢ်သၢဂၤလီၤ သးဝဲဒၣ်အံၤဒုးဘၣ်ဒီး သးကဟးကဲထီၣ်မူဆိလီၤ အံၤဒုး ဆူမဲာ်ညါဒုး ပှၢ်မ့ၢ်တထံၣ်န့ၣ်ဒုး ပှၢ်ထံၣ်န့ၣ်ဒုး ဝဲအိၣ်ဝဲဖဲနီၢ်ကယိဖီဒဲန့ၣ်နၤ ဝဲဟးဃုပၢ ထံၣ်န့ၣ်ဒုးတၢ်ဖိတၢ်လံၤ ပှၢ်တထံၣ်န့ၣ်ဒုး ဒီဒူၣ်ဒီထၢနၤ ဝဲခးတၢ်ပလုာ်ဃီဝဲ တဒုခံဒုယံၤ နၤတထံၣ်န့ၣ်ဒုး ခးဝဲတထံၣ်ဃီဒုး အတၢ်သံ နၤတဒုဝံၤတဒု တဒုလဲၤဝဲဒုး ပှၤတဲဝဲဒၣ်ဒ့မုၣ် တဲဝဲဒၣ် သးခးဝဲဒၣ်တၢ်ဃီတဒုဒီးတၢ်ဟိအခံဒု ဒုးဘၣ်လံပှဲၤဒုး ဟးက့ၤဖဲ ဟးက့ၤဝံသးဃ့ထီၣ်ဝဲဖဲအဒ့မုၣ်ဒဲန့ၣ် နၤက့ၤဒ့မုၣ်ဒဲဃီဒုး ဘၣ်ဒီးသ့ၣ်ဒိးဝါလၢ် အတၢ်ဒုးအိၣ်ယ့ၤ ကစၢ်မၤန့ၢ်ဝဲဒၣ်မုၣ်ကနီၤထီၣ်လံ, နမ့ၢ်တထံၣ်န့ၣ်ဘျီဒုး ဝဲသးဃ့ထီၣ်တၢ်ညၣ်လံ, ဖဲအမုၢ်ဂၤဒဲး ဖိဒိၣ်အဒ့မုၣ်ဒဲးန့ၣ်ဒုး သးဃ့ထီၣ်ဝဲတၢ်ဖံးတၢ်ညၣ် ကၠၢ်ကၠၢ်နးနး, နတထံၣ်န့ၣ်ဒုး ပှၤသးဃ့ထီၣ်ဝဲမူးမူးနီၢ်နီၢ် ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ်, တထံၣ်န့ၣ် ပှၤသးဃ့ထီၣ် ဝဲဝံၤ အတၢ်ဃ့လံ တဲဝဲဒၣ်ဒ့မုၣ်ဧၢ တဲဝဲဒၣ်အံၤဒုး တမ့ၢ်က့ၤဒုးမ့ၢ်နကက့ၤ ပိာ်သးခံဂၤဒီးက့ၤဝဲယၤဒီးကၠီ သးအိၣ်ဂ့ၤတဂၤ သးအိၣ်တမုာ်လၢၤယဲ တဲဝဲဒၣ် အက့ၤအိၣ်ဒီးသးမိၢ်သးပၢ်သးဝဲဒၣ်ဒုး ဘၣ်ဒီးသးကဘၣ်ဟးကါအံၤလီၤ နတဲဝဲဒၣ် အံၤဘျီဒုး ပှၤ သးညၣ်ဃ့န့ၣ်ဒုးဃ့ထီၣ်လံ နတ့ၢ်န့ၣ်ဒုးဃ့ထီၣ်ဘျီဒုး တဲဝဲဒ့မုၣ် တဲဝဲဒၣ် ပိာ်ထီၣ်ကၠီခံ နမ့ၢ်တထံၣ်ဒုး ဒ့မုၣ်ဘှံးထီၣ်န့ၢ်ဝဲဒီးအကျိဒီးအဝၣ်ဝဲဝံၤထ့ထီၣ်ရီၣ်ထ့ထီၣ်မတၤတဂၤန့ၣ်ဒုးဝံၤလၢာ်လံ ထံၣ်န့ၣ် ထ့ထီၣ်ဝဲဝံၤဘျီဒီးသံးလီၤဝဲတၢ်ဖိတၢ်လံၤတၢ်ဖံးတၢ်ညၣ်ၡိပြး ဒီးပူၤန့ၣ်နၤတ့ၢ်န့ၣ်ဒုး မၤဝဲကၠါကၠါနၤနၤ ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ် မ့ၢ်တထံၣ်န့ၣ်ဒုး ဖးပျဲၢ်တပျုၤမၤ တပျုၤမၤဝဲဒၣ်ဝံၤလံ နမ့ၢ်တထံၣ်န့ၣ်ဒုး ပှၤ မၤဝဲဒၣ်ဝဲကၠါကၠါနၤနၤမူးမူးနီၢ်နီၢ်နၤ မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်တထံၣ်ဒုး ပှၤ တဲဝဲဒၣ်ဒ့မုၣ် ခဲဂီၤပက့ၤလီၤ ပသံးလီၤပာ်တၢ်ဝံၤလံဧၢ ကဘၣ်ဟဲဝံန့ၢ်ဖဲဒံး တဲဝဲဒၣ်တဘျုး ဝံၤညါဘၣ်ကွဲဒီးနတံၤ ယၤဒီး အံၤဘျီဒုး အဝဲဟးက့ၤလီၤနၤတ့ၢ်န့ၣ်ဒုး အဝဲဟးက့ၤဘျီဒုး အဝဲတၢ်ပိာ်မုၣ်ပိာ်ထီၣ်အခံလံ နနီၢ်ကယိၣ်ဖီန့ၣ်ပျးထီၣ် ပျးထီၣ်ဝဲအခံလံ တ့ၢ်န့ၣ်ဒုးဟးက့ၤ ဟးက့ၤ ဟးက့ၤဝဲ တုၤလၢတၢ်လီၢ်လံ နတ့ၢ်ဟးက့ၤတုၤဘျီဒုး ဟးက့ၤတုၤဝဲလၢ အမိၢ်အပၢ်အိၣ်န့ၣ် ဟးက့ၤတုၤဘျီဒုး တဲဝဲဒၣ်ပၢ်ဧၢ ဘၣ်လဲၤဝံက့ၤတၢ်ဒုးဖးအါဖးဂီၤ နတ့ၢ်သးခးဝဲဒၣ် တၢ်ဟိခံဒုဒီးတၢ်ဃီၤတဒုအံၤ ဒီးပၢ်ဟီဒုးလဲၤလၢဒ့မုၣ်ဂၤဒဲး ဒ့မုၣ်ဒုး ခါက့ၤအိၣ်က့ၤဒီးပှၤက့ၤ တဲဝဲဒၣ်အံၤ တဘၣ်ပူၤဒီး နဟးဆူၣ်ဆူၣ် နဟးချ့ချ့ကၠၢကၠၢအံၤဒီး ဒ့မုၣ်ဒီးဟးက့ၤအိၣ်က့ၤဒၣ်ဝဲဒီးပှၤအံၤသၢ နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ် အိၣ်ဘျီတ့ၢ်န့ၣ် ဟးက့ၤဝဲလဲၤဝံကဲတၢ်ဖံးတၢ်ညၣ်ဘျီဒုး ဒီဖိမိၢ်ဒီဖိပၢ်သၢဂၤလွံၢ်ဂၤန့ၣ်ဒုး ပှၤလဲၤဝံကၠီၤဒီးအဒ့မုၣ်ဘုဒီးလံ နတ့ၢ်န့ၣ်ဒုး ပှၤလဲၤဝံကၠီၤမူးမူးနီၢ်နီၢ်ဘျီဒီး ဟးက့ၤဝံဝဲဒၣ်လၢအဟံၣ်အဃီဒုးကၢ်နၤ နတထံၣ်န့ၣ်ဒုး ပှၤအိၣ်ဝဲဒၣ်တတီၤဖိဘျီဒုး ကျီမိၢ်ဒီးပၢ်ကျီနီၣ်ကျီမံၤ ဒီးဒ့မုၣ်န့ၣ်ဒုး ကျီစၢၤမိၢ်ပၢ်နီၣ်န့ၣ် နတထံၣ်ဒုး အဒ့မုၣ်လၢန့ၣ်ဃီဒီးမၤဝဲဃုာ်တဘ့ၣ်က့ၤ တထံၣ်န့ၣ်ဒုး မၢဝဲဒၣ်ကၠီလဲၤထီၣ်ကူးခဲကိာ်န့ၣ် ပှၤမ့ၢ်တထံၣ်ဒုး အကၠီဒုး ဟးက့ၤအမိၢ်ပၢ်ဆါတၢ်ဖံးတၢ်ညၣ်လံ နမ့ၢ်တထံၣ်ဒုး ပှၤ အဒ့မုၣ်ဘုဖိဟုဖိလၢအိၣ်တီရဲၣ်န့ၣ် က့ၤလီၤဝံက့ၤလီၤကၠီၤဝဲဒၣ်တၢ်ဖိတၢ်လံၤလၢာ်ကၠီ က့ၤကလံၤအိၣ်တီၢ်ဝဲလၢဃုာ်တဘ့ၣ်န့ၣ် တဲဝဲဒၣ်ကၠီဧၢ ခဲကိာ်နမ့ၢ်လဲၤနဘၣ်ကူးက့ၤ နကလီၤညီလၢတနၤဘျဲၣ်က့ၤ ယၤဒီးကျီဝဲနီၢ်ကၠီတ့ၢ် ပှၤ အိၣ်ဝဲဒၣ်တတီၤဖိဒုး အကၠီန့ၣ်ဒုး လဲၤထီၣ်ဝဲလၢအဒ့မုၣ်ဒဲန့ၣ် နတထံၣ်ဒုး လဲၤထီၣ်တုၤဝဲလၢန့ၣ်ဘျီဒုး လဲၤကူးစၢၤက့ၤဝဲဒၣ်ဘုဖိဟုဖိဝံၤလၢာ်လံ မ့ၢ်တထံၣ်ဒုး ဟးက့ၤဝံၤဝဲဒၣ် ဘုန့ၣ် နတထံၣ်န့ၣ် အကၠီဒုး အမိၢ်ကူးအပၢ်ကူးဝဲဒၣ်ဘုဖိဟုဖိလၢာ်လံက့ၤ တထံၣ်န့ၣ်ဒုး ပှၤ မ့ၢ်တထံၣ်ဒုး ဟးက့ၤမၤဖိမၤ န့ၢ်ဝဲဒၣ်ဒုး တၢ်န့ၢ်အီၤတဘျုး ညါတဲဝဲဒၣ်ဖိခွါဧၢ န့ၢ်အီၤတဘျုးဒုး န့ၢ်အီၤမးတဘျုး မၤဆ့လီၤ အံၤဒုးခဲညါပကဘၣ်ဖဲးလဲၢ်ထီၣ်က့ၤ နတဲဝဲဒၣ် ယၤဒီး ဖိခွါဒီးကွၢ်လၢသုန့ၣ်လီၤ ကူးဝဲဒၣ်ဘုဖိဖိလဲၤကူးစၢၤက့ၤဝဲဒၣ်ဒ့မုၣ်ဘုဝံၤဘျီဒုး ဝံထီၣ်က့ၤဝဲဝံၤဘျီဒုး ဟးက့ၤလီၤဝဲလၢအဟံၣ် ဒီးအဃီန့ၣ် နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ဒ့မုၣ်ဒုးတၢ်အိၣ် ကဝဲဒီးအီၤန့ၣ် နထံၣ်န့ၣ်ဒုး အိၣ်ဒီးအီၤလံ မ့ၢ်တထံၣ်န့ၣ် ဝဲဟးလီၤတထံၣ်ဒုး ကၠီဒုးကလဲၤလီၤ တထံၣ်ဒုးကၠီဒုး ပှၤတထံၣ်န့ၣ်ဒုး ကွဲထီၣ်ဝဲဒၣ်တကိးန့ၣ်သၢဂၤနၤ တထံၣ်န့ၣ် ပှၤ တဲဝဲဒၣ်ခွါန့ၣ်လဲၤတၢ်လၢန့ၣ်မ့ၢ်တၢ်အီၣ်ဘၣ်အိၣ်နၤတဲ ပှၤ ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် တဲဝဲဒၣ်လၢန့ၣ်ဒုး ပှၤ သးကလဲၤပိာ်နခံယဲနၤ ပှၤဒီးလဲၤလဲၤ ယၤထံၣ်န့ၣ် အတကိးန့ၣ်ဒုးသၢဂၤလံ နထံၣ်န့ၣ် ကွဲထီၣ်သးဘျီ တဲဝဲဒၣ်ပအိၣ်လၢဟံၣ်လၢဃီ ပတဖံးအီၣ်မၤအီၣ် ဝဲဒၣ်ပမၤတၢ်ကအံၤ ဒီးယဲယမိၢ်ယပၢ်မၤ သၢဂၤန့ၣ်ဒုး ပျၢ်လိာ်ခံလံ အတဲဝဲဒၣ်နဲဒၣ် နကဘၣ်ကဲသရၣ်နၤ ယၤဒီး ဒ်သိးလၢအဝဲဒၣ် ကၠီတဂၤန့ၣ်ဒုးကဲသရၣ်လံ, ကၠီဒ့တနၢ်ဒုးကဲထီၣ်သရၣ်လံ, ဘၣ်ခိၣ်ဘၣ်ဂီၤလၢၤဘၣ်. ဒ်န့ၣ်ဒုးပှၤ ဒ်သိးလၢကၠီဒ့တနၢ်န့ၣ်ဒုး မၤဝဲတပှၢ်တၢၢ် နၤဒ်န့ၣ်ဒုး ပှၤတဲလိာ်သးန့ၣ် ကဲလဲၤတုၤလံ, လဲၤတုၤဘျီဒုး သုဝဲလဲၤအိၣ်ဝဲလၢ အဝဲဒၣ် ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် သၢဂၤန့ၣ်ဒုးပှၤ လဲၤအိၣ်ဝဲလံ, နတထံၣ်န့ၣ်ဒုး တကိးသၢဂၤဒီးအီၤတဂၤလွံၢ်ဂၤဝဲန့ၣ်, ပှၤတထံၣ်န့ၣ်ဒုး ပှၤဟးဝဲဒၣ်ဂၤဘျိ ဂၤဘျိ ဂၤဘျိနၤတထံၣ်န့ၣ်ဒုး ပှၤနဲဒၣ်ဒုးနီၢ်ဒိၣ်တၢၢ်လီၤ အံၤဒုးပပာ်နၤဧၢ ပှၤတထံၣ်န့ၣ်ဒုး လဲၤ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 အတကိးပၢ်န့ၣ် ခးန့ၢ်ညီထိးတဂၤတဒု, မ့ၢ်ယံာ်ဘျီခးန့ၢ်ညီတၢ်တဂၤတမံၤ တဂၤတမံၤနၤ, ပှၤယဝဲခးညီတၢ်ဃီဒုးတွဲပူနၤတထံၣ်န့ၣ်ဒုး, အဝဲကဲသရၣ်ဒီး အဝဲကဘၣ်ခးတၢ်လၢအဒိဒီး ပှၤဟးက့ၤတုၤဘျီလံ, နၤတထံၣ်န့ၣ် ဟးက့ၤတုၤဝဲလၢအတၢ်လီၢ်တၢ်ကျဲဘျီဒုး ပှၤတဂၤစံးသးခးဘၣ်လၢန့ၣ် ပှၤတဂၤစံးသးခးဘၣ်လဲၤဝံဆှၢလိာ်သးတၢ်န့ၣ်, န့ၢ်ထိးက့ၤ န့ၢ်တၢ်ဟိက့ၤ ပှၤၡိပြါနၤတထံၣ်န့ၣ် န့ၢ်တၢ်ဃီက့ၤ, နမ့ၢ်ထံၣ် ဘၣ်ကိၢ်ဘၣ်ဂီၤလီၢ်အိၣ်ဘၣ်တထံၣ်န့ၣ်ဒုး ဟးဃုခးဝဲတပှၢ်တၢၢ်လီၤနၤတထံၣ်န့ၣ်ဒုး ခးဝဲလၢဘၣ်ပှၤန့ၢ်အီၣ်န့ၢ်အီကမးနၤတထံၣ်န့ၣ်ဒုး, ပှၤတထံၣ်န့ၣ်ဝဲလဲၤ ဒီးတထံၣ်န့ၣ်လဲၤတဲဝဲဒၣ် ပကလဲၤကွၢ်ဝဲတၢ်လၢ သးမီထံၣ်တဲဝဲဒၣ်အၢ, ပှၤသၢဂၤလွံၢ်ဂၤန့ၣ်ဒုး ပိာ်ထီၣ်လိာ်ခံလံ, နတၢ်တနံၤန့ၣ်ဒုး သးဃ့ထီၣ်ဝဲတၢ်ဝံၤလံ, သးဃ့ထီၣ်ဝဲဒၣ်တဂၤဝံၤတဂၤ တဂၤဝံၤတဂၤ သးဃ့ထီၣ်ဝဲ, ပာ်ဝဲကနၤ, ယံာ်ဘျီဝဲလဲၤကွၢ်ဝဲဒၣ်လၢ အမီပူၤနၤတထံၣ်, ပုၢ်ဒီးတဲဝဲဒၣ်မီလိၣ်ဒုး တၢ်အီၣ်တၢ်အီရၤလံ, နတထံၣ်ဒုး, ပှၤတဲဝဲဒၣ်တၢ်အီၣ် နဒိၣ်ခွါသ့ၣ်ဧၢ, တၢ်ဝဲဒၣ်သးဟဲဝဲလီၤအါတထံၣ်န့ၣ်ဒုး ပှၤ ဒ်သိးလၢ အဝဲဒၣ် အဝဲပာ်ဝဲဒၣ်လၢမူၤဆိယဲလီၤ, ဒ်သိးလၢကၠီဒ့တနၢ်ဒုး ပှၤပာ်လၢခိၣ်လံ, နတထံၣ်န့ၣ်ဒုး အဂုၤအဂၤပာ်ဒုးပာ်လၢ ခိၣ်လံ, အံၤဒုးနဘၣ်ကဲသရၣ်နၤဧၢ, တထံၣ်န့ၣ်ဒုး ဝဲလဲၤလီၤကွၢ်တၢ်လၢမီပူၤသဲး ဟးထီၣ်ဟးလီၤ, ကွၢ်ပျဲၢ်ကၠီဒုး ဘၣ်ပာ်နၤလၢသရၣ်လီၤ နတထံၣ်န့ၣ်ဒုး ဝဲအိၣ်လံ နတထံၣ်န့ၣ် ဟးက့ၤဝဲတုၤလၢအတၢ်လီၢ်တၢ်ကျဲဘျီဒုး မုၢ်ဟါဒီး မ့ၢ်ခးတၢ်ဖိတၢ်လံၤဒုး ကသံဒံးတၢ်, အဝဲတခးလၢၤက့ဘၣ် နမ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်န့ၣ် နတထံၣ်န့ၣ်ဒုး အိၣ်ဝဲကၠးကၠးနးနး တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ်ဒုး ဝဲအိၣ်ဝဲဒၣ်မူနီၢ်နီၢ်, တထံၣ်န့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး ဖးပျဲၢ်အိၣ်လီၤ တထံၣ်န့ၣ်ဒုး အိၣ်ဝဲကၠးကၠးနးနးမူမူနီၢ်နီၢ်, တထံၣ်န့ၣ်ဒုး ပှၤဟးက့ၤအီၣ်မ့ၤအီထံလၢ တၢ်လီၢ်န့ၣ် တဲသကိးဝဲဒၣ်, ပှၤတဲဝဲဒၣ်အံၤဒုး နၤဒုး ဘၣ်ဒီးပကဘၣ်ပာ်လၢသရၣ်လီၤအံၤဒုး ပှၤတဲဝဲဒၣ်ဟဲလူၤတၢ်အံၤ ဟးဃုတၢ်အံၤ တၢ်ဒိၣ်ခိၣ်နၢအုၣ်ဒုးတထံၣ်ဘၣ်, အံၤဘျီဒုး တထံၣ်န့ၣ်ဒုး အသုဝဲစံၣ်လီၤဒိးလံ, နမုၢ်ဝါဒီးတုၤအီၣ်မ့ၤအီထံဝံၤဘျီဒုး စံၣ်လီၤဘျီဒုး ပှၤတိၢ်နီၣ်ညီတၢ်ဒိၣ်ခိၣ်နၢအုၣ်လီၢ်လံ, တထံၣ်န့ၣ်ဒုး ပှၤ ပၢ မ့ၢ်ဒီး တထံၣ်န့ၣ်ဒုး ပှၤလဲၤပိာ်ဝဲဒၣ်တၢ်ဒိၣ်ခိၣ်နၢအုၣ်ဒုး မၤခိၣ်နၢအုၣ်ဧါ မၤတနၢအုၣ်ဧါဒုး တဲဝဲဒၣ်ပတသ့ၣ်ညါဘၣ် နတဲဝဲဒၣ်တၢ်လီၤလိၣ်ဒုး အါ သ့ၣ်ညါဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ပှၤ တဲဝဲဒၣ်ပကပိာ်တၢ်လီၤလိၣ်အံၤ နပိာ်တၢ်ဒိၣ်ခိၣ်နၢအုၣ်ဒုး ပှၤ မ့ၢ်တထံၣ်န့ၣ်ဒုး သုဝဲဒၣ်သၢဂၤဒီး အဝဲအသုး အသရၣ်န့ၣ်ဒုး ပာ်ဝဲဒၣ်လၢပှၤခးတၢ်သ့လီၤ. တထံၣ်န့ၣ်ဒုး ပှၤ ပျးထီၣ်တၢ်ဒိၣ်ခိၣ်နၢအုၣ်လီၢ်လံ. နထံၣ်န့ၣ်ဒုး သၢဂၤလွံၢ်ဂၤန့ၣ် ပိာ် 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 ပိာ်ဝဲဒၣ်ပှၤမုၢ်ဟါညီတဘ့ၣ်နၤ ပၢ တဲဝဲဒၣ် ပိာ်တၢ်ဒိၣ်ခိၣ်နၢအုၣ်လီၢ်ဒုး မုၢ်ဟါညီဒီး တဲဝဲဒၣ်အံၤဒုး ဘၣ်မၤဒ်လဲၣ်အါ တဲဝဲဒၣ် ဘၣ်ဟးက့ၤဧါ တဲဝဲဒၣ် အိၣ်လၢဟးက့ၤလၢတၢ်လီၢ်တၢ်ကျဲဒီး ဟးက့ၤအိၣ်ဘှံးအိၣ်သါ ပှၤ ယံာ်ဘျီဒုး သုဝဲဟးက့ၤအိၣ်ဘှံးအိၣ်သါဝဲန့ၣ် နထံၣ်ဟးက့ၤအိၣ်ဘှံးအိၣ်သါဝဲလၢအတၢ်လီၢ်တၢ်ကျဲဘျီဒုး ပှၤမုၢ်ဟါညီနၤ တၢ်ဒိၣ်ခိၣ်နၢအုၣ်ဒုး တၢ်ကလဲၤလိန့ၢ်နပၤန့ၣ် နတဲဝဲဒၣ် အိၣ်ယၤဒီး တၢ်လဲၤလိၤလၢန့ၣ်တပၤနၤ မ့ၢ်တထံၣ်န့ၣ်ဒုး ပှၤမ့ၢ်တ့ၢ်သူဝဲဒုး ဟးက့ၤတဲသကိးဝဲဒၣ်လၢ မ့ၢ်လၢဂီၤထံးန့ၣ် ဃဲ ဃဲဃဲနၤထံၣ်န့ၣ် တဲသကိးဝဲဒၣ်ကနၤထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤ နီတမံၤဘၣ်. မ့ၢ်တထံၣ်န့ၣ်ဒုး ပှၤသူဝဲအပျးယံာ်ဘျီဒုး မုၢ်ဆါခီလံ နၤတဲသးအံၤဒုး ပကဘၣ်လဲၤဟးပၠးကွၢ် မ့ၢ်တၢ်ဒိၣ်ခိၣ်နအုၣ်န့ၣ်မ့ၢ်အၢ ထံၣ်န့ၣ်မုၢ်ဝါထီၣ်တုၤအီၣ်မ့ၤအီထံဘျီဒုး ပှၤထံၣ်န့ၣ်ဒုး ပိာ်ထီၣ်လိာ်ခံဒိးလံ ထံၣ်န့ၣ်ဒုး ပျး ပျးပျးထီၣ်ဒုး ပှၤတိဒီးအခီၣ်လီၤလံ နၤထံၣ်ဒုး ပတၢ်ဒိၣ်ခိၣ်နအုၣ်ဒုး တဲဝဲဒၣ် အတၢ်အိၣ်တယံၤဘၣ် တဲဝဲဒၣ်အံၤဒုး ပမ့ၢ်န့ၢ်ဒုး ပအီၣ်တလၢာ်အီၣ်တကၠီဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး အသုဝဲပျးထီၣ်လံ နၤထံၣ်န့ၣ်ဒုး ပိာ်ထီၣ်တၢ်ဒိၣ်ခိၣ်နအုၣ်လီၤလံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤနီတမံၤ ပိာ်ပိာ်ပိာ်ယံၤခးဒၣ်န့ၣ် ဂၤမံၤဂၤမံၤ အၢမုၢ်ဟါ တဲဝဲဒၣ်မ့ၢ်ပိာ် တၢ်အံၤဒုး ပိာ်လဲၤသံနၤ တဲဝဲဒၣ်အံၤဒုး ပိာ်တၢ်ပိာ်လဲၤလူလၢတတိမိၢ်ပှၢ်န့ၣ် တိမးတၢ်ဖိတၢ်လံၤလၢအအူလၢအဂၤန့ၣ် မ့ၢ်မတၤဒုလဲၣ်နၤအံၤဒုး ပှၤထံၣ်န့ၣ်ဒုး ပှၤဝံထီၣ်ဝဲတထံၣ်ဒီးတၢ်ဖိတၢ်လံၤအီၣ်ဝဲဒၣ်လီၤစှၤထီၣ်လံဘၣ်ဒီး ဖဲဝံဝဲဒၣ်သီလွံၢ်ဂၤန့ၣ်လၢာ်ဘျီဒုး ထံၣ်န့ၣ်ဒုး ပျၢ်လီၤထံၣ်န့ၣ်ဒုး ပိာ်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 ဝဲတုၤလၢ ကစၢၢ်ဖးဒိၣ်ဘျဲၣ်အခီၣ်ထံးလံ နၤထံၣ်န့ၣ် ပိာ်ဝဲတုၤဖဲန့ၣ်ဘျီဒုး ပှၤ ထံၣ်န့ၣ်ဒုးမုၢ်ဟါ အညီနၤပိာ် ပိာ်ဝဲတုၤဖဲန့ၣ်ဘျီဒုးမုၢ်ဟါလံ ထံၣ်န့ၣ်ဒုးမုၢ်ဟါလီၤဘျီဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ် မ့ၢ်တထံၣ်န့ၣ် ပိာ်ဝဲဒၣ်မုၢ်ဟါတၢ်ခံးထီၣ်ဘျီဒုး အိၣ်ဝဲဒၣ်လံ နၤထံၣ်န့ၣ်ဒုး ပိာ်ဝဲဒၣ်မုၢ်ဟါလီၤထီၣ်ဘျီဒုး ပှၤထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤလၢၤဘၣ် မ့ၢ်ထံၣ်န့ၣ်ဝဲအိၣ်ဝဲဒၣ်န့ၣ် တထံၣ်ဒုး အိၣ်ဝဲဒၣ်လံ ထံၣ်န့ၣ်ဒုး ပှၤသးဆံးလီၢ်တအိၣ်ဘၣ်ထံၣ်န့ၣ် ဖီအီၣ်တ့ၤအီၣ်တဲလိာ်သးဒုး ပကလူၤမးမးလီၤ တၢ်ဒိၣ်ခိၣ်နအုၣ် က့ၤလၢာ်လၢဟံၣ်လၢဃီတဂ့ၤ တဲဝဲဒၣ် လူၤမ့ၢ်န့ၢ်ဒုး ပှၤကဘၣ်ကဲထီၣ်ကၠီၤလိၣ် ဘၣ်ကဲထီၣ်ကၠီၤပၤ ဘၣ်ကဲထီၣ်တထံ ဘၣ်ကဲထီၣ်ကံကၠွဲ မ့ၢ်ဧါမ့ၢ် ပှၤမ့ၢ်တထံၣ်န့ၣ်ဒုး သုဝဲဒၣ်လူၤဝဲလံ နမ့ၢ်တထံၣ်ဒုး လူၤဝဲဒၣ်မံဖဲန့ၣ်တသီဘျီဒုး ပှၤမုၢ်ဆ့ၣ်ထီၣ်ဝါထီၣ်ဘျီဒုး ပိာ်ဒီးလီၢ်ဒီးလီၤ ထံၣ်န့ၣ် တၢ်ဒိၣ်ဒုးမ့ၢ်အခိၣ်နၢအုၣ်ဧါ မ့ၢ်တနၢအုၣ်ဧါဒုး သ့ၣ်ညါတၢ်ဒိၣ်ခံဒုဒုး ပှၤ ပျး ပျး ပျးလီၤကွၢ်လီၤဝဲဒၣ်လၢအိၣ်လၢတၢ်ကိခိၣ်န့ၣ် နသုဝဲလွံၢ်ဂၤ ကွၢ်လီၤဒုးအီၤတၢ်ဘျၢၣ်ဝဲဒၣ်သ့ၣ်ထူၣ်န့ၣ်အံၤ တၢ်ဒိၣ်ခိၣ်နၢအုၣ်ခိၣ်ပှၤကနးခိၣ်န့ၣ်ဒုး ထူဖိက့ဖိ နုာ်လီၤ ပှၤတဲအီၤ အါ မ့ၢ်ပျးလဲၣ် အါမ့ၢ် တထံၣ်န့ၣ်ဒုး သုဝဲပိာ်ထီၣ်လံ ဒီးလံ ပျး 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 တၢ်လီၤဒီးကစၢၢ် လီၤဒီးကစၢၢ်လံ နတထံၣ်ဒုး ပှၤ လီၤ လီၤတုၤလီၤလၢန့ၣ်ဒုး ပှၤ တထံၣ်န့ၣ်ဒုး ဒီးတဲလိာ်သးဒီး တၢ်အံၤတမုၢ်ဒုးကဟါန့ၢ်ပှၤဧဲ တၢ်အံၤဒုးအါ ဒီးသ့ၣ်ညါက့ၤလဲၣ် ပျးပျးလီၤတုၤလၢထံကျိမး ကျီနီၣ်ဝဲဒီးသ့ၣ်ခီခီ ခီခီနၤ ပိာ်ဒၣ်န့ၣ် ဘၣ်ကျီနီၣ်ပှၤ ယံာ်ဘျီဒုး ပျး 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 ပျးဒီး ပှၤထီၣ်လၢကစၢၢ်တလူၢ်ဒီး ကွၢ်ကၠိအီၤပှၤသဝီဖျါလၢ န့ၣ်ဖျၢၣ်ပုၢ်သဝီဖျၢၣ်ဒုး ဖးဒိၣ်ဖးထီညီနၤတထံၣ်ဒုး ပှၤ တထံၣ်န့ၣ်ဒုး တၢ်ဒိၣ်ဒုးဘျံးဟီၣ်ခိၣ်ဒီးလံ တထံၣ်ဒုး တၢ်ဒိၣ်န့ၣ်ဘျံးကၢၢ်ကဒါခိၣ်ဘျီဒုး ဟးက့ၤဒီးလံ နတထံၣ်န့ၣ်ဒုး ပှၤ သုဝဲမုၢ်ဘၣ်နုာ်ဖဲပှၤသဝီဖျၢၣ်ဂီၤထံး တၢ်ဒိၣ်က့ၤတုၤညီလၢ ပှၤသဝီဖျၢၣ်ဂီၤထံးဒီး ပှၤ ဒီးတဲဝဲဒၣ် ဘၣ်လၢစီၤပၤဖိမုၣ်တဒါန့ၣ် ဟဲလီၤဃုအီၣ်တၢ်က့ၤ နတထံၣ်န့ၣ် ပှၤတဲဝဲဒၣ် ဘၣ်ဝဲလၢ နီၣ်ထိၣ်လွံၢ်ထူဒီးပျဲၢ်ဘီၣ်ဟဲညီအံၤ ဟဲဃုအီၣ်ဃုအီၣ်တၢ်လၢပှၢ်ပူၤန့ၣ်ဒီး ပှၤတိလိာ်သးဝဲဒီး ဝဲဒၣ် က့ၤနၤ ထံၣ်တိလိာ်သးဒီး ပှၤတဘျုးဂၤညါ တဲသုကလဲၤသုအါ တဲဝဲဒၣ်ဖဲလူၤတၢ်ဒိၣ် အါ တဲဝဲဒၣ်ဒီးသုလူၤတၢ်ဒိၣ်ဘျီဒုး သုတၢ်ဒုးန့ၢ်အီၣ်မ့ၢ် တဲဝဲဒၣ်ခွါမုၣ်ဧၢ တဲဝဲဒၣ် ဘၣ်လဲၤပိာ်ဝဲဒီးအလီၢ်တကုာ်ဒီး တဲဝဲတၢ်လီၢ်ဟဲမ့ၢ်ဖဲအံၤ တဲဝဲဒၣ် ပှၤတၢ်ပိာ်မုၣ်နီၣ်ထိၣ်လွံၢ်ထူအီၤဒုး တဲတကိးဒၣ်ဒီး အဝဲဒၣ် ကၠီဒ့တနၢ်ဝံၤလံ တဲတကိးဒၣ်ဝံၤဘျီ နီၣ်ထိၣ်လွံၢ်ထူန့ၣ်က့ၤဝဲလၢသဝီ ကၠီဒ့တနၢ်ဟီအိၣ်ဟးက့ၤလူၤပျၢ်ဒီး တၢ်ဒိၣ်ခိၣ်နၢၤအုၣ်လီၤနၤ ပှၤတၢ်ဟးက့ၤဒီးလံနၤ ပှၤ ဟးက့ၤဘျီဒုးသုဝဲဟးက့ၤဒီးတကဒါတကုာ်ဖိဘျီဒီးမုၢ်ဟါ တၢ်ချံန့ၣ်ဒိးဝဲအီၤန့ၣ် နမ့ၢ်တထံၣ်န့ၣ်ဒုးတၢ်ချံန့ၣ်ဒိးအီၤလံ ပှၤတဲဝဲဒၣ်တၢ်ချံဘၣ်မံဖဲလီၤနၤဒုး ထံၣ်န့ၣ်ဒုး သုဝဲတီၢ်လီၤမံဝဲဖဲထံကျိပူၤန့ၣ် ထံၣ်န့ၣ်ဒုး အိၣ်ဒီးထံဖိကျိတဘိယ့ၣ် သုဝဲတီၢ်လီၤမံန့ၣ်ဃုဘုအီၣ်ဝဲဒၣ်ဒ့ၣ်ဘုညၣ်လံ မၤဝဲကန့ၣ်နၤ ထံၣ်န့ၣ်ဒုး အဝဲအိၣ်ဝဲဖဲန့ၣ်လံ နမ့ၢ်တထံၣ်န့ၣ်ဒုး ပှၤဒ်သိးလၢ နီၣ်ထိၣ်လွံၢ်ဘုဃီဒုး ပိာ်က့ၤထီၣ်တဲဝဲဒၣ်ဒုး ပိာ်တၢ်ပိာ်ခွါတဂၤဒုး ဟဲလူၤဃုအီၣ်ဒၣ်ဒုး ပှၤဒိၣ်ပိာ်ခွါကနၤ နတဲဝဲပျဲၢ်ဘီၣ်အါ တမ့ၢ်ပသ့ၣ်ညါက့လဲၣ် ပှၤမုၣ် နကွၢ်ဒိၣ်ကနၤဒီးကနၤဝဲန့ၣ် ကိးတဲတၢ်တဲအါမးဒီးသးဖးယံၤညါ ပှၤ ထံၣ်န့ၣ်ဒုး ကၠီဒ့တနၢ်ဒုး လူၤလံ က့ၤလီၤကဒါကီဒုး ပှၤအီၣ်မ့ၤအီထံဝံၤ မုၢ်ဝါထီၣ်ဘျီဒုး ပျၢ် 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 တၢ်ဒိၣ်လီၢ်န့ၣ်ဒုး ပှၤ တထံၣ်န့ၣ်ဒုး ပိာ် ပိာ်ဝဲဒၣ် မုၢ်ဟါတဘ့ၣ်နၤတထံၣ်ဒုး ပျၢ်ဝဲဒၣ်မုၢ်ဟါလံ တထံၣ်ဒုး ပိာ်ဝဲဒၣ်ကၠီဒ့ ကၠီဒ့တနၢ်ဃု ဃု ဃုတဘၣ်လၢၤဘၣ် တဲဝဲဒၣ်မုၢ်ဟါလံ ခွါသ့ၣ်ဧၢ ယဒုးဘၣ်ဒီးပကဘၣ်မံဖဲတၢ်တပၣ်အံၤလီၤဘၣ်ဒီး ပှၤဟ့ၣ်ဃုကခီလီၤပျၢ်တဘၣ်လၢၤ သုဝဲဟးဃုဝဲထံဖိနိဖိဘျီဒုး တိဝဲက့ၤနၤထံၣ်န့ၣ်ဒုး တိဝဲဒၣ်ထံဖိနိဖိလံ တထံၣ်န့ၣ်ဒုး သးဆံးဝဲလီၤတဝီယံာ်လီၤဒုး ဖီဝဲမ့ၤ သီလွံၢ်ဂၤဒုး ပှၤတထံၣ်န့ၣ်ဒုး လူၤ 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 လူၤဝဲဒၣ်ဒုး ပှၤ ဖီမ့ၤဖီထံဝဲလံ မ့ၢ်တထံၣ်ဒုး ဖီအီၣ်မ့ၤဖီအီၣ်ထံအီၣ်ဝဲဝံၤဘျီဒုး ဆ့ၣ်နီၤတဲကိးဝဲဒၣ်န့ၣ်နၤ တဲကိးဝဲဒၣ်ဝၤ ဝၤဝၤလၢပှၤကျါန့ၣ် ထံၣ်န့ၣ် ဆ့ၣ်နီၤတဲဝဲတၢ်လၢ လၢဘၣ်ပှၤ တဲဝဲဒၣ်ပလူၤတၢ်ဒုး တချုးဘၣ် မ့ၢ်အကလဲၤအိၣ်ဝဲလဲၣ် အါ သ့ၣ်ညါလဲၣ်နၤ ပှၤယံၤဒီးဟုသးကလၢာ်နၤ တဲဝဲဒၣ် ပှၤသ့ၣ်ညါက့လဲၣ်နၤ တထံၣ်ဒုး ယံာ်ဘျီဒုး ထံၣ်န့ၣ်ဒုး ဟုသးဒုးဘူးထီၣ်လံနၤ တဲဝဲဒၣ်အံၤဒုး တၢ်အီၣ်တၢ်အီဒီး တၢ်အီၣ်ဒုးအီၣ်ဘၣ်လံ တဲဝဲဒၣ် လၢဟုသးဂီၢ်တအိၣ်လၢၤဘၣ်အံၤန့ၣ် ပှၤသ့ၣ်ညါက့လဲၣ် တဲသကိးဝဲဒၣ်လၢ လါကပီၤကျါန့ၣ် လွံၢ်ဂၤယဲၢ်ဂၤ တဲသကိးဒၣ်လံ နထံၣ်န့ၣ်ဒုး တဲသကိးဒၣ်ဘျီဒုး ဖးက့ၤဒုး ပမ့ၢ်တိဒီးတိလီၤနၤ တဲဝဲဒၣ် ပမ့ၢ်တတိဘၣ်ဒုး ပကဘၣ်ဟးက့ၤလိာ်ဘၣ်ဒီး ပုၢ်သးဒုးလီၤစှၤထီၣ်လံ အံၤဒုး အိၣ်တီၢ်က့ၤတဂၤမးတကပၤ ဒီးကၢ်န့ၣ် တဲဝဲဒၣ်အံၤဒုး အါ မ့မ့ၢ်ကၢ်န့ၣ်ဒုး ပခါက့ၤ အါ အၢ ယၤဒီး မ့ၢ်တထံၣ်န့ၣ်ဒုး သုဝဲအိၣ်မုၢ်ဝါထီၣ်လံ နဒုးမုၢ်ဝါထီၣ်တ့ၢ်အီၣ်ဖီအီၣ်ဝဲဒၣ်တၢ်ကၢ်ကၢ်နးနး ဘၣ်ကိၢ်ဘၣ်ဂီၤ အလီၢ်အိၣ်ဧါ ဖီဝဲဒၣ်မူမူနီၢ်နီၢ် ဖီတၢ်ဝံၤဘျီဒုး ပှၤပျၢ်ထီၣ်ဒီးတၢ်ဒိၣ်ခိၣ်နၢအုၣ်လီၢ်လံ နထံၣ်န့ၣ်ဒုး ပိာ်ထီၣ်ဒီးတၢ်ဒိၣ်ခိၣ်နၢအုၣ်လီၢ်ဘျီဒုး ပိာ် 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 ပိာ်ဝဲဒၣ် ပိာ် တၢ်ဟးက့ၤမးဟးက့ၤ ဟးက့ၤ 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 တုၤဒီးလၢ အလီၢ်ဒီးလံ နထံၣ်န့ၣ်ဒုး တၢ်စံၣ်ဖျ့ဖျိနီၤဖဲန့ၣ် ယဲဘျီဒုး ဝဲအခါတဒုနၤဒုး ဝဲအခါညီတၢ်အုၣ်ကျါဒီးန့ၣ် ဖးပျဲၢ်ခါညီဒုးသံ တပြံဘၣ် ပကွၢ်တၢ်လၢ တဲဝဲဒၣ်တၢ်တဒုဒုးပ့ၢ်ဘၣ် တဲဝဲဒၣ်အခိၣ်တကပီၤဘၣ် တဲဝဲဒၣ်အမိၢ်ဝဲ ပထံၣ်န့ၣ်ဒုးန့ၢ်ဘၣ် တဲဝဲဒၣ်ထံၣ်န့ၣ်သုဝဲကါလီၤဝဲဒၣ်ဝံၤ သးဃ့ဝဲဒၣ်တၢ်ဒိၣ်လံ နထံၣ်န့ၣ်ဒုးဘၣ်လိၣ်ဘၣ် သးဆံးလီၢ်အိၣ်လၢၤဘၣ် သးဃ့ဒီးတၢ်ဒိၣ်ဘျီဒုး သးဃ့ထီၣ်ဝဲကၢ်ကၢ်နးနး ထံၣ်န့ၣ်ဒုးတၢ်ဒိၣ်ဘၣ်ကိၢ်ဘၣ်ဂီၤ သးဃ့ထီၣ်ဝဲဝံၤ မူမူနီၢ်နီၢ်လံ ယံာ်ဘျီဒုး တဲဝဲဒၣ်ဒုး ပှၤခွါဧၢ တဲဝဲဒၣ်ဒုး ဖဲလူၤတၢ်ဒိၣ်ဒုး ခါဒုးန့ၣ် မ့ၢ်တဲဝဲဒၣ်န့ၣ်လၢအမိၢ်ခိၣ် ဟးဒိးဒၣ်သ့ဘၣ် သ့ဧါ တဲဝဲဒၣ်အမိၢ် ပှၤတထံၣ်ဒုးသုဝဲဟးက့ၤလီၤန့ၣ် ဝံၤလီၤဝဲဒၣ် တဂၤတဝံၤမးတလၢာ်ဘၣ်နၤ ပှၤလဲၤတၢ်န့ၣ် သီထံခံထံသၢဆံဖဲန့ၣ် ဟးက့ၤလံ တဂၤတဝံၤဘၣ် က့ၤတုၤဝဲလၢ တၢ်လီၢ်တၢ်ကျဲလံ ပှၤဝဲပှၤက့ၤထီၣ်လၢဒဝီဝဲကအိၣ်ဝဲတဝီဃၢၤန့ၣ် ဒီးပုၢ်ဒီးဝဲၢ်တ့ထီၣ်အတီၤဒဲလံ ကၢ်ကၢ်နးနးလံ နပှၤ ဖိခွါဟဲက့ၤတုၤဒီးလံ နၤသ့ၣ်န့ၣ် ပှၤဒ်မုၢ်လၢန့ၣ်ခီဒုး ဖံးအီၣ်မၤအီၣ်ဝဲတၢ်န့ၣ် နၤတဲဝဲဒၣ် အအံၤဒုး နကဘၣ်လဲၤဖဲးသံၣ်ဖဲးဃုာ် ဖဲဖိခွါကလဲၤတၢ်ဒုး ဘၣ်မၤဒ်လဲၣ် သ့ၣ်ညါလဲၣ် တဲဝဲဒၣ် ကွၢ်လၢနကသုကလဲၤဖဲးသံၣ်ဖဲးဃုာ်န့ၣ်လီၤ. မ့ၢ်တထံၣ်န့ၣ်ဒုး ထံၣ်န့ၣ်သုဝဲဒၣ်ဒုး အိၣ်ဟးက့ၤဝဲလၢဟံၣ်လၢဃီ မူမူနီၢ်နီၢ် နၤထံၣ်န့ၣ်ဟးက့ၤဝဲလၢဟံၣ်လၢဃီ ကၢ်ကၢ်နးနး က့ၤန့ၣ်ဒုး တဲတကိးဝဲဒၣ်န့ၣ် ဒီးမိၢ်ဒုးသးလဲၤလူၤဒုးလူၤ သးခးအိၣ်တ့ၢ်ဂ့ၤ အဖးလီၤနၤတၢ်ဒိကိၣ်နအုၣ် ဒီးတထံၣ်န့ၣ်ဒုးဝဲအိၣ်ဝဲဒၣ်လံ ထံၣ်န့ၣ်ဒုး အိၣ်ဝဲဒၣ်ကၢ်ကၢ်နးနး ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ် ထံၣ်န့ၣ်ဒုး တထံၣ်ဒုး ဟဲက့ၤအိၣ်ဝဲဒၣ်ဒီးမိၢ် ဟဲက့ၤအိၣ်ဝဲဒၣ်ဒီးအပၢ်န့ၣ် နၤထံၣ်န့ၣ်ဒုး တၢ်ဒ်မုၢ်တဂၤ တၢ်အိၣ်ဝဲဖဲအမိၢ်အပၢ်အိၣ်န့ၣ်လီၤ. နၤတထံၣ်န့ၣ်ဒုး ကၠီဒ်တနၤဒုး ဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး ပှၤတဲဝဲဒၣ် ဒ်မုၢ်ဧၢ တဲဝဲဒၣ် အံၤဒုးသုအိၣ်လၢလီၢ်ခံဒုး နဘၣ်မၤအီၣ်မၤအီတၢ်မူမူနီၢ်နီၢ် တဲဝဲဒၣ် ကၠီဝဲဒုး ကၠီကဟးဃု တၢ်လီၤနၤအံၤဒုး ယၤဒီးဒ်မုၢ်ခီအိၣ်ဝဲဒၣ်ဒီးအမိၢ်ပၢ်လဲၤထံၣ်န့ၢ်ဝဲဒၣ်လၢပှၢ်ပူၤ လၢမတၤဒုးပူၤန့ၣ် နမ့ၢ်တထံၣ်ဒုး ပှၤက့ၤအိၣ်ဝဲဒီးအမိၢ်န့ၣ် ဒီးဒ်မုၢ်န့ၣ်ဒုး အိၣ်ဝဲဖဲန့ၣ်ဒုး သ့ၣ်ညါထီၣ်ဝဲဒၣ်ပှၤကညီဒီဒူၣ် သ့ၣ်ညါထီၣ်ပှၤကညီဒီထၢက့ၤ တထံၣ်န့ၣ်ဒုး ဒ်သိးလၢအကၠီဒုး အကၠီန့ၣ်ဒုး တဲဝဲဒၣ်အိၣ်ဒီးကမၤဘူၣ်ဘၣ်တၢ်တထံၣ်ဧဲ တဲဝဲဒၣ်အံၤဒုး မ့ၢ်တမၤဘူၣ်တၢ်ဒုးဘၣ်ဒီးဟးဃုဟးဃးအီၣ်တၢ်တဘၣ်ဘၣ် နဘၣ်မၤဘူၣ်မၤဘါဒၣ်အကၠီန့ၣ်ဒုး ဒ်သိးလၢကကဲထီၣ်ဘၣ်သးလၢ အဝဲဒၣ် ပှၤခးကျိခးဘှၣ် ပှၤခးတၢ်လၢအသ့ၣ်လၢအဘၣ်တဂၤက့ၤ နတဲဒုး နအိၣ်ဒီးသးမိၢ်တအိၣ် ပှၤဒ်သိးလၢတၢ်ပိာ်မုၣ်လၢ အဝဲဒၣ် အဝဲလဲၤဟးအိၣ်တကိး ဝဲလဲၤဘၣ်ဝဲဒၣ်တဂၤန့ၣ်က့ၤ နဝဲထံၣ်ဝဲဒၣ် ပှၤတဲဝဲဒၣ်တၢ်မုၣ်တဂၤဒုး ဒိၣ်ပိာ်မုၣ်ဂ့ၤ နတဲန့ၣ်ဒုး အဝဲလဲၤထံၣ်ဝဲဒၣ် တၢ်မုၣ်တဂၤန့ၣ် နတထံၣ်န့ၣ်ဒုး အဝဲလဲၤထံၣ်ဝဲဒၣ်နီၢ်ထူလွံၢ်ထူလၢ န့ၣ်ဒုး ပှၤဝဲက့ၤလူၤက့ၤဝဲဒၣ် ကၠီဝဲဒုး ဒုးဃုဝဲတဘၣ်လၢၤဘၣ် တန့ၣ်ဒုးဝဲက့ၤလူၤက့ၤ ဟးက့ၤဝဲလၢအဃီန့ၣ် တဲဝဲဒၣ်မိၢ် အံၤဒုးဘၣ်ဒီးတၢ်ကဘၣ်မၤဘူၣ်မၤဘါတၢ်တကဲတမှဲ တထံၣ်န့ၣ်ဒုး အမိၢ်တဲအီၤ ဖိခွါဧၢ သ့ၣ်ညါလဲၣ် နကလဲၤဃုအီၣ်ဃးအီၣ်တၢ်ဒုး ဟးက့ၤဒုးဝံအီၣ်ကၠီအီၣ်မုၢ် တဲဝဲဒၣ်ဒီးနဘၣ်မၤဘူၣ်တၢ်ဒီးမၤဘူၣ် နတထံၣ်န့ၣ်ဒုး ဒ်သိးလၢအဝဲဒၣ်မၤဘူၣ်တၢ်လံ နတထံၣ်န့ၣ်ဒုး ပှၤဝဲတဲဝဲဒၣ်ဒ်မုၢ် တဲဝဲဒၣ်အံၤဒုး ကၠီဒုးကၠီကမၤဘူၣ်တၢ်လီၤ အံၤဒုး တထံၣ်န့ၣ်ဒုး မၤဘူၣ်မၤဘါဝဲဒၣ် မူမူနီၢ်နီၢ် နတထံၣ်န့ၣ်ဒုး မၤဘူၣ်ဝဲကၢ်ကၢ်နးနး လီၤနတထံၣ်န့ၣ်ဒုး မၤဘူၣ်ဝဲဒၣ်နွံသီပှဲၤထီၣ်လံ နတထံၣ်န့ၣ်ဒုး မၤဘူၣ်ဝဲဒၣ်နွံသီပှဲၤထီၣ်ဘျီဒုး ပှၤတဲဝဲဒၣ်ပှၤကညီကလဲၤတၢ်န့ၣ်ဒုး မ့ၢ်ကလဲၤပှဲၤဂၤလဲၣ် နတထံၣ်ဒုး ပှၤ တထံၣ်ဒုးတဲဒ်မုၢ်တဲအီၤသ့ၣ်ညါဘၣ် မ့ၢ်တၢ်ကလဲၤပှဲၤဂၤလဲၣ်ဒုး ပတယာ်ဘၣ်ဘၣ် ကၠီဒ်တနၢ်န့ၣ် ကၠီဒ်တနၢ်ဟီဒုး ပှၤသးကလဲၤဒုး ကလဲၤဘၣ်သးတဂၤ ဒ်ပှၤသ့ၣ်ညါမ့ၢ်တမူတကိးဒီးမ့ၢ်ကလဲၤဘၣ်ယဂၤယၤ ပှၤန့ၣ်ဒုး လဲၤဟးဃုခးတၢ်ခးအီၣ်တၢ်ခးအီၣ်တၢ်ဒုး ကၠီဒ်တနၢ်ဒုး ပှၤ မၤတၢ်ဒုးခးကိးမံၤ လီၤနတထံၣ်ဒုး ဝဲကကဲထီၣ်မူဆိဖးဒိၣ်လံ နတထံၣ်ဒုးကဲထီၣ်မူဆိဘျီဒုး ပှၤသးကဘၣ်လဲၤဃုဟးအီၣ်လီၤ နတဲဝဲဒၣ်အၢ တထံၣ်န့ၣ်ဒုးဝဲ တကွဲလၢအတကိးလွံၢ်ဂၤလၢၤဘၣ် အတကိးသၢဂၤလၢၤဘၣ် နတထံၣ်န့ၣ်ဒုး ဝဲယူၢ်လီၤခီၣ်ဝဲလဲၤ နတထံၣ်န့ၣ်ဒုး အတကိးအိၣ်လီၢ်ခံ သၢဂၤဟဲဒီးအၢ ကၠီဒ်တနၢ်မးအါ ပှၤတဲအီၤလဲၤတၢ်န့ၣ် လံ ပှၤတဲအီၤသုဘၣ်လဲၤပှၤ သုဝဲသၢဂၤန့ၣ်ဒုး ဟူးထီၣ်လၢလီၢ်ခံခီဒုး လဲၤဝဲဒၣ်က့ၤနၤ ကၠီဒ်တနၢ်ဟီလဲၤတဂၤ ဝံထီၣ်ဝဲဒီးဘုဘ့ၣ်ဒီးခါသးကၢ်ကၢ်နးနး နကၠီဒ်တနၢ်န့ၣ် လဲၤ လဲၤလဲၤလဲၤဝဲတုၤလၢ အဝဲဒၣ်တၢ်လီၢ်တလိၣ်ယနၤကိးပယၤ လဲၤတုၤဝဲလၢတၢ်လီၢ်တလိၣ်ဒုးကွၢ်လီၤတၢ်ခီၣ်လီၢ်ဒုး ရှ့တထံၣ်တၢ်နီတမံၤအံၤဘျီဒုး ဝဲဝံထီၣ်ဝဲဒၣ်တၢ်ဖိတၢ်လံၤ အဝဲလဲၤဒီးဆူညါလီၤနၤတထံၣ်န့ၣ်ဒုး ဝဲလဲၤဒီးဆူညါလံ တထံၣ်န့ၣ်ဒုး ဝဲလဲၤဒီးဆူညါန့ၣ် လဲၤ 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 လဲၤဒၣ်န့ၣ်ပှၤ ပှၤထံၣ်ဒီးတၢ်ခီၣ်လီၢ်တဆူခံဆူလံ, နဒ်န့ၣ် တၢ်လီၢ်လိၣ်ဒုး ဘၣ်ဃုတၢ်လီၢ်လီၤ, နဒ်န့ၣ် ဝဲဟးဃုဝဲဒၣ်အလီၢ်မံလၢအကဂဲၤဝဲန့ၣ်တထံၣ်န့ၣ်ဒုး, ဝဲဟးဃုအလီၢ်မံလံ တထံၣ်န့ၣ်ဒုး ကၠီဒ့တနၤဒုး ဟးဃုအလီၢ်မံဘျီဒုး ဟးဃုဝဲဒၣ်လၢလၢဘၣ်ဘျီဒုး ပှၤတထံၣ်န့ၣ်ဒုး ထံၣ်အလီၢ်မံကျီဃိကျီပျီထီၣ်ဝဲဝံၤမုၢ်နီၣ်ဘျီဒုး အိၣ်ဝဲတဂၤ, တထံၣ်န့ၣ်ဒုး ပာ်လီၤဝဲဒီးအလၢၢ်ဆီဒီးဘျီလၢ ထံကျိနံၤထံးန့ၣ်နၤ, အိၣ်ဝဲတဂၤန့ၣ် တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ဝဲအိၣ် အဝဲပှၤလဲၤ တထံၣ်န့ၣ်ဒုး ပှၤ မုၢ်ဟါန့ၢ်အီၤဖဲန့ၣ်နၤ တထံၣ်န့ၣ်ဒုး ဝဲဖီအီၣ်တ့ၤအီၣ်ဝံၤ ဟးဃုခးအီၣ်တၢ်ဒီးကန့ၢ်အီၤ ယတစဲးတမှဲ တဲပျးတၢ်ဒုး တၢ်ဝဲကဲထီၣ် ပှၤခးကျိခးဝၣ်လၢနၢၤထီၣ်ကျိလံ, နမ့ၢ်တထံၣ်န့ၣ် ကဲထီၣ်လၢမိၢ်ဝဲလံနၤဒ်န့ၣ် ပှၤမ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၤဒုး ကဲထီၣ်မူၤဆိလံ, နတထံၣ်န့ၣ် ပှၤန့ၣ်ဝဲက့ၤလီၤ ဝဲမံဝဲန့ၣ်မုၢ်ဝါထီၣ်ဝံၤဘျီဒုး ဝဲဟးလီၤလံ, နတထံၣ်န့ၣ်ဒုး ဝဲဟးလီၤဘျီဒုး အီၣ်မ့ၤအီထံဝဲဟးလီၤ, ဟးကွၢ်ဝဲဒၣ်ဝၤ, ဝၤကၠီဒ့တနၤန့ၣ် ဟးကွၢ် ဟးကွၢ်ဝဲဒၣ်တၢ်ပၢ တၢ်လီၢ်လၢန့ၣ်တလိၣ် ပှၤလဲၤကွၢ်, ကွၢ်ဝဲဒၣ်ဝၤဝၤ, ဝၤဝၤဒ်န့ၣ် ဟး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 ဝဲဒၣ်သ့တနံၤကလၢာ်န့ၣ်ဒုး, တဲဒၣ်မုၢ်ဟါ, မုၢ်ဘၣ်ထီၣ်ဘျီဒုး ဝဲဟးက့ၤဃီၤလၢ တၢ်ဃၢၤဝဲထံၣ်ညီဝဲဒၣ် တၢ်ဖိညီဖိတဒုဒီး ဝဲခးညီဝဲသံညီတၢ်ဖိညီ ပှၤ တၢ်လီၢ်တလိၣ်ဒုး တၢ်တအိၣ်ဘၣ်, နတထံၣ်ဒုး ဝဲဟးဃုတၢ်န့ၣ် ဟးဃုတဘၣ်ဘၣ်, အါ တၢ်ဒုးဘၣ်လဲၤဒီးဆူညါလီၤ. ယံာ်ဘျီဒုး ဝဲက့ၤဃိဝဲဒၣ်တၢ်ဖိညီဝဲဝံၤဘျီဒုး ဃိဝဲဝံၤဖီထီၣ်ဝဲဒၣ်တဂၤအီၣ်ဝဲတဂၤန့ၣ်, နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, အီၣ်ဝဲတဂၤဝံၤဘျီဒုး အီၣ်ဝဲဝံၤလံ, ဘျီဒုးဝဲမံလီၤ နတထံၣ်န့ၣ်ဒုး ဝဲတီၢ်လီၤဝဲမံဘျီလံ, န့ၣ်ဒုး ဝဲမံလံ, နတထံၣ်န့ၣ် ဝဲတီၢ်လီၤဝဲမံလီၤ တထံၣ်န့ၣ်ဒုး ပှၤ မံမံတုၤလၢ ဖးဖီမုၢ်လံနၤ, ဝဲနၢ်ဟူဝဲဒၣ်ဆီမံၤအိၣ်ထီၣ်လံ, ကီၢ်က့ခရၣ်ကုာ်လၢန့ၣ်တဘ့ၣ်လၢန့ၣ်တဘ့ၣ်ဒုး ပှၤတဲဝဲဒၣ်တဂၤက့လီၤ နတထံၣ်န့ၣ်ဒုး, ပှၤမုၢ်ဒုးဘၣ်ဒီးကဝါထီၣ်လီၤ နတထံၣ်န့ၣ် ဝဲအိၣ်ထီၣ်လၢသူၣ်ကိၢ်သးပူၤလံ, တဂၤန့ၣ်ဒုး ပှၤမုၢ်ဒုးကဝါထီၣ်လီၤ, ယဝဲအိၣ်ဝဲတပျၢ် ခံပျၢ်ဘျီဒုး အီၣ်ဝဲဒၣ်မိၢ်ဖိခွါဖိကၠါကၠါနၤနၤ, အီၣ်ဒီးမိၢ်ဖိခွါဖိဝံၤဘျီဒုး ပှၤ မ့ၢ်တထံၣ်န့ၣ်ဒုး မုၢ်ဝါထီၣ်လံ, ယဘျီဒုးဝဲသ့စံထီၣ်မ့ၤလံ, နတထံၣ်ဒုးသ့စံထီၣ်မ့ၤဒုး ကဘၣ်လဲၤဆူညါလီၤ, တၢ်လီၢ်တလိၣ်ဒုး တၢ်တအိၣ်တၢ်တယၢၤနီတမံၤဘၣ် ဟးဒီးနံၤကျၢၤမးတိၢ်ဝဲဒၣ်တၢ်ဖိညီဖိတဒုဒီးခးတသံ မၤဝဲကၠါကၠါန့ၣ် ယံာ်ဘျီဒုးအီၣ်မ့ၤအီထံဘျီဒုး ပုၢ်ထီၣ်ဒီးတၢ်ဖိတၢ်လံၤလံ, နတထံၣ်န့ၣ် ပုၢ်ထီၣ်ဒီးဝဲဒၣ်ထၢၣ်အမိၢ်သဲးဒီးတၢ်ညၣ်ဘျီဒုးလဲၤ, တထံၣ်န့ၣ်ဒုးဟးကွၢ်ဝဲဒၣ်တလိၣ်ဝံၤတလိၣ်, တလိၣ်ဝံၤတလိၣ်, တကျါဝံၤတကျါနၤ တထံၣ်န့ၣ်ဒုးဟးကွၢ် ဟးကွၢ်ကွၢ်ဒၣ်န့ၣ်ဒုးပှၤ တၢ်ဒုးတုၤညီလၢ အဝဲဒၣ်ထံလီၢ်တလိၣ်ပၢ တၢ်လီၢ်လိၣ်မ့ၢ်တၢ်မုာ်တၢ်မံဒုးတၢ်ဖိတၢ်လံၤ ဟဲလီၤအီထံက့ၤ နတၢ်လိၣ်ဒုးအါ ကဘၣ်အိၣ်ဖဲအံၤလီၤ နတထံၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ် တၢ်တဂၤခီန့ၣ် အိၣ်ဝဲဖဲန့ၣ် နတထံၣ်န့ၣ်ဒုး အိၣ်ဝဲလံ ထံၣ်န့ၣ်ဒုး အိၣ်ဝဲဖဲန့ၣ်ဘျီဒုး တဘၣ်သးဆံးလီၢ်တအိၣ်ဘၣ် နတထံၣ်န့ၣ်ဒုး ဝဲအိၣ်ဖဲန့ၣ်ဘျီဒုး ဝဲတဲဝဲဒၣ်ဒုးတဂၤ ပှၤလီၤလၢခီအံၤဒုးအိၣ်တဂၤဒီး ဝဲတထံၣ်ဃီန့ၣ်ဒုး ဝဲအိၣ်ဝဲတဂၤန့ၣ်ဒုး ပှၤ ဖံးခးဘၣ်ထီၣ်လၢ ဘၣ်မံထီၣ်လံ ယံာ်ဘျီဒုး ဝဲမံလီၤ နတထံၣ်န့ၣ်ဒုး ဝဲမံလံ ထံၣ်န့ၣ် ဝဲတီၢ်လီၤဝဲမံ ဝဲမံဝဲဂ့ၤဝံၤဘျီဒုး မုၢ်ဝါထီၣ်လံ ကဲကဲဒိးလံ ဝဲဂဲၤထၢၣ်ဒိးလံ နတထံၣ်န့ၣ်ဒုး ဝဲဂဲၤထၢၣ်တၢ်တဂီၤညါဒုး ကဘၣ်ဃုအီၣ်ဃးအီၣ်တၢ်ဖဲအံၤလီၤ နတထံၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၢ်န့ၣ်ဒုး အိၣ်ဝဲဖဲန့ၣ်ဒုး ဖီမ့ၤဖီအထံဝံၤဒုး ကဟးပၠးကွၢ်တထံၣ် တၢ်လီၢ်တလိၣ်ဒုး တၢ်လီၢ်ဖးဂ့ၤညါနၤဒ်န့ၣ် ကၠီဒ့တနၢ်န့ၣ်ဒုး ဟးထီၣ်လံ နအီၣ်မ့ၤအီထံဝံၤဘျီဒုး ဟးကွၢ်ဝဲဒၣ်တၢ်လီၢ်လၢန့ၣ် တၢ်လဲၤလဲၤ လဲၤလဲၤကွၢ်ဒီးတကျိၤဝံၤတကျိၤ တကျိၤတကျိၤနၤ အါ တၢ်လီၢ်ဒုးအိၣ်အါဒၣ်ခီလၢ မုၢ်အထီၣ်ပာ်ဃီနၤ ကဘၣ်ထီၣ်လၢန့ၣ်လီၤနၤ တထံၣ်န့ၣ်ဒုး ကွၢ်မုၢ်ဘၣ် ယံာ်ဘျီဒုးဝဲဟးက့ၤလံ ကၠီဒုးတနၤန့ၣ်, ဟးက့ၤတုၤဝဲလၢတၢ်လီၢ်တၢ်ကျဲဒီး ဟးက့ၤဃုခးအီၣ်ဃုအီၣ်တၢ် တန့ၢ်တၢ်လၢအဒိၣ်ဒီးအၢဝဲ, တၢ်ခီၣ်လီၢ်တခါအံၤဒုး တဒ်သိးလၢ တၢ်တခါန့ၣ်လဲၣ် နၤတထံၣ်န့ၣ်ပှၤ အဝဲတဃုအဝဲတဘၣ်လၢၤဘၣ်နၤ တၢ်ခီၣ်လီၢ်ခါန့ၣ်ဒုး ဝဲဟးဃုဝဲဒၣ် တၢ်ဒိၣ်ခိၣ်နၢအုၣ်တဒုန့ၣ်လီၤ. တထံၣ်န့ၣ်ဒုး ဝဲဃုခးအီၣ်ဖျါဒီးတၢ်ဝဲဟးဃုဝဲဒၣ်တဘၣ်ထီၣ်ထီၣ်ဘၣ် နၤတထံၣ်န့ၣ်ဒုး ဃုဝဲဒၣ်တၢ်ဒိၣ်ခိၣ်နၢအုၣ်န့ၣ်ဒုး ပှၤတဲဝဲမးတၢ်လီၢ်လဲၤဖုလဲၣ် တဂၤလီၤနၤလၢပှၢ်ပူၤန့ၣ်ဒုး ဟးဃုလၢအံၤလၢဘၣ်ဃုဝဲတဘၣ်ဘၣ် နၤတထံၣ်ဒုး ဃုဃုဃုယံာ်မုၢ်ဟါညီတဘ့ၣ်နၤ အၢဝဲ မ့ၢ်တၢ်လဲၤလိာ်ကျဲလိာ်ဖုလဲၣ်နၤ တၢ်ဒိၣ်ခိၣ်နၢအုၣ်တဒုဒုး ပှၤတထံၣ်န့ၣ်ဒုး ဝဲဟးက့ၤခီၣ်လီၤညီလၢ အဝဲဒၣ် ဒ်သိးညီလၢထံဖိတိၤထီၣ်ညီတဘိဒီး ဝဲကွၢ်လီၤအံၤ တၢ်တခါဒုးမ့ၢ်တၢ်ဒိၣ်ခီၣ်လီၢ်ဒီးမုၢ်ဟါဒီး တုၤထံၣ်တုၤသ့တၢ်လၢမုၢ်ဟါတၢ်ခံးညီဒီးအံၤဒုး ကွၢ်က့ၤတဘၣ်ဘျီဒုး ဝဲဆဲးနီၣ်လီၤဝဲဒၣ်ဖဲန့ၣ်လံ နၤတထံၣ်န့ၣ်ဒုး ဆဲးနီၣ်လီၤဝဲဒၣ်ဒီး ဝဲခီတခီ ဆဲးနီၣ်ဖဲအစူၤလၢဘျီဒုး ယံာ်ဘျီဒုး ဝဲဘျံးခိၣ်ဝဲဟးက့ၤလီၤတထံၣ်န့ၣ် ဟးက့ၤ ဟးက့ၤတုၤဝဲလၢတၢ်လီၢ် တုၤလၢတၢ်လီၢ်တၢ်ကျဲလံ ဟးက့ၤတုၤဘျီဒုး ဖီမ့ၤဖီထံဝဲတဂၤ တၢ်မုၢ်ဟါတၢ်ခံးဒီး ဟးက့ၤတၢ်ဟးန့ၣ်ဒုး မုာ်တအိၣ်လၢၤဘၣ် တထံၣ်န့ၣ် ဟးက့ၤတုၤဖီဝဲမ့ၤဖီထံဝံၤ အီၣ်မ့ၤအီထံဝံၤလံ တထံၣ်န့ၣ်အီၣ်ဘျီဒုး အဝဲအိၣ်လီၤတထံၣ်န့ၣ်ဒုး အိၣ်ဘျီဒုး ကွၢ်တၢ်လၢ မုၢ်ဝါထီၣ်ကွၢ်တၢ် ခဲကဲကွၢ်တၢ်လၢမုၢ်တခါ ဝံၤတခါ တခါဝံၤတခါနၤ တဲပျးတၢ်န့ၣ်ဒုး ပှၤကွၢ်ဒၣ်ဝါ ဝါဝါပၢ ယံာ်ဘျီကွၢ်ကွၢ်ယံာ်ဘျီဒုး ဝဲတီလီၤဝဲမံ တထံၣ်န့ၣ်ဒုး ဝဲမံဘၣ်သးလံ တထံၣ်န့ၣ်ဒုး မံဘၣ်ဝဲသးဝံၤတပျၢ်ခံပျၢ်ဘျီဒုး အိၣ်ဝဲဒၣ် မုၢ်ဝါထီၣ်ညီက့နၤ တထံၣ်န့ၣ်ဒုး မုၢ်ဝါထီၣ်လံ တထံၣ်န့ၣ်ဒုး မုၢ်ဝါထီၣ်ဘျီဒုး ဝဲသ့ၣ်ကီးထီၣ်တပၢခိၣ်ပၢပူၤဝံၤဘျီဒုး အဝဲဖီထီၣ်မ့ၤလံ နၤတထံၣ်ဒုး ဘၣ်ဒီးကမ့ၢ် အမ့ၢ်ကမ့ၢ်တၢ်ဒိၣ်ခိၣ်နၢအုၣ်ခီၣ်လီၢ် တထံၣ်န့ၣ် ပှၤမ့ၢ်တထံၣ်န့ၣ်ဒုး ဝဲဖီထီၣ်မ့ၤဒီးသူၣ်ဖှံဒီးသးညီညီက့နၤ တထံၣ်န့ၣ် ဝဲဖီထီၣ်မ့ၤကကနၤနၤ ဖီဒၣ်မံၤ မံလံ တထံၣ်န့ၣ်ဒုး တိၢ်လီၤမိၢ်ဂ့ၤသးအီၣ်ဝဲဒီးတၢ်ညၣ်ဃ့န့ၣ်နၤ တဲပျးတၢ်န့ၣ်ဒုး အီၣ်ဝဲထီၣ်ဒီးတၢ်ညၣ်ဃ့မူးမူးနီၢ်နီၢ် တထံၣ်န့ၣ် အီၣ်ဝဲဝံၤလီၤဒုး ပှၤဘၣ်သးဆံးလီၤဒိၣ် ယိးထီၣ်ဒီးအကျိဒုးလံ နၤတထံၣ်န့ၣ် ယိးထီၣ်ဒီးအကျိဘိသ့ၣ်နၤဘျီဒုး လဲၤ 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 လဲၤတုၤဝဲလၢ အဝဲဒၣ် အဆဲးနီၣ်လီၤတၢ်တလိၣ်န့ၣ် တၢ်တလီၢ်တလိၣ်ဒုး တၢ်လီၢ်မ့ၢ်ဝဲနၤဧၢ, တထံၣ်န့ၣ်ဒုး ပှၤန့ၣ်ဒုးဝဲ ထုးဝဲတၢ်ဆဲးနီၣ်လံ, တထံၣ်န့ၣ်ဒုးဝဲပျၢ်လံ, နၤတထံၣ်န့ၣ် ဝဲပိာ် ပိာ် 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 ပိာ်ဝဲဒၣ်တၢ်လီၢ်လၢထံကျါ ထီၣ်ထံထံနၤပှၤ ဒီးတၢ်တဒုဒု ပျၢ်ခီလီၤတဘၢဘၢဒုး မ့ၢ်အလဲၤအိၣ်လိၤဝဲလဲၣ်နၤပှၤ တၢ်စံၣ်လီၤလၢထံကျါထံထံ တၢ်ထီၣ်လၢကစၢၢ်ပာ်လိၤထံထံနၤတထံၣ်န့ၣ်ဒုး သရၣ်ပျၢ် ပျၢ်ဝဲအလီၢ်န့ၣ် နၤတထံၣ်န့ၣ်ဒုး ပိာ် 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 ပိာ်ဝံၤဘျီဒုး ပှၤ တၢ်အံၤဒုး တဲဝဲတဂၤ ယ့ၢ်လီၤဝဲဆၢထၢၣ်ပှၤတၢ်ဒုး တၢ်ဒုးတဂၤ ထံၣ်တမူထံၣ်တကိး ပိာ်တၢ်တဒုအခီၣ်လီၢ်ဒုးနၤ တၢ်ဟးက့ၤလီၤဖဲဘျီဒုးဒီးမုၢ်ဘၣ် ဘၣ်က့ၤဖီဝဲမ့ၤဘၣ်က့ၤဖီတ့ၢ် ပှၤ မ့ၢ်တထံၣ်န့ၣ် တၢ်တဒုန့ၣ် က့ၤမံဝဲဖဲအဂီၤထံး တလဲၤလဲၤလီၤနၤ တၢ်ဒိၣ်ခိၣ်နၢအုၣ်ဒုန့ၣ်ဒုး က့ၤမံဝဲဖဲအဂီၤထံးန့ၣ် နၤတထံၣ်န့ၣ် မံဝဲဖဲန့ၣ်ဝံၤဘျီဒုး တၢ်မုၢ်ဝါထီၣ်ဘျီဒုး အတၢ်ဟးထီၣ်က့လီၤနၤတထံၣ်န့ၣ်ဒုး အတၢ်ဟးထီၣ်လံ တၢ်ဒိၣ်ခိၣ်နၢအုၣ်န့ၣ်ဒုး ဟးထီၣ်ဘျီဒုး ကွၢ်ဝဲဖီကရီထီၣ်ဝဲဒၣ်မ့ၤဖိထံဖိဝဲဖုသ့ၣ်နီၣ် ဖီထီၣ်မ့ၤဖိထံဖိကနၤ နၤတထံၣ်န့ၣ်ဒုး ဖီထီၣ်ဝဲဝံၤမူးမူးနီၢ်နီၢ်လံ တထံၣ်န့ၣ်ဒုး ပှၤ ဖီထီၣ်ဝဲမ့ၤအီၣ်ဝဲဒၣ်တအံၤဝံၤဘျီဒုး ပှၤ ဖုလီၤလူၤဝဲဒၣ်တၢ်ဒိၣ်ခိၣ်နၢအုၣ်လီၤဒ်န့ၣ် ဖုလီၤလူၤဘျီဒုး ပှၤကွၢ်ဝဲဒၣ်ခီလီၢ်ဖဲအံၤလီၤ မုၢ်ပၢၢ်ဒီးတၢ်ဒိၣ်ဟးက့ၤတၢ်တဘူၣ်ထီၣ်အံၤတပှၤဃီဒီး ပှၤ မ့ၢ်တထံၣ်န့ၣ်ဒုး သရၣ်လူၤလံ နၤတဂၤ လူၤ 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 တၢ်စံၣ်လီၤကစၢၢ်ခိၣ်နၤ ပှၤ န့ၣ်ဒုး တၢ်စံၣ်လီၤကစၢၢ်ခိၣ် ပှၤသရၣ်လူၤ လူၤ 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 တိလၢ အဝဲဒၣ်ဖံသးပှၢ်တဂၤန့ၣ်နၤ သးပှၢ် ပှၤ ဒီးတလံၤဖိဒီးနကလဲၤလူၤနၤ တဲဝဲဒၣ်ဖံဧၢ သးလဲၤလူၤဝဲဒၣ် တၢ်ဒိၣ်ခိၣ်နၢအုၣ်ဒု လံၤဧၢမၤလၢဒ့ဖံခီန့ၣ် ဖံတၢ်နါဒီတဂၤညါကဲဒီး ပှၤတဲဝဲဒၣ် ဟဲလၢဖံအိၣ်ဧါ လဲၤချုးဘၣ် တဲဝဲဒၣ်ဖံဧၢ ပဘၣ်လူၤလၢ ပှၤ မ့ၢ်တထံၣ်န့ၣ်ဒုး ပှၤ ဖံမၤကမၣ်ကျဲလံနၤထံၣ်န့ၣ်ဒုး ဝဲပိာ်တၢ်ပၢတၢ်ကမၣ်ကျဲနၤထံၣ် ပဝဲလူၤလီၤထံၣ်န့ၣ်ဒုး လူၤ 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 ပှၤ တထံၣ်န့ၣ်ဒုး တထံၣ်လၢၤဘၣ်တထံၣ်ဒီးလူၤ လူၤ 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 ပှၤမုၢ်ဟါ ညီနၤတထံၣ်န့ၣ် မုၢ်ဟါဒုး တထံၣ်န့ၣ်ဒုး ဘၣ်ဟးက့ၤလၢတၢ်လီၢ်လီၤ တထံၣ်န့ၣ် ဝဲဟးက့ၤဝဲလၢအတၢ်လီၢ်နၤတထံၣ်န့ၣ် ဟးက့ၤဝဲလၢအတၢ်လီၢ်တၢ်ကျဲဒုး ဆဲးနီၣ်လီၤလံ ဖဲန့ၣ်ဒုး တၢ်ဝဲဒုးအခိၣ်လၢထူနၤတထံၣ်ဒုး ဆဲးနီၣ်လီၤဝဲကကနၤနၤ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤ ဆဲးနီၣ်လီၤဝံၤလၢပလူၤတီၤန့ၣ်တမံၤဒီး ပှၤ မ့ၢ်တထံၣ်န့ၣ် ဟးက့ၤတုၤဖီမ့ၤဘျီဒုး လဲၤဝံထီၣ်ဒီးအတၢ်ပံလံဖိလိၣ်ဝံဘူးထီၣ်ဝဲဒၣ် တစဲးဖိဒီးယ့ၤ နၤထံၣ်န့ၣ်ဒုး ဝံထီၣ်ဝဲဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး ဝဲလဲၤဖီဝဲမ့ၤဖီထံဝဲလၢန့ၣ်နၤထံၣ်န့ၣ် ပှၤဖီမ့ၤဖီထံဝံၤဘျီဒုး ပှၤဒ်သိးလၢ ပှၤဖိသၣ်အိၣ်ခံဂၤက့ၤ နၤတထံၣ်န့ၣ်ဒုး ပှၤဖိသၣ်ခံဂၤဒီးဟးကျိးညီဒီး အ့ နမတဂၤဒ်မတဂၤဖိလဲၣ် နမုၢ်ဟါ ယံာ်ယံာ်ဒီးတၢ်ဟဲဟဲဘူးထီၣ်လၢအိၣ်ဒီး အ့ ဒီးတဲဝဲဒၣ်ဖိဒိၣ်သ့ၣ်ဧၢ ဒီးမ့ၢ်သုလဲၤသုဂ့ၤအါ တံၤဧၢတဲဝဲဒၣ် ပဟးဖျိးတၢ်ဒုးန့ၢ်ဖးယံၤသီလံ နၤတထံၣ်ဒုး အါ တဲဝဲဒၣ် သုဟးဖျိးတၢ်အံၤဒုး သုအိၣ်ဒူအိၣ်သဝီဖဲလဲၣ် အါ အိၣ်သဝီန့ၣ်အါ တနၢ်ဟူဘၣ်နီတဘျီဘၣ် တဲဝဲဒၣ်နအိၣ်သဝီဖျၢၣ်ဒုး ပှၤ ဒီးအီၣ်ဘၣ်မ့ၤအီၣ်ဘၣ်ထံးဘၣ် အီၣ်မ့ၤဘၣ်အီၣ်ဒီးတံၤဖဲအံၤ နၤတထံၣ်ဒုး ပဝဲန့ၣ် တမ့ၢ်မးလၢအဝဲဒၣ် ပမိၢ်တအိၣ်ပၢ်တအိၣ်လၢၤဘၣ် ပဟးပဟးကါဒီးပဟးဖျိးယၤမိၢ်တအိၣ်ပၢ်တအိၣ်အါ တဲဝဲဒၣ်အိၣ်ဖဲအံၤ တထံၣ်န့ၣ်ဒုး ပှၤဖိသၣ်ခံဂၤန့ၣ် နုာ်လီၤလၢအဆံပူၤန့ၣ် အမုၣ်တဂၤခွါတဂၤ နုာ်လီၤလၢအဆံပူၤလံ တဲဝဲဒၣ်ခဲဂီၤမးတုၤလၢ တဲဝဲဒၣ်သးမ့ၢ်ဟးထီၣ်မးသုမ့ၢ်ဟးထီၣ်ဒီးဟးထီၣ် ပှၤ မ့ၢ်တထံၣ်န့ၣ်ဒုး မုၢ် မံ မံ မံဝဲဒၣ်မုၢ်ဝါထီၣ်လံ နၤတထံၣ်ဒုး မုၢ်ဝါထီၣ်ဘျီဒုး ဖီအီၣ်တ့ၤအီၣ်အံၤ တဲဝဲဒၣ်အီၣ်မ့ၤဖဲအံၤ တဲဝဲဒၣ် ဝဲခံဂၤဃီဒီး ပှၤမၢအီၣ်မ့ၤဖဲန့ၣ်အီၣ်ဝဲဖဲန့ၣ်က့ၤ နၤတထံၣ်န့ၣ် အီၣ်ဝဲလံ အီၣ်ဝဲဝံၤဘျီဒုး သုကလဲၤဧါ သုက့ၤဧါ သုက့ၤဘျီဃီဒီးသးဃီဧါ ဒီးသ့ၣ်ညါက့ၤလဲၣ် တဲဝဲဒၣ်ပအိၣ်လၢပဟံၣ်အီၤဒီး မိၢ်တအိၣ်ပၢ်တအိၣ်ဘၣ် ဟးကြီကဧါ တဲဝဲဒၣ်တလိၣ်ဘၣ် က့ၤအိၣ်က့ၤဒီးသးမိၢ်န့ၣ် ဒီးသးဒ့မုၣ်အိၣ်တဂၤက့ၤ တဲဝဲဒၣ် ဒ့မုၣ်တဂၤလဲၤထံၣ်န့ၢ်ဝဲက့ၤလီၤ မၤန့ၢ်ဝဲတၢ်လီၢ်တၢ်ကျဲကနၤက့ၤ တထံၣ်န့ၣ်ဒုး ပှၤဝဲန့ၣ်ဒုး ကဲထီၣ်မူၤဆိလီၤ တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး တထံၣ်န့ၣ်ဒုး ပှၤ သုဝဲလူၤလူၤ လူၤလူၤတၢ်န့ၣ်ဒုး ပှၤ တချုးလၢၤဘၣ် နထံၣ်ဒုး တၢ်စံၣ်လီၤလၢန့ၣ်ထံထံ စံၣ်ထီၣ်ထံထံ စံၣ်လီၤလၢန့ၣ်ထံထံ စံၣ်ထီၣ်ထံနၤ ပူၤ တဲဝဲဒၣ်တၢ်လီၢ်တလီၢ်ဒုး တၢ်ဖးကၠီဒုးနၤယံာ်ဘျီဒုး တဲဝဲဒၣ်ပုၢ်ဒ့သ့ၣ်ဒီး တဲဝဲဒၣ်လဲၤဝံဘိးဃီဒီးတၢ်ဖိတၢ်လံၤဒီး ပှၤလဲၤဝံဘိးထီၣ်ဒီးဝဲတကဲဒီး လဲၤဝံဘိးထီၣ်ဒီးဝဲလံ နတထံၣ်ဒုး လဲၤဝံဘိးထီၣ်လၢန့ၣ်ဘျီဒုး ပှၤ ပုၢ်ဒ့တၢ်လံၤဘျီ ဝဲဟးက့ၤလၢကျဲ ဝဲလဲၤဃုအီၣ်ဃး အီၣ်မ့ၤဘၣ်ယၤ ဝဲလူၤလူၤယံာ် ဝဲဟးက့ၤခးညီ ထိးမံၤဖးတံၢ်တဒုနၤ ပှၤဟးက့ၤခးဝဲဝံၤ ကးက့ၤကးစၢၤဝဲဒၣ် အဝဲခံဂၤဃီတပျုာ် တၢ်မုၣ်တဂၤခွါတဂၤဒီး မိၢ်တအိၣ်ပၢ်တအိၣ်လၢဟးကြီက့ၤဝဲကကန့ၣ် နတထံၣ်န့ၣ်ဒုး ဝဲမၤတဘၣ်လၢၤဘၣ် မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်ကန့ၣ် ဝဲဃုဝဲဒုး တဲဝဲဒၣ်အီၣ်တၢ်ဖဲအံၤလီၤ ဟုသးမ့ၢ်တယၢဘၣ်နာ်က့ဂ့ၤ အီၣ်တၢ်ညၣ်အံၤ တထံၣ်န့ၣ်ဒုး ပှၤ ဝဲလဲၤလံ နတထံၣ်န့ၣ်ဒုး အဝဲလဲၤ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 ပၢ လီၤတဲာ်ညီလၢကျိဖျၢၣ်န့ၣ်အပူၤနၤ ပှၤတထံၣ်န့ၣ်ဒုး ဝဲကွၢ်အိၣ်ညီဒီး ဖုတဂၤဃဲ ဒီးအံၤ ဒီးတဲဝဲဒၣ်ဖုဒီးနတၢ်လီၢ်လိၣ်ဖုလဲၣ် တဲဝဲဒၣ် တဲဝဲဒၣ်သးဝဲဒၣ်အံၤ သးအိၣ်တၢ်ကြီကြးယါလီၤအံၤ ဒီးနအိၣ်ဖုလဲၣ် အိၣ်လၢ တၢ်တကီၤလၢ်ယါလီၤ အံၤ ဒီးနဘၣ်ဒီးမနုၤလဲၣ်နအိၣ်တကီၤလၢ် သးအိၣ်ဖဲအံၤလီၤ နမ့ၢ်ဟဲနဟဲဟးဖဲသးအိၣ်အံၤ အိၣ်ဝဲဒီးတဲ အီထံအီနိဝံၤဖဲန့ၣ်ဝံၤဘျီဒုး ပှၤ တထံၣ်န့ၣ်ဒုး သးဘၣ်လူၤဒီးတၢ်ဒီးလီၤ တဲဝဲဒၣ်ဖုဧၢ နလူၤအီၤလူၤအီၤ တဲဝဲဒၣ်နလူၤမ့ၢ်န့ၢ်န့ၣ် မ့ၢ်တၢ်ဂ့ၤလီၤ ဖုတဲဝဲနၤ ပှၤ မ့ၢ်တထံၣ်န့ၣ်ဒုး နသရၣ်အီထံအီနိဖဲန့ၣ်ဘျီဒုး လူၤ ပှၤ ဟးက့ၤဘူးထီၣ် ဘူးထီၣ် ပှၤဒီးတၢ်တၢ်မုၢ်ဟါန့ၣ်ဒီးဖဲန့ၣ်ဒီးလံ နမ့ၢ်တၢ်တထံၣ်ဒုး တဲဝဲဒၣ်မုၢ်ဟါဒီးဖဲအံၤဒီး ဟးက့ၤဝဲလၢ ပုၢ်ခံဂၤအိၣ်န့ၣ်, ပုၢ်ခံဂၤဃီဒီးဖီထီၣ်န့ၢ်ပာ်ကၠီမ့ၤဘျီထံဝံၤဘျီအိၣ်ခိးမ့ၤဒီးကၠီဘျီဒီး ဟးက့ၤဒုးအီၣ်ဝဲတကမံၤကန့ၣ် အီၣ်ဝဲမ့ၤလံ, ခံဂၤသၢဂၤန့ၣ် အီၣ်ဝဲဝံၤဘျီဒီး ပှၤမ့ၢ်တထံၣ်န့ၣ်ဒုး ဟးပျဲတဲနၤပလူၤတချုးဘၣ်, နမ့ၢ်တထံၣ်န့ၣ်ဒုး ပှၤဟးက့ၤဝံၤဘျီဒုး သုဝဲအိၣ်ဖဲန့ၣ် အီၣ်မ့ၤဖဲန့ၣ်ဝံၤ အီၣ်ဝံၤဘျီဒုး မံတဲတကိးဝဲဒၣ်သၢဂၤဒုး, တဲတကိးတဲတကိးဒၣ်ဝံၤလၢာ်လံ, ယံာ်ဘျီဒုး တီၢ်လီၤဒ့ဖိခံဂၤဒီး မံဝဲဒၣ်ဝဲအိၣ်လီၤတ့ၢ်ဒံး ပှၤ ဒ်သိးလၢဖံသးပှၢ်တဂၤန့ၣ်ဒုး ပှၤလိာ်ကဲထီၣ်သးလၢ ပှၤကနၤ တထံၣ်ကဟဲရ့ တထံၣ်ကဟဲအီၣ်သံသိဝဲထဲမ့ၢ် တဖၢဖၢညါနၤ ပုၢ်ဟဲကွၢ်ဝဲတၢ်အိၣ်သၢဂၤအံၤ ပှၤဖံသးပှၢ်ဟဲတုၤဒီး ဖံဧၢ ဟဲလီၤဒုးနၤ, အါ လဲၤလီၤတဘူၣ်ဘၣ် တဲဝဲဒၣ်လံၤ, အါ တထံၣ်နဟဲမ့ၢ်တဘူၣ်ဘၣ်ဒုး ဝဲသ့ၣ်ညါလံ, ဖံတမ့ၢ်ဖံလၢအဂ့ၤဘၣ် နၤတထံၣ်ဒီး ပှၤတဲဝဲဒၣ်နဟဲမ့ၢ်တဘူၣ်ဘၣ်ဒီး ကွံာ်ထီၣ်န့ၢ်ဝဲဒၣ်မ့ၣ်အူခံပတာ်ခံကကန့ၣ် ပှၤတဲဝဲဒၣ်ဖုဒ့ဧၢ, တဲဝဲဒၣ်အံၤဒုးတဂီၤဒုး သးမံမီၢ်တၢ်တမုာ်ဘၣ် တဲဝဲဒၣ်ဟးလဲၤတဂ့ၤ တဲဝဲဒၣ် သုအိၣ်ဖဲအံၤန့ၣ် အိၣ်အညံပူၤအံၤ တဲဝဲဒၣ်လဲၤဒၢၣ်ထံဒၢၣ်နိဖဲသးအိၣ်ဒံး ဒၢၣ်ထီၣ်ထံဒၢၣ်ထီၣ်နိ မူးမူးနီၢ်နီၢ် တဲဝဲဒၣ်အိၣ်ဖဲညံပူၤအံၤ ဟးထီၣ်လၢတၢ်ချၢနီတစဲးတဂ့ၤ သးမ့ၢ်တအိၣ်ဘၣ်ဒုး, ညါန့ၣ်နၤ ပှၤ ဒ်သိးလၢအဖုဒ့ဝဲဒုး ကၠီသိးအကၠီတဲန့ၣ် နလဲၤကျီပာ်ဖဲအကၠီအိၣ်ဃာ် လဲၤကျီန့ၢ်ထံတၢၢ်ဝၣ်တၢၢ်တဂၤန့ၣ်, ဟးက့ၤကၠီလွံၢ်တၢၢ်ယဲၢ်တၢၢ်န့ၣ် ဟးက့ၤဒၢၣ်ပာ်ထီၣ်ပာ်ထီၣ်ဝဲဖဲန့ၣ်, ယံာ်ဘျီဒုး မုၢ်ဆ့ၣ်ထီၣ်တနံၤဘျီဒုး, အကၠီန့ၣ်ဒုးဖုလီၤလဲၤဒီးလီၤ နၤတထံၣ်န့ၣ်ဒုး ကၠီဒီးလဲၤဒီးလံ နၤတထံၣ်န့ၣ်, အကၠီန့ၣ်လဲၤ လဲၤလဲၤလဲၤတုၤဒီးလၢအတၢ်ခီၣ်လီၤဘျီဒုး ပှၤလူၤပျါ လူၤပျါ လူၤပျါ လူၤပျါတၢ်န့ၣ်ဒုး ပှၤ သ့သ့တနံၤခးအီၣ်တၢ်တချုး, ခးတၢ်ဂုၤတၢ်ဂၤတချုးဘၣ် ကခးတၢ်ဒိၣ်ဒီးတၢ်ဒိၣ်လီၤ အါ တထံၣ်ဒုး ဝဲက့ၤမုၢ်ကဘၣ်လီၤဒီးတၢ်ဒုး, ဝဲခးညီဒီးတၢ်ဟိတဒုဒီး ဖဲန့ၣ်တဘျီဒုး ဟးက့ၤကၠီၤန့ၢ်အပုၢ်န့ၣ် အပုၢ်ခံဂၤဃီဒီး တၢ်ဝဲတဂၤပိာ်မုၣ်ဒီး မၤဝဲဒၣ်ကန့ၣ် ယံာ်ဘျီဒုး ပိာ်မုၣ်ဂၤဖီဝဲမ့ၤအပုၢ်ဝဲမၤစၢၤဝဲဒၣ်ဝံၤဘျီဒုး အိၣ်ဝဲဒၣ်ဖဲန့ၣ်, န့ၣ်တထံၣ်ဒုး တဲဝဲဒၣ်ဒ့မုၣ် တဲဝဲဒၣ်သးဆံးတဂ့ၤ တဲဝဲဒၣ်သုအီၣ်ဘၣ်မ့ၤအီၣ်ဘၣ်ထံလံ, မ့ၢ်တုၤလၢကၠီမ့ၢ်က့ၤခဲကိာ်ဒီး က့ၤပျးက့ၤကၠီခံ ကန့ၣ်ဘျီဒုး ပှၤတၢ်ဒ့မုၣ်ခံဂၤ ဒ့မုၣ်တဂၤဒီးအပုၢ်ဃီနီၢ်ဆံးကိးဒံးဒီး မၤတၢ်သ့ဝဲဖဲဘၣ်ဖဲဘၣ် တထံၣ်န့ၣ်ဒုး အီၣ်ဝဲလူၤဒီးလံ, နၤတထံၣ်န့ၣ်ဒုး ဝဲလဲၤတုၤလၢအတၢ်လီၢ်ဘျီဒုး ဝဲလဲၤလူၤခးဒီးလံ ပှၤလူၤ လူၤ လူၤ ပှၤတၢ်တဟါန့ၣ် ဝဲခးညီတံၢ် ဘၣ်ညီပူၤ ညီယဲၢ်နၤ တထံၣ်ခးဘၣ်တထံၣ်ဃီဒုး ပှၤတၢ်တသံတဝၢ်နၤတထံၣ်န့ၣ်ဒုး အတၢ်စံၣ်ညီဒီးနၤတထံၣ်န့ၣ်အံၤ ဒီးတၢ်စံၣ်ဒီးလံ နမ့ၢ်တထံၣ်န့ၣ် စံၣ်ဘျီလၢအသီဘျီဒုး ပှၤ တထံၣ်န့ၣ်ဒုး နတရၣ်လူၤဒီးလီၤ တထံၣ်န့ၣ်ဒုး စံၣ် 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 ပှၤ တထံၣ်န့ၣ်ဒုး တၢ်က့ၤလီၤအီထံဖဲန့ၣ်ဘျီဒုး နတရၣ်ထံၣ်လီၤနၤ လဲၤကွၢ်ဝဲကွၢ်တသ့ ကွၢ်ဝဲအိၣ်လၢကစၢၢ်ခိၣ်တၢ်ဒုန့ၣ် အိၣ်ကိးလီၤလၢထံကျါန့ၣ် အိၣ်ဝဲကွၢ်လီၤဒီးတၢ်လီၤဂာ်နၤ တၢ်တဒုန့ၣ် အါ ဝဲတမ့ၢ်ဘၣ်လီၤ ဝဲဟဲလီၤဘျီဒီး တၢ်ဟူးထီၣ်ဘျီဒီး အတၢ်စံၣ်ဒီးနၤတထံၣ်န့ၣ်ဒုး ပှၤ တၢ်စံၣ်ဒီးလံ စံၣ် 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 လဲၤလိာ် ပှၤ ယံာ်ဒီးလူၤဒီးမုၢ်ဟါ တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်ဒီးဒုး မ့ၢ်ဘၣ်မၤဒ်လဲၣ် သ့ၣ်ညါဘၣ် မုၢ်ဟါဟါဒီး မၤတဘၣ်နီတလိၣ်နၤ လူၤ မုၢ်ဟါဘျီလံ ယံာ်ဘျီဒုး ဝဲဟးက့ၤလံ နၤတထံၣ်န့ၣ်ဒုး ပှၤ တဲဝဲဒၣ် ပုၢ်ဒါဧၢ ပုၢ်ဒ့ဧၢ တဲဝဲဒၣ် မ့ၢ်မုၢ်ဧၢ ပလူၤတချုးဘၣ် တဲဝဲဒၣ် ဘၣ်ဒိလံ သးခးတၢ်ဒုး မ့ၢ်ဘၣ်လဲၣ် မ့ၢ် ဒ့မုၣ်ခီအိၣ်တဂၤ အီၤဒီးအိၣ်တဘူၣ် ပှၤ တထံၣ်ဒုး ခးဒုးဘၣ်ဒိလံ ဒုးမၤဒ်လဲၣ် နကလဲၤလူၤဒီးခဲဂီၤတနံၤ ခဲဂီၤတနံၤလီၤ မ့ၢ်ချုးဒီးချုးလီၤ သးကဘၣ်က့ၤဆူအသိး သးဒ့မုၣ်က့ၤ နမ့ၢ်တထံၣ် ပှၤမုၢ်ဆ့ၣ်ထီၣ်တနံၤဘျီဒုး ဝဲအီၣ်မ့ၤအီထံဘျီဒုး ဝဲလူၤဒီးလံ လူၤလူၤခးဘူးဘူးကချုး တၢ်စံၣ်ဒီးနၤ ခးဘူးဘူးကချုး တၢ်စံၣ်ဒီးနၤ ပှၤ တထံၣ်န့ၣ် တိဝဲဒၣ်သၢဝီန့ၣ်တနံၤန့ၣ်ဒုး တၢ်စံၣ်တကဲထီၣ်လၢၤဘၣ် နၤတထံၣ်န့ၣ်ဒုး ပှၤတိသၢဝီဘျီဒုး ပှၤ မၤက့ၤဝဲတပ့ၢ်လၢၤဘၣ်ဘျီဒုး ပှၤမုၢ်ဘၣ် ယဝဲက့ၤနၤ ဝဲက့ၤတုၤလၢတၢ်လီၢ်လံ နၤတထံၣ်န့ၣ် ဟးက့ၤတုၤဝဲလၢအတၢ်လီၢ်ပှၤ, တၢ်လီၢ်ကၠီပှၤတဲအီၤ အါ လူၤတန့ၢ်ဘၣ် တဲဝဲဒၣ်, ပှၤဘၣ်ဒီးကအိၣ် ကန့ၢ်သးတလိၤနၤ တဲဝဲဒၣ် အါ ကလဲၤလူၤဒီးခဲဂီၤတနံၤဒီး နပုၢ်ခီဒုးသၣ်ဃံထီၣ်ပာ်ဝဲဒၣ်တၢ်ယံာ်ဘျီ ဝဲက့ၤဝဲခးဒီးတဒုဒီးနၤ, ဝဲခးဒီးတဒုကနၣ်ဝဲဒၣ်သၢဂၤဂီၢ်ဒုးဝံၤ, ယံာ်ဘျီဒုးပှၤ မ့ၢ်တထံၣ်န့ၣ်ဒုး နသရၣ်အိၣ်လီၤနၤ ထံၣ်န့ၣ်ဒုး နသရၣ်အိၣ်လံ, န့ၣ်ဒုးသးဆံးအလီၢ်တအိၣ်လၢၤဘၣ် တထံၣ်န့ၣ်ဒုး, မုၢ်ဆ့ၣ်ထီၣ်ဂီၤလီၤ ဝဲလဲၤလူၤဒီးလံ, နတထံၣ်ဒုး ဝဲလဲၤလူၤဝဲဒုး အါ တဲဝဲဒၣ်တၢ်လီၢ်လိၣ်လူၤတဘၣ်ယံာ်ဘျီဒုး, အတၢ်ဟးက့ၤဖုလီၤလၢ အဝဲဒၣ်တၢ်လီၢ်လၢအဂၤတလိၣ်နၤ တထံၣ်ဒုး ဝဲလဲၤဟးက့ၤဖုလီၤလၢအဂၤတလိၣ်ဘျီဒုး, သရၣ်လဲၤလူၤပျးဒီးလံ ထံၣ်န့ၣ်ဒုး, လူၤ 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 ပှၤ သ့တနံၤကျၢၤဒုး ပှၤ တထံၣ်လၢအလီၢ်ထံၣ်လၢအကျဲလၢၤဘၣ် ပှၤ ထံၣ်က့ၤဒီးအလီၢ်ဒီးလၢဆူဒီး မုၢ်ဟါထီၣ်ညီဒီး အါ တၢ်ဒုးကဘၣ်က့ၤလီၤ တၢ်တဒုဒုး ဘၣ်ဒီးသးလူၤအီၣ်တန့ၢ်ဘၣ် နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤ ဝဲက့ၤတုၤလံ အါ တဲဝဲဒၣ်လူၤတန့ၢ်ဒံးဘၣ် နတဲဝဲဒၣ်ဖုဒ့ ဖုဒ့ ဖုဒ့ဧၢ ဒ့မုၣ် တဲဝဲဒၣ်သးလူၤအီၣ်ဒုးလူၤတန့ၢ်ဘၣ် ဘၣ်ဒီး သးကက့ၤ အတဲဝဲဒၣ်ဟံၣ်ဘျီဒုး ဝဲမုၢ်ဆ့ၣ်ထီၣ်ဂီၤနီၢ်ကုာ်ဘျီ ဝဲလဲၤ ခးဝဲဒၣ်ခးအီၣ်ဝဲဒၣ်ဝံၤလံ တထံၣ်န့ၣ်ခးအီၣ်ဝဲဝံၤဘျီဒုး ပှၤ မ့ၢ်တထံၣ်န့ၣ်ဒုး ခးဝဲဝံၤဘျီဒုး လိဃ့ဝဲဝံၤဘျီဒုး မုၢ်ဆ့ၣ်ထီၣ်တနံၤဘျီဒုး ဝဲဟးက့ၤနၤဒုး ဟးက့ၤတုၤဝဲလၢ အမိၢ်အပၢ်အိၣ်လံ နထံၣ်ဒုး ဟးက့ၤတုၤဝဲလၢအမိၢ်အပၢ်အိၣ်ဘျီဒီး အမိၢ်ပၢ်တဲအီၤ တၢ်လီၢ်ပှၤလူၤတချုးဘၣ်န့ၣ် အါ ဖိခွါနလူၤမ့ၢ်ချုးဒုး ပကကဲဒိၣ်ထီၣ်ကဲထီဒီး တၢ်လိၣ်န့ၣ်ဒုးမ့ၢ် တထံၣ်န့ၣ်ဒုး ဝဲက့ၤကၠီအမိၢ်ပၢ်ပှၤ ပှၤထံၣ်ဒီးဝဲဒၣ်တၢ်ဖိသၣ်ခံဂၤန့ၣ် အဒ့မုၣ်အီၤဒီးသူၣ်ခုသးခုက့ၤ အမိၢ်အီၤဒီးသူၣ်ခုသးခုက့ၤ နမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ် နတဲဝဲဒၣ်အံၤဒုး အိၣ်က့ၤဒီးသးလၢအံၤ တဲဝဲဒၣ်အၢ ယံာ်ဘျီဒုးဝဲအိၣ်ဝဲဒီး အမိၢ်သၢဂၤန့ၣ် နထံၣ်န့ၣ် အမိၢ်သၢဂၤဒီးလွံၢ်ဂၤဒီးအပၢ်န့ၣ် ပှၤဖံးတၢ်မၤတၢ်ဆူၣ်မး နတထံၣ်န့ၣ်ဒုး ပှၤတၢ်အိၣ်တၢ်ယၢၤအကၠီတဂၤဒုး ဃုအီၤ အဝဲန့ၣ်ဒုးကကဲမူးဆိလီၤ တၢ်တဲဝဲဒၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ်လံ နထံၣ်န့ၣ်ဒုး ဖးဘျဲၣ်အိၣ်ဝဲဖဲန့ၣ်အကၠီဒုး ပှၤတဲဝဲဒၣ်သးမၤဘူၣ်မၤဘါဒၣ်ဒီး ဝံၤလၢာ်လံဒီး မၤဘူၣ်မၤဘါတၢ်မူမူနီၢ်နီၢ်ညါဒီး မၤဒ်လဲၣ် နတဲပှၤ မ့ၢ်တထံၣ်န့ၣ်ဒုး အကၠီဒုးဟးက့ၤအိၣ်ဝဲဒီး တဲဝဲဒၣ်ဒုးခဲကီးခဲကီးဒုးပကလဲၤဒိလီၤ တဲဝဲဒၣ်အံၤ ပှၤထံဂ့ၤထီၣ်န့ၣ် ဝဲအပၢ်ပၢ်ဃီမိၢ်ပၢ် အပုၢ်အဝဲၢ်ဒီး ပှၤတထံၣ်န့ၣ်ဒုး မၤသးတၢ်အိၣ်တၢ်ယၢၤထီၣ်ကၠီကဲးကဲးက့ၤ နဒ့မုၣ်တဂၤဒုး ပှၤဘၣ်ကိၢ်ဘၣ်ဂီၤဘၣ်မၤတၢ်ညါ ဒီးပုၢ်န့ၣ်ဒုး တထံၣ်န့ၣ်ဒုးအိၣ်ဝဲဒၣ်တထံၣ်န့ၣ် ပှၤအဝဲဒုးအိၣ်လၢ န့ၣ်ဘျီဒုးဆိကမိၣ်ဒၣ် တနံၤညါခဲဒုးကလဲၤဒီးတၢ်လီၢ်လၢန့ၣ်ဒုး လဲၤတသ့ဒံးဘၣ် နတထံၣ်န့ၣ်ဒုး ပှၤတကိးလၢ အတၢ်ဟဲပာ်န့ၣ် နတထံၣ်န့ၣ်ဒုး တကိးဟဲပာ်န့ၣ်ဒုး ပၢ တကိးတဲအီၤ နလဲၤဒၣ်တခီညါခဲဖဲလူၤခံနၤတချုး သ့ၣ်ညါလဲၣ် နတဲဝဲဒၣ်သးလဲၤတၢ်တခီသးန့ၢ်ဒီးပှၤဖိသၣ်ခံဂၤန့ၣ် မုၣ်ကနီၤတဂၤ ပှၤအနီၢ်န့ၣ်ဒုး အဲၣ်ဝဲဒိၣ်ဂ့ၤမး နတထံၣ်န့ၣ် ပှၤမ့ၢ်တထံၣ်န့ၣ်ဒုးဝဲအိၣ်လံ နဖဲန့ၣ်ဒုးအိၣ်ဘျီဒုး ဘၣ်ဖံးဘၣ်မၤတၢ်လီၢ်တအိၣ်လၢၤဘၣ်တထံၣ်န့ၣ်ဒုး ပှၤ ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ် နမ့ၢ်တထံၣ်ဒုးအါ သးဆံးအလီၢ်တအိၣ်လၢၤဘၣ် တဲဝဲဒၣ်အံၤဒုး သးကလဲၤဒီးလီၤအံၤဒုး သးမ့ၢ်ဟးထီၣ်ဒီးသဝီကမၤတုၤလၢအန့ၢ်လီၤန့ၣ် တဲဝဲဒၣ်တၢ်ဒိၣ်ခိၣ်နၢအုၣ်န့ၣ်ဒုး အါ ပကလဲၤက့ၤ အါ မ့ၢ်လဲၤဒီးလဲၤ ဝဲယၤဒီးတဲဝဲဒၣ် မ့ၢ်တထံၣ်န့ၣ်ဒုး သုဝဲဟဲက့ၤအိၣ်ဝဲလၢအဟံၣ်အိၣ်ဝဲလၢအဃီန့ၣ် နတထံၣ်န့ၣ်ဒုး ပာ်ဖျါထီၣ်ဝဲဖိဒံဖိသၣ်တၢ် မၤထီၣ်ဝဲဒၣ်မူးမူးနီၢ်နီၢ် နတထံၣ်န့ၣ် အိၣ်ဝဲဒၣ်ဒီးဖိဒီးလံၤဖဲန့ၣ်ဒီးပုၢ်ဒီးဝဲၢ်ဒီးမိၢ်ဒီးပၢ်ဖဲန့ၣ် စိပြး တထံၣ်ဒုး ပှၤတထံၣ်ဒုး တဲဝဲဒၣ်သးကဘၣ်ဟးထီၣ်က့ၤလီၤ တဲဝဲဒၣ်ဒ့မုၣ်ဝဲအံၤဒုး ခဲဂီၤတနံၤဒုး သးကဘၣ်လဲၤလီၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ် ဝဲအိၣ်ဝဲဒၣ် ဝံၤလံ တထံၣ်န့ၣ် အိၣ်ဝဲဝံၤဘျီဒုး ဝဲလဲၤလီၤကွၢ်ဝဲအတကိးန့ၣ် နတထံၣ်န့ၣ် လဲၤလီၤကွၢ်ဝဲတကိးန့ၣ် တကိးတဲအီၤလဲၤလၢ နတမုၣ်သ့ၣ်တခွါသ့ၣ်အိၣ်လဲၤလီၤ အံၤဒုး တဲဝဲဒၣ် ပှၤတထံၣ်န့ၣ်ဒုး ခဲဂီၤတနံၤဒုး ပကဟးထီၣ်လီၤ တဲဝဲဒၣ်အံၤဒုး ပကလဲၤလူၤလီၤ ပှၤဒီးတကိးသၢဂၤဒီးနီၤ ပိာ်ထီၣ်ဒီးလီၤခံလံ နတထံၣ်ဒုး ဝံထီၣ်ဝဲတၢ်အီၣ်တၢ်အီ ၡိပြး နတထံၣ်ဒုး လဲၤဒီးလီၤ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲလဲၤဒီးလံ နတထံၣ်လဲၤ လဲၤ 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 လဲၤဝဲတုၤလၢ တၢ်လီၢ်တၢ်ကျဲန့ၣ် ဟးဃုကွၢ်ပၠးအတထံၣ်လၢခီၣ်လီၢ်လၢၤဘၣ် နတဲဝဲဒၣ်မ့ၢ်တၢ်လဲၤလၢ ကလဲၤဒီးလၢန့ၣ်ပၢ်ပှၤလဲၤ လဲၤလဲၤန့ၣ်ပၢ်တထံၣ်ဒံးဘၣ် နပိာ်ထီၣ်ယွၤလၢမုၢ်ထီၣ် တထံၣ်န့ၣ်ဒုး ပၠးထီၣ်ဒီးဝဲကျဲလၢ မုၢ်ထီၣ်တဘိဒီးလဲၤဒီးလံ နတထံၣ်န့ၣ်ဒုး လဲၤဒီးဝဲတုၤလၢဘျီဒုး တထံၣ်ဒုးတိဒီးခီၣ်လီၢ်လံ ပကဘၣ်ဆါလီၤတၢ်ဖဲအံၤလီၤ တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်ဒီးလံ နဖဲဒုးဆါလီၤဝဲဒၣ်အပီဒုး တိခီၣ်လီၢ်ဖဲန့ၣ်ဒုး ဆါလီၤဝဲဒၣ်အပီမူးမူးနီၢ်နီၢ် နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး ဆါလီၤဝဲအပီဝံၤလံ တထံၣ်န့ၣ် မုၢ်ဟါဒီးလဲၤတုၤဝဲ မုၢ်ဟါဘျီဃုခးအီၣ်ဝဲတၢ်နါ ဃုခးအီၣ် ထိၣ်ဖိလံၣ်ဖိယၤ ဃုခးအီၣ်ဘျီဒီးနံၤအီၣ်ဝဲက့ၤ နတထံၣ်န့ၣ်ဒုး နံၤအီၤဒုး ခဲဂီၤဒုး ပကဘၣ်လူၤလီၤ တဲဝဲဒၣ်အံၤဒုး ယၤဒီးကဘၣ်လူၤတၢ်ဒိၣ်ခိၣ်နၢအုၣ်လီၤအံၤဒုး မ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုးမံလံ အီၣ်မ့ၤအီထံဘျီဒုး တီၢ်လီၤဒုးမံလီၤ နတထံၣ်န့ၣ် မံဝဲဝံၤဘျီဒုး မုၢ်ဝါထီၣ်လံ ဖီအီၣ်မ့ၤဖီအီထံဘျီဒုးလူၤလီၤ တထံၣ်န့ၣ်ဒုးလူၤ ပှၤတၢ်လီၤလၢကွၢ်ဖိ ပှၤ တထံၣ်န့ၣ်ဒုး ပှၤသၢဂၤလွံၢ်ဂၤန့ၣ်ဒုး လူၤတပှၢ်နၤ လူၤ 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 လူၤဖဲန့ၣ် မံတီၢ်ဖဲန့ၣ်လီၤ. ထံၣ်န့ၣ်ဒုး ပှၤကျီလီၤတၢ်ဖိတၢ်လံၤလီၢ်ကျဲဘျီဒုး မံဖဲန့ၣ်လီၤ. ဘၣ်မၤယါလီၤနၤ တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး ပှၤလူၤ လူၤဒီးလံ နတထံၣ်န့ၣ်ဒုး ပှၤမုၢ်ဝါထီၣ်တုၤအီၣ်မ့ၤအီထံလူၤလီၤလူၤ ပှၤ ဘူးဘူးကချုး ခးမးန့ၣ် ဘူးဘူးကချုး ဘူးဘူးကချုးနၤ ပှၤ တပျုၤလံ နတထံၣ်န့ၣ်ဒုး လူၤခးဝဲညီတပှၢ်တၢၢ် နမ့ၢ်တထံၣ်ဒုး ပှၤခံဂၤသၢဂၤလွံၢ်ဂၤန့ၣ်ဒုး ပှၤ တထံၣ်န့ၣ်တဲဝဲဒၣ်ဒၣ်အံၤဒုး မုၢ်ဘၣ်လံ နဘၣ်က့ၤလီၤဖီဒီးမ့ၤလီၤ တဲဝဲဒၣ် ယံာ်ဘျီဒုး ဟဲက့ၤလီၤဖီဒီးဝဲမ့ၤဝံၤလံ နဖီမ့ၤဝံၤဒုး အီၣ်ဝံၤတဲတကိးဒၣ်ခဲဂီၤဒုး ဘၣ်လဲၤဂၤပျိၤဂၤပျိၤ မုၢ်ဆ့ၣ်ထီၣ်ဂီၤနီၢ်ကုာ်လံ နတထံၣ်န့ၣ် အီၣ်မ့ၤအီထံဒီးဝဲဝံၤဘျီဒုး မုၢ်ဆ့ၣ်ထီၣ်ဂီၤနီၢ်ကုာ်လူၤဒီးလံ နတထံၣ်န့ၣ်ဒုး လူၤ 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 လူၤဝဲဝံၤဘျီဒုး ပှၤတထံၣ်ဒုး တၢ်စံၣ်လၢထံကျိနံၤထံးလံ နတထံၣ်ဒုး ပှၤတထံၣ်ဒုး တၢ်စံၣ်လၢထံကျိနံၤလံဒုး ဘၣ်လဲၤကျဲဖုဘၣ်တရီဃုာ်လဲၣ် တထံၣ်န့ၣ်ဒုး တၢ်စံၣ်လီၤလၢထံကျိနံၤဒုး ပှၤမ့ၢ်တထံၣ်တၢ်စံၣ်လီၤဘျီဒုး နတရၣ်လူၤ နၤလူၤ ယၤလူၤဘျီဒုး ပှၤ ယံာ်ဘျီဒုး တၢ်ခီလီၤညီထံတကုာ်ဖိ တၢ်ကူလီၤညီထံလၢလၤခီတကဲန့ၣ် န့ၣ်ဒီးပှၢ်လၢအဂၤတဘ့ၣ်န့ၣ် နတထံၣ်ဒုး ပှၢ်လီၤပျးဝဲထံဘျီဒုး တိၢ်ဒီးခီလီၤအတခီထံဒုးဘၣ် တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး ပှၤ သုဝဲလူၤဒီးလီၤ နဟးက့ၤကဒါလီၤခံလံ သုဝဲလူၤ လူၤ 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 ပှၤ မုၢ်ဟါဒီးတဘ့ၣ်နၤ အိၣ်ဒီးတၢ်တၢ်ဘၣ်လူၤ တၢ်တဖၢဖၢနၤ ပှၤ တထံၣ်န့ၣ်ဒုး သုဝဲလူၤဒီးလီၤနၤ လူၤလူၤလူၤဘၣ်မုၢ်ဟါတဘ့ၣ်ဘျီဒုး သုဝဲအိၣ် ပတုာ်ဝဲဖဲန့ၣ် အတဲဝဲဒၣ်ပှၤ တထံၣ်ဒုးဘၣ်မၤတၢ်မူးမူးနီၢ်နီၢ်လီၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ဝဲအိၣ်ဝဲဖဲန့ၣ် တထံၣ်န့ၣ်ဒုး အိၣ်ဝဲဝံၤလံ တထံၣ်န့ၣ်ဒုး သးဆံးဝဲလီၢ်တအိၣ်ဘၣ် တထံၣ်န့ၣ်ဒုး ပှၤ ဘူးထီၣ် ဘူးထီၣ် ဘူးထီၣ်လူၤတၢ်န့ၣ်ဒုး ဘူးထီၣ်မးဘူးထီၣ်လီၤနၤ ပှၤ ဒုးဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် တထံၣ်န့ၣ်ဒုး လူၤမးလူၤလီၤ တထံၣ်န့ၣ် လူၤ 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 ပှၤ ခးဘူး ပချုးဂီၤနၤ မုၢ်တဘ့ၣ်ဟါဒီးညီနၤ တထံၣ်န့ၣ် ဒီးမုၢ်ဟါန့ၢ်အီၤလံ နတထံၣ်ဒုး မုၢ်ဘ့ၣ်ဟါဘျီဒုး ဘၣ်အိၣ်မတုာ်ဝဲဖဲန့ၣ်န့ၣ် နတထံၣ်ဒုး ပှၤတၢ်ခီထံအဃုကွၢ်ဝဲဒၣ် အလီၢ်ကျဲခီထံတအိၣ်ဘၣ် နတထံၣ်ဒုး ခီထံမ့ၢ်တအိၣ်ဒုး ဘၣ်ဒီးကအိၣ်လၢတပၤ နတထံၣ်ဒုး မ့ၢ်တထံၣ်န့ၣ်ဒုး ဟးသုဝဲဟးက့ၤလံ ဟးက့ၤသ့ထံထီၣ်မ့ၢ်သ့ထံထီၣ် ထံဖီဝဲမ့ၢ်ဖီထံမူးမူးနီၢ်နီၢ် ဃုခးအီၣ်ခးအီဝဲဒီးတၢ်ဖိတၢ်လံၤတက့ၢ်တမှဲၤက့ၤ နတဲပၠးတၢ်န့ၣ် န့ၢ်အီၣ်န့ၢ်အီထီၣ်ဝဲလံ မ့ၢ်တထံၣ်န့ၣ်ဒုး ဟဲက့ၤဝဲတုၤဘျီဒုးပှၤ ဖီတဲတကိးဒၣ်ယံာ်ဘျီဒုး ဝဲတဂၤလဲၤဟးဂီၤန့ၣ်ခးန့ၣ် လံာ်ဒုးဝဲတဂၤလဲၤန့ၣ်န့ၣ် ထိၣ်ဒုးဟဲက့ၤအီၣ်ဝဲကၢ်ကၢ်န့ၣ် ပှၤတထံၣ်ဒုးအီၣ်ဝဲဝံၤလံ တဲတကိးဒၣ်ဃဲ ဃဲဃဲနၤတထံၣ်န့ၣ် တဲတကိးဝဲဒၣ်ဝံၤလၢာ်လံ ထံၣ်န့ၣ်ဒုး ပှၤတဲဝဲဒၣ်ခဲဂီၤတနံၤဒုး ပကဘၣ်လဲၤလၢတပၤ လဲၤလၢတပၤတနီၤ လဲၤတပၤတနီၤ တဲတကိးသး မုၢ်ဆ့ၣ်ထီၣ်ဂီၤနီၢ်ကုာ်လံ နၤတထံၣ်န့ၣ်ဒုး မုၢ်ဝါထီၣ်ဂီၤနီၢ်ကုာ်ဘျီဒုး ပှၤမ့ၢ်တထံၣ်န့ၣ်ဒုး အသုဝဲန့ၣ်ဒုး ပှၤဖီမ့ၤဖီထံဘျီဒုးလဲၤလံ နၤတထံၣ်ဒုးလဲၤလံ ဒုးလဲၤ ဒၣ်နၤဃုတကျိၤ ယၤဃုတကျိၤ ပှၤ လဲၤလဲၤတိဝဲလံ နၤတထံၣ်ဒုး ပှၤဝဲခးညီတထံၣ်ညါ ခးဒီးဘၣ်ဒီးညီ ဖံဘၣ်ပှၢ်က့ၤ နၤတထံၣ်ဒုး ဖးခးဝဲဘၣ်ဖံဘၣ်ပှၢ်လံ မ့ၢ်တထံၣ်န့ၣ်ဒုး ခးဝဲဝံၤဘျီဒုး လူၤပျးဝဲတကုာ်ဘျီဒုး အတၢ်သံ နၤတထံၣ်န့ၣ် ပှၤတၢ်ဒိၣ်ခိၣ်နၢအုၣ်ဒုး ပှၤထူဖိက့ဖိ ဒုးတဘၣ်ကိၢ်ဘၣ်ဂီၤဘၣ် ဟဲနုာ်လီၤဖဲကိၢ်ကိၢ်ဝ့ၢ်န့ၣ်လီၤ ပှၤတထံၣ်န့ၣ်ဒုး သုဝဲဒၣ်သိးလွံၢ်ဂၤန့ၣ်ဒုး တဲဝဲဒၣ်န့ၢ်လံ နၤတထံၣ်ဟဲက့ၤကၠီဝဲဒၣ်တၢ်လီၢ် ဟဲက့ၤယီၤခိၣ်ထီၣ်ခါလီၤဝဲ ဝံၤဘျီဒုး ပှၤလဲၤဒိးပျးဝဲက့ၤ အါပှၤထူပှဲၤပူၤ နၤတထံၣ်ဒုး ပှၤ တဲဝဲဒၣ်ဒုးတဘၣ်ကိၢ်ဘၣ်ဂီၤဘၣ် နၤတဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး သုဝဲဟးက့ၤလံ နၤတထံၣ်န့ၣ် သုဝဲဟးက့ၤသးက့ၤဝဲဝံၤဘျီဒုး ဟးက့ၤကၠီဝဲညါဘျီဒုး တဂၤတဝံၤဒုး ဘၣ်လိၣ်တဲဧါ တဂၤတဝံၤ မၤတကးဘၣ်န့ၣ် မ့ၢ်တထံၣ်န့ၣ်ဒုး ပှၤ ဟးက့ၤကၠီဝဲဒၣ်ဝံၤလၢာ်လံ တုၤလၢာ်ဘျီဒုး ပှၤအပုၢ်အဝဲၢ်လဲၤထီၣ်ဆါအိၣ် တနီၤလၢဟးဆါအိၣ် ပှၤဝဲန့ၢ်ဝဲဒီးအခိၣ်ကုဖျၢၣ်န့ၣ် နၤတထံၣ်န့ၣ် ခိၣ်လဲတဖျၢၣ်ဒုးကၠၢ်ကၠၢ်နးနး ပှၤအံၤဒုးဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အခိၣ်လဲတဖျၢၣ်ဒုး မ့ၢ်န့ၢ်ထူဒုး ပကဘၣ်န့ၢ်ဒ်သိးလီၤ ဝဲတဂၤလဲၤဒိးဒိးဒ်သိးလီၤ ပှၤထံၣ်န့ၣ်ဒုး ပှၤဟ့ၣ်လီၤဒီးဝဲဒၣ် ဝဲယ့ၤ ဝဲဖိသၣ်ခွါပှၢ်ယ့ၤ နဝဲဟ့ၣ်လီၤဘျီလံ ထံၣ်န့ၣ်ဒၣ် နအိၣ်ဖဲနကဘၣ်မၤဖဲအံၤလီၤ ပှၤတဲ ပဝဲဒၣ်ဒုးပဟးဂီၢ်ဃာ်အီၤလီၤ ပှၤတထံၣ်န့ၣ်ဒုး ဒ်သိးလၢကၠီဒ့တနၢ်ဒုး ပှၤမ့ၢ်တထံၣ်န့ၣ် ဟးက့ၤတုၤလၢဃီလံ ကၠီဒ့တနၢ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဧါ ကၠီဒ့တနၢ်ဟးက့ၤတုၤဝဲလၢဟံၣ်လၢဃီဘျီဒုး ပှၤဟးက့ၤလုၢ်ကွံာ်ထံ လုၢ်ကွံာ်နိကၠၢ်ကၠၢ်နးနး ဘၣ်ကိၢ်ဘၣ်ဂီၤတၢ်နီတမံၤဧါ ကၠီဒ့တနၢ် ပှၤမ့ၢ်တထံၣ်န့ၣ်ဒုး တၢ်အိၣ်ထီၣ်လံ နတထံၣ်ဒုး ပှၤမိၢ်ပၢ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် တထံၣ်ဒုး ကၠီဒ့တနၢ်ဒုး ပှၤတထံၣ်န့ၣ် ပှၤတဲထူအိၣ်အါလၢ န့ၣ်ဘျီဒုး ကၠီဒ့တနၢ်လဲၤလံ နတထံၣ်န့ၣ် ဒိးဝဲဒၣ်ထူန့ၣ် နတထံၣ်လဲၤဒိးဝဲ ပှၤန့ၣ်ဒီး န့ၣ်ဒီး ဟၢနၤတဲပၠးတၢ်န့ၣ်ဒုး အီၣ်တလၢာ်အီၣ်တကၠီဘၣ် မ့ၢ်တထံၣ်န့ၣ်ဒုး ပှၤဘၣ်သးဆံးအလီၢ်တအိၣ်နီတကဲဘၣ်နၤတထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး ပှၤတၢ်အိၣ်တၢ်ယၢၤထီၣ်လံ န့ၢ်ဝဲဒၣ်ဒီး တၢ်ခိၣ်သၣ်ဃံတဖျၢၣ်န့ၣ် အဝဲဒၣ်န့ၢ်ဝဲဒၣ်လံဘျီဒုး ပှၤန့ၣ်ဒုး န့ၢ်ဝဲဒၣ်တၢ်ဃီန့ၣ် န့ၢ်ဝဲဒၣ်လၢအဖိဆံးတဖျၢၣ် တၢ်စံၣ်အီၤဘျီလၢအဒိၣ်န့ၣ်ဒုး အိၣ်ဒံးတဖျၢၣ်ဒံး နဝဲတဲအီၤ တၢ်ဒိၣ်ခိၣ်နၢအုၣ်ဒုး ဟီၣ်ကဝီၤဖဲဒုးအိၣ်ခံဒု အဂၤပာ်ဒုး ထူတနုာ်က့တနုာ်ဘၣ် ပှၤတဲအီၤခိၣ်သၣ်ဃံဒုး အဝဲအံၤလီၤထူနုာ်က့နုာ် ပှၤတဲအီၤသးဆံးတဂ့ၤအံၤဒုး တထံၣ်ဒုး ပှၤဝဲမၤတၢ်ဖဲန့ၣ်ဒုး သ့ၣ်ညါဘၣ်တၢ်အိၣ်တၢ်ယၢၤထီၣ်ဝဲမၤဘူၣ်မၤဘါနၤတဂၤန့ၣ်ဒုး ပှၤအမိၢ်အပၢ်ဒုး ဘၣ်ကိၢ်ဘၣ်ဂီၤဘၣ် နတထံၣ်ဒုးအပုၢ်အဝဲၢ်သၢဂၤန့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုးဝဲအိၣ် နတထံၣ်ဒုးဝဲအိၣ်လၢ လံလံ တထံၣ်န့ၣ်ဒုးပှၤ အဝဲဒၣ်သၢဂၤဒုး ဝဲဟ့ၣ်လီၤမးမးယဲလီၤ ဟ့ၣ်လီၤဝဲဒၣ်မးမးလီၤ တထံၣ်န့ၣ်ဒုး ပှဲၤန့ၣ်တဂၤ ပှဲၤန့ၣ် ပှဲၤန့ၣ်ကိးလါဒဲးလီၤ နတထံၣ်န့ၣ်ဒုး ဟ့ၣ်လီၤဝဲဒၣ်ကိးမုၣ်ဂၤဒဲးလီၤ တထံၣ် ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ် ပှၤ တထံၣ်န့ၣ်ဒုး တဲဝဲဒၣ်အံၤဒုး ပန့ၢ်တၢ်အံၤဒုး ပကဘၣ်မၤဘူၣ်တၢ်လီၤ နတဲဝဲဒၣ်အံၤဒုး ယၤဒီးတနံၣ်တဘျီနံၣ်ဘျီမ့ၢ်မၤဘူၣ်တၢ်ဒီးဘၣ်ဒီး တဲဝဲဒၣ်ဂ့ၤဝဲတကဲးဧါ ဒီးသ့ၣ်ညါကွၢ်လၢသုလီၤ တထံၣ်န့ၣ်ဒုး ပှၤကၠီလိၣ်ကၠီပၤ ဒုးတအိၣ်ယဲၢ်ဘၣ် အိၣ်ဒူအိၣ်တဝီန့ၣ် ပှၤဝဲကိးဖှိၣ်ထီၣ်ဝဲဒၣ်လံ နၤတထံၣ်န့ၣ် ပှၤမ့ၢ်တထံၣ်ဒုး ပှၤဟဲဖှိၣ်ဝဲဒၣ်အိၣ်န့ၣ်ဘျီဒုး ပှၤတဲဝဲဒၣ်သးကမၤဘူၣ်ဒီးတၢ်လီၤအံၤဒုး သုတဘၣ်သးဆံးအလီၢ်တအိၣ်ဘၣ် တဲဝဲဒၣ်သးမ့ၢ်မၤဘူၣ်တၢ်န့ၣ် သးကဘၣ်ဟးဖှံဒီးကျိၣ်ဒီးစ့ယ့ၤ နၤတဲဝဲဒၣ်အၢ ပှၤတထံၣ်န့ၣ်ဒုးဝဲမၤဘူၣ်ဒၣ်လံ နၤတထံၣ်န့ၣ်ဒုးဝဲဟးဖှံဒီးစ့ယ့ၤ နၤတထံၣ်န့ၣ်ဒုးဟးဖှံဝဲဒီးကျိၣ်ဒီးစ့မူမူနီၢ်နီၢ် တထံၣ်န့ၣ်ဒုးဟးဆှၣ်ဝဲဒၣ် ဒူဆှၣ်ဝဲတဝီဆါဆါနၤနၤ နၤတထံၣ်ဒုး ပှၤမ့ၢ်တထံၣ်ဒုးသး တနံၣ်ညါခဲဒုး တဲဝဲဒၣ်သးကအိၣ်ဘှံးလီၤ နၤတဲဝဲဒၣ်တမုၢ်သ့ၣ်တခွါသ့ၣ်ဧၢ ဖဲညါတနံၣ်ဒုးမ့ၢ်သ့ၣ်ညါဘၣ်မ့ၢ်သးကလဲၤဖုလဲၣ် တနံၣ်ညါခဲဒုးသးဘၣ်မၤအီၣ်အုသးမိၢ်တၢ် သးပၢ်တၢ်က့ၤ နၤတဲဝဲဒၣ်အံၤဒုးဟးဃုအီၣ်တၢ်ဃုခါတၢ်ဒုး 2 နံၣ် ပှဲၤထီၣ်မုာ်မုာ်လံ တဲဝဲဒၣ်အံၤဒုး ပှၤထံၣ်န့ၢ်ကတၢၢ်ကါအံၤလီၤ တထံၣ်ညါခဲဒုး ပှၤကတၢၢ်လံဒံးဘၣ် တဲဝဲဒၣ်အံၤဒုး ဒ်ကတဲဒီးတၢ်လၢပျၢၤဖိတဖျၢၣ်လီၤ ပှၤမူဆိလၢဂၤန့ၣ် အဝဲဒၣ် ကဘၣ်တဲထီၣ်ဒီးလီၤ အံၤဒုးဖိသ့ၣ်လံၤသ့ၣ်ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ ကတဲကဒါဒီးမူဆိ တဖျၢၣ်န့ၣ်လီၤ အံၤဒုးအိၣ်ခိးကနၣ်ဒီးကိးဒံကိးဂၤဒဲး မ့ၢ်တထံၣ်ဒုး ဒ်သိးလၢအဝဲဒၣ် တၢ်ပိာ်ခွါန့ၣ်ဒုးကလဲၤဃုအီၣ်တၢ်လီၤ နၤတထံၣ်ကလဲၤကဒါဒီးလီၤ ကိးထီၣ်ဝဲတမူဝဲတကိးကိးဂၤဒဲးလီၤ နၤတထံၣ်ဒုး တထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး ကလဲၤလီၤ နၤတထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး ဟးဃုကိးဝဲဒၣ် တမူဝဲတကိး ကလဲၤဒီးလၢပှၢ်မုၢ် ကလဲၤဒီးလၢသီထိပူၤလီၤ အံၤဒုးဖိသ့ၣ်လံၤသ့ၣ်ခိးကနၣ်ဝဲကိးဂၤဒဲးအံၤဒုး တထံၣ်န့ၣ်ဒုး ဝဲကလဲၤလီၤ တထံၣ်ဒီးဝဲကလဲၤဒုး ဒ်သိးလၢအတကိးတဂၤန့ၣ်ဒုး ကၠီဒ့တနၢ်ဒုးကလဲၤဒီးလီၤ နၤတထံၣ်ဒုး ကဒ်သိးလၢအတကိးတဂၤတဲအီၤ လဲၤဒံးတဂ့ၤ အခွါ ဝံသးစူၤ သးကမၤဘူၣ်ဆိတၢ်တဘူၣ် ဝံၤမးပကလဲၤနၤ တဲဝဲဒၣ်ဒီး မ့ၢ်တထံၣ်န့ၣ်ဒုး ဝဲအိၣ်ခိးဒီးအတကိးန့ၣ် နၤတထံၣ်န့ၣ်ဒုး ဝဲအိၣ်ခိးဒီးအတကိးလံ နၤတထံၣ်န့ၣ်ဒုး ဝဲအိၣ်ခိးတကိးဝံၤဘျီဒုး တထံၣ်န့ၣ်ဒုး အိၣ်ခိးတကိးဒုး မၤဘူၣ်မၤဘါတၢ်ပှၢ် မၤဘူၣ်မၤဘါတၢ်လဲၤလိၤ နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မၤဘူၣ်မၤဘါဝဲတၢ်ဝံၤလၢာ်လံ နၤတထံၣ်ဒုး မၤဘူၣ်မၤဘါဝဲတၢ်ဝံၤလၢာ်ဘျီဒုး အဝဲလဲၤလီၤ နၤတထံၣ်န့ၣ်ဒုး မ့ၢ်ထံၣ်န့ၣ်ဒုး လဲၤလံ နၤတထံၣ်န့ၣ်ဒုး ပိာ်ထီၣ်ဝဲကျဲဘျီဒုး လဲၤဝဲလံ တထံၣ်န့ၣ်ဒုး သၢဂၤလွံၢ်ဂၤန့ၣ်ဒုး ပှၢ်အံၤဒုး ပှၢ်ပဃုအီၣ်ဃးအီၣ်တၢ်ဒုး တထံၣ်ညါခဲဒုး တဲဝဲဒၣ်တဘၣ်ကိၢ်ဘၣ်ဂီၤဘၣ် အံၤဒုး ပယဲဒၣ်ယန့ၣ်ဒီး အဝဲဒၣ် တၢ်ခိၣ်သၣ်ဃံတဖျၢၣ်ဒုး ထူဖိစ့ဖိဒုး တဘၣ်ကိၢ်ဘၣ်ဂီၤဘၣ် နၤတဲဝဲဒၣ်အံၤဒုး ကဘၣ်လဲၤဒီးလီၤ မ့ၢ်လဲၤဒီးလဲၤ သုဝဲတကူၣ်သ့ၣ်န့ၣ် လဲၤဝဲတုၤလၢ ပှၢ်ဖးဒိၣ်ပူၤလံ နၤတထံၣ်ဒုး လဲၤဝဲဒၣ်ဟးဃုကွၢ်ဝဲဒၣ်တၢ်လီၢ်တၢ်ကျဲ နၤတထံၣ်န့ၣ်ဒုး ပှၢ်ဃုကွၢ်ဝဲတၢ်လီၢ်တၢ်ကျဲလၢအံၤလၢဘၣ်နၤဧၢ အံၤ ဒီးလဲၤထံၣ်ဒီးဝဲတၢ်ခီၣ်လီၢ်တလိၣ်နၤဒီး လဲၤလၢကိးလါဒ့ထံၣ်ထံၣ် လဲၤလၢသ့ၣ်ခံထံၣ်ထံၣ်ဒီး မတၤဒုးခီၣ်လီၢ်လဲၣ် နၤတဲလီၤသး ဒီးမ့ၢ်တသ့ၣ်ညါလဲၣ် မတၤဒုးခီၣ်လီၢ် လဲၤဒုးပတသ့ၣ်ညါနၤ တဲဝဲဒၣ် အံၤဘျီဒုး အဝဲအိၣ်လီၤတထံၣ်န့ၣ်ဒုး လဲၤတုၤဝဲတကုာ်ဘျီဒုး မုၢ်ဟါ တဲဝဲဒၣ်ခဲဂီၤမး ပကလဲၤဃုကွၢ်ယကွၢ်တၢ်လၢအမူးအနီၢ်ဒံး တဲဝဲဒၣ် တထံၣ်န့ၣ်ဒုး ပှၢ်တထံၣ်န့ၣ်ဒုး ဝဲမံလီၤတထံၣ်န့ၣ်ဒုး ဖီအီၣ်တ့ၤအီၣ်ဝဲဖဲန့ၣ်ဝံၤဘျီဒုး ပှၢ်အီၣ်ဝဲဝံၤဘျီဒုး မံလံ နၤတထံၣ်န့ၣ်မံဒုး ပှၢ်တဲဝဲဒၣ်တနၤညါကဲ မံမီၢ်ဒၣ်တအဲၣ်မုာ်ဂၤဘၣ်နၤ ဒီးမံမီၢ်ယမတၤလဲၣ် သးမံမီၢ်ဒၣ်တမုာ်ဘၣ် သးတတဲဘၣ် တဲဝဲဒၣ် ခဲဂီၤန့ၣ်မးပကလဲၤဒီးလီၤ တဲဝဲဒၣ် အိၣ်ဝဲဒၣ်တပျၢ်ခံပျၢ်ဘျီဒီး မုၢ်ဝါထီၣ်လံ မုၢ်ဝါထီၣ်ဖီအီၣ်မ့ၤဖီအီထံဝံၤလံ နၤတထံၣ်န့ၣ်ဒုး ဖီအီၣ်မ့ၤဖီအီထံဝံၤဘျီဒုး ပှၢ် အဝဲလဲၤဒီးလံ နၤမ့ၢ်တထံၣ်န့ၣ်ဒုး ဝဲလဲၤလဲၤလဲၤပျၢ်ဝဲဒီးတၢ်တခါန့ၣ် ခီၣ်လီၢ်ထီၣ်လၢတၢ်ဖးဖီထံထံၣ် လီၤလၢကိးလါဒ့ထံထံၣ် မ့ၢ်မတၤဒုးလဲၣ် နၤ တသ့ၣ်ညါနၤ ကၠီဒ့တနၢ်တၢ်န့ၣ်ဒုး တသ့ၣ်ညါဘၣ် နၤတထံၣ်န့ၣ်ဒုး ကၠီဒ့တနၢ်တၢ်ဒုး ပှၤတဲဝဲဒၣ်တယာ်တဘၣ်ဘၣ်နၤ ကၠီဒ့တနၢ်န့ၣ် တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်နၤ ကၠီဒ့တနၢ်ဒုး လဲၤလဲၤလဲၤ ဝဲဖးပျဲၢ်အိၣ်လဲၤ ဖးပျဲၢ်လဲၤလီၤတထံၣ်န့ၣ်ဒုး လဲၤလဲၤတုၤဝဲလၢန့ၣ်ဒုး ပှၤဒီးတၢ်ဖိတၢ်လံၤအလီၢ်လၢအဂုၤအဂၤဒုး သးတထံၣ်ဘၣ်နၤ ကၠီဒ့တနၢ်တဲ ဒီးအမ့ၢ်တဲဝဲဒၣ်အတမူဝဲတကိးအီၤဒီးတဲအီၤက့ၤနၤတထံၣ်တသ့ဘၣ် နမ့ၢ် အတၢ်လဲၤအိၣ်လဲၤအီၣ်ဖုလဲၣ် မၤတသ့ၣ်ညါဘၣ် တဲဝဲဒၣ် တသ့ၣ်ညါဘၣ် နတထံၣ်ဒုး ကၠီဒ့တနၢ်န့ၣ်ဒုး ပှၤတထံၣ်န့ၣ်ဒုး တဟါန့ၣ်ဒုး တဲဝဲဒၣ်ပကဆါလီၤလီၢ်ဖဲလီၤ တဲဝဲဒၣ်ပကဃုအီၣ်ဃးအီၣ်တၢ်ဖဲလီၤ တဲဝဲဒၣ်ပလဲၤဆူညါဒုး မ့ၢ်ကတိၤဘၣ်ကြီဒီးတၢ်တဂ့ၤ ကတိၤဘၣ်ဒီးတၢ်တဝါသ့ၣ်ညါဘၣ် ပှၤ မ့ၢ်တထံၣ်န့ၣ်ဒုး တၢ်တဂ့ၤတဝါဘၣ် ဟဲကွၢ်စူၣ်အီၤလံ နတထံၣ်န့ၣ်ဒုး တၢ်တဂ့ၤတဝါဘၣ် ကၠီဒ့တနၢ်န့ၣ်ဒုး ပှၤတထံၣ်န့ၣ် ဝဲမံဝဲဖဲန့ၣ် မုၢ်နၤခီဝဲမံမီၢ်လၢဘီၣ်သိၣ်ဝံၤ ဘီၣ်သိၣ်နါဟဲလၢအအိၣ်နၤ ပှၤဝဲဂဲၤပျုၢ်ဒိၣ်တဂၤတဂၤန့ၣ် အတကိးကိးဂဲၤထၢၣ်အီၤဒီး မ့ၢ်တဘၣ်ယဲဒီး တဲဝဲဒၣ်သးမံမီၢ်တၢ်ဒုးတမုာ်ဘၣ် တဲဝဲဒၣ်အံၤဒုး ယၤဒီးမံမီၢ်တၢ်မ့ၢ်တမုာ်ဘၣ်ဒုး အံၤဒုးပမၤတဘၣ်ဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်မုၢ်ဝါလံ နၤထံၣ်န့ၣ်ဒုး မုၢ်ဝါဘျီဒုး ပှၤနၤလဲၤတကျိၤ ယၤလဲၤတကျိၤ အီၣ်မ့ၤအီထံဝံၤဒုး ဖုလီၤလဲၤလီၤနၤထံၣ်န့ၣ် နၤဟး ယၤဟးဝဲပျၢ်ဝဲဘီၣ်သိၣ်နါဒုးန့ၣ် အခံနၤ ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ် ပှၤ မ့ၢ်တထံၣ်န့ၣ်ဒုး ဘီၣ်သိၣ်ဝံၤဘီၣ်သိၣ်နါဒုး ကွဲကွၢ်ကၠိဝဲဖျါလံ နၤတထံၣ်န့ၣ် အံၤဘီၣ်သိၣ်တဒုဒုး အခိၣ်လၢပှၤကညီဒိၣ်နၤ အံၤ ဘီၣ်မတၤဒုးသိၣ်ကါအံၤလဲၣ် ဒီးပတထံၣ်ပတသ့ဘၣ် နီၢ်ခဲနီၢ်ခီၣ်ဘၣ်ဒုး မ့ၢ်ဘီၣ်မတၤဒုးသိၣ်လဲၣ် ပတသ့ၣ်ညါ ပှၤဝဲလဲၤဘူးထီၣ်ဘူးထီၣ်ကဆီကဆီဝဲပှၤ တချုးဝဲတဝီနၤ တၢ်စံး နၤတထံၣ်န့ၣ်ဒုး စံးဘျီဒုး ပှၤဖိလံၤလၢန့ၣ်ဒုး အတမူအတကိးဘၣ်ဒုး ခးကျိသီၣ်လံနၤ ဒီးတၢ်ဒီးတၢ်ယံာ်ဘျီဒုး ပှၤဘီၣ်သိၣ်ဝံၤဘီၣ်သိၣ်နါဒုး စံးဒုးဒီးမုၢ်ကဟါန့ၢ်ပှၤလီၤနၤတၢ်ဒုး ပှၤမုၢ်မ့ၢ်ဟါဒုး ပမၤတဘၣ်လၢၤဘၣ် နၤတၢ်ဒုး ပှၤယံာ်ဘျီဒုး ဝဲက့ၤလီၤဒီးတကုာ်ဖိဝဲထံၣ်ဝဲဒၣ် တၢ်ဟိတဒုဒီးဝဲခးဝဲသံ အတမူအတကိးခးဝဲဒၣ်တၢ်ဖိကူဖိညီသဲး တၢ်ဟးဃုဝဲသ့တနံၤကျၢၤနၤ ပှၤတဲဝဲဒၣ် ဟးက့ၤတုၤဝဲလၢအတၢ်လီၢ်တၢ်ကျဲလံ နၤတဲဝဲဒၣ်အံၤဒုး တဲဝဲဒၣ်သးထံၣ်ဘီၣ်သိၣ် တဒုဒုးအခိၣ်လၢပှၤကညီလီၤနၤ ဘၣ်လဲၤဒုး တထံၣ်ညါဒုးဘၣ်ပိာ်လိာ်ခံလီၤ တဲဝဲဒၣ်အံၤဒုး မ့ၢ်တပိာ်လိာ်ခံဘၣ်ဒုး ကျိာ်ပျုၤဘၣ် နၤတထံၣ်ဒုး ဘၣ်ပိာ်လိာ်ခံ နၤတထံၣ်ဒုး န့ၢ်ဝဲဒၣ်တၢ်ဖိကူဖိညီဒီးတၢ်ဟိတဒု ဟးက့ၤသးဃ့ထီၣ်ဝဲဒၣ်အိၣ် နၤတထံၣ်ဒုး အိၣ်ခိးဝဲဒၣ်ဒဲန့ၣ်တဂၤ ခိးဝဲတၢ်လီၢ်န့ၣ် ယံာ်ဒုးဝဲလဲၤလံ နၤတထံၣ်ဒုး ဝဲမံလံ နၤတထံၣ်ဒုး တဲတကိးတၢ်အီၣ်မ့ၤအီထံဘျီဒုးမံ နၤတထံၣ်ဒုး မံဘျီဒုး မံ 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 မုၢ်ဝါထီၣ်လံ နၤအံၤဒုးကဘၣ်လဲၤဒီးလီၤ နၤတဲဝဲဒၣ်အံၤဒုး တမူသ့ၣ်တကိးသ့ၣ်ဧၢ လဲၤအိၣ်ခိး အဝဲဒၣ်တၢ်လီၢ်တၢ်ကျဲတဂၤ တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲအိၣ်ခိးဝဲဒၣ်တၢ်လီၢ်တၢ်ကျဲန့ၣ်တဂၤလံ နၤတထံၣ်န့ၣ် အိၣ်ခိးဝဲအဝဲတပၣ်ဒုး ယိးထီၣ်ဒီးကျိဘိသ့ၣ်နၤဒုးလဲၤလီၤ နၤတထံၣ်န့ၣ်ဒုး ယိးထီၣ်ဒီးကျိဘိသ့ၣ်နၤ နၤလဲၤတက့ၢ် ယၤလဲၤတက့ၢ် ပှၤတထံၣ်န့ၣ်ဒုး ဝဲလဲၤလဲၤတုၤဝဲလၢအဝဲဒၣ် ဝဲကွၢ်လီၤတၢ်ညီတၢ်တလိၣ်အံၤအံၤ ဝဲထံၣ်လီၤညီဒုး ပၢဂုၢ်တဘိဒုးပၢ တဲဝဲဒၣ်ဂုၢ်တဘိဒုး မ့ၢ်ဂုၢ်ဒိၣ်လံ နၤခိၣ် ဒုးတထံၣ်ဘၣ် တဲဝဲဒၣ်ခိၣ်ဒုးကိၢ်ဒံးလၢပှၤဝဲဒၣ် တဲဝဲဒၣ်ခးတဘူၣ်ဘၣ် ကလဲၤလၢညါဒုးလဲၤတသ့ဘၣ် နၤတထံၣ်ဒုး ဂုၢ်တဘိဒုးဂုၢ်ရၤလ့ၣ် နၤတထံၣ်ဒုး တထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး ဂုၢ်တဘိဒုး ပှၤယံာ်ဘျီဒုး အပျဲၢ်အဘီၣ်န့ၣ်ဒုး ထံၣ်လီၤဝဲဒၣ်ဂုၢ်တဘိ ဟးက့ၤလၢအသရၣ်အိၣ် နၤတထံၣ်န့ၣ်ဒုး ဟးက့ၤဝဲလၢအသရၣ်အိၣ်လံ တထံၣ်န့ၣ်ဒုး ဟးက့ၤတုၤဝဲလၢအသရၣ်အိၣ်ဧါ တဲဝဲဒၣ်ဂုၢ်ဖဲန့ၣ်တဘိ တဲဝဲဒၣ်မ့ၢ်ဂုၢ်မတၤဒုးလဲၤဒုး ပတထံၣ်ဘၣ် တဲဝဲဒၣ်အံၤဒုး ဒီးမ့ၢ်ဂုၢ်မတၤဒုးလဲၤဒုး ပတထံၣ်ပသ့ဘၣ် တဲဝဲဒၣ် မ့ၢ်တထံၣ်န့ၣ်ဒုး အဝဲလဲၤလီၤနၤ လဲၤကွၢ်ဒၣ်ပၢ ဂုၢ်တဘိဒုးမ့ၢ်ဂုၢ်ဖးဒိၣ်ဂုၢ်ဖးထီ နၤတထံၣ်ဒုး ယံာ်ဘျီဒုး သုဝဲဟးက့ၤလီၤ နၤတထံၣ်ဒုး တမၤဃုာ်လၢၤဘၣ် ဟးက့ၤလီၤကျဲလၢဝဲတဘိ နၤတထံၣ်န့ၣ်ဒုး ပျးထီၣ်ဒီး ဘီၣ်သိၣ်လီၢ်ဒီးလံ နၤတထံၣ်န့ၣ် ဟးက့ၤတိလၢကျဲဝဲဘိဒုးဒီးပျး ပျးပျးပျးဝဲတဂၤထံၣ်ဖုးညီနၤ အံၤ တဘီၣ်သိၣ်တဒု တဘီၣ်သိၣ် အခိၣ်လၢပှၤကညီဒီးမ့ၢ်ကလဲၣ် နၤတထံၣ်ဒုး မ့ၢ်တထံၣ်န့ၣ်ဒုး ဝဲတယာ်တၢ်တဘၣ်ဘၣ် နၤတဲဝဲဒၣ်အခိၣ်လၢပှၤကညီ ဟးက့ၤတဲဘၣ်လိာ်သး ဝဲဘီၣ်သိၣ်တဒုဒုး ဘီၣ်သိၣ်မ့ၢ်ယၤလဲၣ်နၤ ပှၤ မ့ၢ်တထံၣ်န့ၣ်ဒုး ဝဲလူၤပျးဘီၣ်သိၣ်ဒုးခံန့ၣ်န့ၣ် ဘီၣ်သိၣ်တဒုဟးက့ၤကံၣ် ဟးက့ၤလီၤလၢပှၤ ပှၤဟးက့ၤတိလိာ်သးဝဲဒီးသုဝဲဘူးဘူးန့ၣ် အဝဲခးဒီးကျိထံၣ်ပှၤ တဘၣ်တဝၢ်ဘၣ် နၤတထံၣ်န့ၣ်ဒုး တၢ်ထူၣ်ညီတစဲးဖိနၤ ပၢဘူးကဘၣ်ဟီနၤ တဲပၠးတၢ်ဒုး အပှၤ မ့ၢ်ဘီၣ်သိၣ်တဒုဒုး ဘီၣ်သိၣ်ဖးဒိၣ် နၤတဲဝဲဒၣ်အံၤဒုး ပှၤခိၣ်ဒုးလၢပှၤကညီနၤ ပှၤ မ့ၢ်တထံၣ်န့ၣ်ဒုး အသုဝဲတမၤဃုာ်ဒိၣ်ဒိၣ်ဘၣ် နၤတထံၣ်န့ၣ်ဒုး ပှၤဟးက့ၤဒီးတကုာ်ဘျီဒုး ဘီၣ်သိၣ်ထိၣ်လီၤကဲထီၣ်သးလၢ ဖုပှၢ်ကံသးပှၢ်တဂၤ ပှၤလၢ ပှၤမဲာ်ညါနၤ ပှၤတဲဝဲဒၣ်လံၤသုကလဲၤဖုလဲၣ်နၤ အါ တဲဝဲဒၣ် ဟးဃုခးအီၣ်တၢ်အံၤ တဲဝဲဒၣ်တဘၣ်ဘၣ်အံၤဒီး သုကလဲၤက့ၤဖုလဲၣ် တဲဝဲဒၣ် အါ တဲဝဲဒၣ်သးဟးကြီယါလီၤ မ့ၢ်တထံၣ်န့ၣ်ဒုး ပှၤအိၣ်ဝဲလၢ သ့ၣ်ပျီလိၤ အဝဲသ့ၣ်ဖူလိၤ ထိၣ်တဝံၣ်ဝဲသးဃဲဃဲနၤ ဘီၣ်သိၣ်ဒုန့ၣ် ထိၣ်တဝံၣ်သးဘျီဒုး ပှၤဝဲပၢ်ဃီလဲၤတဲတၢ်ဝံၤဘျီဒုး ဘျံးခိၣ်တလၢဘီၣ်သိၣ်ယံၤဘျီဒုး ဝဲကဲထီၣ်ဒီးဘီၣ်သိၣ်လီၤ ထံၣ်န့ၣ်ဒုး ဝဲကဲထီၣ်ဒီးဘီၣ်သိၣ်လံ နၤတထံၣ်ဒုး ကဲထီၣ်ဘီၣ်သိၣ်ဒုးကအီၣ်တဂၤနၤ ဝဲဒုးမ့ၢ်ကအီၣ်ဖုလဲၣ်ဂၤလဲၣ်ဒုး ပှၤလၢကချုးတဂၤလီၤ တထံၣ်န့ၣ် ဘီၣ်သိၣ်န့ၣ်ဒုး လူၤပျး လူၤပျးတၢ်လဲၤလၢမဲာ်ညါ ပှၤလဲၤလၢလီၢ်ခံထံၣ်ထံၣ်နၤ ပှၤ မ့ၢ်တထံၣ်န့ၣ်ဒုး လူၤပျးဝဲတပှၢ်လီၤ နၤမ့ၢ်တထံၣ်န့ၣ် လူၤပျးတၢ်လဲၤလၢမဲာ်ညါထံၣ်ထံၣ် တၢ်လဲၤလၢလီၢ်ခံထံၣ်ထံၣ် ပှၤတထံၣ်ဘၣ် ယံာ်ဘျီဒီးဝဲလဲၤလၢတၢ်လီၤဟိၣ်ဝဲကွၢ်ကၠိညီအံၤ တထံၣ်အီၤဝဲခးညီဒီးကျိထံၣ်နၤ အအိၣ်ဒီးတထံၣ်အီၤဒ်အံၤကလးတပီၢ်တဂၤန့ၣ် ခးဒီးန့ၣ် ပှၤတဘၣ်တဝၢ်ဘၣ် တထံၣ်န့ၣ်ဒုး အတၢ်စံၣ်ဒီးနၤအံၤ တဲဝဲဒၣ်ခးဘီၣ်သိၣ်ဒုးလဲၤကွၢ်ဝဲဒၣ်လီၢ်အကျဲ ကၠၢ်ကၠၢ်နးနး နၤဒုးအါ တဲဝဲဒၣ်လဲၤကွၢ်န့ၣ်လီၢ်ဒုးတဘၣ်ဘၣ် တဲဝဲဒၣ်ဘီၣ်သိၣ်တဒုဒုးအါမံၤ တထံၣ်န့ၣ်ဒုး တထံၣ်န့ၣ်ဒုး ဖါပျဲၢ်အိၣ်လီၤနၤ တထံၣ်န့ၣ်ဒုး ဖါပျဲၢ်အိၣ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤ တထံၣ်န့ၣ်ဒုး ဘီၣ်သိၣ်ဒုးဒုး လဲၤဝဲဖဲအမဲာ်ညါလီၢ်ခံ တၢ်ပှၤတထံၣ်လီၤလၢၤဘၣ် တထံၣ်န့ၣ်ဒုး ပှၤလဲၤ လဲၤ လဲၤလဲၤဝဲဒၣ်တကုာ်ဖိဘျီဒုး ပှၤတၢ်ဟးက့ၤလီၤအ့ၣ်ဝဲဒၣ် ပှၤကညီလဲၤလၢမဲာ်ညါတဂၤန့ၣ် တထံၣ်န့ၣ်ဒုး ပှၤကိးပသူတၢ်တဲ တဘီၣ်သိၣ်အ့ၣ်သး တထံၣ် ပှၤမ့ၢ်တထံၣ်န့ၣ်ဒုး နမၤဘၣ်ဝဲလဲၣ် တထံၣ်န့ၣ်ဒုး ပှၤဝဲဒုး တပၣ်ဃီတဖိလူၤဘီၣ်သိၣ်အ့ၣ်ညီခီၣ်န့ၣ် ချုးညီက့ၤနၤတဲ ချုးဒုးပှၤ ဟးက့ၤဒုးဟးက့ၤတသ့လၢၤဒိၣ်ဒိၣ်လၢၤဘၣ် နမ့ၢ်တထံၣ်န့ၣ်ဒုး ဘီၣ်သိၣ်အ့ၣ်ခီၣ်ချုးလံ အ့ၣ်ဒီးတထံၣ်ဒီးဘီၣ်သိၣ်တဒုဒီးဒူတၢကလးဒီးတဘၢဘၢအံၤ မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤ တထံၣ်န့ၣ်ဒုး ဖါပျဲၢ်အိၣ်လံ တထံၣ်န့ၣ်ဒုး ဘၣ်သးဆံးတၢ်လီၢ်အိၣ်နီတမံၤဘၣ် တထံၣ်တဲဝဲဒၣ်ပခးက့ၤဃီ ခးက့ၤလၢကျဲဒီးထံၣ်ဝဲဒၣ် တၢ်ဖိကူဖိညီ တၢ်ဖိလံၤဖိဃၣ်ဒီးခးဝဲတဂၤဒုဂၤဒုဂၤဒုလီၤဒုးဟးက့ၤလံ တထံၣ်န့ၣ်ဒုး ဟးက့ၤတုၤဝဲလၢအတၢ်လီၢ်တၢ်ကျဲန့ၣ် နတထံၣ်န့ၣ်ဒုး ဟးက့ၤတုၤလၢအတၢ်လီၢ်တၢ်ကျဲလံ တဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ဟးက့ၤတုၤလၢအတၢ်လီၢ်တၢ်ကျဲဘျီ ဟးက့ၤအိၣ်ဝဲဒၣ်န့ၣ်တထံၣ်န့ၣ်ဒုး ဟးက့ၤတုၤဘျီဒုး ပှၤဒီးတဲဝဲဒၣ် ပခးဃုဟးအီၣ်တၢ်နၤဒီး ပတထံၣ်ဘၣ်အံၤ ပှၤတဲဝဲဒၣ်မ့ၢ်ဘၣ် မၤဒ်လဲၣ် အါ ဝဲပၢ်အီၤဒီးပမၤတဘၣ်က့ၤနၤ တထံၣ်န့ၣ်ဒုး မၤတဘၣ်ဘၣ် နတထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး သးဆံးဝဲဒၣ်အလီၢ်တအိၣ်ဘၣ် တဲဝဲဒၣ်တမူသ့တကိးသ့ဧၢ တဲဝဲဒၣ် သုခီၣ်ဘၣ်ဒိနာ်က့ဂ့ၤ သးဆံးတဂ့ၤ ပှၤမ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤ အိၣ်ဝဲဒၣ်ဖီအီၣ်ဝဲမ့ၤ ဖီအီၣ်ဝဲထံဝံၤဒီးတဘၣ်တဂၤတဘှံတဝါက့ဘၣ်နကး က့ၤအီၤဟးက့ၤတသ့ဘၣ် တဲပၠးဒၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး အဝဲအိၣ်လီၤနၤ တထံၣ်န့ၣ်ဒုး အိၣ်ဝဲဝံၤဘျီဒုး ပှၤတဲဝဲဒၣ်တမူတကိးဧၢ အအံၤဒုး ပကအိၣ်ဘှံးအိၣ်သါဝံၤနီၢ် အသီတဆံက့ၤ နၤတဲဝဲဒၣ် ပအိၣ်ဘှံးအိၣ်သါဖဲတၢ်လိၣ်အံၤ တထံၣ်န့ၣ်ဒုး အိၣ်ဘှံးဝဲဒၣ်န့ၣ်အီၤဝဲ ခဲကိာ်တခီဒုး ပကဟးဃုတၢ်လီၢ်ဖဲန့ၣ်လီၤ တဲဝဲဒၣ် ပှၤတထံၣ်န့ၣ် ဝဲအိၣ်ဘှံးဝဲဒၣ်လံ နၤတထံၣ်န့ၣ်ဒုး အိၣ်ဘှံးဝဲဒၣ်လၢတမူဒီးတကိးအိၣ် ညီသီလၢအဆံက့ၤနၤ တဲပၠးဒၣ်န့ၣ်ဒုး အိၣ်လၢသီလၢအဆံလံ တဲဝဲဒၣ်အံၤဒုး ပကဘၣ်ပျီပလီၢ်လီၤ နၤတဲဝဲဒၣ် ယံာ်ဘျီဒုး အသုဝဲပျီထီၣ်အလီၢ်လံ နၤတထံၣ်န့ၣ်ဒုး ပျီအလီၢ်လဲၤထီၣ်ဝဲဒၣ်လၢ တၢ်ဖီခိၣ်တကုာ်နၤတထံၣ်န့ၣ်ဒုး လဲၤထီၣ်တုၤဝဲလၢတၢ်ဖီခိၣ်တကုာ်လံ နၤတထံၣ်န့ၣ် လဲၤထီၣ်တုၤဝဲလၢတၢ်ဖီခိၣ်တကုာ်ဘျီဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် နၤတထံၣ်န့ၣ်ဒုး လဲၤထီၣ်ဝဲတုၤဘျီဒုး အါ တဲဝဲဒၣ်အံၤဒုး သးဆံးတဂ့ၤ နၤတဲဝဲဒၣ် မ့ၢ်တထံၣ်န့ၣ်ဒုး ဝဲလဲၤထီၣ် လဲၤထီၣ်ဝဲတကုာ် ထီၣ်ထီၣ်ထီၣ်တကုာ်တုၤလၢ တဲဝဲဒၣ်လ့တီၤခိၣ်တလိၣ်နၤ အါ တဲဝဲဒၣ် ဘၣ်အိၣ်ဘှံးဘၣ်မံတီၢ်ဖဲလီၤ ဘၣ်ပာ်လီၤဆါလီၤ ပီဖဲအံၤလီၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး အတကိးပာ်န့ၣ်ဒုး ဆးလီၤဝဲဖီသဲးမတၤသဲးဝံၤလၢာ်လံ, ဝဲတဂၤဒုးကွၢ်ဝဲဒၣ်အခီၣ်ဘျါထီၣ်ဝဲကဲးကဲးဘီၣ်သိၣ် အ့ၣ်အီၤဒီးခးတချုးယဲၢ်ဘၣ်အဃိန့ၣ် ကွၢ်ဒၣ်ခီၣ်ဘျါထီၣ်လံ, ဘျီဒုးပှၤထံၣ်ဒုး တဲဝဲဒၣ်ဃုဃုဟးအီၣ်တၢ်လီၤ နၤထံၣ်ဒုး, မ့ၢ်တထံၣ်န့ၣ်ဒုး သုဝဲဟးဃုဟးအီၣ်တၢ်လံ, နၤတထံၣ်န့ၣ်ဒုး ခီၣ်ဆါခီၣ်တဂၤဒုးဘၣ်အိၣ်တီၢ်လၢဒဲလီၤ, အိၣ်ဝဲဒီးကျိတခိၣ်န့ၣ်, တထံၣ်န့ၣ်ဒုး အိၣ်ဝဲဝံၤလံ, ထံၣ်န့ၣ်ဒုး သုဝဲလဲၤဃုခးအီၣ်ဝံၤဟးက့ၤ ပှၤဒီဒူၣ်ဒီထၢနၤန့ၢ်အီၤ, ဘၣ်ကိၢ်ဘၣ်ဂီၤလီၢ်အိၣ်ဘၣ်ဟးက့ၤကၠီၤဒီဒူၣ်အီၣ်ပၢ ခးအီၣ်လဲၤလိာ်, နၤတထံၣ်ဒုးပှၤ ခဲဂီၤတနံၤဒုး ပကလဲၤကွၢ်တၢ်လၢန့ၣ်တပၤန့ၣ် တဲဝဲဒၣ်, မုၢ်ဆ့ၣ်ထီၣ်တနံၤဘျီဒုး ပှၤ သုဝဲလဲၤလီၤဝဲလၢ အဝဲဒၣ် ထံလီၤကၠီၤကဲးဒ့ၣ်ကိးအဲးလိၣ်န့ၣ်, နၤတထံၣ်လဲၤလီၤဝဲတုၤလံ, န့ၣ်လဲၤလီၤဝဲတုၤဘျီဒုး ဟးဃုကွၢ်ဝဲတၢ် ဝးဝးဝး နၤတထံၣ်န့ၣ်ဒုး ဟးဃုကွၢ်ဝဲတၢ်ဝးဝးဘျီဒုး အဝဲထံၣ်လီၤတၢ်ခီၣ်လီၢ်တခါဒုး တဲဝဲဒၣ်ဘီၣ်သိၣ်, နၤတဲဝဲဒၣ်အံၤ, ဒီး မ့မ့ၢ်ဘီၣ်သိၣ်ဒီးဘီၣ်သိၣ်ဝဲန့ၣ် နၤတထံၣ်န့ၣ်ဒုး တထံၣ်န့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်န့ၣ်, နၤတထံၣ်န့ၣ်ဒုး အိၣ်ဝဲဒၣ်ဝံၤဘျီ ဟးဃုကွၢ်ဝဲလၢလၢဘၣ်အါတဲတကိးဒုးဘီၣ်သိၣ်, နၤဒီးမုၢ်ဘၣ် နၤလ့ၤထီၣ်ညီတဲဝဲဒၣ်အံၤဒုး, ခဲဂီၤဒုး ဘၣ်ဒီးပကဘၣ်ဟးဃုလၢသီလီၤတဲဝဲဒၣ်အံၤဒုး မုၢ်ဟါတၢ်ခံးလီၤကါအံၤဒုး, ပဟးဒုးတဘၣ်လၢၤဘၣ် ခဲဂီၤဒုး ပကကွီၢ်လီၤကျဲလၢဒံးတဲဝဲဒၣ်, ဒုး မုၢ်ဆ့ၣ်ထီၣ်လံ, အမံလံ, ဟးက့ၤတုၤလၢအမံဘျီဒုး ဟးက့ၤတဲတကိးတၢ်ဒီး မူတကိးဝံၤဘျီဒုး ပှၤနဲၣ်ဒၣ် တၢ်ဃ့ထီၣ်ဒၣ်ဒုး သ့လီၤပှၤလၢအရီၢ်ပူၤဒုးတပှဲၤဒံးဘၣ်, နၤတထံၣ်န့ၣ်ဒုး တပှဲၤဝဲဒၣ်တမူတကိးဘၣ် ပှၤတထံၣ်န့ၣ် ဟးက့ၤတုၤဝဲလၢတၢ်လီၢ်တၢ်ကျဲအိၣ်ဝဲဝံၤလံ, မုၢ်ဝါထီၣ်ဖီမ့ၤလံ, နၤတထံၣ်န့ၣ်ဒုး ဖီဝဲမ့ၤဝံၤဘျီဒုး တထံၣ်န့ၣ်ဒုး ဖီဝဲမ့ၤဝံၤဘျီ မုၢ်ဆ့ၣ်ထီၣ်ဒုးကလဲၤဒီးလီၤ, နၤတထံၣ်ဒုး အီၣ်ထံဝံၤဘျီတဲတကိး ပိၢ်တကိးဒၣ်ဒီးပှၤကူပှၤကညီန့ၣ် နၤတထံၣ်ဒုးတဲတကိးတၢ်ဝံၤဒုး မုၢ်ဝါထီၣ်ဘျီဒုး အီၣ်မ့ၤအီထံဝံၤဘျီဒုးလဲၤလီၤ နၤတထံၣ်ဒုးလဲၤ လဲၤလဲၤလဲၤဝဲပှၤ ဟးပိာ်ဝဲဒၣ်တၢ်ခီၣ်လီၢ်လၢအံၤလၢဘါနၤပၢ ဒီးတထံၣ်န့ၣ်ဒုး ပှၤဝဲကွၢ်လီၤညီလၢပှၤဝဲအါ တဲဝဲဒၣ် သုသၢဂၤဒုးသးကခးညီတၢ်တထံၣ်နၤ ဘၣ်ဒီး သးကွၢ်ညီတၢ်တလိၣ်န့ၣ်ဒုးတၢ်ဒိးနၤ တထံၣ်ဃီန့ၣ် ဝဲခးညီတထံၣ်တၢ်အံၤ ပှၤတဘၣ်တဝါဘၣ်တဲဘၣ်ပျဲၢ်ဖိကျီဒ်ချုးညီအါ တဲဝဲဒၣ်တမ့ၢ်တၢ်လၢာ်တၢ် ဒီးတဲဝဲဒၣ်အါ မ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုးဟးက့ၤဘျီဒုး ကွံာ်လီၤက့ၤအခိၣ် တဲဝဲဒၣ်ကွံာ်လီၤခိၣ်ဟးက့ၤလီၤလံ ဟးက့ၤ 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 ပှၤတိၢ်နီၣ်ဝဲဒၣ်ဘီၣ်သိၣ်ဝံဘီၣ်သိၣ်နါဒိၣ်လံ နၤတထံၣ်ဒုး ပှၤတထံၣ်ဂီၤန့ၣ် တဝဲတဲဝဲဒၣ်တကိးန့ၣ် နကွၢ်ကွၢ် နၤတဲဝဲဒၣ်ဘီၣ်သိၣ်တဒုန့ၣ်ဒုး ကွၢ်ခိၣ်လၢပှၤကညီန့ၣ် တၢ်တဒုန့ၣ်လီၤ နၤတထံၣ်န့ၣ်ဒုး ပှၤခိၣ်လၢပှၤကညီ တဲဝဲဒၣ်အါ မ့ၢ်တထံၣ်န့ၣ်ဒုး ဘၣ်ခိၣ်သူၣ်ဂီၤသးအိၣ်ဘၣ် တထံၣ်န့ၣ်ဒုး ပှၤဝဲခးဒိၣ်လံ နၤတထံၣ်န့ၣ်ဒုး ခးဒိၣ်တဘၣ်တဝါဘၣ် နၤတထံၣ်န့ၣ်ဒုး အတၢ်ဘျံးခိၣ်ဟးက့ၤဃီၤလၢအအိၣ်က့ၤ နၤတထံၣ်န့ၣ် ဟးက့ၤတဖိဃီတၢ်တအီၣ်န့ၣ် အဝဲတပာ်ခးဒိၣ်နၤတထံၣ်န့ၣ်ဒုး ပှၤခးညီခံဂၤ ခံဂၤဒုးတဘၣ်လၢၤဘၣ် နၤမ့ၢ်တထံၣ်န့ၣ်ဒုး ခးဒၣ်ခံဂၤသၢဂၤဒုးတဘၣ်လၢၤဘၣ်ဘျီဒုး ပှၤဖးပျဲၢ်အိၣ်လီၤတထံၣ်န့ၣ်ဒုး ပှၤဟးဃုတဲဝဲဒၣ်ခးတဘၣ် ဟးက့ၤပိာ်လီၤအလီၢ် တဲဝဲဒၣ်ဝဲပျဲဝဲဒၣ်ဘီၣ်သိၣ်ဝံဘီၣ်သိၣ်နါလီၢ်န့ၣ် ပိာ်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 ဝဲဒၣ်ပှၤ တဲဝဲဒၣ်ဘၣ်အိၣ်ဘှံးအိၣ်သါနၤဧၢ တဲဝဲဒၣ်အံၤဒုး ယံာ်ဘျီဒုး ဝဲအိၣ်ဝဲတကၠိၢ်ဖိဖဲန့ၣ်ဘျီဒုး ဝဲပျးထီၣ်ဒိးလံ နၤတထံၣ်န့ၣ်ဒုး ပိာ်ထီၣ်ဒိးဘီၣ်သိၣ်ဝံဘီၣ်သိၣ်နါလီၢ်ဘျီဒုး ပျး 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 ပျးအံၤ ဒီးတဲဝဲဒၣ်ဒီးတၢ်ဒုးဟးက့ၤဘူးလၢတဝီဃီမုၢ် တဲဝဲဒၣ်အံၤဒုး အါ တဲဝဲဒၣ်ဘူးလၢပှၤတဝီဒုး ကျိးပျုၢ်ပျးလီၤ တဲဝဲဒၣ်အါ ကျိးနၤ တဲဝဲဒၣ် ပှၤတထံၣ်န့ၣ်ဒုး ဝဲပျးလီၢ်လံ ထံၣ်န့ၣ်ဒုး ပျး ပျး ပျးဘျီဒုး ပှၤလီၢ်ဟးက့ၤလီၤလၢတဝီပူၤ အါ တၢ်ဒုးကျိးပျးလီၤ တထံၣ်န့ၣ်ဒုး ဒီးဟးက့ၤလီၤလၢတဝီပူၤဘျီဒုး အါ ယံာ်ဘျီသုဝဲဘျံးထီၣ်ဝဲခိၣ်လံ ခးဝဲဒၣ် တဒုဝံၤတဒု တဒုဝံၤတဒုန့ၣ် ပှၤန့ၢ်အီၣ်န့ၢ်အီတၢ်ဒီဒူၣ်ဒီထၢယ့ၣ် နၤတထံၣ်န့ၣ် လူၤဃ့ဝဲဝံၤလံ လူၤဃ့ထီၣ်ဝဲတခါဝံၤတခါ တခါဝံၤတခါနၤတထံၣ်န့ၣ်ဒုး လူၤဃ့ဝဲကကနၤနၤလီၤ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ် လူၤ က့ၤလဲၤလိာ် မ့ၢ်တထံၣ်န့ၣ်ဒုး သးဆ့လီၤတအိၣ်ဘၣ် တဲဝဲဒၣ်အံၤဒုး, ပှၤ မ့ၢ်တထံၣ်န့ၣ်ဒုး ဖးပျဲၢ်တပျုာ်လံ, နတထံၣ်လူၤဃ့ထီၣ်ဝဲဒၣ်ဃ့ထီၣ် ဃ့ထးမုၢ်မုၢ်နီၢ်နီၢ်လံ, တဲဝဲဒၣ်အံၤဒုး ပကဘၣ်က့ၤလီၤ နတဲဝဲဒၣ် ပှၤ တထံၣ်န့ၣ်ဒုး အဝဲတဂၤဒီးခီၣ်ဘျါအီၤလံယ့ၤ, နထံၣ်န့ၣ်ဒုး နယိးထီၣ်ကျိ ယၤယိးထီၣ်ကျိလံ, နတထံၣ်န့ၣ်ဒုး ယိးထီၣ်ကျိဝဲဒုး တထံၣ်န့ၣ်ဒုး သုဝဲဟးက့ၤလီၤ နထံၣ်န့ၣ် ဟးက့ၤဟးက့ၤတုၤဝဲလၢအတၢ်လီၢ်မံဝံၤတသီ ဟးက့ၤဟးက့ၤတုၤဝဲလၢ အတၢ်လီၢ်ဒီးမံဒီးသီ ဟးက့ၤဒီးတသီ မးတုၤလၢတၢ်လၢဟံၣ်အဃီ နထံၣ်န့ၣ်ဒုး ပှၤဟးက့ၤတုၤလၢဟံၣ်အဃီလံ, နတထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ်, တထံၣ်န့ၣ် ဟးက့ၤတုၤဘျီဒုး ပှၤ မၢဝဲဒၣ်အမိၢ်ဟးဆါန့ၣ် အမိၢ်ဝဲဒုးဟးဆါ, မၢဝဲဒၣ်ပုၢ်ခံဂၤဟးဆါန့ၣ်, ပုၢ်ခံဂၤဟးဆါ ပှၤပှ့ၤအီၣ်လဲၤလူၤ, နတထံၣ်န့ၣ်ဒုး ပှၤ ဘၣ်ကိၢ်ဘၣ်ဂီၤဘၣ်, ပှၤတဲဒီးကွၢ်လၢနမ့ၢ်လဲၤ ဃုအီၣ်ဃးအီၣ်တၢ်ကဒီးဒီးကိးညါဝဲန့ၣ် နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်လံ, နတထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်ဝံၤဘျီဒုး ပှၤတဲဝဲဒၣ်အံၤဒုး ပှၤတဲဝဲဒၣ်တထံၣ်ညါခဲဒုး မ့ၢ်မၤသ့အီၣ်သ့ ညီဝဲကးဝဲဒၣ်မိၢ်ပၢ်န့ၣ်အါ, အမိၢ်ပၢ်အီၤဒုး မၤသ့အီၣ်သ့ မ့ၢ်ဖိခွါဧၢ တထံၣ်ညါခဲဒုး ပအိၣ်တၢ်ဖဲအံၤဒုး ပှၤကညီလၢအကဲကၠီၤလိၣ်ကဲကၠီၤပၤဒုးတအိၣ်နီတဂၤဘၣ် တဲဝဲဒၣ်အံၤဒုး ပှၤတဲဝဲဒၣ်တဲနၤ နတထံၣ်အိၣ်လၢသူၣ်က့အိၣ်လၢသးပှၢ်န့ၣ် နတထံၣ်ဒုး အတဲဝဲဒၣ်သးကလဲၤဟးဘၣ်သးလၢကၠီၤပၤဟံၣ်လံ, အါ ဒီးမ့ၢ်နကလဲၤဃုယဲၢ်မတၤလဲၣ် ဖိခွါဘၣ်ဖံးဘၣ်မၤအီၣ်က့ၤတၢ်လၢခီအံၤ တၢ်အီၣ်တၢ်အီဘၣ်ကိၢ်ဘၣ်ဂီၤဘၣ် ဒီးနပုၢ်ပၢ်အံၤ တဲဝဲဒၣ်ဒီဒူၣ်ဒီထၢဒီးနပုၢ်သၢဂၤအံၤန့ၣ် မၤညါန့ၣ် ပအီၣ်မးတလၢာ် အီၣ်မးတကၠီဘၣ် တဲဝဲဒၣ်နဲဒၣ်နကဟးယၤလၢအါ သးကဟးယၤလီၤ တဲဝဲဒၣ် သးဟးမ့ၢ်ဘျဲၣ်မးသးကဟးက့ၤအိၣ်လၢဟံၣ်ဧၢ, ယံာ်ဘျီဒုး ပှၤ တထံၣ်န့ၣ်ဒုး ဖးပျဲၢ် ဟးက့ၤမံလၢဟံၣ်တသီခံသီယ့ၤ နတထံၣ်န့ၣ် ဟးဆါဝဲတၢ်လၢာ်ဘျီ ပာ်လီၤပာ်လီၤဝဲဘျီဒုး အဝဲလဲၤလံ နထံၣ်သးကလဲၤလၢကၠီၤပၤအိၣ်နၤ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤဘျီဒုး ဝဲဝံထီၣ်ထၢခိၣ်မိၤခိၣ်လံ, ထၢခိၣ်မိၤခိၣ်ဘျီဝဲလဲၤ လၢကၠီၤပၤအိၣ်တထံၣ်န့ၣ် လဲၤလဲၤဝဲတုၤလၢ ပှၤတဝီတဖျၢၣ်နၤ ပှၤကးဝဲမ့ၢ်ကၠီၤပၤအိၣ်, အါ ကၠီၤပၤအိၣ်ဒုးတအိၣ်ဘၣ် ပအိၣ်တၢ်ဖဲဒုး အိၣ်ထီၣ်ညီလၢအယၢ်ဒီး လၢကၠီၤပၤဒုးဖးဒိၣ်ဒုးအိၣ်လူညါဒံးနၤ, ပှၤနဲၣ်ကၠိဃီဝီလူ ဘၣ်လဲၤလၢန့ၣ်န့ၣ်, ယံာ်ဘျီဒုး ဖးပျဲၢ်လဲၤဝဲလၢန့ၣ်န့ၣ်, နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဧါ, တထံၣ်ဒုးလဲၤဝဲလၢန့ၣ်လၢဘၣ်ဘျီဒုး ဘၣ်သးဆံးတၢ်လီၢ်တအိၣ်ဝဲလၢတဂၤလီၤဒီး လဲၤလၢန့ၣ်ဒုး ပှၤလဲၤတုၤဝဲလၢတၢ်လီၢ်တၢ်ကျဲဘျီဒုး ပှၤကၠီၤပၤတဲအီၤ နကလဲၤဖုလဲၣ် နဖိဒိၣ်ခွါန့ၣ် အါ တဲဝဲဒၣ်သးဝဲဒၣ်အံၤ သးဟးကြီ သးမိၣ်သးဟဲလၢသုအိၣ်ဒီးသးမိၣ်သးထံၣ်အံၤဒီး နအိၣ်ဒူအိၣ်တဝီဖုလဲၣ် အါ တဲဝဲဒၣ်သးအိၣ်ဒူအိၣ်တဝီလၢန့ၣ်အံၤ တဲဝဲဒၣ် နမိၣ်သးဟဲထံၣ်ဒီးသးဘၣ် ပှၤကၠီၤပၤဖးဒိၣ်တဂၤန့ၣ်ဒုး ပှၤဒီးက့ၤဒီးပှၤ ဟးဝဲဒၣ်ဝး ဝးဝးယဲနၤတထံၣ်န့ၣ်ဒုး ဘၣ်လၢထံတမုာ်ကီၢ်တမုာ်န့ၣ် ကၠီၤပၤဖးဒိၣ်န့ၣ် ဘၣ်ဟးဆှၣ်တၢ်မးမးလီၤနၤတထံၣ်န့ၣ်ဒုး ဟးဆှၣ်ဝဲတၢ်လၢပှၤဒူ ဟးဆှၣ်လၢပှၤတဝီဝံၤ က့ၤလၢအဒူ က့ၤလၢအတဝီနၤတထံၣ်ဒုး ပှၤတထံၣ်ညါခဲန့ၣ်ဒုး ဝဲလဲၤတုၤလၢကၠီၤပၤအိၣ်လီၤဒုး ပှၤကၠီၤပၤတဲအီၤ နကလဲၤက့ၤဒုးကအိၣ်လီၤဧါ တဲဝဲဒၣ်သးဝဲဒၣ်အံၤ သးဟဲဖဲအံၤလီၤ သးဟဲဟးလၢနအိၣ်အံၤ ပှၤတဲဝဲဒၣ်လၢဟံၣ်နဃီန့ၣ် မ့ၢ်ကၠီၤပၤအိၣ်လံဧါ တအိၣ်ဒံးဘၣ် နတထံၣ်ညါအါ မ့ၢ်တအိၣ်ဘၣ်ဒုး ပကဘၣ်လဲၤပာ်ထီၣ်ကၠီၤပၤလီၤ တထံၣ်ဒုးအါ တဲဝဲဒၣ် လဲၤပာ်ထီၣ်ဒီးကၠီၤလိၣ်ဒီးကၠီၤပၤဒီးဒ်လဲၣ် အါ ဘၣ်လဲၤပာ်ထီၣ်ဒ်န့ၣ် ပှၤကၠီၤပၤဖးဒိၣ်ဟဲလၢအတဝီလံ နတထံၣ်န့ၣ် ဝဲဟဲက့ၤပျးထီၣ် ကၠီၤပၤဖးဒိၣ်ခံလံ နတထံၣ်န့ၣ် ဟဲက့ၤတုၤဝဲလၢအဒူ ဟဲက့ၤတုၤဝဲလၢအတဝီဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ် ဟဲက့ၤတုၤလၢအတဝီလံ အံၤ ပှၤတဲအီၤသးလဲၤအါ တထံၣ်န့ၣ်ဒုး ပှၤကၠီၤပၤဟးကွၢ်ဝဲဒၣ် ပှၤတဂၤဝံၤတဂၤ တဂၤဝံၤတဂၤန့ၣ် ပှၤတကဲထီၣ်ဘၣ် ကဲထီၣ်လၢ နၤအံၤလီၤအ့ ဒီးသးကဲထီၣ်ဒီး ကၠီၤပၤဘျီ သးလဲၤဃုခးအီၣ်တၢ်က့ၤ သ့လၢဝဲလဲၣ် နတၢ်အံၤဒုးအါသ့ ပှၤမ့ၢ်တထံၣ်န့ၣ်ဒုး ပန့ၣ်ဒုး ပှၤဒူပူၤတဝီပူၤ အဲၣ်အီၤကွံအီၤကိးဂၤဒဲးလီၤ နထံၣ်န့ၣ်ဒုး ပှၤထံၣ်န့ၣ် ပှၤဒူပူၤတဝီပူၤ အဲၣ်အီၤမုၢ်မုၢ်နီၢ်နီၢ် ဘၣ်သးဆံးအလီၢ်တအိၣ်ဘၣ် ပှၤတဲအီၤမၤဂီၢ် နဘၣ်ကဲထီၣ်ကၠီၤပၤဒီးပှၤအံၤ ဝဲတဲသးတကဲဘၣ်ကၠီၤလိၣ် တကဲဘၣ်ကၠီၤပၤနီတဘျီဘၣ်အံၤဒုး ပှၢ်မ့ၢ်တထံၣ်န့ၣ် စီၤပၤတဲအီၤနၤလီၤ တံၢ်ဒုးဝဲဘၣ် ကဲထီၣ်ဝဲစီၤပၤန့ၣ် ဝဲကဲထီၣ်စီၤပၤလံ နၤတထံၣ်န့ၣ် အိၣ်ဖဲဒူပူၤသဝီသဝီ ကိးညီလၢကယၤကယၤဘျဲၣ်ယ့ၣ် နၤတဲဝဲဒၣ်န့ၣ် ပှၢ်ဝဲလဲၤကိးဝဲဒၣ်ပှၤကညီလၢအတၢ်ပိာ်လီၤခံဒီး ပိာ်လီၤခံဒီးယဲလီၤ ကိးဝဲဝံၤလၢာ်လံ နၤတထံၣ်ဒုး ဘၣ်ကဲထီၣ်ဝဲလၢသူၣ်က့ ဘၣ်ကဲထီၣ်လၢသးပှၢ် ဘၣ်ကဲထီၣ်စီၤလိၣ် ဘၣ်ကဲထီၣ်စီၤပၤန့ၣ်ဧါ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤဘၣ် တထံၣ်န့ၣ်ဝဲအိၣ် ဒီးစီၤပၤဖးဒိၣ်က့ၤဘျီဒုး စီၤပၤဖးဒိၣ်က့ၤဘျီဒုး က့ၤပာ်ထီၣ်ဝဲစီၤပၤပှၤဖဲန့ၣ် ဖဲန့ၣ် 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 နၤမ့ၢ်တထံၣ်န့ၣ်ဒုး က့ၤပာ်ထီၣ်ဝံၤလၢာ်လံ တဝီပၢ်န့ၣ်ဒုး ပှၢ်တဲဝဲဒၣ်အဖိလံၤသ့ၣ်ဧၢ တဲဝဲဒၣ်အံၤဒုး သးတကဲဘၣ်စီၤပၤနီတဘျီဘၣ်အံၤဒုး စီၤပၤဖးဒိၣ်ပာ်ထီၣ်ယၤဒုး သးကလဲၤဟးကွၢ်လၢပှၤတဝီယ့ၣ်မး နၤတဲဝဲဒၣ် မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်ဝံၤလံ အိၣ်ဝဲဝံၤဘျီဒုး ပှၤဒိးထီၣ်လၢကျီၢ်လၢပနၢ်ဒီးလံာ်မ့ၣ်အူမီတီကါနၤဧၢ တထံၣ်န့ၣ်ဒုး လဲၤဝဲလၢပှၤတဝီလံ တထံၣ်န့ၣ်ပှၤလဲၤတုၤဝဲလၢပှၤတဝီတဖျၢၣ်န့ၣ်ဒုး တၢ်စီၤပၤဖးဒိၣ်က့ၤပာ်ထီၣ်စီၤပၤဖဲန့ၣ်ယဲဒီး ပှၤတထံၣ်န့ၣ်ဒုး ဖုလဲၤနၤစံးဝဲဒၣ်စီၤပၤအါ စီၤပၤဒုးအိၣ်ဝဲလၢအံၤနၤတထံၣ်န့ၣ်ဒုး ပှၤတထံၣ်န့ၣ် စီၤပၤဟဲလီၤလံ နၤတထံၣ်န့ၣ်ဒုး စီၤပၤဟဲလီၤတုၤဘျီဒုး ဟဲလီၤတဲသကိးဝဲဒၣ်န့ၣ် နၤတထံၣ်ဒုး ပှၤစီၤပၤဧၢ ဒီးနဲနကလဲၤအါသးခဲဟးဖဲနအိၣ်အံၤလဲၣ် တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး အတဲသကိးဒၣ်ဝဲဒၣ်မုၢ်ဘၣ်ထီၣ်ညီလံ နၤတထံၣ်န့ၣ်ဒုး တဲသကိးဒၣ်မုၢ်ဘၣ်ဒီး တဲဝဲဒၣ်ခွါဧၢ သးကဘၣ်က့ၤ တဲဝဲဒၣ် ယၤဒီးပှၤဟ့ၣ်လီၤတၢ်လၢလံာ်ပူၤလီပူၤဒီဒူၣ်ဒီတၢကျီ နမၤတလၢာ်အီၣ်တလၢာ်အီၣ်တကၠီလၢၤဘၣ် မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖါပျဲၢ်အိၣ်လီၤနၤတထံၣ်န့ၣ် က့ၤက့ၤတုၤဝဲလၢဟံၣ်လံ တဲဝဲဒၣ်သးလဲၤဟးပှၤဒူပှၤသဝီဒီးဒုး စီၤပၤအိၣ်ထီၣ်မၢသုတဲလၢစီၤပၤတအိၣ်အါ စီၤပၤအိၣ် နာ်က့ပှၤက့ၤပာ်လီၤသီကဲဘှဲလဲၣ် စီၤပၤန့ၣ် တဘျီဃီဒီးနၤလီၤ ပှၤတဲအီၤ တထံၣ်န့ၣ်ဒုး စီၤပၤအိၣ်လံ နၤတထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖါပျဲၢ်အိၣ်ဝဲလၢတၢ်လီၢ်တၢ်ကျဲန့ၣ် တထံၣ်န့ၣ်ဒုး ပှၤတ့န့ၢ်ဝဲဒီးဟံၣ်ဒီးအဃီမူးမူးနီၢ်နီၢ် နၤတထံၣ်န့ၣ် ဘၣ်ကိၢ်ဘၣ်ဂီၤ တအိၣ်နီတမံၤဘၣ် မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲအိၣ်လံ နၤတထံၣ်န့ၣ်ဒုး ဝဲအိၣ်ဝဲလၢဟံၣ်အဃီန့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤဝဲက့ၤအိၣ်လၢဟံၣ်အိၣ်လၢအဃီက့ၤ နၤတထံၣ်န့ၣ်ဒုး ပှၤဒ်သိးလၢစီၤပၤဖးဒိၣ်ဒုး တၢ်မၢလီၤနၤဧၢအံၤဒုး ကယဲၢ်မ့ၢ်သုဒူပူၤတဝီဒုး သုကဘၣ်မၤထီၣ်ကၠိ ကဘၣ်မၤထီၣ်ဖၠး နၤတထံၣ်ဒုး ပှၤတထံၣ်န့ၣ်ဒုး စီၤပၤဖးဒိၣ်မၢလီၤသုဝဲလံ နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး စီၤပၤဖးဒိၣ်မၢလီၤဘျီဒုး သုကလဲၤလီၤ နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်ခဲဂီၤဒုး စီၤပၤဖးဒိၣ်ကမၢလီၤပှၤလီၤ ပကဘၣ်လဲၤလၢအအိၣ်လၢအဟံၣ်လၢအဃီ လၢအဒူလၢအသဝီလီၤ တဲဝဲဒၣ်အံၤဒုး ယၤဒီးမ့ၢ်တထံၣ်န့ၣ်ဒုး မုၢ်ဝါထီၣ်လံ နၤတထံၣ်န့ၣ် မုၢ်ဝါထီၣ်ဒုး ဝဲလဲၤလံ နၤတထံၣ်န့ၣ်ဒုးလဲၤလၢ စီၤပၤဖးဒိၣ်အံၤန့ၣ် စီၤပၤလဲၤလဲၤန့ၣ်ဒုး ဒိၣ်ကတၢၢ်အီၤလီၤ ပှၤသူဒူပူၤသဝီပူၤ စီၤပၤဖးဒိၣ်တဲပျးလီၤလံ နၤအံၤဒုး ဘၣ်အိၣ်ဝဲဒၣ်ကၠိ ဘၣ်အိၣ်ဝဲဒၣ်ကီၢ် ဘၣ်ပာ်ကဲဒၣ်က့ၤ နၤတထံၣ်န့ၣ်ဒုးမ့ၢ်ဝဲတထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဘၣ်သးဆံးလီၢ်တအိၣ်ဘၣ် ဝဲအိၣ်ဝဲလၢဟံၣ်လၢဃီ ဟဲက့ၤကဒါတုၤဘျီဒုး ပှၤ ခ့ခါဘၣ်ထီၣ်လၢပှၤကတ့ကၠိဒုး ဘၣ်တ့ထီၣ်ကၠိလီၤ နၤတထံၣ်ဒုးတဲဝဲဒၣ် တ့ထီၣ်ပာ်ဝဲတလိၣ် တလိၣ်တလိၣ်ဒုး တုၤလၢအတီၤတဆံညါက့ၤ နၤမ့ၢ်တထံၣ်ဒုး ပှၤတုၤလၢအတီၤတဆံလံ တဲဝဲဒၣ်ဘၣ်သးဆံးဒီး ပကခါဒုးပှၤမ့ၢ်အိၣ်ကၠိအိၣ်ကီၢ်ဒီးတရူးတရၣ်အိၣ်ဖဲလဲၣ်န့ၣ် ပှၤပှၤဟ့ၣ်ဒုးတဲနီၣ်တရူးတရၣ်ဝံၤလၢာ်လံ တထံၣ်န့ၣ်ဒုးပှၤ ထံၣ်န့ၣ်ဒုး ဖါပျဲၢ်အိၣ်လီၤ တထံၣ်ဒုးအိၣ်ဘျီဒုးပှၤ ဒ်သိးလၢ တၢ်ပိာ်မုၣ်လၢ အဝဲဒၣ်အိၣ်တဝီန့ၣ်နၤ ဟဲဟးလၢအအိၣ်က့ၤ နၤတဲပျးတၢ်န့ၣ်ဒုး တၢ်ဟဲဟးဝဲလၢအအိၣ်ဘျီဒုး ပှၤတဲဝဲဒၣ်ခွါဧၢ တဲဝဲဒၣ်အံၤဒုး ဘၣ်ဟဲဟးလၢနအိၣ်အံၤ နတလဲၤဟးလၢအိၣ်ပမိၢ်ပပၢ်ဒီး ပှၤတၢ်တဂၤန့ၣ်ဒုး ကဲထီၣ်ဝဲစီၤလိၣ်စီၤပၤဖးဒိၣ်ဖးထီလံဒၣ် အဝဲကဲစီၤပၤလၢညါခါခါလံဒီး ဘၣ်သးဆံးတၢ်လီၢ်အိၣ်နီလိၣ်ဘၣ်တထံၣ်န့ၣ်ဒုး ပှၤတ့ထီၣ်ဝဲတၢ်ပိာ်မုၣ်န့ၣ် ဟဲအိၣ်တကိးအီၤလံ နၤတထံၣ်န့ၣ် ပိာ်မုၣ်ဟဲအိၣ်သကိးဒၣ်ပှၤ ဟဲတဲသကိးဝဲဒၣ်န့ၣ် ပှၤ တဲဝဲဒၣ်ခွါမုၣ်ဧၢ သးဝဲဒၣ်ဒုး သးဟးတချုးက့ဘၣ် တဲဝဲဒၣ်သးဘၣ်ကွၢ်သးဖိသးလံၤ သးဘၣ်ကွၢ်တၢ်ဒုး ခိၣ်တီဒီးမူကီၢ်တပီၤဒီး သးဆိကမိၣ်မးလၢ သးကကဲထီၣ်မူဆိလီၤ တဲဝဲဒၣ်. အံၤသးတကဲဘၣ်လၢမူဆိဘၣ် အံၤဒုးသးဒုးပှၤ ဒ်သိးလၢတၢ်ပိာ်မုၣ်အိၣ်လၢန့ၣ်ဒုးပှၤ တၢ်ဟဲအိၣ်သကိးအီၤညီဒုးအါ တထံၣ်ဒုး ကဲထီၣ်လိၤညီနၤဒုး ကဲထီၣ်လံ ပှၤထံၣ်န့ၣ်ဒုး ပှၤအိၣ်လၢဒူပူၤ ပှၤအိၣ်လၢသဝီပူၤအံၤဒုး ပှၤတဲဝဲဒၣ်န့ၣ် နတဲဝဲဒၣ်အံၤဒုး တမ့ၢ်ဘၣ် တဲဝဲဒၣ်ဖိသ့ၣ်လံၤသ့ၣ်ဧၢ အံၤဒုး စီၤပၤဒုး ကအီၣ်မူအီၣ်ပှဲၤနၤဧၢ တဲဝဲဒၣ်အံၤဒုး ပကဘၣ်ဒိတၢ် နထံၣ်ဒုးပှၤ မ့ၢ်စီၤပၤဒုး တထံၣ်ညါဒုး မၢလီၤဝဲဒၣ် အဖိအလံၤလံ နထံၣ်ဒုး ကအီၣ်မူအီၣ်ပှဲၤလီၤ ကၠီလိာ်စီၤပၤန့ၣ်ဒုး ပှၤ တထံၣ်န့ၣ်ဒုး စီၤပၤဒုး စီၤပၤအိၣ် အိၣ်ဝဲဒၣ်ဃုသီနွံသီပှဲၤထီၣ်လံ မ့ၢ်တထံၣ်ဒုး ပှၤတဲအီၤနတဘၣ်ကိၢ်လၢၤဘၣ် စီၤပၤဧၢ အံၤဒုး နကဘၣ်လဲၤလီၤ အံၤဒုး ပှၤ တထံၣ်န့ၣ်ဒုး ဝဲဘၣ်လဲၤလီၤ တထံၣ်န့ၣ် ဝဲဘၣ်လဲၤလံ တထံၣ်န့ၣ်ဒုး ဘၣ်လဲၤအီၣ်မူဝဲလၢ တၢ်ပိာ်မုၣ်တဂၤန့ၣ်ဟံၣ်န့ၣ် တထံၣ်ဒုး လဲၤအီၣ်ဝဲမူဝံၤလံ နထံၣ်န့ၣ် အီၣ်မူဝဲဃုသီနွံသီဝံၤဘျီဒုး ပှၤ တဲဝဲဒၣ်နကဘၣ်ဟးက့ၤက့ၤလၢနံၣ်ယဲလီၤ လဲၤဟံးလၢအီၤ အဖိအလံၤဒိတၢ်မးန့ၣ် နဒီဒူၣ်ဒီထၢ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် နထံၣ်န့ၣ်ဒုး အဖိအလံၤဒုးအိၣ်ဝဲဒၣ်ကကန့ၣ် ဒိတၢ်ဝံၤလံ ယံာ်ဘျီစီၤပၤဟးက့ၤလံ နထံၣ်န့ၣ် စီၤပၤဟးက့ၤတုၤဝဲလၢအလီၢ်ကျဲဘျီဒုး ဟးက့ၤအိၣ်ဝဲလၢဃီဒုး ပှၤ မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် နထံၣ်ဒုး စီၤပၤအီၣ်ကဒါက့ၤမူလံ စီၤပၤအီၣ်ဝဲဒၣ်ကျီဝဲသး ဝံၤလံ တထံၣ်ဒုး ပှၤ တဲပၠးတၢ်န့ၣ်အိၣ်ဒီးတတီၤဖိလီၤဒုး တၢ်ကစူၤလီၤလီၤ ကၠိဒုးကဘၣ်ထီၣ်လီၤ နတထံၣ်န့ၣ်ဒုး ပှၤ တထံၣ်ဒုး ပှၤတဲဒုး စီၤပၤဧၢ နဲဒၣ်ဒုး နဘၣ် ကိးဖှိၣ်နဖိနလံၤအံၤဒုး ကၠိဒုးကထီၣ်လီၤအံၤဒုး ပှၤ စီၤပၤကိးဖှိၣ်ဝဲဒၣ်ဖိအလံၤ မုၢ်မုၢ်နီၢ်နီၢ် နတထံၣ်ဒုး စီၤပၤကိးဖိကိးလံၤဝဲဒၣ်ကကနၤနၤ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်စီၤပၤကိးထီၣ်ဝဲဒၣ် မုၢ်မုၢ်နီၢ်နီၢ်လံ သးဆံးလီၢ်တအိၣ်ဘၣ် တဲဝဲဒၣ်အံၤဒုး နတထံၣ်န့ၣ်ဒုး အဝဲအိၣ်လီၤ နထံၣ်န့ၣ်ဒုး ဝဲအိၣ်ဝဲကိးဖိဖိလံၤဝံၤဘျီဒုး ကွဲးနီၣ်ဝဲအဖိလံၤမံၤသၣ်နၤဧၢ နတထံၣ်ဒုး ကွဲးနီၣ်လီၤဝဲလံ တထံၣ်န့ၣ်ဒုး ကွဲးနီၣ်လီၤဝဲဝံၤလၢာ်လံ နတထံၣ်ဒုး ကွဲးနီၣ်လီၤဝဲမုၢ်မုၢ်နီၢ်နီၢ် ကကနၤနၤ နထံၣ်န့ၣ် ကွဲးနီၣ်လီၤဝဲ ကွဲးနီၣ်လီၤဝဲကကနၤနၤလံ မ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး ပာ်ပျဲၢ်အိၣ်ဝဲဒၣ်န့ၣ် တထံၣ်န့ၣ်ဒုး ကွဲးနီၣ်လီၤဝဲအဖိလံၤမံၤဝံၤလၢာ်ဒုး တၢ်စူၤလီၤဒုး ပကထီၣ်က့ၤကၠိလီၤ တဲဝဲဒၣ်ဖိသ့ၣ်လံၤသ့ၣ်ဧၢ အံၤဒုး ယၤဒီး မ့ၢ်တထံၣ်န့ၣ်ဒုး ပှၤအံၤ တထံၣ်န့ၣ်ဒုး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ တဲဝဲဒၣ်တုၤဖဲ 32 ဆဲးလီၤ တၢ်တဆၢအိၣ်ဘူးဖဲအံၤလီၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး ကၠီဒ့နၢ်ဒုးကဲထီၣ်လၢကၠီလိၣ်ကၠီပၤ ဝံၤလၢာ်လံ နတထံၣ်ဒုး ခါဒုးကဘၣ်လဲၤဝဲဒီးဆူညါလီၤ တဲဝဲဒၣ်သးအိၣ်ဖဲဒူပူၤသဝီပူၤဒုး သးမၤတဘၣ်ဘၣ် တဲဝဲဒၣ်အံၤဒုး သးဘၣ်ကဲကၠီလိၣ်ကဲကၠီပၤဒုး သးကဲ ဒုးကဲမုာ်လံ အံၤဒုး တဲဝဲဒၣ်ဖိသ့ၣ်လံၤသ့ၣ်ဧၢ တဲဝဲဒၣ်အံၤဒုး သးကဘၣ်ဟးဒီးတပျၢ် တဲဝဲဒၣ်အိၣ်လၢလီၢ်ခံဃီတတၢ်အပုၢ် ခီဒုးဟဲဝဲလၢအဟံၣ်တပၣ်န့ၣ်ဒုး အိၣ်ဝဲဒၣ်တထံၣ်န့ၣ်ဒုး အိၣ်ဝဲအမိၢ်အပၢ်ဒီး မၢဝဲဒၣ်အပၢ်ကဲက့ၤကၠီပၤန့ၣ် နတထံၣ်န့ၣ်ဒုး ပှၤမ့ၢ်ကၠီဒ့တနၢ်ဒုးဝဲအိၣ်လီၤ နတထံၣ်န့ၣ်ဒုး အိၣ်ဝဲယံာ်ဘျီဒုး တဲဝဲအပၢ်န့ၣ် အံၤဒုး ပှၤတ့န့ၢ်သးဟံၣ် ပှၤတ့န့ၢ်သးဃီ ကကနၤနၤဝံၤလၢာ်လံ အံၤဒုး ပှၤသးကဲကၠီပၤတမုာ်လၢၤနၤ သးမိၣ်သးဟးဒံးဧါ အပၢ်တဲအီၤ ဖိခွါဧၢ နမ့ၢ်ဟးဒုး တဲဝဲဒၣ်အံၤဒုး သးဘၣ်အိၣ်က့ၤနလီၢ်လီၤ နတထံၣ်န့ၣ် ဒီးသူၣ်ပှၢ်သးပှၢ်ကမၤက့ၤတကဲတကီလၢၤဒီးနတၢ်အံၤဒုး တဲဝဲဒၣ်ပၢ်ဧၢ အိၣ်န့ၢ်သးလီၢ်ဒ်သးကလဲၤကွၢ်ကွၢ်ဒီး သးတကိးပၢ်န့ၣ်ထံၣ် နတထံၣ်ဒုး မုၢ်ဆါခီဘျီဒုး ဝဲဟးထီၣ်လဲၤလၢ အတကိး လဲၤလူၤဃုအီၣ်ဒီး အတကိးတဲအီၤဒီး နလဲၤကသ့ဧါ အံၤဒုးနဘၣ်ကဲထီၣ်လၢ ကၠီလိၣ်ကၠီပၤလံဒုး နကလဲၤဟးဧါ တဲဝဲဒၣ်သးမိၣ်သးလဲၤဟးဒီး နတထံၣ်ဒုး တဲဝဲဒၣ် ပှၤမ့ၢ်တၢ်တထံၣ်န့ၣ်ဒုး ပှၤမၤတဘၣ်ဘၣ် နတထံၣ်န့ၣ်ဒုး ဝဲတဲသးမၢသးပၢ်အိၣ်လၢလီၢ်ခံဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်သးမိၢ်သးပၢ်ဒုး, သးမိၢ်သးပၢ်န့ၣ်ဒုး မၤဝဲဒၣ်သ့လီၤ တဲဝဲဒၣ်အံၤဒုး, ပကလဲၤတဲဝဲဒၣ်အါ, ပှၤကၢ်အီၤနကဲထီၣ်လၢကၠီၤလိၣ်ကၠီၤပၤလံဒီးနကလဲၤ, တၢ်လၢန့ၣ်ဒုး, မ့ၢ်မၤဒ်လဲၣ်နၤအါ, တဲဝဲဒၣ်သးမိၢ်သးလဲၤ, နတဲဝဲဒၣ်, တထံၣ်န့ၣ်ဒုး ဝဲလဲၤဝဲလၢအတကိးဟံၣ်တဂၤဝံၤတဂၤ, တဂၤဝံၤတဂၤနၤတထံၣ်န့ၣ်ဒုး ပှၤတဲအီၤဒီး, မၤတဘၣ်နၤ, ကၠီဒ့တနၢ်န့ၣ် မၤတဘၣ်ဝဲဒုး ပှၤတဲအီၤနကဘၣ်လဲၤ, ဒုးနလဲၤကသ့ဧါတၢ်ဒုးအါ, တဲဝဲဒၣ်သးမၢ, သးပၢ်အိၣ်ဂ့ၤလၢလီၢ်ခံမး တဲဝဲဒၣ်သးပၢ်န့ၣ် ကွၢ်ရဲၣ်ကွၢ်ကျဲၤတၢ်ဒီးဘၣ်ဒီသ့ဒိၣ်နီၢ်မ့ၢ်သးဒံး, ပှၤယံာ်ဘျီဒုးအါ ပှၤတဲအီၤလဲၤဒီးသဝီဒီး မ့ၢ်တဲ, မ့မ့ၢ်နမ့ၢ်တဲယါန့ၣ်ဒုး, ပဝဲဒုးပလဲၤဒုးပကိးနနၤလၢကၠီၤပၤလီၤ. ပှၤတထံၣ်န့ၣ် ဝဲကိးထီၣ်ဝဲဒီးအပျဲၢ်ဒီးအဘီၣ်က့ၤ နၤတထံၣ်ဒီးအပျဲၢ်အဘီၣ်ဒီး အိၣ်ညီဃုဂၤနွံဂၤဘျီက့ၤ နၤတထံၣ်ဒုး, တဲဝဲဒၣ်အခွါသ့ၣ်ဧၢ, တဲဝဲဒၣ်ပကလဲၤလီၤ, တဲဝဲဒၣ်အံၤဒုးခဲဂီၤခဲတဂီၤတနံၤဧါ, ကွၢ်လၢသုကချုးန့ၣ် နၤတထံၣ်န့ၣ်ဒုးပှၤတဲအီၤ, အါ တဲဝဲဒၣ်ဒီး ပဝဲဒၣ်ဒုးပလဲၤချုးကိးမုၢ်နံၤလီၤနၤ ခွါကၠီ, အဝဲဒၣ်ကၢ်ကၠီၤပၤဧၢနၤ, အါ သုကိးယၤကၢ်န့ၣ်ဒုး တသ့ဘၣ် တဲဝဲဒၣ်, ကၠီဒ့တနၢ်တဲအီၤ တခိးယၤကၢ်ဒုးတသ့ဘၣ် တဲဝဲဒၣ် ဘၣ်ကိးဆိလၢခွါလီၤ တဲဝဲဒၣ် အါ ခွါဒုးကၢ်ကၠီၤပၤလီၤ ပှၤတဲအီၤ, မ့ၢ်လဲၤခဲဂီၤတနံၤခဲတဂီၤတနံၤဒီး, ကွၢ်လၢနကလဲၤန့ၣ်, တထံၣ်န့ၣ်ဒုးပှၤ, တထံၣ်န့ၣ်ဒုးဝဲအိၣ်လၢ ဒူပူၤသဝီပူၤဘျီဒုး ဝဲကိးထီၣ်ဝဲအပျဲၢ်အဘီၣ်လံ, နၤနွံဂၤက့ၤ, နၤတထံၣ်ဒုး တဲဝဲဒၣ်သးအိၣ်လၢဟံၣ် သးအိၣ်လၢသးဃီဒီး ဘၣ်ဒီးသးမၤကဲကၠီၤလိၣ်ကဲကၠီၤပၤလဲၤလၢ ကၠီၤပၤဖးဒိၣ်အိၣ်နာ်က့ ဟးချုး တဲဝဲဒၣ်, အါ မ့ၢ်ဟးမ့ၢ်ချုးဒီး အန့ၣ်ဒုးပတဲဘၣ်အိၣ်နၤ နၤတထံၣ်န့ၣ်, မ့ၢ်တထံၣ်န့ၣ်ဘျီဒုး ပှၤအပၢ်အီၤဒုး မၤတဘၣ်ဒီးနၤ ဟးက့ၤဖိခွါက့ၤတုၤဘျီတဲသကိးဝဲတၢ်ဒီး အပၢ်န့ၣ် တဲဝဲဒၣ်သးကလဲၤဒီးနီတဘျီမး တဲဝဲဒၣ်, ဝဲဃ့ဝဲအခွဲးယာ်လၢအပၢ်အိၣ်န့ၣ် အပၢ်တဲအီၤကွၢ်လၢနၤလီၤ, ဝဲမၢဝဲဒၣ်အပၢ်မၤထီၣ်က့ၤတၢ်လၢအလီၢ်န့ၣ် နၤတထံၣ်ဒုး, ယံာ်ဘျီဒုး ပှၤမုၢ်ဆ့ၣ်ထီၣ်တနံၤဒုး ပှၤဟဲအီၤတုၤလၢအအိၣ်လံ, နၤတထံၣ်န့ၣ် ပှၤဟဲတုၤဘျီဒုး ယိးထီၣ်ဝဲဒၣ်ကျိဘိသ့ၣ်နၤ လဲၤဒီးလံ, နၤတထံၣ်န့ၣ်ဒုး ပှၤတဲအီၤကၢ်ကၠီၤပၤဧၢ အံၤဒုး ပကလဲၤကွၢ်လၢအလီၢ်ဘၣ်ကျဲဘၣ်တလိၣ်ဧၢ ယၤဒီး ပှၤတထံၣ်န့ၣ်ဒုး ဝဲလဲၤလံ, နၤတထံၣ်န့ၣ်ဒုး ဝဲလဲၤဝဲတထံၣ်ဒုး လဲၤလဲၤလဲၤတုၤဝဲဖဲန့ၣ်ဒုး ဝဲတဲတၢ်ခီလီၤ ခါဒုးအိၣ်တဆူနၤ တဲဝဲဒၣ်မ့ၢ်မတၤဒုးလဲၣ် ပတသ့ၣ်ညါဘၣ်သး မၤတလၢာ်အီၣ်တလၢာ်ဘၣ် နာ်က့သးမိၣ်သးဟးယၤလီၤ ယၤဒီးပှၤတဲအီၤ ပှၤမ့ၢ်တထံၣ်ဝဲန့ၣ်ဒီး တၢ်ဒိၣ်ခိၣ်ကိသ့ၣ်မနုၤ ယံာ်ဘျီဒုးပဝဲလဲၤလံ, တထံၣ်န့ၣ်ဒုးလဲၤ လဲၤလဲၤဝဲဒၣ်တုၤလၢ တၢ်လီၢ်လိၣ် တဲဝဲဒၣ် တၢ်လီၢ်လိၣ်ဒုးမ့ၢ်တၢ်ကအိၣ်အသးတသ့ၣ်ညါက့ဘၣ် တဲဝဲဒၣ်, ယၤဒီး ကွၢ်လၢပှၤတဲအီၤဖဲနကလဲၤန့ၣ်, ပှၤဝဲလဲၤလဲၤတုၤဒီးလၢ အလီၢ်ကျဲသ့ၣ်မတၤဝံၤဘျီဒုး ဟးကွၢ်တၢ်ဝးဝးဝးဒီးအပျဲၢ်ဒီးအဘီၣ်နၤတထံၣ်န့ၣ်ဒုး ဟးကွၢ်တၢ်လံ, ဟးကွၢ်တၢ်လဲၤလဲၤဝဲတုၤလၢ အတၢ်လီၢ်တၢ်ကျဲနၤတထံၣ်န့ၣ်ဒုး တုၤဝဲလၢအတၢ်လီၢ်တၢ်ကျဲဘျီဒုး ပှၤတဲဝဲဒၣ်သးဆံးတဂ့ၤ, တဲဝဲဒၣ်ပကဆီလီၤပပီဖဲအံၤလီၤ တဲဝဲဒၣ်, ပှၤဒီးအပျဲၢ်ဒီးအဘီၣ်ၡိပြါနၤတထံၣ်န့ၣ်ဒုး ဒီးတကိး ပၢ်န့ၣ်ဒုးလဲၤလံ, တထံၣ်န့ၣ်ဒုးလဲၤ လဲၤတုၤလၢတၢ်လီၢ်လံ, ဆီလီၤပီလံ, နၤတထံၣ်ဒုးဆီလီၤဝဲဒၣ်ပီဝံၤဘျီဒုး ဘၣ်သးဆံးဝဲလီၢ်တအိၣ်ဘၣ်, နၤမ့ၢ်တထံၣ်န့ၣ်ဒုး ဆီလီၤဝဲဒၣ်ပီဝံၤဘျီဒုး ပှၤတဲဝဲဒၣ်တဘၣ်ကိၢ်ဘၣ်ဂီၤဘၣ်, တဲဝဲဒၣ်ဖိသ့ၣ်လံၤသ့ၣ်, ပမံတီၢ်ဖဲအံၤလီၤ, တဲဝဲဒၣ်အံၤဒုး ပှၤတဟါန့ၣ်ဒုးသုဝဲမံဝဲဖဲန့ၣ်နၤတထံၣ်န့ၣ်ဒုး အသုဝဲမံတီၢ်လံ, တထံၣ်န့ၣ်ဒုးမံတီၢ်ဝဲဖဲန့ၣ်ဝံၤဘျီဒုး တဲဝဲဒၣ်အိၣ်တုၤလၢ မုၢ်ဝါထီၣ်တစုဘျီ တဲဝဲဒၣ်ပကဟးဖဲကွၢ်ဒုး ပျဲၢ်ဘီၣ်အိၣ်ခိးဒဲတနီၤဒီးအိၣ်ခိးနၤ ပှၤဝဲယိးထီၣ်ကျိဝဲလဲၤလံ, အတကိးဘၣ်န့ၣ်လဲၤဝဲဒၣ်ဒီးပျဲၢ်ဘီၣ်ပှၤ ဟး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 တၢ်တလိၣ်န့ၣ်ဒုး တထံၣ်တၢ်နီတမံၤဘၣ်နၤ တဲဝဲဒၣ် တထံၣ်တၢ်နီတမံၤဘၣ်ဒုး ပှၤဟးတၢ်ဒီနံၤကျၢၤဒီး တဲဝဲဒၣ်တထံၣ်တၢ်နီတမံၤ, အါ သ့ၣ်ညါက့လဲၣ်နၤတထံၣ်န့ၣ်ဒုး ယံာ်ဒုးဖးပျဲၢ်လဲၤဒီးလီၤတထံၣ်န့ၣ်ဒုး တအိၣ်လၢၤဘၣ်ဖဲန့ၣ်ဒုး လဲၤလဲၤတုၤဝဲလၢ တၢ်လီၢ်တလိၣ်လံ, နၤတထံၣ်န့ၣ် တုၤဝဲတၢ်လီၢ်တလိၣ်ဘျီဒုး သုဝဲအိၣ်ဝဲဒၣ်အိၣ်ဝဲဝံၤဘျီဒုး မုၢ်ဟါဖီမ့ၤဖီထံဝံၤဒုး အံၤဒုးတၢ်လီၢ်လိၣ်ဒုး မ့ၢ်တၢ်ကအိၣ်အနၤတထံၣ်ဒုး ဝဲလဲၤဒီး ဟဲဝဲဟးဒီးလံ မုၢ်ဝါထီၣ်ဘျီဒုး အီၣ်မ့ၤအီထံဘျီဒုး ဟးဟးဟးဒီးဝဲသ့တနံၤကျၢၤန့ၣ်နၤ တဲဘၣ်ဒၣ်န့ၣ် ပှၤတထံၣ်တၢ်နီတမံၤဘၣ်နၤ တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ် တထံၣ်တၢ်နီတမံၤဘၣ် အံၤဒုးမ့ၢ်ပကဘၣ်လဲၤဖုလဲၣ်ပာ်လဲၣ် ယံာ်ဘျီဒုးဝဲအိၣ်ဆိကမိၣ် အိၣ်ဆိကမိၣ်အိၣ်ဆိကမိၣ်တၢ်ဖဲန့ၣ်လီၤနၤတထံၣ်န့ၣ်ဒုး အိၣ်ဆိကမိၣ်အါ တဲဝဲဒၣ်ပကလဲၤဒီးလၢအဝဲဒၣ် ပထီၣ်မံလ့ခိၣ်လိၣ်န့ၣ် တဲဝဲဒၣ် ယံာ်ဘျီဒုးဝဲလဲၤဒီးလီၤနၤတထံၣ်န့ၣ် ဝဲလဲၤလဲၤတုၤဝဲလၢ ထီၣ်မံဝဲလ့ခိၣ်လိၣ်န့ၣ် တထံၣ်ဒုးတုၤဝဲလံ နၤတထံၣ်ဒုးတုၤလၢထီၣ်မံလ့ခိၣ်ဝံၤဘျီဒုး ပှၤတထံၣ်ဒုးဆါလီၤဝဲအလီၢ်လၢတကိးဘၣ်ဒိန့ၣ် ဆါလီၤဝဲအလီၢ် တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်အိၣ် တဲဝဲဒၣ်အိၣ်လၢ အံၤဒုးအိၣ်တနီၤ ပှၤမ့ၢ်တထံၣ်န့ၣ် ဝဲလဲၤဝဲထံၣ်ဒီးတၢ်ခီၣ်လီၢ်လံ နၤမုၢ်ဝါထီၣ်ဘျီဒုးလဲၤဝဲဒၣ်အီၣ်မ့ၤအီထံဝံၤ ပှၤတဲဝဲတၢ်ခီၣ်လီၢ်တလိၣ်အံၤဒုးတၢ်လၢလဲၤလၢ ဒီးအခီၣ်လီၢ်ကလဲၣ်အါ တဲဝဲဒၣ်တၢ်လီၢ်တလိၣ်အံၤဒုး ပှၤတၢ်လီၢ်ဒုး တဂ့ၤဘၣ် နၤတဲဝဲဒၣ် ဒီးမတၤဒုဒီးလဲၤအါ တဲဝဲဒၣ်သုဟဲကွၢ်ကွၢ် နၤတမူသ့ၣ်တကိးသ့ၣ် အံၤဒီးမ့ၢ်ဒီး တဲဝဲဒၣ်ခီၣ်လီၢ်ဒုးဘီၣ်သိၣ် ဘီၣ်သိၣ်ဝံၤတၢ်ကဲထီၣ်လၢပှၤကညီမ့ၢ်မတၤဒုးခီၣ်လီၢ်လဲၣ် နၤသ့ၣ်ညါ ပှၤမ့ၢ်တထံၣ်န့ၣ်ဒုး အသုဝဲလူၤပျၢ်လီၤနၤ လူၤ လူၤလူၤယံာ်ဘျီဒုး ပှၤမုၢ်ဟါဘ့ၣ် မုၢ်ဟါလံ သုဝဲခးဝဲဒၣ်တၢ်ဖိတၢ်လံၤဒုး နံၤအီၣ်ဝဲက့ၤ တဒိၣ်တဆံးဟးက့ၤဒုး တဲဝဲဒၣ်သၣ်ဃ့ထီၣ်ဝဲလံ နၤတထံၣ်န့ၣ်ဒုး သၣ်ဃ့ထီၣ်ဝဲကကနၤနၤ သၣ်ဃ့ထီၣ်ဝဲဝံၤဘျီဒုး ပှၤတထံၣ်ဒုး ဟးက့ၤအိၣ်လီၤနၤတထံၣ်ဒုး ဟးက့ၤအိၣ်ဝဲဒၣ်တၢ်မုၢ်ဘၣ်လံ ဟးက့ၤကၠီၤဝဲဂၤဒုဂၤဒုဂၤဒု မ့ၢ်တၤဟိမ့ၢ်တၤဃီ ဟးက့ၤသၣ်ဃ့ထီၣ်လံ ကါလီၤဝဲတဒုဝံၤ တဒုဝံၤ ပှၤ မ့ၢ်တထံၣ်န့ၣ်ဒုး သုဝဲအိၣ်လီၤတထံၣ်န့ၣ်ဒုး အီၣ်မ့ၤအီထံဝံၤဘျီဒုး အသုဝဲမံဝဲဖဲန့ၣ်နၤတထံၣ်န့ၣ်ဒုး မံဝဲဝံၤလံတထံၣ်န့ၣ်ဒုး မံဝဲကကနၤနၤ တထံၣ်န့ၣ်တီၢ်လီၤကသါဝဲတဂၤဃီ ဃီဃီနၤ ပှၤတထံၣ်ဃီလၢမုၢ်ဟါန့ၣ် တၢ်ခံးထီၣ်လံ နၤတဲဘၣ်ဒၣ်န့ၣ် တၢ်ခံးလဲၣ် ဟးက့ၤတုၤတၢ်ခါတၢ်ဝံၤ တၢ်ခံးထီၣ်ဘျီဒုး ဟးက့ၤပှၤတထံၣ်န့ၣ် တဲဝဲဒၣ်ပကဘၣ်မံလီၤ နၤတထံၣ်ဒီး ဒီးတမူတကိးတဲအီၤ မ့ၢ်မံဒီးမံ ဒီးတထံၣ်န့ၣ်ဒုး သုဝဲမံလီၤနၤတထံၣ်န့ၣ်ဒုး သုဝဲမံဝဲဒၣ်တကၠိၢ်ဖိဘျီဒုး ပှၤဝဲဂဲၤထၢၣ်လံ နၤကလံၤဖးဒိၣ်ဟဲဝဲတထံၣ်န့ၣ်ဒုး ဟူဟူဟူနၤအံၤ မ့ၢ်မတၤဒုးမံလဲၣ် တထံၣ်န့ၣ်ဒုးဝဲအိၣ်လီၤနၤတထံၣ်န့ၣ်ဒုး အဝဲအိၣ်လံတထံၣ်န့ၣ်ဒုး ဝဲတကိးဂဲၤထၢၣ်တကိးမူအီၤလၢာ်ကၠီနၤတထံၣ်န့ၣ်ဒုး မ့ၢ်ကလံၤဘ့ၣ်ဟဲတဘၢ အသ့ၣ်ညါလဲၣ်နၤတထံၣ်န့ၣ်ဒုး မၤသးလၢမုၢ်ဘိးကပှဲၤထီၣ်ဘျီဒုး ပှၤတထံၣ်မ့ၢ်မတၤဒုးလဲၣ် နၤတဲဝဲဒၣ် သးကလဲၤဟးဂီၤဝဲ ပှၤဝဲလဲၤဒီးအဝဲထံၣ်ဝဲဒၣ် တၢ်တဒုန့ၣ်အခီၣ်လီၢ်လံ နၤတထံၣ်န့ၣ်ဒုး အမတၤဒုးလဲၣ် အသ့ၣ်ညါလဲၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲလဲၤဘျီဒုး ပၢဝဲထံၣ်ဝဲဒၣ်မုၢ်မုၢ်နီၢ်နီၢ်လံ ခီၣ်လီၤ တဲဝဲဒၣ်ဟးက့ၤအီၣ်မ့ၤခီ တဲဝဲဒၣ်ပကလဲၤလူၤဘီၣ်သိၣ်တဒု ပှၤမ့ၢ်တထံၣ်န့ၣ်ဒုး အသုဝဲဒၣ်ဟးက့ၤအီၣ်မ့ၤလံ နၤတကူသ့ၣ်န့ၣ်ဒုး ခးအီၣ်ဝဲဒၣ်ဒီးလံာ်ဖိဒီးယၤဖိဒီးတၢ်န့ၢ်အီၣ်က့ၤနၤတထံၣ်ဒုး ဒီးထိမံၤဆီမံၤဒုး န့ၢ်အီၣ်ဒီဒူၣ်လံနၤတထံၣ်န့ၣ် တထံၣ်န့ၣ်ဒုး အသုဝဲအိၣ် ဝဲအီၣ်မ့ၤအီထံဝံၤဘျီဒုး အိးထီၣ်မိၢ်ဖိခွါဖိ တဲပျးဒၣ်န့ၣ်ဒုး ပှၤတထံၣ်န့ၣ်ဒုး သုဝဲစံၣ်လီၤလူၤတၢ်တဒုလံ နၤတထံၣ်န့ၣ်ဒုး စံၣ်လီၤလူၤဝဲဒၣ် လဲၤ လဲၤလူၤ လူၤ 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 ပှၤ တုၤထီၣ်လၢ အဝဲဒၣ်တၢ်အိၣ်ဘှံးတဲဝဲဒၣ်အီထံအီနိ ပှၤဘၣ်လၢထံကျိတဘိယ့ၣ် နၤတထံၣ်အီထံအီနိဝံၤဘျီဒုး ပိာ်ထီၣ်ဒီးတၢ်ခီၣ်လီၢ်န့ၣ်ဒုး လဲၤဒီးလီၤနၤတထံၣ်န့ၣ်ဒုး လဲၤ လဲၤလူၤ လဲၤလူၤ လူၤ လူၤဘျီဒုး ပှၤ တဲဝဲဒၣ်တၢ်ဒုး မုၢ်ကဘၣ်လီၤဒီးလူၤတချုးနၤ ပှၤယံာ်ဘျီဟးက့ၤစံၣ်လီၤလၢန့ၣ်တဒုနၤဂီၤ ဂီၤယၤသုဝဲခးဘၣ် ပှၤတၢ်တဒုန့ၣ် ဟးက့ၤလီၤစံၣ်နၤ ခးတထံၣ်ပၢဝဲခးတဘၣ်ဘၣ်န့ၣ် တဘၣ်ဘၣ် တဲဝဲဒၣ်အံၤဒုးတၢ်စံၣ်လီၤလံ ပှၤဟးက့ၤလီၤဒီးတဒုသုဝဲခးဘၣ်ဒီးလံ နၤတထံၣ်န့ၣ် ခးဝဲဘၣ်တဒုခံဒုယ့ၣ် ယံာ်ဘျီဒုးသုဝဲဟးက့ၤမံလၢတီၤဒဲးလီၤတထံၣ်န့ၣ်ဒုး ပှၤတဲဝဲတၢ်တဒုဒုးမ့ၢ်မတၤဒုးလဲၣ် ဒုးသးတသ့ၣ်ညါဘၣ်နၤတဲဝဲဒၣ် ဒီးသ့ၣ်ညါက့ဧါ ဝဲခီဒုး အပျဲၢ်ဘီၣ်ဒုးတဲအီၤ သ့ၣ်ညါဘၣ်မတၤဒုးလဲၣ် ပှၤ တထံၣ်န့ၣ်ဒုး သုဝဲလူၤ လူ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  ပှၤဘၣ်ဝဲလၢ စီၤပၤဖိခွါလၢန့ၣ်တဂၤဟဲထီၣ်ယဲနၤတထံၣ်န့ၣ်ဒုး ပှၤတိလိာ်သးပူၤနၤတထံၣ်န့ၣ် တိလိာ်သး တဲဝဲတၢ်တဒုခီၣ်လီၤဟဲဖဲလီၤနၤ ဖုလဲၣ်နၤ, ပှၤတိသးဒီးစီၤပၤဖိခွါန့ၣ်တဂၤဟဲထီၣ်ဃုအီၣ်ဒၣ်အံၤ ဒီးပျဲၢ်ဒီးဘီၣ်ယဲနၤတထံၣ်န့ၣ်ဒုး ပှၤ မ့ၢ်တထံၣ်ဒုး ပှၤတဲဝဲတၢ်တဒုဒုးသးတယာ်တဘၣ်ဘၣ် တဲဝဲဒၣ်အါသးကလူၤနၤတထံၣ်န့ၣ်ဒုး, ပှၤလူ လူ လူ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  သးခးတထံၣ်လံ တဲဝဲတဘၣ်ဘၣ်အံၤ အါတထံၣ်န့ၣ်ဒုး ဟးက့ၤလီၤ ဟးက့ၤလီၤ တၢ်ဟးက့ၤလီၤဘူးလၢအတီၢ်လၢအဒဲဃီနၤဒုး စီၤပၤဖိခွါဝဲတဒူၣ်ဃီလဲၤဝဲလၢ အဂၤပၢ်န့ၣ် တထံၣ်န့ၣ်ဒုး လဲၤဝဲလၢအဂၤဘျီဒုး ပှၤတထံၣ်န့ၣ်ဒုး ဝဲလူလူလူမုၢ်ဘၣ် ပှၤအံၤ ဟးက့ၤလီၤဘူးလၢအဒဲဃီနၤ တဲဝဲဒၣ်, မုၢ်ဘၣ်ဘျီဒုး ဝဲကျီန့ၢ်ဝၣ်ဖိဒုး ဝဲဆဲးလီၤနီၣ်လံနၤတထံၣ်န့ၣ် ပှၤစီၤပၤဖိခွါလၢန့ၣ်တဒူၣ် ဟဲထီၣ်ဟဲထီၣ်ဘူးတုၤလၢအအိၣ်ယဲနၤတထံၣ်ဒုး ပှၤတဲဝဲဒၣ်ခွါဒီးန့ၢ်အီၣ်တၢ်တဘျုးလံ, န့ၢ်အီၣ်တနီၤလံနၤ တဲဝဲဒၣ်, ပှၤတဲဝဲဒၣ်လၢခီလူၤတၢ်တဒုဒုးလူၤလဲၤသံ, လၢခီခးအီၣ်တၢ်န့ၣ်ယဲ, ယံာ်ဘျီစီၤပၤဖိခွါဝဲတဂၤဃီဆီလီၤဝဲအပီလၢဖီခိၣ်န့ၣ် အိၣ်ဝဲဖဲန့ၣ် ယံာ်ဘျီဒုးဝဲဆဲးနီၣ်လီၤလံ, ဒီးသ့ၣ်ဂံၢ်ဝၣ်အဲၣ်သ့ၣ်က့ဝၣ်က့ဘျီပျၢ်နီၣ်ဘျီဒုးမုၢ်ဟါ တၢ်ခံးန့ၢ်အီၤနၤတထံၣ်န့ၣ်, တၢ်ခံးန့ၢ်အီၤဘျီဒုးဝဲဟးက့ၤလီၤနၤတထံၣ်န့ၣ်ဒုး, ဟးက့ၤတုၤလံ ဟးက့ၤတုၤလၢအဟံၣ်လီၢ်ဃီလီၢ်ဘျီဒုးကါလီၤဝဲဒၣ်တၢ်ဖိတၢ်လံၤဝံၤကနၤတထံၣ်န့ၣ်ဒုး, ပှၤတဲဝဲဒၣ်တၢ်တခါအံၤဒုးမ့ၢ်မတၤဒုးလဲၣ်, အါ တဲဝဲဒၣ်ပတသ့ၣ်ညါဘၣ်မ့ၢ်မတၤဒုးလဲၣ်, အါ တဲဝဲဒၣ်လူၤဒီးလီၤ တဲဝဲခဲဂီၤဒီး, ပလူၤမ့ၢ်န့ၢ်ဒုးတၢ်တဒုဒုးမ့ၢ်မတၤဒုးလဲၣ်, ပှၤ ဟးက့ၤသးကွၢ်ဒုးလီၤဂာ်ဘီၣ်သိၣ်, သးတယာ်က့ၤတဘၣ်လၢၤဘၣ် တဲဝဲဒၣ်, အါ တမ့ၢ်ပကသ့ၣ်ညါပကသ့ၣ်ခိးဧါတၢ်န့ၣ်, လၢခီဒီးပလူၤဒီးပထံၣ်ဆၢပခးလၢအဂုၤအဂၤဒီး ပှၤတထံၣ်န့ၣ်ဒုးဟးက့ၤအိၣ်တဲတကိးတဲကိးဒၣ်သုဝဲမံလီၤနၤတထံၣ်န့ၣ်ဒုး, အသုဝဲမံလံတထံၣ်န့ၣ်ဒုး ဝဲဒၣ်ဝံၤ တထံၣ်န့ၣ်ဒုး မံဝဲမူးမူးနီၢ်နီၢ်ဘျီဒုး မံ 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 လၢမုၢ်နၤခီဒီးကလံၤဖးဒိၣ်ဟဲလီၤနၤတထံၣ်န့ၣ် အံၤ တမတၤဒုးမ့ၢ်အိၣ်လဲၣ်နၤ, တထံၣ်ဒုး ပှၤ တထံၣ်ဒုးဝဲသုဝဲကၠီၣ်ထံလီၤသးလံနၤ, အတၢ်ခါမတၤဒုးလဲၣ် ဒုးတသ့ၣ်ညါဘၣ်နၤ တဲဝဲဒၣ်အံၤဒုး, ပှၤမ့ၢ်တထံၣ်န့ၣ်ဒုး ကလံၤဖးဒိၣ်ဟဲဒီးဘျီတဝီဘျီဒုး ပှၤတၢ်တဒုန့ၣ် ဟဲဘူးထီၣ်ဒီးအံၤ ဝဲကွၢ်ခီလီၤဖဲ ပမံဖီခိၣ်အံၤလီၤ နကွၢ်အံၤတဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး သုဝဲဒုးပူၤ တဲဝဲဒၣ်တၢ်တဒုဟးက့ၤမးဖဲပဖီခိၣ်လီၤ တဲဝဲဒၣ်, အါလူၤဒီးလီၤခဲဂီၤဒုး အီၣ်မ့ၤအီထံဝံၤဘျီဒုးလူၤဒီးလံ, နၤတထံၣ်န့ၣ် လူၤဒီးဝဲတၢ်တဒုန့ၣ်လံ, ပှၤလူၤ လူၤ လူၤ ခးချုးလၢအခံန့ၣ် တဘၣ်တဝီဘၣ်, ပှၤတဲဝဲဒၣ်ခးဒုးချုးနၤ, မ့ၢ်မတၤဒုးအမံၤ မတၤဒုးအနွဲၣ်လဲၣ်ဒုး ပတကျၢၤဘၣ် နၤတဲဝဲဒၣ်အံၤဒုး, သ့ၣ်ညါဘၣ် ပျဲၢ်ဘီၣ်ဃီဒုးတဲအီၤ ပှၤလူၤဒီးလံ တထံၣ်န့ၣ်ဒုး လူၤ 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 ပှၤတၢ်က့ၤလီၤညီလၢလ့ပူၤဆူနၤ က့ၤလီၤတုၤဖဲန့ၣ်ဘျီ နၤလဲၤလီၤဝၣ် ယၤလဲၤလီၤဝၣ် တထံၣ်တၢ်နီတမံၤဘၣ် လီၤဝဲတၢ်စံၣ်ထီၣ်ဒီးလံ, စံၣ်ထီၣ်ဘျီဒုးဟးဃု ဃု ဃုဝဲဒၣ်ခီၣ်လီၢ်န့ၣ် ပၢ တဲဝဲဒၣ်လၢအံၤနၤဧၢ တထံၣ်န့ၣ်ဒုး အတကိးတဲအီၤလၢအံၤ နၤတထံၣ်န့ၣ် ပၢဝဲလဲၤထီၣ်ဒီးလံ နၤတထံၣ်န့ၣ်ဒုး ဝဲလဲၤထီၣ်တုၤဒီးဝဲလၢအတၢ်လီၢ်တၢ်ကျဲလံ တထံၣ်န့ၣ်ဒုး တုၤဝဲလၢအတၢ်လီၢ်တၢ်ကျဲဘျီဒုး ပှၤထံၣ်န့ၣ်ဒုး ပိာ်ထီၣ်ဒီးအလီၢ်လံ, အီၣ်မ့ၤအီထံဝဲလၢအဝဲဒၣ်ဝဲလဲၤလူၤဒီးလံ, လူၤ လူၤ မုၢ်ဟါလီၤထီၣ်လံနၤ, ပှၤတထံၣ်ဃီမုၢ်ဟါလီၤထီၣ်လံ, တထံၣ်န့ၣ်ဒုး တၢ်တဒုန့ၣ်ထီၣ်ဝဲလၢသ့ၣ်ခံ, လိၣ်ထီၣ်သးလၢပှၤသးပှၢ်ထိၣ်ဟူးသးဃဲဃဲနၤ သုဝဲဟးက့ၤလီၤလၢထံတိာ်ပူၤန့ၣ် ပှၤဒီးတဲဝဲဒၣ် ဖိဒိၣ်ခွါသုကလဲၤဖုလဲၣ်နၤ အါ ဒီးတဲဝဲဒၣ် ပဟဲလူၤတၢ်တဒုမတၤဒ်လဲၣ် ဒီးသ့ၣ်ညါလဲၣ်နၤ တထံၣ်န့ၣ်ဒုး ပှၤတထံၣ်န့ၣ်တဲတကိးဝဲဒၣ်ဒီးတၢ်တဒုန့ၣ် တၢ်ဒုးအီၣ်တၢ်တၢ်ဝံတၢ်နါဒီး ပှၤတထံၣ်ဒုး ကအီၣ်ဒုးပျဲၢ်ဒုးအီၣ်တသ့ဘၣ်နၤ တထံၣ်ဒုး ပတယာ်တဘၣ်ဘၣ်ယံာ်ဘျီဒုး သုဝဲလဲၤတလၢနၤ တဲဝဲဒၣ်တၢ်တဒုဒုးအလီၢ်လီၤမၢ်ဖဲဟးဃုဝဲဒၣ်တကူသ့ၣ်န့ၣ်နၤ ဒီးမုၢ်ကဘၣ်လဲၣ်နၤ ဟးဃုဟးဃုယံာ်ဘျီဒုး တၢ်တဒုန့ၣ်ဒုးစံၣ်လီၤဒီးလံ နၤ တထံၣ်ဒုးစံၣ်လီၤလဲၤဝဲလၢညါ သုဝဲဃုဃုဘၣ်ဒီးလံ တထံၣ်ဒုးပှၤ ဘၣ်ဒီးဒုးတဲဝဲဒၣ်ဘၣ်လူၤလီၤနၤ တထံၣ်ဒုးလူၤလူၤ ပှၤတၢ်တဒုန့ၣ် လဲၤဝဲဖဲအမဲာ်ညါန့ၣ် အပှၢ်ဒီးလၢခီဒီးမိၣ်သးအီထံနၤ တထံၣ်ဒုးစံၣ်လီၤဝဲဒၣ်လၢကွၢ်လၢ်ပူၤန့ၣ်ဒုး ပှၢ် သးကလဲၤအီထံဝံၤမးအိၣ်ခိးဖဲအံၤ ပဝဲတဂၤလဲၤအီပှၢ် ပဝဲတဂၤလီၤအီထံဝံၤဘျီဒုးတပၣ်န့ၣ်အီထံဝံၤ ပဝဲတဂၤဟးက့ၤထီၣ်ဒီးတုၤလီၢ်န့ၣ်ဒုး ထံခီလီၢ်လံ အိၣ်ခိးဝဲတၢ်ဖဲခီလီၢ်န့ၣ် လီၤအီဒီးထံလံ တဒူၣ် အီထံဝဲဝံၤဘျီဒုး ပှၢ် တထံၣ်ဒုး ပအိၣ်ဘှံးအိၣ်သါတဲသကိးဒၣ်ဝဲဖဲန့ၣ်ဃဲဃဲ အအံၤဒုးပကဘၣ်လူၤဒီးလီၤ တဲဝဲဒၣ် ပှၢ်မုၢ်ဆ့ၣ်ထီၣ်တနံၤဒုး သုဝဲလူၤဒီးလံ နၤတထံၣ် မုၢ်ဆ့ၣ်ထီၣ်လဲၣ် မုၢ်ဆ့ၣ်ထီၣ် အါ ဒီးသုဝဲလူၤဒီးလံ တန့ၣ် လူၤ လူၤဝဲဒၣ် ပှၢ်တဲဝဲဒၣ်တၢ်ဟးက့ၤလီၤဖဲအံၤနၤ ဃုက့ၤတဘၣ်လၢၤဘၣ် မ့ၢ်တၢ်လဲၤဝဲလဲၣ် ပှၢ်ဟးဃု ဃုဝဲတဘၣ်လၢၤဘၣ်ဘျီဒုး ပှၢ်ယံၤဒုးမုၢ်ကဘၣ်နၤ တဲဝဲဒၣ်အံၤဒုး အသုဝဲခီတသ့ၣ်ညါဘၣ် မုၢ်ကဘၣ်လီၤ တဲဝဲဒၣ်အံၤဒုး ယၤဒီး ယံာ်ဘျီဒုး သုဝဲလူၤ လူၤ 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 လူၤတၢ်န့ၣ်ဒုး မၤသးဒုးလၢမုၢ်ဟါလီၤထီၣ်လံ နၤတထံၣ်န့ၣ်ဒုး တုၤလၢမုၢ်ဟါလီၤဒုး ပှၢ်တဲဝဲဒၣ်တၢ်လီၢ်က့ၤဖဲအံၤ တဲဝဲဒၣ်ဆဲးနီၣ်လီၤဝဲဒၣ်ဒီး ဝၣ်က့ၤတက့ၤဒီးလံ နၤတထံၣ်ဒုး သုဝဲက့ၤဝဲလၢတၢ်လီၢ်တက့ၤလၢကျဲအီၤဒုး ခးအီၣ်ဝဲဒီး တၢ်ဖိလံၤဖိဃၣ်ဒီး နံၤအီၣ်ဝဲက့ၤဝဲပၢ်ခီဒီး အိၣ်ဖဲန့ၣ်ခံဂၤသၢဂၤဒီး သၣ်ဃ့ဝဲလဲၤလိၤလီၤတထံၣ်န့ၣ် သၣ်ဃ့ဝဲဝံၤလံ နၤတဲဝဲဒၣ် သၣ်ဃ့ဝံၤဘျီဒုး ခဲဂီၤတနံၤဒုး ပကဟးထီၣ်ပကလဲၤဖုလဲၣ်ပာ်လဲၤဒုးသ့ၣ်ညါမး ပှၢ်တထံၣ်န့ၣ်ဒုး သုဝဲတဲသကိးတဲသကိးဒၣ်ဒီး ကါလီၤဒီးတၢ်ဖိတၢ်လံၤဒီးဘျီဒီးမံဒီးဝဲဖဲန့ၣ် နၤတထံၣ်န့ၣ်ဒုး မံလံ တထံၣ်န့ၣ်ဒုး မံလၢမုၢ်နၤခီဒီးလံ တထံၣ်န့ၣ်ဒုး ကလံၤဖးဒိၣ်ဟဲဒီးလံ နၤအံၤ တဲလိာ်သးတၢ်အံၤသၢဘျီလံဒီး ကလံၤဖးဒိၣ်တဘ့ၣ်ဟဲမၤတဘၢဘၢအံၤ မ့ၢ်မတၤဒုးမ့ၢ်အိၣ်လဲၣ်အါ ဒီးပကသ့ၣ်ညါက့ၤဧါ လၢခံလၢလာ်ဒီးအံၤ တၢ်ယီၤခါလံတကံဒီး ကလံၤဖးဒိၣ်တဘ့ၣ်ဟဲ နၤတထံၣ်န့ၣ်ဒုး ပှၢ် မ့ၢ်တထံၣ်ဒုး သုဝဲအိၣ်လံ တထံၣ်န့ၣ် အိၣ်မံမံမုၢ်ဝါ မုၢ်ဝါထီၣ်ဒုး တဲဝဲဒၣ် ပကလဲၤလူၤက့ၤတၢ်လီၢ် နၤတထံၣ်ဒုး ယၤဒီး မ့ၢ်တထံၣ်န့ၣ်ဒုး သုဝဲအီၣ်မံအီထံဝဲဝံၤလၢာ်လံ တထံၣ်န့ၣ်ဒုး တဲသကိးတၢ်ဝံၤလီၤဒုး ပှၢ်ယိးထီၣ်ကျိလဲၤဝဲလၢတၢ်လီၢ်ဒုး လူၤဒီးလံ နၤတထံၣ်န့ၣ်ဒုး လူၤဝဲဒၣ်ဘီၣ်သိၣ်ဝံၤဘီၣ်သိၣ်နါဒုးန့ၣ် လူၤ လူၤလူၤလူၤဝဲတုၤလီၤလၢထံကျါ တဲဝဲဒၣ်ဘၣ်အီထံနၤ ပှၢ်ဒ့ၣ်ခံဘ့ၣ်အိၣ်လၢထံခိၣ်ကနူၤ သုဟးဃုမတၤလဲၣ် ဒ့ၣ်ခံဘ့ၣ်တဲအီၤ အါ ဒ့ၣ်တဲဝဲဒၣ်ဒ့ၣ်ဧၢ ဟဲလူၤဒီးတၢ်တဒုအံၤ အါ တဲဝဲဒၣ်နလူၤနာ်က့ဒုး န့ၢ်ပၠးလီၤ တၢ်တဒုန့ၣ်ဒုး တၢ်တမ့ၢ်တၢ်ဂ့ၤတၢ်ဝါဒီးတၢ်ဝံတၢ်နါဒီး နကလဲၤလူၤဒီးတဘၢဘၢန့ၣ်ဒုး အါ ဒ့ၣ်တဲအီၤပ့ၢ်ပၠးလီၤ သုတၢ်အံၤဒုး အါ ဒ့ၣ်ဧၢ တဲဝဲဒၣ်ဘၣ်တဲတၢ်ကန့ၣ်ဒီး ပကလဲၤလူၤ အဲၣ်ဒ့ၣ်တဲအီၤ ပှၢ်မ့ၢ်တထံၣ်န့ၣ်ဒုး အီထံအီနိဝဲဖဲန့ၣ် ဒ့ၣ်ခံဘ့ၣ်ပိာ်ဝဲထံပျဲၤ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 နၤ ပိာ်ပိာ်ပိာ်ယံာ်ဘျီ ဒ့ၣ်က့ၤဃီၤလၢတၢ်နၢၣ်ထံကဲထီၣ်ပှၤကညီတဂၤ ယပိာ်ပိာ်ကဲထီၣ်ပှၤကညီတဂၤ တမ့ၢ်တၢ်ဂ့ၤတၢ်ဝါဘၣ် တၢ်န့ၣ်ဒ့ၣ်တဲအီၤ ဒ့ၣ်န့ၣ်ကဲထီၣ်ပှၤကညီလၢာ်လံတထံၣ်န့ၣ်ဒုး ကဲထီၣ်ဝဲဝံၤဘျီဒုး တမ့ၢ်တၢ်ဂ့ၤတၢ်ဝါဘၣ် တဲဝဲဒၣ်ဒိၣ်ခွါသ့ၣ်ဧၢ သုတၢ်အံၤဒုး သုလူၤတၢ်န့ၣ်ဒုး ပ့ၢ်ဘၣ် အါပ့ၤ ဒ့ၣ်တဲအီၤနမ့ၢ်လူၤန့ၣ် ခိးကွၢ်ကွၢ် တထံၣ်ဒုးဒ့ၣ် ခံဘ့ၣ်ကဲထီၣ်ဒီး ဒ့ၣ်ဘျီဒုးလီၤဒီးလၢထံကျါဒီး ပှၤအီထံဝဲဝံၤဖဲန့ၣ်ဝံၤဘျီဒုး ဟးက့ၤထီၣ်တုၤတၢ်ပျိခိၣ်ဒုးလူၤဒီးလီၤတထံၣ်န့ၣ် လူၤဒီးဝဲလံ နၤတထံၣ်န့ၣ် လူၤ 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 လူၤဝဲဒၣ်ဒုး ပှၤ မ့ၢ်တထံၣ်န့ၣ်ဒုး ပှၤ ဒီးတၢ်ဒ့ၣ်တဲပှၤဒုးမး မ့ၢ်ညါလဲၣ်လူၤလီၤ ပှၤလူၤလူၤလူၤထီၣ်တုၤဝဲလၢတၢ်ပျိခိၣ်ဘျီဒုး တဲဝဲဒၣ် ပှၤတဲဝဲဒၣ်ဘၣ်အိၣ်ဘှံးအိၣ်သါက့ၤ ယၤဒီး တထံၣ်န့ၣ်ဒုး ဝဲအိၣ်ဘှံးအိၣ်သါလံ, နၤတထံၣ်န့ၣ်ဒုး အိၣ်ဘှံးအိၣ်သါဝဲဒၣ်ဝံၤဘျီဒုး ပှၤတဲဝဲဒၣ်ဒ့ၣ်တဲတၢ်မးမံၤ, တမ့ၢ်ဘၣ်, ဝဲပၢ်အီသီအီဒ့ၣ်ဒီးဒ့ၣ်ဒီး အါတမ့ၢ်ဘၣ်ဒီး, အါ မ့တမ့ၢ်ဘၣ်ဒုး ဘၣ်လူၤဒီးလီၤ နၤတဲဝဲဒၣ်အံၤဒုး, ပှၤမ့ၢ်တထံၣ်န့ၣ်ဒုး သုဝဲလူၤဒီးလံ, နၤတထံၣ်န့ၣ် ပိာ်ထီၣ်ဝဲအခီၣ်လီၢ်လဲၤခီခီပိာ်ခီခီ ဝဲတဒုခီလဲၤဝဲဖဲအမဲာ်ညါန့ၣ် လဲၤ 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 လဲၤဘျီဒုး ပှၤ လူၤ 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 တၢ်ပှၢ်ညီယနၤ ပှၤ လူၤတုၤလၢဒ့ၣ်အိၣ်ဝံၤ ဒ့ၣ်လီၤအီထံဒီးပှၤ တိၢ်နီၣ်ဒီးလၢယုၢ်ခံဒု, ယုၢ်တဲအီၤဒုး တဘၣ်လူၤလၢၤဘၣ်အံၤ ဒိၣ်ခွါဧၢ သုတၢ်အံၤဒုး သုလူၤဒုး သုလူၤဘှံးဂီၤသုသးလီၤ, ယုၢ်ခံဒုဒုဒီမိၢ်ဖးက့ၤဒုး အိၣ်လၢသ့ၣ်ကိးပူၤတဲဒၣ် ကၠိဖိဒုးဟဲထီၣ်ဒီးလံ နယုၢ်ခံဒုန့ၣ်, ထီၣ်လိၣ်လီၤသးလၢပှၤကညီဟဲထီၣ်တုၤ, ပှၤတဲဝဲဒၣ်သုလူၤကြီတၢ်ကန့ၣ်တဂ့ၤ ဒိၣ်ခွါဧၢ ခဲကိးဒီး ကအီၣ်ဘၣ်ကိးသုဒီးအါ တဲဝဲဒၣ်သးဆံးဒံးလၢအီၣ်ပှၤန့ၣ်ဒုး ပသးတဆံးဘၣ် တဲဝဲဒၣ်, အၢ ယၤဒီး မ့ၢ်ထံၣ်န့ၣ်တဲသကိးဝဲဒၣ်ဒီးယုၢ်ခံဒုလံ, နတထံၣ်ဒုးတဲသကိးဝဲဒၣ်ဒီးယုၢ်ခံဒုဝံၤဘျီဒုး ပှၤတဲဝဲဒၣ်ယုၢ်ပကဘၣ်လဲၤဒီးလီၤ တဲဝဲဒၣ်အၢ, ယုၢ်ဘျီယုၢ်ခံဒုးက့ၤလီၤဒီးလၢသ့ၣ်ကိးပူၤဘျီ လိၣ်ထီၣ်သးလၢယုၢ်ဘျီဒုးက့ၤလီၤအိၣ် နထံၣ်ဒုး, က့ၤလီၤအိၣ်ဝဲလၢသ့ၣ်ကိးပူၤန့ၣ် ထံၣ်န့ၣ်ဒုးပှၤ က့ၤတဲလိာ်သးဒီးမိၢ်ဖးခံဒုန့ၣ် တဲဝဲဒၣ်ပှၤပာ်လူၤတၢ်ဒုး ကၠိဖိပှၤအီၣ်အီၤလၢာ် အါ သ့ၣ်ညါက့လဲၣ်အမါဂီၤဒုး, ပှၤ မ့ၢ်တထံၣ်န့ၣ်ဒုးလူၤဒီးလံ, နထံၣ်ဒုး လူၤ လူၤ လူၤလီၤဒီးဝဲလၢကီၢ်လကွၢ်လၢပူၤဘျီဒုး ပှၤတၢ်လီၤဒီးလံ ပှၤလူၤဒီးလီၤ တထံၣ်န့ၣ်ဒုး လူၤ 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 ပှၤ တဲဝဲဒၣ်တၢ်ဟဲဖဲအံၤ နထံၣ်တထံၣ်လၢၤဝဲဘၣ် ထံၣ်န့ၣ်ဒုး အိၣ်ခီၣ်လီၤ တဲဝဲဒၣ်အိၣ်ဘှံးအိၣ်သါ နတဲဝဲဒၣ်အံၤဒုး အၢ မ့ၢ်တထံၣ်န့ၣ် သုဝဲဆ့ၣ်နီၤအိၣ်ဘှံးဝဲတဂၤတဂၤန့ၣ် နထံၣ်န့ၣ် ဆ့ၣ်နီၤအိၣ်ဘှံးလံ ထံၣ်န့ၣ်ဒုး လူၤဒီးဝဲလၢၤဘၣ် အိၣ်ဘှံးအိၣ်သါတုၤလၢအတၢ်ဝံၤလံ နထံၣ်န့ၣ်ဒုး တုၤဝဲလၢအတၢ်ဝံၤလံဘျီဒုး ပှၤတဲဝဲဒၣ်ဘၣ်လူၤဒီးလီၤ နတဲဝဲဒၣ်အၢ ထံၣ်န့ၣ်ဒုးလူၤ အိၣ်ဒီးတကၠိဖိဘျီဒုးလူၤဝဲဒီးလီၤ နထံၣ်န့ၣ်ဒုး လူၤဒီးဝဲလံ ထံၣ်န့ၣ်ဒုး ဘၣ်သးဆံးတၢ်လီၢ်တအိၣ်ဘၣ် တထံၣ်န့ၣ်ဒုး လူၤ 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 လူၤဒီးဝဲတထံၣ်န့ၣ်ဒုး ပၢ မ့ၢ်တထံၣ်န့ၣ် တၢ်ထံၣ်ထီၣ်ဒီးဝဲလံ နထံၣ်န့ၣ် ပှၤတဲဝဲဒၣ်ခွါအိၣ်ဖဲလီၤ ပှၤတဂၤစံးအိၣ်ဖဲလီၤ ခံဂၤစံးအိၣ်ဖဲ အလူၤလူၤလူၤဝဲတုၤဝဲလၢ လ့ဖးဒိၣ်ဘျၢၣ်အပူၤဘျီဒုး တၢ်ဝးလီၤဝဲလ့ပူၤနၤ ပှၤဒီးမုၢ်ဟါတၢ်ခံးဒီး ဟဲမုၢ်ဟါလီၤထီၣ်ညီဒီး ပှၤတဲဝဲဒၣ်ဘၣ်က့ၤလီၤနၤ တဲဝဲဒၣ်တၢ်ဒုး ပလူၤဖဲဒုးလီၤလ့ပူၤဖဲဒုး ပှၤပလဲၤတဘူၣ်လီၤ ခဲကိးကတိၤနီၣ်ဘၣ်ကိးဒီးဂုၢ် ဒီးဒၣ်ခဲကိးလၢတၢ်ကိးပူၤက့ၤမံဆိဝံၤ မုၢ်ဝါထီၣ်မးပထဲ အၢ ပှၤ မ့ၢ်တထံၣ်ဒုးကိးထီၣ်ဝဲလၢသးဘျီဒုး ခးအီၣ်တၢ်တုၤ ကလၢနၤထံၣ်ဒုး ဟဲက့ၤတုၤအီၣ်ဝဲပၢ်ဖီမ့ၤဖီထံမံၤလံ ထံၣ်န့ၣ်ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ဖီမ့ၤဖီထံမံၤလၢာ်ဘျီ ဒ်ထံၣ်န့ၣ်ဒုး သုဝဲက့ၤတုၤဘျီဒုး အီၣ်မ့ၤအီထံဝဲလံ ဒ်ဒုး အတဲဝဲဒၣ်တၢ်လီၤလ့ပူၤလံ နထံၣ်ဒုး ခဲဂီၤဒုးပကလဲၤဖဲန့ၣ် နတဲဝဲဒၣ်အၢ မ့ၢ်တထံၣ်န့ၣ်ဒုး သုဝဲအိၣ် အိၣ်မံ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 ဝဲမုၢ်ဝါထီၣ်လံ ကလံၤဖးဒိၣ်ဒုးတဟဲလၢၤဘၣ် နမ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲလူၤလံ နဒီးဒ် လူၤ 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 လူၤဝဲဒၣ်ပှၤ မ့ၢ်တထံၣ်ဘၣ်ကိၢ် ဘၣ်ဂီၤတၢ်အိၣ်နီတမံၤဘၣ် နတထံၣ်ဒုးပှၤ တဲဝဲဒၣ်တၢ်ဒုး လူၤတၢ်အံၤဒုးတဘၢဘၢအံၤန့ၣ် မ့ၢ်မတၤဒုးအမံၤအိၣ်လဲၣ် နသ့ၣ်ညါလဲၣ် နတထံၣ်ဒုး ပှၤလူၤလူၤတၢ်ဝၢ်လီၤလ့ပူၤဘျီဒုး တထံၣ်ဒုးဝၢ်လီၤလၢလၢပူၤလံ ထံၣ်သုဝဲက့ၤမံဝဲလၢ ထံၣ်အဃီန့ၣ် မံဝဲဝံၤဒုး ပှၤမုၢ်ဆ့ၣ်ထီၣ်ဂီၤဘျီဒုး ကလံၤတဟဲသီၣ်ဂီၤတဟဲလၢၤဘၣ် နတထံၣ်ဒုး သုဝဲလဲၤလူၤဒီးလံ နတထံၣ်ဒုး သုဝဲလဲၤလူၤ လဲၤလူၤဝဲလၢလ့ပူၤဒုး လဲၤဝၢ်လီၤ နဝၢ်လီၤယၤဝၢ်လီၤလံ နတထံၣ်န့ၣ်ဒုး ပှၤတၢ်တဒုန့ၣ်ဒုး လဲၤလူၤဝဲလၢတုၤဝဲလၢလ့ပူၤဘျီဒုး ပှၤတၢ်ဝၢ်လီၤဖဲန့ၣ်ဘျီဒုး ပှၤတၢ်တရံးအပျဲၢ်လၢန့ၣ်ဃီဒုး လဲၤလူၤလၢတၢ်ဟးဃု ဟးဃု ဟးဃုဒီးပှၤဒီးတထံၣ်တၢ်နီတမံၤနၤထံၣ်ဝဲဒၣ်တၢ်ဂီၤဖိသ့ၣ် ပူၤလိၣ်ပူၤလိၣ် တဲဝဲဒၣ်ဃုတဘၣ်လၢၤဘၣ် နထံၣ် ပှၤဝဲတဂၤဃီလၢအလၢၢ် ပိၢ်ကၠီၤထီၣ်ဝဲဒီးလၢၢ်ခံဖျၢၣ်နၤ ပိၢ်ဂီၤတဖျၢၣ်အလါတဖျၢၣ်နၤ ပှၤပူၤတဲဝဲဒၣ် ပိၢ်ထံၣ်ဒီးဟဲက့ၤဟ့ၣ်လီၤကၢ်ကၠီၤပၤ ပှၤဟဲက့ၤထီၣ်ကၠီၤတုၤလၢအအိၣ်ဘျီဒုး ပှၤလၢၢ်ဝဲဒုး လၢၢ်ဂ့ၤ နတထံၣ်ဒုးအါ ပှၤတဲအီၤ ဘၣ်ကိၢ်ဘၣ်ဂီၤဘၣ် လၢၢ်ဝဲဒုးအါ တထံၣ်န့ၣ်မ့ၢ်ဂ့ၤဒုးကဲလံ တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး သုဝဲအိၣ်ဝဲဖဲတၢ်တဲတကိးဒၣ်ဘျီဒုး ပှၤတၢ်တဒုန့ၣ်ဒုး တဲဝဲဒၣ်အိၣ်ဒီးတတံၢ် မ့ၢ်တၢ်တဒုပန့ၢ်အလၢၢ်ပၢ်ဒုး မ့ၢ်လၢၢ်ဂ့ၤအလၢၢ်ဝါဒုးသ့ၣ်ညါ ပှၤဟဲက့ၤကၠီၤဝဲဒၣ်လံ နတထံၣ်န့ၣ်ဒုးလူၤလူၤအ့ၣ် တဲဝဲဒၣ်အခီၣ်လီၤ အိၣ်ဖဲတၢ်တလိၣ်လီၤ ဖုလဲၣ် ပှၤနၤဟဲကွၢ် ယဟဲကွၢ်နၤ တဲဝဲဒၣ်အခီၣ်လီၤအိၣ်ဘူး ပှၤနတထံၣ်န့ၣ်ဒုး ပှၤမ့ၢ်တၢ်တထံၣ်တၢ်တဒုန့ၣ်ဒုး ပှၤကၠီၤထီၣ်အလၢၢ်လံ နတထံၣ်န့ၣ်ဒုး တၢ်ကၠီၤထီၣ်အလၢၢ်မူးမူးနီၢ်နီၢ်လီၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်က့ၤ ပှၤကိးထီၣ်လၢပှၤ ပှၤဟးက့ၤဟ့ၣ်လီၤဝဲဒၣ် စီၤပၤန့ၣ် လၢတၢ်ပျီပူၤန့ၣ် ပှၤက့ၤလီၤဝံၤဘျီဒုး အါ တဲဝဲဒၣ်သးဆံးဒုး တဲဝဲဒၣ်အံၤဒုး ကၢ်စီၤပၤဧၢ နဲဒၣ် ကနၤလံဒီး မ့ၢ်တထံၣ်န့ၣ်ဒုး သုဝဲဟးက့ၤအိၣ်ဝဲဒၣ်ထံၣ်န့ၣ် တဲတကိးတဲတကိးတၢ်ဘျီဒုး ပှၤပျးထီၣ်ဒီးအခီလီၤလံ ထံၣ်န့ၣ် တၢ်လဲၤတယံၤလၢၤဘၣ်, တၢ်ကိးန့ၢ်ဝဲဒၣ်အလၢၢ်လံဒီး တထံၣ်ဒုးကိးဝဲဒၣ်အလၢၢ်ခံဖျၢၣ်နၤတထံၣ်, ကိးထီၣ်ဝဲအလၢၢ်ဝံၤလံ တထံၣ်န့ၣ်ဒုးဟးက့ၤလံ နၤတထံၣ်ဒုး မ့ၢ်မတၤဒုးလဲၤတသ့ၣ်ညါဘၣ်, မ့မ့ၢ်တၢ်တဂ့ၤတဝါဒုး ကဘၣ်ဟဲလူၤက့ၤဝဲဒၣ်အလၢၢ်လံ, ဝဲထုကဖၣ်သၢကမီၤဝဲကၢ်န့ၣ် နၤတထံၣ်န့ၣ်ဒုး ပှၤမ့ၢ်တထံၣ်ဒုးဝဲ ဟးက့ၤ ဟးက့ၤ ဟးက့ၤတုၤဝဲလၢ အတၢ်လီၢ်တၢ်ကျဲလံ နၤတထံၣ်န့ၣ်ဒုး ကိးထီၣ်ဝဲဒၣ်တၢ်တဒုန့ၣ် အလၢၢ်ခံဖျၢၣ်ဘျီဒုး လၢၢ်ဂ့ၤတအိၣ်လၢၤ ပှၤမ့ၢ်တထံၣ်တၢ်တဒုဒုးလူၤပျးအီၤလံ နၤတထံၣ်ဒုး ဟးက့ၤတုၤဝဲလၢဟံၣ်အဃီ တၢ်တဒုကဟဲနုာ်လီၤလၢညံပူၤအီၤဒီးနုာ်တဘူး နၤမ့ၢ်တထံၣ်ဒုး ပှၤတထံၣ်ဒုးတၢ်ဟဲနုာ်လီၤလၢညံပူၤတဘူးလၢၤဘၣ် မ့ၢ်တထံၣ်ဒုး ပှၤ တထံၣ်ဒုးပှၤ ဝဲတဲဝဲဒၣ်ဒုးအံၤဒုး ပန့ၢ်ထီၣ်လၢၢ်ကၢ်ဒုး ပက့ၤ ကၠီလီၤ တဲဝဲဒၣ်အၢ မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီသူလီၤဝဲဒၣ်တဂၤတကုတဂၤတကု ပှၤပှၤကညီပှဲၤဒဲးဒီးတၢ်ပှဲၤညီယဲနၤ ပှၤတထံၣ်ဒုး ဟးက့ၤလီၤလံ နၤတထံၣ်ဟးက့ၤလီၤတုၤဝဲလၢစီၤပၤဖိခွါတဂၤအိၣ် ပှၤတဲဝဲဒၣ်ခွါဧၢ သးက့ၤလီၤနၤ တဲဝဲဒၣ်အၢ ယၤဒီး တထံၣ်န့ၣ် ဟးက့ၤဟးက့ၤတုၤဝဲလၢတၢ်လီၢ်နမံဝံၤတသီ ဟးက့ၤဟးက့ၤဒီးတုၤဒီးလၢအတၢ်လီၢ်နမံဝံၤဒီးဝဲတသီနၤတထံၣ်ဒုး မံဟးက့ၤမံဝဲဒၣ်လၢအတၢ်လီၢ်န့ၣ်သၢသီဘျီဒုး တၢ်တဒုန့ၣ်ဒုး လူၤပျး လူၤပျးမးဘၣ်လီၤထံၣ်န့ၣ် တၢ်တဒုန့ၣ် လူၤပျးရုၢ်ရုၢ် နၤတထံၣ်ဒုး ပှၤတဲဝဲဒၣ်သးဆံး ဟးက့ၤ ပှၤဘၣ်ကိၢ်ဘၣ်ဂီၤ ဟးက့ၤတုၤဝဲလၢအတၢ်လီၢ်လၢာ်လံ နၤမ့ၢ်တထံၣ်န့ၣ် ဘၣ်ကိၢ်ဘၣ်ဂီၤတအိၣ်လၢၤဘၣ် တဲဝဲဒၣ်အံၤဒုး ပှၤဟးက့ၤတုၤဝဲလၢဟံၣ် ဟးက့ၤတုၤဝဲလၢအဃီနၤတထံၣ်န့ၣ်ဒုး ဘၣ်သးဆံးလီၢ်တအိၣ်ဘၣ် တဲဝဲဒၣ်အံၤဒုး သးက့ၤတုၤလၢသးဟံၣ် သးက့ၤတုၤလၢသးဃီလံ တဲဝဲဒၣ်အံၤဒုး ပှၤတထံၣ်န့ၣ်ဒုး ဟးက့ၤတုၤဘျီတဲဝဲဘၣ်မိၢ်ပၢ်န့ၣ် သုဒၣ်ပျဲၢ်ဒီးအဘီၣ်ဝံထီၣ်ဝဲဒၣ်တၢ်ညၣ်တၢ်ကၠီဒုးန့ၣ် မ့ၢ်တထံၣ်န့ၣ်ဒုး ဟးက့ၤတုၤဝဲလၢဟံၣ်အဃီလံ တထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး ပှၤတဲဝဲဒၣ်တထံၣ်ဒုး ပကဘၣ်လဲၤဆါကွံာ်လၢၢ်ဆါကွံာ်ကၠီဒုးလၢ စီၤပၤဖးဒိၣ်အိၣ်လီၤ နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲလဲၤဆါဝဲလၢၢ်လံ နၤတထံၣ်န့ၣ်ဒုး ပှၤကဲဒိၣ်ကဲထီထီၣ်လံ နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ် နၤတထံၣ်ဒုး မုၢ်ဆ့ၣ်ထီၣ်တနံၤဘျီလဲၤဆါဝဲဒၣ်လၢ စီၤပၤဖးဒိၣ်အိၣ်န့ၣ် တဲပျးဒၣ်န့ၣ်ဒုး လဲၤဆါဝဲတုၤလံ တထံၣ်န့ၣ် စီၤပၤဖးဒိၣ်ပှ့ၤဝံၤ အတၢ်ခဲလၢာ် အါ စီၤပၤဖိတဲဒၣ်ဘၣ်သးဆံးလီၢ်တအိၣ်ဘၣ် နဒူနတဝီန့ၣ်ဒုး နကဘၣ်မၤဘူၣ်မၤဘါဒၣ်က့ၤခဲကိာ်အၢ ယၤဒီး ပှၤတထံၣ်န့ၣ်ဒုး စီၤပၤဖးဒိၣ်ဒုးတဲဘၣ်လံ ပှၤစီၤပၤဒိၣ်ပှ့ၤဝဲအလၢၢ်တထံၣ်န့ၣ်ဒုး ပှၤဝဲဒူပူၤတဝီပူၤဒုးတထံၣ်ဘၣ်ကိၢ်ဘၣ်ဂီၤလၢတၢ်ဝဲကဲစီၤပၤလံဒီး စီၤပၤဖိလီၤတၢ်မ့ၢ် လၢစီၤပၤဖးဒိၣ်ရဲၣ်တဘၣ်သးဆံးအလီၢ်အိၣ်ဘၣ် တထံၣ်န့ၣ်ဒုး ပှၤစီၤပၤဖးဒိၣ်လဲၤဆါန့ၢ် အလၢၢ်ဆါန့ၢ်ဝဲလံလံ နၤတထံၣ်န့ၣ်ဒုး ပှၤမ့ၢ်တထံၣ်ဒုး ပှၤလဲၤဆါလၢၢ်ဆါလံဘျီဒုး ဘၣ်ကိၢ်ဘၣ်ဂီၤတၢ်လီၢ်အိၣ်နီတမံၤဧါ သးဆံးတဂ့ၤတဲဝဲဒၣ် အၢ ဒီး မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်လံ သးဆံးဝဲဒၣ်လီၢ်တအိၣ်ဘၣ် တထံၣ်န့ၣ်ဒုး ဝဲဟးက့ၤကၠီၤဝဲဒၣ်ကျိၣ်ဖိစ့ဖိတ့ဒိၣ်ထီၣ်က့ၤဝဲဒၣ်အခူအဝ့ၢ်လံ နၤတထံၣ်န့ၣ်ဒုး ပှၤတဲဝဲဒၣ် ဘၣ်တ့ဒိၣ်ထီၣ်က့ၤခူ ဘၣ်တ့ဒိၣ်ထီၣ်က့ၤဝ့ၢ်ကါအံၤလီၤ တဲဝဲဒၣ်သးကကဲထီၣ်စီၤပၤအံၤ သးပှၤပာ်ထီၣ်သးအံၤ သးပၢ်တဂၤဒီးသးပှၢ်သးဝဲဒၣ်သးဟးတုၤဘျဲဒံးဒီး အံၤဒီးသးဘၣ်လဲၤဒီးတဲဝဲဒၣ်အံၤဒုး အါ စီၤပၤဖးဒိၣ်တဲအီၤဘၣ်မၤဘူၣ်မၤဘါက့ၤလၢတၢ်ဖိတၢ်လံၤမး အံၤဒုးနတမၤဘူၣ်မၤဘါဘၣ်ဒုး ကျိာ်ပျုၤကျိာ်စှၤဝဲလဲၣ် နၤတထံၣ်ဒုး အါ လိၤလိၤသးကလဲၤဒုး တဲဝဲဒၣ်သးကမၤဘူၣ်မၤဘါဒၣ်ယၤ မ့ၢ်တထံၣ်န့ၣ်ဒုး ဝဲကၠီၤထီၣ်ဝဲဒၣ်အကျိၣ်အစ့ဝံၤ ဟးက့ၤဟ့ၣ်လီၤဝဲတကိးပၢ်န့ၣ်ပှဲၤဒံး တဂၤပှဲၤန့ၣ်ပှဲၤန့ၣ် ပြးဂၤပၢ်ဂီၤဒုး အဝဲတၢ်လဲၤလဲၤလီၤနၤတထံၣ်န့ၣ်ဒုး ပှၤဝဲကဲထီၣ်ဒီးကၠီၤလိာ်ပဲအီၤကၠီၤမၢပၢ်အိၣ်န့ၢ်အီၤ လၢဟံၣ်လၢအဃီလီၤနၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး သးဖိခွါဟးက့ၤတုၤယါဒုး ပှၤပၢ်ဒီးသူၣ်ခုသးခုထီၣ်ဝဲက့ၤ နၤတထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး အဝဲအိၣ်လီၤနၤတထံၣ်ဒုး အိၣ်ဝံၤဘျီဒုး ပှၤ တထံၣ်တၢ်ဝဲကဲထီၣ်ကၠီၤလိၣ်ကဲထီၣ်ကၠီၤပၤဒီး အဝဲဖံးဝဲမၤဝဲတၢ်န့ၣ် တ့ဟးတ့ဒိၣ်ထီၣ်န့ၣ် ဝဲအပျဲၢ်အဘီၣ်ဟံၣ်ဃီအံၤဘျီဒုး ပှၤတဲဝဲဒၣ်သးအိၣ်ဒၣ်အံၤဒုး တဝီဒီးအိၣ် နၤတဲဝဲဒၣ် မၤဘူၣ်မၤဘါဒုး ပှၤတဲဝဲဒၣ်ဃိၣ်ဒုးအဂ့ၤတအိၣ်ဘၣ် နၤတဲဝဲဒၣ် ယၤဒီး ဃိၣ်အဂ့ၤမ့ၢ်တအိၣ်ဘၣ်န့ၣ် ကၠီၤပၤဖးဒိၣ်န့ၣ် ဝဲလဲၤထီၣ်လၢ ကၠီၤပၤဖးဒိၣ် တၢ်လီၢ်တၢ်ကျဲ ကဘၣ်တ့ဂ့ၤထီၣ်သးဃိၣ်သးဝၣ်က့လီၤ တဲဝဲဒၣ်ဒီးသးဖိသးလံၤ ယၤဒီးမ့ၢ်တထံၣ်န့ၣ်ဒုး ကၠီၤပၤဖးဒိၣ်တဲအီၤ တ့မ့ၢ်ဝံၤန့ၣ် မၤဘူၣ်မၤဘါတၢ်မူးမူးနီၢ်နီၢ် ကၠီၤပၤဖးဒိၣ်တဲအီၤ ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်လံ နၤတထံၣ်န့ၣ်ဒုး ဝဲတ့ဂ့ၤထီၣ်အဃိၣ်ဝံၤလံ တခါဝံၤတခါ တခါဝံၤတခါ နၤတထံၣ်ဒုး တ့က့ၤဝဲလၢကၠၢ်ကၠၢ်နးနး တ့ထီၣ်ဒီးကၠီဒီးဖၠၣ်မူးမူးနီၢ်နီၢ် နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်ဒိၣ်လၢၤဘၣ် ဝဲလဲၤန့ၣ် ပှၤမ့ၢ်တၢ်ဝံတၢ်နါတဒုဒု ဟဲလူၤအီၤမးမးလီၤ နၤတထံၣ်ဒုး ပှၤအပျဲၢ်အဘီၣ်န့ၣ်ဟးအီၣ် ဟဲဟံၣ်ဃၢၤန့ၣ် အါ တဲဝဲဒၣ်တၢ်တဒုဒုအခီၣ်လီၢ်ဒု ဒ်သိးပလဲၤလူၤလၢညါတဒုန့ၣ်လီၤနၤ အါမ့ၢ်ပၠးလဲၣ် မ့ၢ်နၤတထံၣ်န့ၣ် ဝဲကိးဖှိၣ်ထီၣ်ဝဲအပျဲၢ်အဘီၣ် အါမ့ၢ်ဒီးတဒုဃီလီၤနၤ မတၤဒုလဲၣ် နၤတထံၣ်ဒီးဝဲလဲၤ ဆါဝဲဒၣ်လၢာ်ဝံၤလၢာ်လံ နၤမ့ၢ်တထံၣ်န့ၣ်ဒုး ပှၤတထံၣ်ဒုး ကၠီၤလိၣ်ကၠီၤပၤဒုး ကမၤဘူၣ်တၢ်လီၤ နၤတထံၣ်န့ၣ် တၢ်တဒုန့ၣ်ဒုး ပှၤလိၣ်ထီၣ်ဝဲသးလၢဖုသးပှၢ်တဂၤက့ၤနၤ လိၣ်ထီၣ်ဖုသးပှၢ်တဂၤ တၢ်ဟဲလၢအအိၣ်က့ၤ နၤတထံၣ်ဒုး ဟဲဝဲဒၣ် တကမၤဘူၣ်တၢ်အီၤ ကလံၤဖိ ယၤဒီးကဘၣ်မၤဘူၣ်မၤဘါတၢ်ဧဲ တဲဝဲဒၣ်အံၤဒုး ကၠီၤပၤဖးဒိၣ်ဧဲ မၢသးမၤဘူၣ်မၤဘါတၢ်အံၤ ပှၤတထံၣ်န့ၣ်ဒုး တၢ်ဟဲဝဲအိၣ်ဝံၤဘျီဒုး တၢ်က့ၤနၤ တၢ်တချုးအီၤဘၣ် ဝဲကဲကၠီၤပၤယဲဒီး ပှၤတၢ်တချုးအီၤဘၣ် နၤတထံၣ်ဒုး တၢ်ဟဲတဘူၣ်လၢၤဒီး ပှၤဂုၤပှၤဂၤအဒၢး တၢ်တဒုန့ၣ်တလဲၤဘၣ် လဲၤဖဲအဝဲဒၢးဒဲးလီၤနၤ တထံၣ်န့ၣ် ပှၤဝဲလဲၤဖဲ တဲဝဲဒၣ်ဖုသးပှၢ်တဂၤအံၤ တသ့ၣ်ညါတထံၣ်ဘၣ်နီတဘျီဘၣ် တဲဝဲဒၣ်ဖိသ့ၣ်လံၤသ့ၣ်ဧၢ ဒီးဟဲမၤဖဲအံၤ တဲဝဲဒၣ် အါ သ့ၣ်ညါက့လဲၣ် ပျဲၢ်ဘီၣ်ကိးထီၣ်ဖိဝဲကျၢၢ်ဘၣ်တဲတကိးတၢ် တဲတကိးတၢ်ဝံၤလံ နၤမ့ၢ်တထံၣ်န့ၣ်ဒုး ပှၤတဲဝဲဒၣ်သးတကျၢၤဘၣ် တဲဝဲဒၣ်အံၤဒုး ယၤဒီးမ့ၢ်တကျၢၤဘၣ်ဒီးတကျၢၤဝဲဘၣ်န့ၣ် နၤတဲဝဲဒၣ် မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်ထံၣ်န့ၣ်ဒုး အိၣ်ဝဲလံ တထံၣ်န့ၣ်ဒုး ပှၤမၤဘူၣ်မၤဘါတၢ်လံ နၤမ့ၢ်တထံၣ်န့ၣ်ဒုး မၤဘူၣ်မၤဘါဝဲတၢ်မူးမူးနီၢ်နီၢ်ဘျီဒုး ပှၤတဲဝဲဒၣ်အံၤဒုး ပကဘၣ်မၤမကနၤလီၤနၤ တဲဝဲဒၣ်သးဆံးအလီၢ်တအိၣ်ဘၣ် တဲဝဲဒၣ် တထံၣ်န့ၣ်ဒုး ဝဲမၤဘူၣ်မၤဘါတၢ်လံ နၤမ့ၢ်တထံၣ်န့ၣ်ဒုး ပှၤမၤဘူၣ်မၤဘါတၢ်မူးမူးနီၢ်နီၢ် နၤမ့ၢ်တထံၣ်ဒုး ပှၤတပျုၤမၤဝဲလဲၤလိၤ ပှၤဝဲ တၢ်အိၣ်တၢ်ယၢၤထီၣ်လံဒီး ဝဲလဲၤဟးက့ၤန့ၢ်ဒီးလၢၢ်န့ၣ်ဒုး အိၣ်ဝဲ သူၣ်ခုသးခုအမၤဘူၣ်တၢ်ဒီးဖိဒီးလံၤနၤဧၢ, ပှၤတခီန့ၣ် စီၤပၤဖးဒိၣ် ဟဲလံ တၢ်ဝံတၢ်နါတဒုန့ၣ် ဟဲလၢအအိၣ်လံနၤတထံၣ်ဒုး, တဲဝဲဒၣ် တမ့ၢ်ဘၣ် တဲဝဲဒၣ်အံၤဒုး သုမၤဘူၣ်မၤဘါတၢ်ဒုး မ့ၢ်တဲဝဲဒၣ် ပသုမၤဘူၣ်တၢ်အံၤဒုး တလၢာ်ဒံးဘၣ် တဲဝဲဒၣ် တၢ်ဝံတၢ်နါဒုးဟဲလၢအအိၣ်လံ, ဟဲတဲဝဲဒၣ်ဖုသးပှၢ်လိၣ်ထီၣ်သးလၢ ဖုသးပှၢ်တဂၤတုၤလီၤဒီး ဘၣ်မၤဘူၣ်ဒၣ်လဲာ် အါတထံၣ်န့ၣ်ဒုး ဘၣ်မၤဘူၣ်ဘၣ်မၤဘါတၢ်မုၢ်မုၢ်နီၢ်နီၢ်သု သုမၤဘူၣ်ကြီကြးတၢ်ကါအံၤဒုး ကျိးပျုၤဝဲလဲၣ် တၢ်ဝံတၢ်နါ အါ မၤဘူၣ်ကြီကြးဘၣ် တဲဝဲဒၣ်သးမၤဘူၣ်တၢ်ဒီး အီၣ်တၢ်ဝံတၢ်နါဒုး အီၣ်မ့ၤအီထံဖဲန့ၣ် အဝဲကွၢ်ဒီးဝဲဖုသးပှၢ်ဂၤအီၣ်မ့ၤန့ၣ် တၢ်ဝံတၢ်နါဒီတဂၤညါန့ၣ် ဝဲကွၢ်ဒီးတၢ်အီၣ်မ့ၤအီထံဝံၤဘျီဒုး ပှၤတထံၣ်န့ၣ်ဒုး ဝဲတတဲအါဘၣ် တထံၣ်န့ၣ်ဒုး ဝဲကွၢ်ဝဲဖုသးပှၢ်အီၣ်မ့ၤအီထံဝံၤဘျီဒုး ပှၤတၢ်အီထီၣ်မိၢ် ဖိခွါဖိတၢ်တဲလံာ်သးက့ၤလီၤနီၤ တၢ်ဝံတၢ်နါဒုးနက့ၤတုၤဖဲတဝီဃီဒုး ကချုးနၤတထံၣ်တထံၣ်န့ၣ်ဒုး ကချုးသုတထံၣ် သုရဲၣ်သုဆါအီၣ်သးလၢာ်လၢာ်ဒီး ပှၤမ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ် တထံၣ်န့ၣ် တၢ်ဝံတၢ်နါဒုးက့ၤအိၣ်ပိာ်တၢ်ချုးဝဲအဖိလံၤ တၢ်ဝံတၢ်နါဒုးအီၣ် အုၣ်မတၤဒုးလဲၣ်နၤ ပှၤတထံၣ်ဒီး ပှၤလဲၤထီၣ်တဲာ်လၢကၠီၤလိၣ်လၢကၠီၤပၤလံနၤတထံၣ်န့ၣ် အါ ဒီးသုလဲၤတၢ်န့ၣ်မ့ၢ်ကါလဲၣ်နၤ အါ ဒီးကါလီၤဒီးပလဲၤ တၢ်ဒီးမူနီၢ်ဒီးတဲဝဲဒၣ် အါ တထံၣ်ဒုး ပတၢ်တဒုဒုး ဟဲအီၣ်ပှၤချုးဘျီတဂၤဘျီတဂၤဒီး တဲဝဲဒၣ် မ့ၢ်ဘၣ်မၤဒ်လဲၣ် တဲဝဲဒၣ် ဒီးသ့ၣ်ညါလဲၣ် နထံၣ်ဒုး ပှၤမ့ၢ်တထံၣ်န့ၣ်ဒုး သူဝဲဟးထီၣ်လံ နထံၣ်န့ၣ်ဒုး တဲဝဲဒီးပျဲၢ်ဒီးဘီၣ်ဟးဝဲဖဲဟံၣ်ခိၣ်ဟံၣ်ဃၢၤဘျီဒုး တိၢ်ဝဲခီၣ်လီၤန့ၣ် ပုၢ်ဒီးတဲဝဲဒၣ်မ့ၢ်အခီၣ်လီၤဒိၣ်လီၤ တဲဝဲဒၣ်အံၤဒုး ပှၤ တထံၣ်ဒုး တဲဝဲဒၣ်အပျဲၢ်အဘီၣ်န့ၣ် တဲဝဲဒၣ်တ့ထီၣ်သုချံသုပျၢ်သုကျိၣ်သုဝး တဲဝဲဒၣ်အံၤဒုး တၢ်တဒုဒုးဟဲအီၣ်ပှၤလၢာ်တဘျုးဂၤလံဒီး မတၤဒုးအမံၤအိၣ်လဲၣ် ဒုးဝဲတသ့ၣ်ညါဘၣ် ဒ်န့ၣ်ဒုး ပှၤ ဒ်န့ၣ်ဒုး တ့ထီၣ်ဝဲ အချံအပျၢ်တနီၤနီၤ တ့လၢအကျိအိၣ်တနီၤနီၤ ပှ့ၤန့ၢ်ဝဲဒၣ်ကျိ ပၢဒီဒူၣ်ဒီထၢ နတထံၣ်န့ၣ် မၤထီၣ်ဝဲလံ တထံၣ်န့ၣ် ပှၤ တၢ်သးပှၢ်တဂၤန့ၣ်ဒုး ပှၤဟးဃု ဟးဃုအလၢၢ်န့ၣ်ဒုး တထံၣ်လၢၤဘၣ် ဝဲတဂၤဆါအီၣ်တၢ်လၢာ်လံ နပှၤ ဆါတၢ်လၢာ်ဘျီ အိၣ်ဝဲလၢဒူပူၤသဝီပူၤ ကဲထီၣ်ဝဲကၠီၤလိၣ် ကဲထီၣ်ဝဲ ကၠီၤပၤလၢာ်လံ နတထံၣ်ဒုး ပၢ တဲဝဲဒၣ်သးဆံးအလီၢ်တအိၣ်ဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဝဲအိၣ် လီၤတထံၣ်န့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီထီၣ်လၢတၢ်တဒုန့ၣ် ဟးဃုဝဲလၢဃု ဃု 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 ပှၤလဲၤထံၣ်ဝဲလၢ ကၠီၤပၤဖးဒိၣ် အီၣ်လၢၢ်အိၣ်လၢခီန့ၣ် ပှၤမ့ၢ်တထံၣ်ဒုး လၢၢ်ဝဲဒုး ပှၤဆါအီၣ်ဖဲဒုး ကဘၣ်အိၣ်ဖဲန့ၣ်လီၤ တထံၣ်ဒုး ပှၤ ပၤဖးဒိၣ်လဲၤဆါဒီးလၢ ညါဒီး ပှၤတၢ်တဒုန့ၣ်ဒုး ဟးဃုနၢဝဲလၢၢ် ပှၤဃုနၢတဘၣ်လၢၤဘၣ် ကမၤကၠီၤပၤဖးဒိၣ်လီၤ တထံၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤဝဲတမၤလၢၤလၢဝဲတဂၤတဝီဘၣ်န့ၣ် တၢ်ဝဲတဂၤတဝီဃီ တၢ်ဝဲလဲၤဆါလၢန့ၣ်လံဒီးလၢၢ် ပၢ ဝဲတဲသးဆံးလီၢ်တအိၣ်ဘၣ်အံၤဒုး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ် အိၣ်ဝဲဒၣ်လံ နတထံၣ်ဒုး ဖးပျဲၢ်အိၣ်ဝဲဖဲန့ၣ်ဝံၤဘျီဒုး ပှၤ သးဆံးဝဲလီၢ်တအိၣ်ဘၣ် တထံၣ်န့ၣ်ဒုး ဃုဝဲလဲၤတုၤဝဲလၢကၠီၤပၤဖးဒိၣ်အိၣ်ဘျီဒုး ဝဲထိၣ်လီၤကဲထီၣ်ဝဲသးလၢ ဖုသးပှၢ်တဂၤန့ၣ် တၢ်တဒုန့ၣ် ပှၤတဲဝဲဒၣ်အံၤဒုး ဘၣ်မၤဒ်လဲၣ် တဲဝဲဒၣ်အံၤဒုး ပှၤ တထံၣ်န့ၣ်ဒုး ဝဲသးဆံးဘၣ် တထံၣ်န့ၣ်ဒုး ဝဲလဲၤတုၤဝဲလၢကၠီၤပၤဖးဒိၣ်အိၣ်ဘျီဒုး ပၢ တဲဝဲဒၣ်အံၤဒုး ဘၣ်ကိၢ်ဘၣ်ဂီၤတၢ်လီၢ်အိၣ်ဝဲလဲၣ် ဖုကၠီၤပၤအါ ဘၣ်ကိၢ်ဘၣ်ဂီၤအိၣ်ဘၣ်ဧါ ဝဲထိၣ်လီၤကဲထီၣ်သးလၢ ကၠီၤပၤဖးဒိၣ်ဒီး ဝဲလိၣ်ကဲထီၣ်သးလၢကၠီၤပၤဖိတဂၤယဲနၤ တၢ်တဒုန့ၣ် တထံၣ်ဃီလဲၤတုၤဝဲလၢကၠီၤပၤဖးဒိၣ်အိၣ်ဘျီဒုး တဲသကိးဝဲဒၣ်လံ နတဲဝဲဒၣ် ကကတဲသကိးဝဲဒီးလၢၢ်ပၢ်ဒီး မ့ၢ်အလဲၤအိၣ်ဖဲလဲၣ် နတၢ်ဝံတၢ်နါဒုန့ၣ် အဒီးပတဲဘၣ်ယဲလဲၣ် နလၢၢ်မ့ၢ် ပတထံၣ်တသ့အါ တဲဝဲဒၣ်သးလၢၢ်ဒုးကအိၣ်ဖဲနအိၣ်အံၤလီၤ အတအိၣ်ဖဲသးအိၣ်ဘၣ် တဲဝဲဒၣ်အံၤဒုး မ့ၢ်အိၣ်ဖဲသးအိၣ်ဒုး သးတယာ်ဘၣ်လီၤ တဲဝဲဒၣ် လၢၢ်ဒုးတအိၣ်ဘၣ်ဖဲတၢ်လိၣ် အမ့ၢ်ပယၤလဲၣ် နမ့ၢ် မ့ၢ်တထံၣ်န့ၣ်ဒုး ပၢ တထံၣ်ဒုးဝဲအိၣ် ဝဲဒၣ်တထံၣ်ဒုး ဝဲတဲသကိးဒၣ်ဒီးကၠီၤပၤဖးဒိၣ်ဝံၤ ကၠီၤပၤဖးဒိၣ်အတကျၢၤက့ၤ တထံၣ်န့ၣ်ဒုး ပှၤတထံၣ်ဘၣ် တဲဝဲဒၣ်နလၢၢ်ဖဲဒုး တထံၣ်ဒုးဝဲ ကတၢ်ဟဲကးဝဲတတီၤတတီၤတကျၢၤဘၣ် တထံၣ်န့ၣ်ဒုး တကျၢၤဘၣ်တကျၢၤနီတဂၤ တၢ်ဝဲလဲၤဟံးတၢ်ဟးက့ၤ ကၠီၤပၤဖးဒိၣ်တကျၢၤဘၣ် တဲဝဲဒၣ်မ့ၢ်တၢ်လဲၤဖုလဲၤဒုးသ့ၣ် ကၠီၤဒိၣ် လဲၤဆါဝဲဒၣ်လၢၢ်လၢၢ်လံ နထံၣ်န့ၣ် တၢ်ဝဲတဂၤက့ၤလဲၤဆါဖဲအိၣ်န့ၣ်ဒီး ဝဲတဂၤလဲၤဆါဒီးဆူညါဒီးဘျီဒုး ပှၤတထံၣ်န့ၣ်ဒုးမၤတဘၣ်လၢၤဘၣ် တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်လံ နတထံၣ်န့ၣ်ဒုး အိၣ်ဝဲဖဲန့ၣ်လီၤ တထံၣ်န့ၣ် အိၣ်ဝဲဒၣ်လၢပူၤမူၤလၢနီၢ်နီၢ် တထံၣ်န့ၣ်ဒုး ဝဲဟးက့ၤတုၤ ကဒါက့ၤလၢတၢ်လီၢ်ဟးက့ၤကွၢ်လၢၢ်လ့တအိၣ်ဘၣ်ဘျီဒုး ပှၤ ယဲၢ်ဆၢလံ ကၠီဒ့တနၤဒုး ပှၤဝဲဟးက့ၤတုၤလၢဟံၣ်တုၤလၢအဃီ မူၤမူၤနီၢ်နီၢ်လံ နပှၤတဲဝဲဒၣ်ပှၤ ပၢ်ဧၢသးက့ၤတုၤလံ နတထံၣ်ဒုးကဘၣ်ထီၣ်က့ၤကၠီလိၣ်ကၠီပၤဒုး ယၤဒီးအပၢ်တဲအီၤ နဟးက့ၤတုၤလၢနဟံၣ် နဟးက့ၤတုၤလၢနဃီဒီး နကဘၣ်ထီၣ်က့ၤဝဲကၠီလိၣ်ကၠီပၤဒီး တထံၣ်နၤတသ့နၤ ပှၤဟဲပာ်လီၤနၤမူၤမူၤနီၢ်နီၢ်ဒီး နဘၣ်မၤက့ၤဝဲဒၣ်ကၠီလိၣ်ကၠီပၤအါ တဲဝဲဒၣ်ပၢ်ဧၢ သးစူၤ နအံၤဒုး သးကလဲၤဒီးနီတဘျီဒီးလီၤ တဲဝဲဒၣ် အပၢ်တဲအီၤ နအီၣ်တလၢာ် နအီၣ်တကၠီ နတဘၣ်ကိၢ် နတဘၣ်ဂီၤ တၢ်နီတမံၤဘၣ် နကလဲၤမးမးလီၤ ပၢ်အိၣ်လီၢ်ခံဃီဒီး ပၢ်သူၣ်ပှၢ်သးပှၢ်ဘၣ်လဲၤဘၣ်က့ၤ လၢအံၤလၢဘၣ်ဒီးအါ တဲဝဲဒၣ်တလိၣ်ဘၣ် ပၢ်တဲဝဲဒၣ် ပှၤတဲအီၤတဂၤဒီး ခွါကၠီဒ့တနၢ်ဧၢ, ဒီးတၢ်နကဲကၠီလိၣ်ကၠီပၤ နကဟးညီကၠၢကၠၢန့ၣ်ဒုး တဘၣ်ဘၣ်မး, အါ တဲဝဲဒၣ်သးကလဲၤဒိးနီတဘျီဒီးလီၤမး, တဲဝဲဒၣ်တဲဝဲဒၣ်အပၢ်န့ၣ်, ပှၤတထံၣ်န့ၣ်ဒုးလဲၤဃ့ဝဲဒၣ်အခွဲးအယာ်, နလဲၤဟီဒုး တဲဝဲဒၣ်နဟးက့ၤကၠီဒုးကၠီအီၣ်နၤ တဲဝဲဒၣ် အါ ကၠီအီၣ်ဝဲ တဲဝဲဒၣ်လူၤတၢ်တဒုန့ၣ်ဒုး တသ့ၣ်ညါဘၣ်, နမ့ၢ်မတၤဒုးလဲၤမတၤဒုးလီၤဒုးယဲ တယၤတဘၣ်လၢၤဘၣ်, နတထံၣ်ဒုး ပှၤကၠီဒ့တနၢ်ဒုး သးတလဲၤတဘၣ်မး, ခဲသးကအိၣ်လံအိၣ်လၢဃီဒံးလီၤ. ပှၤမ့ၢ်တထံၣ်န့ၣ်ဒုး ပကတဲမးလၢဒ်သိးလၢအတၢ်မုၢ်ဃၢ်တဒုန့ၣ်ဒုး ဟးထီၣ်ဝဲဒၣ်လဲၤဝဲတုၤလၢစီၤပၤဖးဒိၣ်ဒုး စီၤပၤဖးဒိၣ်ဒုးလဲၤဆါဝဲဒၣ် အလၢၢ်သၢဖျၢၣ်ဒုးတုၤဖုလဲၣ်န့ၣ်ဒုး တသ့ၣ်ညါဝဲဘၣ်. တထံၣ်န့ၣ်ဒုး ပှၤလဲၤဝဲ မၤဝဲမုၢ်မုၢ်နီၢ်နီၢ်, နတထံၣ်ဒုးဟးဃုဝဲဒၣ်လၢစီၤပၤဖးဒိၣ်ဒုးဆါဝဲဝဲဟးက့ၤ လီၤဃုသ့ၣ်ညါဒၣ်န့ၣ် နလၢအံၤလၢဘၣ် လၢအံၤလၢဘၣ်က့ၤ နတထံၣ်ဒုးတယာ်ဝဲဒၣ်တဘၣ်လၢၤဘၣ်. မ့ၢ်တထံၣ်န့ၣ်ဒုး နတဲဝဲဒၣ်တၢ်အံၤဒုး တယာ်ဒၣ်တဘၣ်လၢၤ လဲၤဝဲလၢအံၤလၢဘၣ်ဒီး မ့ၢ်မတၤဒုးဟံးလဲၣ် နပှၤမ့ၢ်တထံၣ်န့ၣ်ဒုး ဝဲက့ၤတုၤဝဲပှၤဟံၣ်န့ၣ်ဒုး ပှၤ ဝဲလိၣ်ထီၣ်ဝဲသးလၢပှၤသးပှၢ်န့ၣ်ဟး က့ၤဝဲလၢန့ၣ်ဟးက့ၤတုၤဝဲ ပှၤတယာ်ဒၣ်တဘၣ်ဘၣ် နတၢ်တဒုန့ၣ်ဒုး ဒီးမ့ၢ်မတၤဒုး မ့ၢ်မတၤဒုးနွဲၣ်လဲၣ် နတယာ်ဘၣ် ယဝဲက့ၤဃုက့ၤဝဲဒၣ် လၢဝဲက့ၤအိၣ်လ့ပူၤန့ၣ် နတၢ်ယူၤမံၤဒုန့ၣ် လူၤဃုဝဲဒၣ်လၢာ်လ့ဘျီဒုး ပှၤ အခီၣ်န့ၣ် အစံၣ်န့ၣ် ကဲထီၣ်ပှၤကညီယနၤ ပှၤတၢ်တနံၤတခီန့ၣ် ဘၣ်ဝဲလၢ အဝဲဒၣ် ပှၤလဲၤတဂၤက့ၤ နလဲၤထံၣ်ဝဲဒၣ်အခီၣ်လံ နဟးထီၣ်တၢ်ဝဲတက့ၤယီၢ်လီၤဘၣ်ပှၢ်ပှၤဂၤပှၤ အိၣ်ဒီးတၢ်တဒုမတၤလဲၣ် နတထံၣ်န့ၣ် လူၤပျးကီၢ်ဝဲတကုာ်ဒီး ပှၤသံလၢၤဘၣ် တၢ်ကျိတပာ်ဝးတပာ်က့ၢ်ဘၣ် တဲပျးဒၣ်န့ၣ်ဒုး တၢ်တဒုန့ၣ်ဒုးဟးဃုက့ၤဝဲဒၣ်အလၢၢ်ခံဖျၢၣ်န့ၣ် နတထံၣ်န့ၣ် အလၢၢ်သၢဖျၢၣ်န့ၣ် ခံဖျၢၣ်လီၤမးဘၣ်ယၤ ဟးဃုဝဲအလၢၢ်လံ နတထံၣ်န့ၣ်ဒုး ပှၤ ဒ်သိးလၢ အဝဲဒၣ် ဒ်သိးဝဲလၢကၠီဒ့တနၢ်န့ၣ်ဒုး ပှၤကိးထီၣ်ဒီးအပျဲၢ်အဘီၣ်ဒိးလံ နတဲဝဲဒၣ်အံၤဒုး ပကလဲၤဟးကွၢ်ကတဟးလီၤ ပမ့ၢ်န့ၢ်လၢတၢ်ဝဲန့ၣ်ဒီး ခဲကိးမ့ၢ်ကဂ့ၤဧါဒီး ပကလူၤပျးကွၢ်မး နတထံၣ်န့ၣ်ဒုး နပျဲၢ်ဘီၣ်ပျးထီၣ်ဒိးဝဲ အခံလံ နတထံၣ်န့ၣ်ဒုး ပှၤတၢ်တဒုန့ၣ်ဒုး ဃုဝဲဒၣ်အလၢၢ်န့ၣ် နတထံၣ်တၢ်ကၠီဒ့တနၢ်လဲၤဆါဒၣ်ဝံၤလံဒီး လဲၤဆါန့ၢ်တထ့ဖးဒိၣ် တထ့ဖးဒိၣ်ဟံးဒီးဝံၤဒီးလံ တထ့ဖးဒိၣ်လဲၤဆါဒီးဝံၤ အဝဲတကျၢၤဘၣ် နတထံၣ်တၢ်ဒုး ပှၤတထံၣ်ညါဒုး တၢ်တဒုန့ၣ်ဒုးဟးဃုဝဲအလၢၢ်န့ၣ် နလဲၤကွၢ်လၢတထ့ဖးဒိၣ် အလီၢ်ကျိၤလဲၤဒုးလဲၤဝဲပှၤ တထံၣ်န့ၣ်တၢ်တဒုန့ၣ်ဒုးပှံၢ်ထီၣ်တၢ်လံ နတထံၣ်န့ၣ် ပှၤမ့ၢ်တထံၣ်န့ၣ်ဒုးဟဲလီၤအီၣ်ဝဲတၢ်န့ၣ်ဒုး ပှ့ၤ ပှၤတဲမတၤဒုးဟဲလီၤအီၣ်တၢ်လဲၣ် နလၢလၢဘၣ် အါသ့ၣ်ညါဘၣ် တထံၣ်န့ၣ်ဒုးဟဲလီၤအီၣ်ဝဲ ပှၤကူအီၣ် ပှၤကညီအီၣ် ပှၤထွံၣ်အီၣ် ပှၤထိး နၤဧၢ နတထံၣ်န့ၣ် ပှၤပ့ၤဝဲဟံၣ်ပ့ၤဃီပှၤ ဝဲနၢ်ဟူထီၣ်က့ၤ နတထံၣ်ဒုး အါ တၢ်တဒုန့ၣ်ဒုး ခဲကိးကဟဲက့ၤဘၣ်လၢအိၣ်ဝဲ တဲဝဲဒၣ် ကၠီဒ့တနၢ်န့ၣ် နၢ်ဟူထီၣ်ဝဲဘျီဒုး အါ တဲဝဲဒၣ် ဟံၣ်ဖိဃီဖိဒုး ပနၢ်ဟူလၢဒုး ပှၤပံာ်ပှၢ်လီၤ တဲဝဲဒၣ်အီၣ်ပှၤတၢ်ဒုး ပဝဲဒၣ်ပဟံၣ်ဖိဃီဒုး ပကဘၣ်ပံာ်မ့ၢ်ကနၤယဲလီၤ. တထံၣ်န့ၣ်ဒုး အပျဲၢ်အဘီၣ် ပံာ်ဝဲဒၣ်လၢကကနၤနၤန့ၣ်လီၤ. နထံၣ်န့ၣ်ဒုး အပျဲၢ်အဘီၣ်ပံာ်န့ၢ်ဟံၣ်ပံာ်န့ၢ်အဃီလၢာ်လံ. တထံၣ်န့ၣ်ဒုး ကဒၢးပျဲၢ်ဒၢးဘီၣ်ဝါကဝီကျီလၢာ်လံ. ယဘျီဒုး ကၠီဒ့တနၢ်န့ၣ်ဒုး ပှၤ လဲၤဝဲဒၣ်လၢပှၢ်ပူၤလံ. တထံၣ်န့ၣ်ဒုး ပှၤပံာ်န့ၢ်ဟံၣ်ပံာ်န့ၢ်ဃီလီၢ်ခံဝံၤလၢာ်ဘျီဒုး ဘှဲသူဝဲလဲၤဝဲလၢပှၢ်ပူၤန့ၣ်ဒုး သ့ၣ်ညါဘၣ် ဟးဃု ဟးဃုတၢ်န့ၣ်ဒုး အိၣ်တၢ်တဒုအလီၢ်တထံၣ်လၢၤန့ၣ် အါ ပှၤတဂၤလၢသးလဲၤလၢကျဲလၢညါ သးထံၣ်အခီၣ်လီၢ်ခါဒုးလီၤဂာ်န့ၣ် ယဘျီပှၤတဂၤန့ၣ်ဟဲဝဲနထံၣ်န့ၣ်ဒုး ပှၤတဂၤဟဲဂုၤအီၤလၢန့ၣ်ဘျီဟဲကွၢ်အ့ၣ် တၢ်တဒုအံၤ ထံၣ်န့ၣ် ဝဲပိာ်ထီၣ်ဝဲကျိန့ၣ် ပျၢ် ပျၢ် ပျၢ်ဝဲကျိဒီးက့ၤလီၤလၢသဝီပူၤဃီဒီး ပျၢ်လီၤ, ဒီးမ့ၢ်ပသ့ၣ်ညါက့ဧါ, တထံၣ်န့ၣ် တဲဝဲတၢ်က့ၤလီၤလၢသဝီပူၤခီနၤအံၤဒုး ဘၣ်ကိၢ်ဘၣ်ဂီၤတၢ်လီၢ်အိၣ်ဘၣ်ဝဲဒၣ်, တထံၣ်ဒုးအက့ၤလီၤလၢသဝီပူၤလံ, က့ၤလီၤက့ၤအီၣ်ဝဲတၢ်န့ၣ်, သဝီလၢအဂၤဒုးဝဲဝၣ်တပၢၢ်ယဘၣ်နၤ, ပှၤတီၢ်ဝဲဒီးတၢ်အူဒီးတၢ်ပီ, ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ပှၤတပျုာ်ဝဲဒၣ်ဒီးပၢ ဒီဒူၣ်ဒီထၢ, နၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲမၤဝဲလဲၣ်လံ, တထံၣ်န့ၣ်ဒုး ပှၤအိၣ်လၢလီၢ်ခံအါ, ပှၤတဲ တဟးက့ၤဒ်လဲၣ်နၤ ပှၤတဲဒၣ်, တၢ်တဂၤန့ၣ်ဒုး ပှၤတဲကၠီဒ့တနၢ်ဒုးတဟးက့ၤဒံးဘၣ်, ကၠီဒ့တနၢ် ဝၣ်လီၤဃုအီၣ်ဝဲတၢ်ခးဝဲဒၣ်ဝံၤဒုး ပှၤထံၣ်န့ၣ်ဒုး ထံၣ်ဘၣ်ညီဝဲတဘျီနၤ ထံၣ်န့ၣ်တၢ်လဲၤသသူကလးလၢမုၢ်နၤခီန့ၣ်, တၢ်လဲၤတလၢအါ တဲဝဲဒၣ်တအိၣ်ဘူးဒီးပှၤဘၣ် တဲဝဲဒၣ်အံၤဒုး တၢ်ဒုးန့ၣ်ဒုး ကိးကနၣ်ကွၢ် တဲဝဲဒၣ်အံၤဒုး, မနၤဟးက့ၤကျဲဖဲအံၤလီၤ, ပှၤထံၣ်န့ၣ်တၢ်တမၤလၢဟီၣ်ခိၣ်ဖျၢၣ်ဘၣ်, တၢ်ယူၤလၢတၢ်ဖးဖီန့ၣ် ပှၤမ့ၢ်တဲတၢ်က့ၤဝဲဟးက့ၤကဒါဒီးသူအါ အိၣ်ဝဲလၢန့ၣ်လီၤန့ၣ် တထံၣ်န့ၣ်ဒုး, မ့ၢ်တထံၣ်န့ၣ်ဒုး ဖးပျဲၢ်လဲၤဃုဝဲဘၣ် တထံၣ်န့ၣ်ဒုး ဃုခးအဝဲဒၣ်တၢ်ဖိတၢ်လံၤ လဲၤလူၤနၤထံၣ်န့ၣ်ဒုး ဃုခးအဝဲတၢ်ဖိတၢ်လံၤ, မ့ၢ်တထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ် မ့ၢ်တထံၣ်န့ၣ်ဒုး အဝဲအိၣ် အိၣ်ဝဲဒၣ်ဖဲန့ၣ် နထံၣ်န့ၣ်ဒုး ဝဲအိၣ်ဝဲဝံၤဘျီဒုး ဒ်သိးလၢကၠီဒ့တနၢ်န့ၣ်ဒုး ဟးဃုခးဝဲတၢ်ဘျီဒုး ပှၤဘူးထီၣ်မးလၢအတၢ်န့ၣ်ဒုး ကယၢလီၤ နထံၣ်န့ၣ်ဒုး တၢ်ဒုးကယၢဘျီဒုး ပုၢ်မ့ၢ်တထံၣ်န့ၣ်ဒုး ဝဲလူၤ လူၤ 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 လူၤဝဲဒၣ်န့ၣ်ဒုး ပှၤတဲဝဲဒၣ်တၢ်တဒုဒုး ပှၤမ့ၢ်မတၤဒုလဲၣ် နသ့ၣ်ညါဘၣ် ကၠီဒ့တနၢ်အါ ဝဲပၢ်အကျါ လူၤလူၤတၢ်က့ၤ ဝၢ်လီၤဖဲန့ၣ် မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ် နတထံၣ်န့ၣ်ဒုး ဝဲလူၤပျၢ်ဒီးလံ နတထံၣ်န့ၣ်ဒုး လူၤပျၢ် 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 တၢ်န့ၣ်ဒုး ဘူးထီၣ်ဘူးလီၤထီၣ်လံ နတထံၣ်န့ၣ် လူၤဝဲဒၣ်လံ လူၤ လူၤ လူၤဝဲလၢန့ၣ်လၢဘၣ်ပၢ ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး လူၤဝဲကကနၤနၤ နမ့ၢ်တထံၣ်န့ၣ်ဒုး ပှၤလဲၤလူၤဝဲတုၤလၢ အဝဲဒၣ် တၢ်လီၢ်လံ အံၤဒုး ပကန့ၢ်အီၣ်န့ၢ်အီတၢ်ဒီးပတကျၢၤနီတစဲး မ့ၢ်ဘၣ်မၤဒ်လဲၣ်နၤ တထံၣ်န့ၣ်ဒုး အဝဲလူၤပျၢ်လဲၤလူၤလီၤ တထံၣ်န့ၣ် လူၤပျၢ် လူၤပျၢ်ကၠီဒ့တနၢ်န့ၣ်ဒုး လူၤလဲၤသံ နထံၣ်န့ၣ်ဒုး လူၤပျၢ် လူၤပျၢ်ဝဲပှၤတထံၣ်ဒုး ထံၣ်ဒီးဝဲလံ နတထံၣ်ဒုး ထံၣ်ဘျီဒုး ပှၤမုၢ်ဘၣ်ဘျီ တဲဝဲဒၣ်ဘၣ်က့ၤလၢတၢ်လီၢ်တၢ်ကျဲလီၤ. တက့ၤဆိဘၣ်ဒုး ခဲကိးတၢ်တဒုဒုး တမ့ၢ်တၢ်ဂ့ၤတၢ်ဝါဘၣ် နတဲဝဲဒၣ်အံၤ ပှၤမ့ၢ်နၤ တဲလိာ်သးတကူသ့ၣ်န့ၣ်ဒုး သုဝဲဟးက့ၤလၢ တၢ်လီၢ်တၢ်ကျဲလံ နထံၣ်ဒုး ဟးက့ၤတုၤဝဲလၢတၢ်လီၢ်တၢ်ကျဲ တဲဝဲဒၣ်အိၣ်ဘှံးအိၣ်သါဝဲမုၢ်မုၢ်နီၢ်နီၢ် နတဲဝဲဒၣ်ဟးက့ၤတုၤဝဲလၢတၢ်လီၢ်တၢ်ကျဲ ကကနၤနၤ နထံၣ်န့ၣ် ဟးက့ၤဝဲတုၤလံ ဘၣ်ကိၢ်ဘၣ်ဂီၤလၢအလီၢ်ကျဲ ဟးက့ၤအီၣ်ဝဲန့ၣ် အီၣ်ဝဲထံဝံၤဘျီဒုး ပှၤထံၣ်နီၤ တဲတကိးဒၣ်ဒီးပျဲၢ်ဒီးဘီၣ်န့ၣ်လီၤ နထံၣ်န့ၣ်ဒုး တဲတကိးဝဲတၢ်လံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ် တဲတကိးတဲတကိးဝဲဝံၤဘျီဒုး တဲဝဲဒၣ်သးဆံးတဂ့ၤ တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဝဲအံၤဒုး ပကလူၤပျၢ်ကွၢ်တထံၣ် မ့ၢ်ကတၢ်ကလဲၤစံၣ်ကျဲဖုလဲၣ် တဲဝဲဒၣ် ပှၤမ့ၢ်တထံၣ်ဒုးဘူးလၢပှၤတဝီဃၢၤလံ နတၢ်ဒီးလူၤပျၢ်ဝဲဒၣ် ပှၤက့ၤလီၤ က့ၤလီၤ က့ၤလီၤဘူးလၢပှၤတဝီဃၢၤန့ၣ် ပှၤတဝီတဖျၢၣ်န့ၣ်ဒုးဘၣ်ဒီး အဝဲလီၤအီၣ်ဒၣ်ဖဲန့ၣ်လီၤ တနီၣ်ဂၢၤနီၣ်ဟံၣ်နီၣ်ဃီဘၣ် ပှၤဝဲ ပှၤအိၣ်လၢပှၤဟံၣ် ပှၤဃီယံာ်ဘျီဝဲလူၤလူၤလူၤဝဲဘျီတၢ်က့ၤလီၤလၢပှၤတဝီဂီၤထံးနၤလဲၤဒီး ပှၤကၠိလီၤဝဲတၢ်လၢပှၤတဝီဂီၤထံးန့ၣ် တကူသ့ၣ်န့ၣ် ပှၤဝဲတထံၣ်လၢၤယဲဘၣ် ပှၤမ့ၢ်တထံၣ်လူၤ လူၤလူၤလူၤဝဲထံၣ်လၢၤဘၣ် တဲဝဲဒၣ်တၢ်ဒုး မုၢ်ဘၣ်ဒီး တဲဝဲဒၣ်အံၤဒုး ပကဘၣ်က့ၤလၢပလီၢ် ပဘၣ်က့ၤလၢ ပကျဲလီၤ တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး ဝဲက့ၤလၢအလီၢ်ကျဲလံ တ ထံၣ်န့ၣ်ဒီး ဟဲက့ၤတုၤဘျီဒုး ပှၤတၢ်တဒုပလူၤတၢ်အံၤသ့တနံၤကျၢၤဒုး မ့ၢ်တၢ်ကလဲၤဖုလဲၤဒုး ပတယာ်တဘၣ်လၢၤက့ဘၣ် တဲဝဲဒၣ်အၢ ယၤဒီး မ့ၢ်တထံၣ်န့ၣ်ဒုး အဝဲအိၣ်လၢၤဝဲဒၣ်လၢဟံၣ်န့ၣ် တကူသ့ၣ်န့ၣ်ဒုး အိၣ်ဝဲလၢဟံၣ် အိၣ်ဝဲလၢအဲၣ် အိၣ်ဝဲလၢတၢ်လီၢ်တၢ်ကျဲဘျီဒုး ပှၤအိၣ်ခိးကွၢ်အီၤလံ နၤတထံၣ်န့ၣ်ဒုး ပှၤအိၣ်ခိးကွၢ်အီၤမုၢ်မုၢ်နီၢ်နီၢ်လီၤ ပှၤန့ၣ်ဒီး တဟးက့ၤနီတဘျီဒံး တထံၣ်န့ၣ်ဒုး ပှၤတဲပှၤထံၣ်ဘၣ်ဒီး ပှၤပျဲၢ်ဖိဘီၣ်ဖိဖဲဒူပူၤသဝီပူၤ တၢ်ကးဘၣ်ဝဲတ့ၢ် နၤတထံၣ်ဒုး ပှၤအိၣ်က့ၤအပၢ်ဒီးပၢ်ပၢ်သးပှၢ်ဘၣ် အိၣ်န့ၢ်ဝဲဒၣ်အဖိလီၢ်န့ၣ် နၤတထံၣ်န့ၣ်ဒုး အိၣ်န့ၢ်ဝဲအဖိလီၢ်လံ တထံၣ်န့ၣ်ဒုး အိၣ်န့ၢ်အဖိလီၢ်ကၢ်ကၢ်နးနး တထံၣ်န့ၣ်ဒုး ကၠီဒ့တနၢ်ဟီဒုးလဲၤဝဲန့ၣ် တထံၣ်န့ၣ်ဒုး တထံၣ်န့ၣ်ဒုး အိၣ်န့ၢ်ဝဲအဖိလီၢ်ဒုး အိၣ်ဝဲဒၣ်တတီၤဖိလီၤဒုး အဖိန့ၣ်ဒုး လူၤမးလူၤလီၤ တထံၣ်န့ၣ်ဒုး ပှၤတထံၣ်န့ၣ်ဒုး လူၤတၢ်ဖံးတၢ်ညၣ် ဟးက့ၤပျဲၢ်ဘီၣ်ခးန့ၢ်ဒီဒူၣ်ဒီထၢန့ၣ် ပှၤဟးက့ၤနီၤဘျီဝဲဒၣ်ပၢ အဝဲဒုး လူၤတပှၢ် နတၢ်တဒုန့ၣ်ဒုး လူၤ လူၤ လူၤဝဲတၢ်စံၣ်လီၤကျဲချၢ ပှၤတထံၣ်န့ၣ်ဒုးတကဲလၢၤဘၣ် နတၢ်တဒုဒုး လူၤ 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 လူၤဝဲတထံၣ်ဃီတၢ်တဒုန့ၣ် ဟးက့ၤလီၤဝဲဖဲကျဲပူၤန့ၣ်ဘျီဒုး တိၤတဂၢၢ်ဝဲဘျီဒုး ဝဲခးညီဝဲတထံၣ် ပှၤတၢ်သံညီနၤ သံဝဲဒၣ်ဘီၣ်သိၣ်ဖါတံၢ်တဒုဒုး ပှၤတၢ် ဘၣ်ဟးလူၤဘၣ်ဟးမၤနၤဘၢ ဘၢဘျီဒုး ပှၤတၢ်သံဝဲဘီၣ်သိၣ်တဒုလံ မ့ၢ်တထံၣ်န့ၣ်ဒုး တၢ်သံဘီၣ်သိၣ်တဒုဘျီဒုး ပှၤဖုပှၢ်ကံဂၤပၢၢ်ထီၣ်ညီနၤတထံၣ်န့ၣ် ဖုပှၢ်ကံလၢ ပှၤကဲန့ၢ်အကၠီဝဲဒုး ကဲန့ၢ်ကၠီဒုး ပၢၢ်ထီၣ်လၢာ်လံ ပၢၢ် မ့ၢ်တထံၣ်ညါခဲအံၤဒုး ပက့ၤအိၣ်ဘှံးဘၣ်လၢဖံၣ်လၢပဃီက့ၤ ဒုးဒုး နခါဒၣ်ဒုး ပှၤဘီၣ်သိၣ်ဝံဘီၣ်သိၣ်နါညီကနၤ ပှၤ တဲခါဒၣ်ဒီး မ့ၢ်သုတဘၢဘၢအါ ဘၢဘၢဘၣ်တဲဝဲဒၣ် ဘၣ်တပျုာ်ဘၣ်လူၤခးဘၣ်လူၤ ပၢၢ်တၢ်နဟဲလူၤဒၣ်တဘီၣ်တလီၢ်ဧဲ နတဲဝဲဒၣ်အါ တဘီၣ်ဘၣ် တဲဝဲဒၣ်အံၤဒုး ယံာ်ဘျီဒီး ပှၤဟးက့ၤထီၣ်ဝံကၢၤဝဲတၢ်န့ၣ် ပှၤဟးက့ၤတပျုာ်တုၤပှၤဟံၣ်ဘျီပှၤက့ၤ ပှၤကညီလၢအီၣ်ဘၣ်ဝဲဒၣ် ဘီၣ်သိၣ်ဝံဘီၣ်သိၣ်နါဘျီ ဘၣ်ကဲထီၣ်ဝဲဘီၣ်တၢဘီၣ်သိၣ် ဘၣ်ဟးကြီက့ၤဝဲ တနီၤနီၤကန့ၣ် နထံၣ်နတဲပျးဒၣ်န့ၣ် မ့ၢ်တထံၣ်န့ၣ်ဒုး အဝဲသးတဆံးဘၣ် တထံၣ်န့ၣ်ဒုး ဝဲခးဘီၣ်သိၣ်ဒုဒုး နါဘျီဒုး တၢ်သံလံ ယံာ်ဘျီဒုး ဒ်သိးလၢ ဒီးဒ့တနၢ်ဟီဟး ယံာ်ဘျီဒုး တၢ်ဖိတၢ်ညၣ်တၢ်ဖံးတၢ်ညၣ်န့ၣ်ဒုး ပှၤဟးက့ၤကၠီဝဲဘီၣ်သိၣ်နါပျဲၢ်ဘီၣ်ဘု ဟးက့ၤတုၤဝဲလၢဟံၣ်လံ တထံၣ်န့ၣ် ပှၤအမိၢ်ဒီးအပၢ်တဲအီၤ ဆိကမိၣ်သးမ့ၢ်ဘီၣ်သိၣ်ဘီၣ်တအီၣ်သုလၢ အ့ တဲဝဲဒၣ်ကအီၣ်ဒီးဒ်လဲၣ် နတဲဝဲဒၣ် မ့ၢ်တထံၣ်န့ၣ်ဒုး အဝဲအိၣ်လီၤနထံၣ်န့ၣ်ဒုး ဝဲအိၣ်လံ နထံၣ်န့ၣ် ဝဲအိၣ်ဘျီဒုး ဝဲတဲအဖိအတၢ်လၢၤဘၣ် ယံာ်ဘျီဝဲက့ၤအိၣ်ဝဲလၢအလီၢ် လၢအကျဲန့ၣ် နထံၣ်န့ၣ်ဒုး ပှၤ ဘီၣ်သိၣ်နါတဒုဒုးသံလံ တထံၣ်န့ၣ် ပှၤသံဘျီဒုး ကစၢ်သူၣ်ခုသးခုထီၣ်က့ၤဝဲက့ၤ လၢပျဲၢ်ပက့ၤဝဲက့ၤအါလၢအိၣ်တဂၤဒုး သးဖံးနီၣ်ဝဲဒီးအလၢာ်န့ၣ်ခံဖျၢၣ် အဒၢးဘၣ် ဘီၣ်သိၣ်ဝံဘီၣ်သိၣ်နါဒုးဟံးတၢ် သးဖံးနီၣ်ဝဲလီၤဒုးလဲၤကွၢ်လၢအလီၢ်ကျဲဘျီတထံၣ်လၢၤဘၣ် အဃိန့ၣ် ပှၤဟးက့ၤအိၣ် ဟးက့ၤလၢဖိမါအိၣ် ဖိမါဒုးအိၣ် တနီၤနီၤ ပှၤမ့ၢ်သုမူသုနီၢ် ဟးက့ၤကးဝဲဒၣ်အဝၤန့ၣ် အဝၤဒုးတဲဝဲန့ၣ် ကၢ်ကၢ်နးနး ဂၤဒုးအိၣ်က့ၤလံ အိၣ်က့ၤလၢဃီ ဟးက့ၤဝဲဒၣ်လၢအဝဲဒၣ် တၢ်လၢာ်တအိၣ်ဘၣ်တဂၤန့ၣ် လၢာ်ခံဖျၢၣ်လီၤမး တဲဝဲဒၣ်အမါန့ၣ် ဒီးမ့ၢ်ပသ့ၣ်ညါက့ၤလဲၣ် လၢာ်ခံဖျၢၣ်လီၤမး ပတယာ်တဘၣ်ဘၣ် ပအိၣ်ဖဲပမၤဖဲပအီၣ်ဖဲဒုး ပတယာ်တဘၣ်ဘၣ် နတထံၣ်န့ၣ်ဒုး ပှၤမ့ၢ်တထံၣ်ဒုး အဝဲအိၣ်ဖဲန့ၣ်ဒုး ဝဲအီၣ်က့ၤဝဲကၢ်ကၢ်န့ၣ် တၢ်လၢာ်ခံဖျၢၣ်ဘျီဒုး ပှၤဟံးပှၤလဲၤဆါ ပှၤကဲထီၣ်ကၠီလိာ် ပှၤကဲထီၣ်ကၠီပၤလၢာ် ကိးဂၤဒဲး ပှၤမ့ၢ်တထံၣ်န့ၣ်ဒုး ဝဲက့ၤအိၣ်လၢဟံၣ် ဝဲက့ၤအိၣ်လၢဃီလံ ဟးက့ၤအိၣ်လၢဟံၣ် ဟးက့ၤအိၣ်လၢဃီ ကၢ်ကၢ်နးနး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဟးက့ၤအိၣ်လၢဟံၣ်လၢဃီမုၢ်မုၢ်နီၢ်နီၢ် ဘျီတထံၣ်န့ၣ်ဒုး ဟးက့ၤဘျီပှၤမၤအီၣ်က့ၤဝဲဒၣ် ပှၤလဲၤလၢန့ၣ်အီၤဒီး နၢ်ဟူလၢဘီၣ်သိၣ်ဟဲလီၤအီၣ်ပှၤလၢသဝီပူၤ, ပှၤလဲၤလၢန့ၣ်အီၤဒီး နၢ်ဟူဘီၣ်သိၣ်န့ၣ် ဟးက့ၤလီၤအီၣ်ဒၣ်လၢသဝီပူၤအိၣ်လၢၤဘၣ်. မ့ၢ်တထံၣ်န့ၣ်ဒုး ပှၤဘီၣ်သိၣ်ဒုးတၢ်သံလံ တဲဝဲဒၣ်ပှၤတဂၤန့ၣ် လဲၤခးသံလံ, တဲဝဲဒၣ် စီၤပၤဂၤလဲၤခးအီၤတၢ်သံ, ပှၤ ပှၤဟးတဲ ဟးတဲ စီၤပၤတဂၤလဲၤခးဘီၣ်သိၣ်ဝံၤဘီၣ်သိၣ်နါတဂၤသံလံ, ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ပှၤတဲ မ့ၢ်တဘၣ်ကိၢ်ဒီးတဘၣ်ကိၢ်ဝဲဘၣ်န့ၣ်, နမ့ၢ်တထံၣ်န့ၣ်ဒုး ပှၤပျဲၢ်အိၣ်ဝဲဒၣ်ယံာ်တီၢ်တီၢ်ထီၣ်ဘျီဒုး ပှၤတဲဝဲဒၣ် တဲဝဲဒၣ်လဲၤကးန့ၢ်ကွၢ်သးဖိသးမါမၢ် ပျဲၢ်သ့ၣ်ဘီၣ်သ့ၣ် ဒီးကဘၣ်လဲၤကးဖဲလဲၣ် အဘၣ်လဲၤကးလၢန့ၣ်, တထံၣ်န့ၣ်ဒုး ပှၤ လၢတၢ်ဟဲအိၣ်တကိးသးတဂၤန့ၣ်, ယၤဒီးအပျဲၢ်အဘီၣ်လၢကဲသးအိၣ်သးပှၢ်နီၤလဲၤကးဝဲန့ၣ်, တၢ်ဝဲခုဒါဝဲဒိၣ်ထီၣ်န့ၣ် တၢ်လဲၤကးန့ၢ်ဖိမါလံ, ဘျီဒုး ဝဲန့ၢ်ဘၣ်က့ၤဝဲလံ, နတထံၣ်န့ၣ်ဒုး ပှၤတၢ်ကဒိသံဖီမ့ၤ လီၤအံၤဒုး အါ စီၤပၤဒုးကမၤမါလီၤ, ပှၤတဲလၢ တၢ်လၢမ့ၢ်မၤမါဒုး ပသူၣ်ခုပသးခုဝဲယၤ, စီၤလိၣ်စီၤပၤဒုးကမၤမါကနၤလီၤ, ဝဲဒၣ် ပှၤစီၤပၤဖးဒိၣ်အိၣ်တတီၤဖိ စီၤပၤဖးဒိၣ်ဟဲလံ, နတထံၣ် စီၤပၤဖးဒိၣ်ဟဲလၢအိၣ်ဧါ, နပှၤနၢ်ဟူလၢနကမၤဖိနကမၤမါ ပှၤတဲဝဲဒၣ် မ့ၢ်မံၤအမံၤ, နကစၢ်စီၤပၤဖးဒိၣ်တဲဝဲဒၣ် မ့ၢ်မၤဒီး မၤယၤဒီး တတဲအဖိအါက့ၤ, နတထံၣ် ပှၤဝဲ အိၣ်ယံာ်ထီၣ်ထီထီၣ်တၢ်ပိာ်မုၣ်ဂၤဒုး တထံၣ်န့ၣ်ဒုးတၢ်အဲၣ်ဝဲအီၤန့ၣ်, နတထံၣ်န့ၣ် တၢ်အဲၣ်ဝဲစီၤပၤလံ, တထံၣ်န့ၣ်ဝဲအိၣ်လံ, ဟဲက့ၤအိၣ်လၢဃီတၢ်အဲၣ်ပှၤအဲၣ်အီၤမုၢ်မုၢ်နီၢ်နီၢ်, နတထံၣ်န့ၣ်ဘၣ်ကိၢ်ဘၣ်ဂီၤ တအိၣ်နီတမံၤဘၣ်, တထံၣ်န့ၣ်ဒုးဖးပျဲၢ်အိၣ်ဝဲဒၣ်ပှၤဒိသံဖီမံၤ လၢန့ၣ်န့ၣ်ဒုး နဒိထီၣ်ယၤဒိထီၣ် တနီၤနီၤဖီမံဒံး တနီၤနီၤဒိ ဒ်ဝဲသ့ၣ်န့ၣ် ဒိဝဲပြးပြး ပြးပြးလံန့ၣ်ဒုး ဒိ ဒိဝဲဒၣ်ဝံၤလၢာ်လံ, နတထံၣ်န့ၣ်ဒုး ဒၣ်ဝံၤကနၤလီၤ ထံၣ်န့ၣ်ဘၣ်ကိၢ်ဘၣ်ဂီၤလီၤဒိၣ်ဘၣ် ဒိဝဲဝံၤမုၢ်မုၢ်နီၢ်နီၢ်, နတထံၣ်န့ၣ်ဒုး ဒိဝဲဝံၤကကနၤနၤ ဘျီဒုးပှၤတထံၣ်န့ၣ်ဘၣ်လဲၤအီၣ်မူးလီၤ, နတထံၣ်ဒုး ပှၤကိးထီၣ်ဝဲဒၣ်ဒီးအပျဲၢ်ဒီးအဘီၣ်လံ, နတထံၣ်န့ၣ်ဒုး ယံာ်ဘျီဒုး ဝဲလဲၤဖးဝါဝဲန့ၣ် တထံၣ်န့ၣ်လဲၤထၢၣ်ဒၢထၢၣ်မူး ပှၤတထံၣ်န့ၣ်ဒုး ပှၤအိၣ်လၢ ကျဲခိၣ်ကျဲဃၢၤရၢၢ်ဒီး ပှၤလဲၤဝဲယလဲၤလဲၤလဲၤတုၤဝဲဒၣ်လၢ တၢ်ပိာ်မုၣ်ဟံၣ်လံ, တထံၣ်န့ၣ်ဒုး ပှၤအီသံးဒိဖဲ မုၢ်မုၢ်နီၢ်နီၢ် နတထံၣ်ဒုး ပှၤမၤတၢ်မုၢ်မုၢ်နီၢ်နီၢ် ပှၤအီသံးပှၤဒိဖဲလဲၤသံနၤလဲၤ ဘၣ်ကိၢ်ဘၣ်ဂီၤလီၤဒိၣ်ဘၣ်, ဒီးဒုးဝဲအိၣ် အိၣ်အိၣ်ဝဲဒၣ်ဝံၤလံ, နတထံၣ်န့ၣ်ဒုး တၢ်အီသံးဒိဖဲအီသံးဘျီဒုး ပှၤ ဝံၤလၢာ်လံ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ်ဒုး အီၣ်ပှဲၤဘျီဒုးဝံၤ အီၣ်မူးနွံနံၤနွံနၤ တသီဝံၤတသီ, သီဝံၤတသီနၤ, ယံာ်ဘျီဒုး အမိၢ်အပၢ်သ့ၣ်မတၤဒုး အီၣ်မူးအီၣ်ပှဲၤဝံၤဘျီဒုး ဟးက့ၤဝဲလၢဟံၣ်န့ၣ်, နတထံၣ်န့ၣ်ဒုး ဟးက့ၤတုၤလၢဟံၣ်လံ, ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ဟးက့ၤတုၤလၢဟံၣ်ဒီးအိၣ်ဝဲဒၣ်န့ၣ် တထံၣ်န့ၣ်ဒုး အိၣ်ဝဲဒၣ်မုၢ်မုၢ်နီၢ်နီၢ်လီၤ, တထံၣ်န့ၣ်ဒုး ဟးက့ၤတုၤကဒါက့ၤလၢဟံၣ်ဘျီဒုး ပှၤပှၤဒိသံပာ်ဖီမ့ၤမံဘျီဒုး ပှၤဝဲအီၣ်ကဒါက့ၤလၢဟံၣ်လံ, နတထံၣ်န့ၣ်ဒုး အီၣ်ကဒါက့ၤဝဲဝံၤလံ, က့ၤဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ်, နတထံၣ်န့ၣ်ဒုး တဲဝဲဒၣ်သးဆံးတဂ့ၤ, တဲဝဲဒၣ်ဖိသ့ၣ်လံၤသ့ၣ်ဧၢ, သးတၢ်အိၣ်, တဲဝဲဒၣ်ဖိဒီးပျဲၢ်ဘီၣ်မးအါဖိ ပှၤဟဲတီၢ်ယံၤဝဲဟ့ၣ်လီၤပှၤ ပှၤဟဲအိၣ်ဒီး ဒ်ယံာ်ဒီးသဝီဒံးဒိၣ်ထီၣ်လီၤ, အဝဲဒၣ် တၢ်တဂၤန့ၣ်ဒုး သဝီဒိၣ်ထီၣ်ဖးဒိၣ်ဖးထီလံ, ပှၤကနဲသိး ကၠီၤပၤဖးဒိၣ်ဝ့ၢ်လီၤ, နတထံၣ်န့ၣ်ဒုး ပှၤ မ့ၢ်န့ၣ်ဒုး သးအိၣ်တၢ်ဒုးဘူးကနဲသိးကၠီၤပၤဖးဒိၣ်ဝ့ၢ်လံ, နတဲဝဲဒၣ်အၢ ဘၣ်ကိၢ်ဘၣ်ဂီၤ တၢ်နီတမံၤဧါ တဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤ, နတထံၣ်န့ၣ်ဒုး အိၣ်ဝဲ ဒၣ်ယံာ်ထီၣ်ထီထီၣ်လံ နၤထံၣ်န့ၣ်ဒုး ပှၤတဲဝဲဒၣ် ပျဲၢ်ဘီၣ်သ့ၣ်ဧၢ တဲဝဲဒၣ်, ပအိၣ်တၢ်ဒုးဖးယံာ်ဖးထီထီၣ်လံ တဲဝဲဒၣ်အံၤဒုး ပကဘၣ်လဲၤ ပကဘၣ်က့ၤထီၣ်တၢ်လီၢ်တၢ်ကျဲမး အိၣ်လိၣ်လိၣ်ယၤသုဟး ဖုဝါပှၤဟဲက့ၤအိၣ်က့ၤဒီးသးအံၤ ပှၤလဲၤဘီၣ်လဲၤဃု ဃုဃုဃုဟးဃုဝဲဒၣ်ဒုး တဲဝဲဒၣ်အိၣ်မး ထံၣ်န့ၣ်ဒုး ပှၤက့ၤဃီၤအိၣ်ဝဲဒၣ်ဟံၣ်ဃီ ပှၤက့ၤအိၣ်ဖဲန့ၣ် အဝဲဟ့ၣ်လီၤဝဲဒီးကျိၣ်ဒီးစ့န့ၣ် ပှၤသူၣ်ခုသးခု နၤထံၣ်န့ၣ်ဒုး ဟ့ၣ်လီၤဝဲဒၣ်တနံၣ် တနံၣ်န့ၣ်ဒုး ဟ့ၣ်လီၤဝဲဒၣ်ပျဲၢ်ဘီၣ်န့ၣ် ဟ့ၣ်လီၤဝဲကကနၤနၤ တနံၣ်န့ၣ် ဟ့ၣ်လီၤဝဲပှဲၤန့ၣ် တနံၣ်ပှဲၤန့ၣ်နၤ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် မ့ၢ်တထံၣ်န့ၣ်ဒုးဝဲအိၣ်လီၤနၤထံၣ်ဒုး ပှၤဟ့ၣ်လီၤဝဲဒၣ်ပှဲၤန့ၣ်ဝံၤ ပှၤတဲဝဲဒၣ်သးကၢ်စီၤပၤလၢန့ၣ်တဂၤဒီး ကမၤဘူၣ်ဝါဃိၣ်ဒီးကတ့ထီၣ်ဃိၣ် ယတ့ထီၣ်ဃိၣ်ဝံၤလံ သးဝဲဒၣ်ဝဲန့ၣ် ထံၣ်န့ၣ်ဒုး ပှၤဝဲလၢအမံၤပှၢ်ခံနဲဝဲဒုး ဘၣ်ဟးအိၣ်ကိးဖိစီၤပၤယဲၢ် ဘၣ်တပျၢ်ခံပျၢ်ဘျီဒုး မံၤပှၢ်ဟဲလီၤနၤထံၣ်န့ၣ် မံၤပှၢ်ဟဲလၢဒိၣ်လံ ပှၤ ဝဲဒၣ် ဘု သးဒိၣ်တဂၤဒုးဒီး ဘၣ်ကိၢ်ဘၣ်ဂီၤလီၤဝဲလီၤဧါ ဒိၣ်တဲဝဲဒၣ်သးအိၣ် ကသးဖိကဲထီၣ်စီၤပၤအံၤ ပှၤတဲသကိးဒၣ်တဖျၢၣ်မုၢ် ဖျၢၣ်မုၢ်နၤတထံၣ်န့ၣ် ဘၣ်ဒီးညါကဘီတက့ၢ်လီၤ တဲသကိးဒၣ်တဖျၢၣ်မုၢ် ဖျၢၣ်မုၢ်တၢ်လံ နၤထံၣ်ဘၣ်ကိၢ်ဘၣ်ဂီၤ တၢ်အိၣ်နီတမံၤဘၣ် တထံၣ်န့ၣ်ဒုး အဝဲအိၣ်ဝဲဒၣ်လီၤတထံၣ်န့ၣ်ဒုး အိၣ်ဝဲဒၣ်မူမူနီၢ်နီၢ် နၤတထံၣ်န့ၣ်ဒုး ပှၤတဲဝဲဒၣ် စီၤပၤန့ၣ်ဟဲလီၤလံ နၤဒုးပျဲၢ်လၢပှၤအိၣ်ဘၣ်မၤသကိးတၢ်လၢအံၤ လၢဘၣ်ယ့ၣ် နၤအံၤဒုးတနံၣ်ညါကဲဒုး စီၤပၤန့ၣ်တဲလီၤလံ အံၤဒုးဖိသ့ၣ်လံၤသ့ၣ်ဧၢ တနံၣ်ညါကဲဒုးစီၤပၤစီၤပၤ ဖိသ့ၣ်လံၤသ့ၣ်ဧၢ တဲဝဲဒၣ်အံၤဒုး ပကဘၣ်အိၣ်ဃူအိၣ်ဖိးကၠိလၢမူမူနီၢ်နီၢ် နၤတဲဝဲဒၣ် ဘၣ်သးဆံးအလီၢ်တအိၣ်ဘၣ် ယၤဒီးအပျဲၢ်အဘီၣ်တဲလၢအံၤလၢဘၣ် ဝံၤလၢာ်လံ ထံၣ်န့ၣ်ဒုးပှၤ ထံၣ်န့ၣ်ဒုးဒ်သိးလၢ မ့ၢ်တထံၣ်န့ၣ်ဒုး ဒ်သိးလၢ ကၠီဒ့တနၢ်န့ၣ်ဒုး ပှၤကိးဖိဝဲတၢ်ဖိလံက့ၤ နၤတဒူၣ်ဝံၤတဒူၣ်အံၤဒုး မ့ၢ်ဘၣ်မၤမတၤဒ်လဲၣ် ကၠီလိၣ်စီၤပၤမ့ၢ်ဟဲကွၢ်ပှၤဒုးကဲကိးဒုး စီၤပၤဖးဒိၣ်မ့ၢ်ဟဲကွၢ်ပှၤဒုး ခဲပကဘၣ်လဲၤတဲဝဲဒၣ်အံၤဒုး ပှၤထံၣ်ဒုးကိးထီၣ်ဝဲဒၣ်ပျဲၢ်ခီၣ်ထံး လၢမူကံမါယၢ်န့ၣ် နၤမ့ၢ်တထံၣ်န့ၣ်ဒုး မၤကိးဖိထီၣ်ဝဲပျဲၢ်ခီၣ်ထံးဝံၤလၢာ်လံ ထံၣ်န့ၣ်ဒုးအိၣ်ဝဲဒၣ်အိၣ်ကိးစီၤပၤဖးဒိၣ် ပှၤတနံၤတသီစီၤပၤဖးဒိၣ်ပျဲၢ်ဟဲ လဲၤဝဲဒၣ်လၢန့ၣ်တလိၣ်ဝံၤတလိၣ် လၢန့ၣ်တလိၣ်ဝံၤတလိၣ်နၤ တဲဝဲဒၣ် တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဝဲအိၣ်လီၤနၤ ထံၣ်န့ၣ်ဒုး အိၣ်ဝဲတနၤနၤ ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် တထံၣ်န့ၣ်ဒုး ပှၤဝဲတပျုၤမး တပျုၤမး ပှၤအိၣ်တသီခံသီဒုး ကဲ တထံၣ်ဒုး စီၤပၤဖးဒိၣ်တဲလဲၤကွၢ်န့ၢ်ယၤပှၤကညီလၢ အိၣ်ယတၢ်လီၢ် အိၣ်ယတၢ်ကျဲ အိၣ်ကယဲၢ်မ့ၢ်အိၣ်ပၢ်တဒူၣ်ဝံၤတဒူၣ် လဲၤကွၢ်န့ၢ်သးတထံၣ် နၤထံၣ်န့ၣ်ဒုး ပှၤပျဲၢ်ဘီၣ်ဟဲလံ ပျဲၢ်ဘီၣ်လဲၤဝဲလၢန့ၣ်တနီၤ ဟဲလၢတနီၤ ဟဲလၢန့ၣ်တနီၤလီၤဒုး ပှၤတထံၣ်န့ၣ်ဒုး တၢ်လဲၤဃီၤလံ နၤထံၣ်န့ၣ်ဒုး လဲၤဃီၤလၢအအိၣ်လံ ထံၣ်န့ၣ်တဲဝဲဒၣ် ယံာ်ဘျီဒုး တထံၣ်န့ၣ်ဒုး ပှၤ သုဝဲလဲၤဃီၤလံ လဲၤဃီၤပှဲၤလၢစီၤပၤဖးဒိၣ်န့ၣ် ကဲစီၤပၤဖးဒိၣ်တဲဒုး ခဲဂီၤတနံၤ ခဲတဂီၤနံၤဒုး အံၤဒုးသးကမၤဘူၣ်တၢ်လီၤ တဲဝဲဒၣ် တဲဒီးပှၤ တထံၣ်တကမၤ တၢ်ဝဲတဲအီၤထဲဘူၣ်နီတဂၤဒီး ဝဲမ့ၢ်ဒုးပှၤဒီးပှၤဒုးပှၤန့ၣ် ဖိလံၤတဲအီၤတဘူၣ်ဘၣ် စီၤပၤဒၣ်ဝဲ စီၤပၤတဂၤဒီး ဆံးနီၣ်မ့ၢ်အီၤကဲ ဆံး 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 တုၤဝဲလၢအိၣ်က့ၤလၢသူၣ်က့သးပှၢ်န့ၣ် ဝဲဒုးကဲထီၣ်စီၤပၤဖးဒိၣ်တဂၤ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ထံၣ်န့ၣ်ဒုးဝဲအိၣ်လံ ထံၣ်န့ၣ်ဒုးမၤဘူၣ်မၤဘါလံ စီၤပၤဖးဒိၣ်မၢသုမၤဘူၣ်တၢ်လံ နမ့ၢ်ထံၣ်န့ၣ်ဒုး ပှၤ ယဲၢ်မ့ၢ်စီၤပၤဖိလံၤဖိ အမါစီၤပၤကစူၤ စီၤပၤကစၢ်န့ၣ်ဒုး ပှၤ မၤဘူၣ်တၢ်တပှၢ် နထံၣ်န့ၣ်ဒုး နတထံၣ်န့ၣ်ဒုး မၤဘူၣ်မၤဘါဝဲတၢ်မူမူနီၢ်နီၢ် ပျုၤမၤဝဲလဲၤလိာ်ဒီး နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤနီတမံၤလၢၤဘၣ်. နထံၣ်န့ၣ်ဒုး ပှၤစီၤပၤပာ်ဒိၣ်မၤဘူၣ် ကိးအီၣ်မ့ၤကိးအီၣ်ထံ မူမူနီၢ်နီၢ်, နထံၣ်န့ၣ်ဒုး ပှၤစီၤပၤပာ်ဒိၣ် တဲလံအံၤဒုး မၤတဘၣ်ဘၣ် အံၤဒုး သုမၤဘူၣ်မၤဘါစၢၤသးတၢ်မ့ၢ်ဝံၤ ဘီမးက့ၤ, ဝံၤဘျီန့ၣ်ယါ အိၣ်ဖှိၣ်အိၣ်ရိဝဲဒီး သုမ့ၢ်က့ၤဒီးက့ၤဧၢ. စီၤပၤပာ်ဒိၣ် မၤဘူၣ်ဝံၤနွံနံၤနွံနၤလံ. ပှၤစီၤပၤပာ်ဒိၣ်မၤဘူၣ်နွံနံၤနွံနၤပှဲၤထီၣ်လံ. နွံနံၤနွံနၤပှဲၤထီၣ်လီၤဒုး တဲဝဲဒၣ်သးဆံးတဂ့ၤ, တဲဝဲဒၣ်ဖိသ့ၣ်လံၤသ့ၣ်ဧၢ, အအံၤဒုး သးမၤဘူၣ်ဒၣ်နွံနံၤနွံနၤပှဲၤထီၣ်ဘျီဒုး ပှၤ သုတဘၣ်ကိၢ်ဘၣ်ဂီၤလၢၤဘၣ်, တဲဝဲဒၣ်အံၤဒုး, ယၤဒီး ထံၣ်န့ၣ်ဒုး ဝဲတဘၣ်ကိၢ်ဘၣ်ဂီၤလၢၤဘၣ်, စီၤပၤပာ်ဒိၣ်န့ၣ်မၤဘူၣ်တၢ်နွံနံၤနွံနၤပျဲၢ်ဘီၣ်မၤစၢၤ လၢအဂုၤအဂၤဒီး ကၠီလိာ်ကၠီပာ်ဒီးဟဲဒီးပှၤ, ထံၣ်န့ၣ်ဒုးနွံနံၤနွံနၤဒုး မၤဘူၣ်ဝဲဒၣ်တမူတကိး ပှၤကွံမ့ၤ ပှၤကွံထံ ပှၤကွံတၢ်အီၣ် ပှၤကွံတၢ်ခဲလၢာ်ကျါန့ၣ် မၤဘူၣ်ဝဲခဲလၢာ်, ဘၣ်သးဆံးလီၤအိၣ်ဘၣ် တဲဝဲဒၣ်အံၤဒုး, တၢ်ပှၤတဲသးဆံးလီၤအိၣ်ဘၣ်, တထံၣ်န့ၣ်ဒုး တပျုၤမၤဘူၣ်ဝဲဒၣ် ပၢ တဲဝဲဒၣ်အံၤဒုး ဝံၤလၢာ်လံ, ဝံၤထီၣ်လီၤ, ပာ်တၢ်ဟးဒုး မၤဘူၣ်ဝဲဒၣ်တၢ်ဝံၤလံ, နထံၣ်န့ၣ်မၤဘူၣ်ဝဲဒၣ်ဝံၤလီၤဒုး ပှၤ ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, နထံၣ်န့ၣ် အဝဲကဲထီၣ်စီၤပၤ ပှၤအိၣ်တတီဖိဒီး ပၢ ပှၤတဲအီၤ ကၢ်စီၤပၤဧၢ, ပှၤတဲအီၤ လဲၤကွၢ်ကွၢ်လၢ တၢ်ဖိတၢ်လံၤဒုးအိၣ်ဒီးနအါ တသ့လၢၤဘၣ် တဲဝဲဒၣ်အံၤဒုး, သးပာ်ကဲန့ၢ်သးတၢ်လီၢ်ဒီးတသ့လၢၤဘၣ်အံၤဒုး, မ့ၢ်ဘၣ်မၤက့ၤကၢ်လဲၣ် မးသးတယာ်တဘၣ်လၢၤဘၣ် တဲဝဲဒၣ်အံၤဒုး, မ့ၢ်တထံၣ်န့ၣ်ဒုး ဝဲမၤတဘၣ်ဘၣ်, တထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး, မ့ၢ်ဝဲကကနးနးလံ, တထံၣ်န့ၣ်ဒုး မၤဘူၣ်မၤဘါဝံၤ ပှၤစီၤပၤဖးဒိၣ်ဟီလီၤန့ၢ်ဝဲဒၣ်, တဲပျးဝဲဒၣ်ဝံၤလၢာ်လံ, ဘျီဒီးသီခါဘျီဒုး ပှၤတထံၣ်န့ၣ်ဒုး လၢဟံၣ်လၢသုဃီဒုး သီခါအိၣ် နထံၣ်န့ၣ်ဒုး ပှၤ တထံၣ်န့ၣ်ဒုး သီခါအိၣ်မုၢ်နီၢ်လီၤ တဲဝဲဒၣ်, အိၣ်မုၢ်နီၢ် နဲဒၣ်နတဝီမး အိၣ်ကနးလီၤ နဘၣ်ကိၢ်ဘၣ်ဂီၤ တၢ်လီၢ်တအိၣ်ဘၣ် တဲဝဲဒၣ်အံၤဒုး, မ့ၢ်တထံၣ်န့ၣ်ဒုး ဝဲအိၣ်လီၤ နထံၣ်န့ၣ်ဒုး အိၣ်ဝဲလၢဟံၣ် အိၣ်ဝဲလၢအဃီမုၢ်မုၢ်နီၢ်နီၢ်လံ, တထံၣ်န့ၣ်ဒုး ပှၤတဲဝဲဒၣ်, ဟးက့ၤတဂၤလၢဟံၣ် ဟးက့ၤတဂၤလၢဃီနၤအံၤဒုး, တနံၣ်တဘျီ, တဲဝဲဒၣ်တနံၣ်တဘျီန့ၣ် ပကဘၣ်မၤဘူၣ်မၤဘါဒၣ်န့ၣ် သုနီၣ်ဘၣ်အီၤ သုထၢဘၣ်အီၤ တဲဝဲဒၣ်ဖိသ့ၣ်လံၤသ့ၣ်ဧၢ, ပှၤတထံၣ်န့ၣ်ဒုး ဟးက့ၤလၢဟံၣ် ဟးက့ၤလၢဃီ ပှၤတထံၣ်န့ၣ်ဒုး တ့ထီၣ်ဝဲဒၣ်တၢ်မုၢ်မုၢ်နီၢ်နီၢ်, နတထံၣ်န့ၣ်ဒုး တ့ထီၣ်ဝဲကကနးနး မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တ့ထီၣ်ဝဲမုၢ်မုၢ်နီၢ်နီၢ်လံ, ထံၣ်န့ၣ်ဒုး သးဆံးမုၢ်မုၢ်နီၢ်နီၢ်လီၤ, တ့ထီၣ်ဝဲကက တ့ထီၣ်ဝဲနးနးမုၢ်မုၢ်နီၢ်နီၢ်လံ, နတထံၣ်န့ၣ်ဒုး ပှၤတ့ပာ်ဝဲတဂၤဝံၤတဂၤ, တဂၤဝံၤတဂၤ ပမ့ၢ်မၤဘူၣ်ဒုး ဖဲခဲမၤဘူၣ်ဖဲအံၤလီၤ တဲဝဲဒၣ်, တထံၣ်န့ၣ်ဒုး အဝဲအိၣ် နထံၣ်န့ၣ်ဒုး အိၣ်ဝဲဝံၤဒုး ဘၣ်ကိၢ်ဘၣ်ဂီၤလီၤအိၣ်လၢက့ တထံၣ်ဃီဒုး သးဆံးတၢ်လီၢ်တအိၣ်ဘၣ်, ဝံၤဘျီဒုးဝဲအိၣ်ဝဲနထံၣ် ဝဲအိၣ်ဝဲမုၢ်မုၢ်နီၢ်နီၢ်လံ, နထံၣ်ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, ဝဲသးတဆံးလၢၤဘၣ်, တထံၣ်န့ၣ်ဒုး ဝဲအိၣ်ဒီးကကနးနး, တထံၣ်န့ၣ်ဒုး ပာ်ဝဲကဲထီၣ်ကၠီလိာ်စီၤပၤ အပျဲၢ်အဘီၣ်ဒၣ်န့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ်ဒုး တဲဝဲဒၣ်ဖိသ့ၣ်လံၤသ့ၣ်ဧၢ အံၤဒုး သးဝဲဒၣ်သးအိၣ်ဖဲအံၤဒုး သးဒိၣ်ကတၢၢ်လီၤ, အိၣ်က့ၤဒီးလၢန့ၣ်တဂၤဒီး သးဝဲသးအိၣ်ဖဲသးဒိၣ်ကတၢၢ်လီၤ နထံၣ်န့ၣ်ဒုး အပှၤ တဲဝဲဒၣ်ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တဲဝဲဒၣ်အါ ဘၣ်ကိၢ်ဘၣ်ဂီၤတၢ်သ့ဧါ, တထံၣ်ဒုး ပှၤဒ်သိးစီၤပၤဒုးမါအိၣ်လံ, တထံၣ်န့ၣ်ဒုး ပှၤက့ၤန့ၣ်ဒုး တံၤန့ၣ်အဖီၣ်ကကနးနးဝံၤ လၢ လံနၤ တထံၣ်ဘၣ်ကိၢ်ဘၣ်ဂီၤဘၣ် ဖိမါအိၣ်မူမူ နီၢ်နီၢ် ဟဲလီၤဝဲတဘျီ ဘျီဘျီယါန့ၣ်နၤ အိၣ်ဝဲလၢဟံၣ်ဖီခိၣ်န့ၣ် ပှၤလဲၤဝဲလၢစီၤပၤကူစီၤပၤဝ့ၢ်ဝံၤ ဟးက့ၤဝဲကးကးနးနး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် ဒ်န့ၣ် ပှၤဟးက့ၤအိၣ်ဝဲလၢဟံၣ်အဃီ တ့ဂ့ၤထီၣ်ဝဲဒၣ် တ့ဂ့ၤထီၣ်ဝဲ ပျၢ်ပှၤမ့ၢ်ဟဲတဂၤဂၤန့ၣ် အိၣ်ဒီးအီၤန့ၣ်မး ဝဲအဲၣ်ဝဲဒိၣ်ဂ့ၤမး နၤတထံၣ်န့ၣ်ဒုး ပှၤဟဲဝဲဒၣ်တဒူၣ်က့ၤ နၤတဲပျးဒၣ်န့ၣ် အိၣ်လူၤ ဖးယံၤ တၢ်လီၢ်လိၣ်န့ၣ် ဟဲပှၤတဲစီၤပၤဒုး လၢန့ၣ်ပၢ်ဒုးတမုာ်ဘၣ် အမုာ်ကတၢၢ် ပှၤတၢ်ဟဲတုၤညီတုၤဒူၣ် 10 က့ၤ နၤတဲဝဲဒၣ်ဟဲတုၤလၢ တုၤဒူၣ် 10 တၢ်ဝံထီၣ်ဝဲဒီး ပှၤဟဲလၢန့ၣ်ဒုး တၢ်ဟဲအိၣ်ဒီးကးကးနးနးလံ ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် ဒ်န့ၣ်ဒုး တၢ်အိၣ်ဖဲန့ၣ် ပှၤဟံၣ်ဒုးဒီဒိၣ်ထီၣ်လံ သးစံးလီၢ်တအိၣ်လၢၤဘၣ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလီၢ်အိၣ်လၢၤဘၣ် တဲဝဲဒၣ်ဟံၣ်ဒုးဒိၣ်ထီၣ်လံ သ့ၣ်ညါဒုး ယံာ်လီၤဒုးစီၤပၤန့ၣ် တဲလီၤပျးဝဲပျဲတၢ်န့ၣ်တနွံတဘျီ တနွံတဘျီနၤ ပှၤ အဝဲအိၣ်တၢ်န့ၣ်ဒုး ပှၤဝဲန့ၣ်ဒုး ကဲထီၣ်စီၤပၤနာ်က့ ပှၤသးတလၢမူဆိဘၣ်နၤ အ့ တၢ်ဒုး တဲဝဲမံၤပှၢ်ခံနဲန့ၣ် တဲဝဲဒၣ်အံၤဒုး ပှၤသးဘၣ်လဲၤဃုခးအီၣ်တၢ်ဒီး သးပျဲၢ်သးဘီၣ်ဒိၣ်လီၤ. နၤတထံၣ်န့ၣ်ဒုးစီၤပၤန့ၣ် အါ ပတဲအီၤ နကဲထီၣ်လၢစီၤလိၣ် နကဲထီၣ်လၢစီၤပၤလံ ကဃုခးအီၣ်တၢ်ဒီး နပျဲၢ်နဘီၣ်ဒ်မ့ၢ်ကလဲၤမၤလဲၣ် နပျဲၢ်လဲၤဘီၣ်လဲၣ် အါ သးကဘၣ်လဲၤယ့ၤနၤတထံၣ်န့ၣ် သးလဲၤဃုခးအီၣ်တၢ်တဘျုးဘျီလဲၣ် တဲဝဲဒၣ်အမံၤပှၢ် အမံၤပှၢ်ဟဲဟးလၢ တၢ်လဲၤဃုခးအီၣ်တၢ်တဘျုးဘျီလံ တဲဝဲဒၣ် ပှၤမ့ၢ်လဲၤတလဲၤ ပှၤမုၢ်ဆ့ၣ်ထီၣ်တနံၤလီၤဒုး လဲၤလီၤကွၢ်ပှၤဒုး ကိးထီၣ်ဝဲပျဲၢ်ဘီၣ်မၢပှၤလဲၤကွၢ်ပှၤလၢ ဒူသဝီပူၤန့ၣ် အတကိးလၢကၠီဒုန့ၣ်ဒုး ပှၤအိၣ်ဒံးတနီၤန့ၣ် ပှၤ မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတဘၣ်ဧါ တထံၣ်န့ၣ်ဒုး တဲဝဲဒၣ်တမူသ့ၣ်တကိးသ့ၣ်ဧၢ, နတဲဝဲဒၣ် ပလဲၤဃုဟးအီၣ်ဒီးတၢ်တဘျီယၤ သးဖိအဲၣ်သးမါအဲၣ် သးပၢ်အဲၣ်ဒီး သးမံၤပှၢ်ခံနဲတဘၣ်ကိၢ်ဒီး တဲဝဲဒၣ် သးမံၤပှၢ်ဟဲဟးလၢသးအိၣ်အဲၣ် တဲဝဲဒၣ် လဲၤဃုအီၣ်ဃးနာ်က့ တဘၣ်ကိၢ်ဘၣ်ဂီၤတၢ်နီတမံၤ တဲဝဲဒၣ် ပှၤလဲၤလဲၤနၤ ပှၤကွဲထီၣ်ဝဲဒီးအပျဲၢ်ဒီးအဘီၣ် လွဲအဲၣ်ဒိးလီၤ တထံၣ်န့ၣ်စီၤပၤ တထံၣ်န့ၣ်စီၤပၤတဂၤန့ၣ်လဲၤဒီးလံ နထံၣ်န့ၣ် ပှၤ စီၤပၤတဂၤန့ၣ်လဲၤ ပုၢ်ထီၣ်ဝဲတၢ်ဘိးတၢ်စၢၤဒီးပျဲၢ်ဒီးဘီၣ် ပှၤလဲၤထီၣ်လံ နထံၣ်န့ၣ် လဲၤထီၣ်တုၤဝဲလၢ အတၢ်လီၢ်တလီၢ် နထံၣ်န့ၣ် ထီၣ်တုၤဝဲတၢ်လီၢ်ဘျီဒီးဃုခးအီၣ်ဝဲတၢ်န့ၣ် တၢ်ဖိတၢ်လံၤဒီဒူၣ်ဒီထၢ နဘၣ်ကိၢ်နဘၣ်ဂီၤဧါ တထံၣ်န့ၣ်ဒုး ပှၤ လဲၤထီၣ်အပျဲၢ်အဘီၣ်လူၤခးပှၤ အဝဲအီၤဒီးလူၤခးယဲလီၤ တထံၣ်ဘၣ်ကိၢ်ဘၣ်ဂီၤဘၣ် အဝဲလူၤခးခး အပျဲၢ်အီၤဒီးလူၤခးခးလီၤ လူၤခးဝဲလံ နတထံၣ်ဒုး လဲၤလူၤခးဝဲဒီးပှၤခးဝဲနံၣ်အီၣ်ဂ့ၤမး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ပှၤ တထံၣ်ဒုးဝဲလဲၤခး ခးခးတၢ်န့ၣ်ဒုး န့ၢ်ဒီဒူၣ်န့ၢ်ဒီထၢ နထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး သရၣ်လဲၤလူၤခးတၢ်ဒုး လူၤခးညီပှၢ်တၢၢ် နထံၣ်န့ၣ် ဘၣ်သးဆံး အလီၢ်တအိၣ်ဘၣ် တထံၣ်န့ၣ်ဒုး ပှၤလူၤခးဝဲလၢန့ၣ် လူၤလၢန့ၣ်ဘၣ် တၢ်ဖိတၢ်လံၤဒုး အိၣ်မးဒီဒူၣ်ဒီထၢမးကဲလီၤ တဲဝဲဒၣ်အံၤဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဧါ တဲဝဲဒၣ် မ့ၢ်တထံၣ်န့ၣ် အိၣ်ဝဲဒီဒူၣ်ဒီထၢန့ၣ်ဒုး ပှၤလူၤခးဝဲတပှၢ် နထံၣ်န့ၣ်ဒုး လူၤခးဝဲဒုး တထံၣ်န့ၣ်ဒုး တၢ်ဘၣ် န့ၣ်တဒု တၢ်ဘၣ် ပှၤလူၤခးဝဲတပှၢ် ထံၣ်န့ၣ်ဒုး ခးဝဲလၢ ခးဝဲလၢဘၣ်နၤ ပှၤန့ၣ်ဒီဂီၢ်ဘျီဒုး ပှၤဝဲလဲၤလီၤဒိလၢ ကွၢ်လၢ်ပူၤတလိၣ်န့ၣ် အဝဲလဲၤလီၤလၢကွၢ်လၢ်ပူၤဘျီဒုး ဝဲထံၣ်ညီလၢ ပှၤဒဲတဖျၢၣ်န့ၣ် လဲၤတဂၤ မုၢ်ဘၣ်လီၤတၢ်ဒုး ဝဲထံၣ်ပှၤဒဲတဖျၢၣ်န့ၣ်ဒုး ပဝဲကွၢ်ပှၤဒဲတဖျၢၣ်ဒုး ပှၤအိၣ်တဂၤခံဂၤန့ၣ် အံၤဘျီဝဲလဲၤထီၣ်လၢ ပှၤဒဲတဲဝဲဒၣ် သုအိၣ်သုမၤမ့ၢ်အါ တဲဝဲဒၣ် လၢဒူပူၤသဝီပူၤဒုး ပှၤစံၣ်ပှၤဟးလၢာ်လံ တဲဝဲဒၣ် ဘၣ်လၢတကၠိၣ်တမျး ဟဲလီၤ တဲဝဲဒၣ် တမုၢ်သ့ၣ်တခွါသ့ၣ် ပှၤစံၣ်ပှၤအံၤ မ့ၢ်သးဒူသးသဝီ တကၠိၣ်တမျးဟဲယၤ ဒီးမ့ၢ်နအိၣ်ဒူအိၣ်သဝီဖုလဲၣ် ကးဝဲဒၣ် တဲဝဲဒၣ် တဲဝဲဒၣ်သးအိၣ်ဒူအံၤ တဘူးဒီးသးဟံၣ်ဘၣ် တဲဝဲဒၣ် နအိၣ်တၢ်လီၢ်ဘၣ်ဒုး အိၣ်ဒၣ်လၢအံၤပၢ်ဒီး သးဝဲသးဟံၣ် ဒူတမျးအိၣ်ဝဲလဲၣ် သ့ၣ်ညါလဲၣ် တထံၣ်န့ၣ် ပှၤဝဲတဲသကိးတၢ်ဒီး တဲတဟါညါခဲဟဲမံလၢပအိၣ်ယဲၢ်အါ တလိၣ်ဘၣ် တဲဝဲဒၣ် နသူအိၣ်ဘၣ် တဲဝဲဒၣ် ပကမံဝဲဖဲအံၤဒီး အၢယၤ မ့ၢ်မံဒီးမံဝဲဖဲန့ၣ် သုဝဲက့ၤ က့ၤဝဲလၢအလီၢ်ကျဲန့ၣ် ပှၤတအိၣ်ဒီးတကၠိၣ်တမျးကနၣ်သ့ဘၣ် ပှၤဃုအီၣ် ဃုအီၣ် ဃုအီၣ်ဝဲတၢ်ပှဲၤထီၣ်လံ နမ့ၢ်တထံၣ်န့ၣ် ပှၤတဲဝဲဒၣ်ဒုး ပတၢ်ဘိၣ်တၢ်စၢၤဒုးပှဲၤထီၣ်လံ နထံၣ်ဒုး ဘၣ်သးဆံးလီၢ်တအိၣ်ဘၣ် ဘၣ်သးဆံး တၢ်လီၢ်တအိၣ်ဘၣ် တဲဝဲဒၣ် ဖိသ့ၣ်လံၤသ့ၣ်ဧၢ ဖဲဃုအီၣ်ဃုအီၣ်တၢ်တဘျီညါခဲဒုး တဘၣ်ကိၢ်ဘၣ်ဂီၤလဲၣ် တဲဝဲဒၣ် ပက့ၤအီၣ်က့ၤအီလၢန့ၣ် သးဆံးလီၢ်အိၣ်ဘၣ် တဲဝဲဒၣ် အၢ ယၤဒီး ပှၤအပျဲၢ်အဘီဒုး ပှၤတထံၣ်န့ၣ်ဒုးဝဲဟး ဟးဟးဟးက့ၤတၢ်ဟါန့ၣ်ဒုး တုၤညီလၢပှၢ်ပူၤက့ၤ နထံၣ်တဲဘၣ်ဒၣ် ဟးက့ၤတုၤလၢပှၢ်ပူၤဘျီဒီး ဟးက့ၤတုၤဝဲလၢတၢ်လီၢ်တၢ်ကျဲန့ၣ် ခဲမုၢ်ဆ့ၣ်တပက့ၤလီၤ ပှၤတဲအီၤ အၢ ဘှါက့ၤလီၤထီၣ်လံ နထံၣ်ဟးက့ၤထီၣ်တုၤဘျီဒုး ပှၤဟးက့ၤတုၤဝဲလၢအတၢ်လီၢ်တၢ်ကျဲန့ၣ် နဝဲကွၢ်လၢအဝဲဒၣ် တၢ်ပာ်ဒုးအီၣ်ကဝံၤ နတဲပှၤန့ၣ်တကိး တၢ်ဒုးလဲၣ် ပှၤကွၢ်ပှၤတဲအီၤတကိးမုၢ်ဧဲ အီၤ မ့မ့ၢ်တကိးမုၢ်ဒုး ဘၣ်လဲၤဒ့ချီမုၢ်နထံၣ်န့ၣ် ယံာ်ဘျီဒုး ဝဲအိၣ်ဝဲဖဲန့ၣ်ကၠိဖိဘျီဒုး ပှၤတကိးချံန့ၣ် ဟဲလီၤတဲာ်ညီလၢအထၢၣ်ပူၤန့ၣ်ခံဖျၢၣ် တကိးချံန့ၣ် ပှၤထီၣ်ဘီထီၣ်ဂီၢ်ဂ့ၤဂ့ၤမးန့ၣ်တဲဝဲ ကိးခါန့ၣ်ချံဟဲလီၤတဲာ်ဝဲလၢစီၤပၤထၢၣ်ပူၤ ဟဲလီၤတဲာ်အိၣ်ဝဲကန့ၣ် ထံၣ်န့ၣ်ဒုး ပှၤမုၢ်ဆ့ၣ်ဒီးတနံၤစီၤပၤပုၢ်ထီၣ် အတၢ်ဘိၣ်လံ တထံၣ်န့ၣ်ဒုး စီၤပၤပုၢ်ထီၣ်အတၢ်ဘိၣ်မူမူနီၢ်နီၢ် ဟးက့ၤတုၤလၢဟံၣ်လံ နထံၣ်န့ၣ်ဒုး ဟးက့ၤတုၤဝဲလၢဟံၣ်အဃီဒုး အၢ ပှၤဖိဒံအဖိအမါဒီးအပျဲၢ်ဒီးအဘီၣ်ဖဲန့ၣ်လဲၤဒီဒူၣ်ဒီးပှၤဝဲ ပှၤဝဲဃုကွၢ်ဃုကွၢ်ဒီးသးကအီကွၢ်လၢမိၢ်ပၢဝဲထံၣ်လီၤညီန့ၣ် တကိးချံထူခံဖျၢၣ်န့ၣ် အမုၢ်ဖျၢၣ်အဖါတဖျၢၣ် ပှၤမ့ၢ်တထံၣ်ဒုးဝဲထံၣ်တၢ်တခါအံၤန့ၣ် ပကွၢ်ဒီးတကိးချံ တဲဝဲဒၣ်တၢ်ခဲထီၣ်ဒိၣ်ဝဲ ကနဲပအိၣ်ဒီးပတၢ်ခိၣ်ကုဖျၢၣ်အံၤ ပအီၣ်ဘၣ်ထူဘၣ်စ့ ပှၤဟဲဟ့ၣ်လီၤပှၤကျိၣ်ဟ့ၣ်လီၤပှၤစ့ပဒိးန့ၣ်ဘၣ် အဝဲန့ၣ် တကိးထူတကိးချံချံလံ နထံၣ်န့ၣ်ဒုး စီၤပၤန့ၣ်ဒုး ပှၤန့ၢ်ဝဲဝံၤဘျီဒုး ပှၤတဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ် အိၣ်ခိးတုၤလၢတၢ်စူၤလီၤလဲၤပျးကဖုထီၣ်န့ၢ်သးတၢ်လီၢ်တလိၣ်တဲဝဲဒၣ် ပှၤအၢ သးတၢ်စူၤလီၤဘျီဒုး ပျဲၢ်လဲၤပျးကဖုထီၣ်န့ၢ်ဝဲတလိၣ်ယ့ၣ် နထံၣ်န့ၣ် လဲၤပျးကဖုထီၣ်န့ၢ်ဝဲအီၤကၠၢ်ကၠၢ်နးနး ဘၣ်ကိၢ်ဘၣ်ဂီၤဘၣ်ထံၣ်န့ၣ်ဒုး လဲၤပျးကဖုထီၣ်ဝဲမူမူနီၢ်နီၢ်လီၤ ပှၤလဲၤပျးန့ၢ်အီၤ ကၠၢ်ကၠၢ်နးနးဘၣ် အဝဲလဲၤသူၣ်လီၤဝဲဒၣ်တကိးထူတကိးစ့ဖျၢၣ်န့ၣ် အချံန့ၣ်တကိးထူပှၤ တနံၤမုၢ်ဒီး အတၢ်ဟဲထီၣ်အါထီၣ် ခံနံၤနံၤဒီးဟဲထီၣ်အါထီၣ်နၤတအၢ ပှၤတဲအီၤဒီး ကၢ်စီၤပၤဧၢ နလဲၤမၤသူၣ်လီၤအါ တဲဝဲဒၣ်သးသူၣ်လီၤန့ၣ် သးဖိသးလံၤဂီၢ်သးကစၢ်ဂီၢ် အပျဲၢ်အဘီၣ်ဟဲလူ ထံနၤလူ ယၤလူနၤ မ့ၢ်ထံၣ်ဘၣ်ကိၢ်ဘၣ်ဂီၤတၢ်နီတမံၤဧါ နၤလူထီၣ်လၢ ယၤလူထီၣ်လၢပၢ လူတၢ်န့ၣ်ဒုး ဒီးဒုးကဲထီၣ်လံ ထံၣ်န့ၣ် တၢ်ဟဲကၠီပ့ၤထီၣ်ဖးထီၣ် ထီၣ်ချ့မး ဒီးတနၤန့ၣ် ထီၣ်ဖးထီ နၤထူချံကိးချံ တနွံခံနွံနွံတလါန့ၣ်ဒုး ပှၤ န့ၣ်ဒုးသၣ်လီၤကစဲးလံ ဖိသ့ၣ်လံၤသ့ၣ်ဧၢ သုဘၣ်တ့ဒိၣ်ထီၣ်န့ၢ်ဒီးအစ့အသု တဲဝဲဒၣ် ဒီးတ့ဒိၣ်ထီၣ်တၢ်တ့ ယံာ်ဒုးသူၣ်တၢ် တဲဝဲဒၣ်တၢ်လီၢ်တလိၣ်ဒုးသုအိၣ်သ့လၢၤဘၣ် ဘၣ်ပျဲန့ၢ်က့ၤထူလီၢ်ကဲလီၤ ပှၤတဲအီၤပှၤပျဲသ့ဒီး ပှၤ တထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်လီၢ်အိၣ်လၢ တထံၣ်န့ၣ် ဝဲအိၣ်ဝဲဖဲန့ၣ်တန့ၣ် သူၣ်လီၤဝဲအထူအက့သၣ်ထီၣ်လံဘျီဒုး ပှၤ တၢ်သးပှၢ်လံဘျီဒုး ဘ့ပာ်ထီၣ်လၢ အဖီပူၤန့ၣ်နၤ ဘ့ပာ်ထီၣ် ဘ့ပာ်ထီၣ် ဘ့ပာ်ထီၣ်ဝဲဝံၤလံ ဘျီဒီး ပဝဲလံ တၢ်မုၢ်ဂ့ၤမး နၤသူက့ၤန့ၣ် ပှၤဝဲအိၣ်ဝဲဖဲတၢ်လိၣ် တထံၣ်ဒုးတဲဝဲဒၣ်ဖိသ့ၣ်လံၤသ့ၣ်ဧၢ ဘၣ်ဒီးပအီၣ်ကသ့ နၤတထံၣ်န့ၣ်တဲဝဲဒၣ် ယၤဒီး တထံၣ်န့ၣ် ပှၤ အီၣ်ဝဲဒၣ်သ့လံ အခါဘၣ်လၢ တၢ်ကၠီၤဝဲဒုးဘၣ်ဘျီန့ၣ် နၤ ဘၣ်ကိၢ်ဘၣ်ဂီၤဘၣ် ခါဘၣ်လီၤန့ၣ် တနံၣ်တဘျီ ဝဲဒၣ်ဒ်ဒ်လဲၣ်ထီၣ် ပျဲၢ်ဘီၣ်တ့မၤတၢ်န့ၣ် တဲဝဲဒၣ်ဖးလဲၢ်ဖးထီ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် အဝဲအိၣ်ဝဲဒၣ်လံ နၤတထံၣ်န့ၣ် အိၣ်ဝဲမူးမူးနီၢ်နီၢ် နၤတထံၣ်န့ၣ် ဝဲသူၣ်ဝဲဒီးအထူဒီးအစ့ဒီးအဖိအလံၤ ဟဲမၤစၢၤကိးမုၢ်နံၤ ကိးမုၢ်နံၤဖဲန့ၣ်ဒုး ပအိၣ်ဒၣ်ပဝဲဒုး ပကသ့ဒၣ်ပဝဲလီၤ တဲဝဲဒၣ်ယံၤဘျီဒုး အိၣ်ဃုာ်ဆိးဃုာ်ထီၣ်ဖိနိလံၤကတၢၢ် အဝဲဖဲတၢ်တလိၣ်အံၤလီၤ ဂီၤလၢအဂ့ၤဟါလၢ